ဂီၤနံၤဟါနၤလၢအဂ့ၤ တနံၤညါတိၢ်နီၣ်သးဒီးဖုဖုထံၣ်လၢ် Karen Story လၢသီဘျီလံ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်, တနံၤညါအံၤန့ၣ် ဖုဖုထံၣ်လၢ် Karen Story ကတဲနီၣ်သုဘၣ်ဃးလၢတၢ်တဲလၢအဂၤတယုၢ်မးနီၤ, ဘၣ်ဃးလၢတၢ်တဲအိၣ်ဒီးစဲးသ့ၣ်တဖၣ်န့ၣ် ပှၤဆှၢထီၣ်န့ၢ်ယၤတုၤလၢၤဘၣ် ဒီပုၢ်ဒီဝဲၢ်နီၤ, တၢ်တဲအိၣ်ဒီးစဲးသ့ၣ်တဖၣ်န့ၣ် ပှၤဆှၢထီၣ်န့ၢ်ယၤမ့ၢ်တုၤန့ၣ် ကတဲလီၤန့ၢ်သုဘျီဃီလီၤနီၤ. အဃိန့ၣ်ဘၣ်ဃးလၢတၢ်တဲနီၤ တယုၢ်အခိၣ်တီန့ၣ် သဝီဖၠ့ၣ်ဧါနီၤ ဖိၣ်ဃဲဖးတၢ်ဒုၣ်ဒီးအလၢၢ်ပံလၢၢ်ကျၢၤနီၤ, ဘၣ်ဃးလၢလၢၢ်ပံလၢၢ်ကျၢၤအံၤ ဘၣ်ထွဲလိာ်သးဒီးဖိၣ်ဃဲနီၤ ဖးတၢ်ဒုၣ်န့ၣ်လဲၣ်န့ၣ်, ပကတဲဝဲဂ့ၢ်ကျိၤတတီၤဘၣ်တတီၤ တဆီဘၣ်တဆီမးနီၤ. အဃိန့ၣ်ဒီး ဒ်သိးညီနုၢ်အသိးလီၤ ပှၤအသီသီဖိ မ့ၢ်နုာ်လီၤကနၣ်ဝဲနီၤ ဖုဖုထံၣ်လၢ် Karen Story အ YouTube channel တဂၤ လၢ်လၢ်န့ၣ်နီၤ သးပ့ၤနီၣ်ဟ့ၣ်ဂံၢ်ဘါလၢ subscribe တဂ့ၤနီၤ. အဃိန့ၣ် တမံၤတမံၤဂ့ၤ ပတမၤအံၤမၤနီၣ်သးလၢၤဘၣ်နီၤ ကလဲၤကနၣ်ဝဲလၢတၢ်တဲတဘျီဖိ. ပှၤတၢ်တဲဝဲအိၣ်တဘျီနီၤ, ဖါတံၢ်အိၣ်တဂၤနီၤ, ဖါတံၢ်တဂၤဘၣ်တၢ်ကိးမံၤလၢတံညၣ်လူၢ်, တံညၣ်လူၢ်တဝဲ, တံညၣ်လူၢ်န့ၣ်နီၤ အိၣ်ဖဲတဝီပူၤန့ၣ်နီၤ ဝၤပာ်အီၤလၢဖီတၢ်စုလီၢ်ဝံၣ်မးတဝဲ, ကဲဝဲဒၣ် origin န့ၣ်မးနီၤ ဘၣ်ဃးလၢပှၤမၤဘူၣ်မၤပှဲၤမ့ၢ်ဂ့ၤ လါဒိၣ်လါထီနီၤ ဒ်သိးတဝီဘိတဝီယံၤ, အါတက့ၢ်လၢမံၤဒိၣ်နီၤ အမံၤဒိၣ်သၣ်ဒိၣ်ဘၣ်ဃးလၢဖီကသူတဝဲဒၣ် ဖါတံၢ်ညၣ်လူၢ်န့ၣ်, ကဲဒၣ်ကၠီပှၢ်လီၤမးနီၤ ကအိၣ်ဖဲ 40 ဘျဲၣ်ဘျဲၣ်တဝဲ. တၢ်တနံၤန့ၣ်ဒၣ် ဖါတံၢ်ညၣ်လူၢ်န့ၣ်မူပဲနၤ အိၣ်ဝဲလၢတဝီဃၢၤနီၤ ဒီးဒဲဃာ်ပြဲးဘျဲၣ်တဝဲ, နာ်က့န့ၣ် အိၣ်ဒီးတၢ်ဘိၣ်တဘိၣ်နီၤ အဝဲဃ့ကွၢ်တၢ်တန့ၢ်ဘၣ်တဝဲ, သနာ်က့အကစၢ်န့ၣ်နီၤ ပာ်ဝဲဒၣ်လၢအကစၢ်ဒီသဒၢလီၤ ကစၢ်သးဒီးယုၢ်လီၤ. အတၢ်ဘိၣ်တဘိၣ်န့ၣ်နီၤ တဝီသးပှၢ်သံကွၢ်သံဒီးဘၣ်န့ၣ်နၤ တတဲပၠးတဝီသးပှၢ်ဘၣ်တဝဲ. ဘၣ်ဘျီဘျီတဝီသးပှၢ်ဃ့ကွၢ်နံၣ်ဆူၣ်တၢ်နာ်က့န့ၣ်နီၤ, မၤသးပှၤဃ့ကွၢ်နံၣ်ဆူၣ်အါတလၢဒ်န့ၣ်လီၤ အဝဲဆဲးဒူဆဲးဟ့ၣ်အီၣ်သးဒီးက့ၤ, တဝီသးပှၢ်တပျံၤဘၣ်အီၤဒ်န့ၣ်တဝဲ. ပှၤမၤသးခီၣ်ကံၢ်ဒုၣ်ဒုၣ်ယီၢ်ပှဲၤထးဒီးယုၢ်လီၤ. တၢ်တနံၤန့ၣ်နီၤ ဘၣ်ဃးလၢဖါတံၢ်ညၣ်လူၢ်ဧါန့ၣ် မိၢ်တပှၢ်တၢၢ်န့ၣ်နီၤ ခိးတလဲခံတလဲတနီၣ်သူၣ်နီၣ်သးလၢၤဘၣ်, ကသါကြီကြီကြီနၤ. တဘျီန့ၣ်နၤ တဝီသးပှၢ်န့ၣ်နီၤ ဘၣ်ဃးလၢအိၣ်ဝဲတဝီပူၤန့ၣ် ဒ်သိးပကတဲဘၣ်နီၤ ပှၤမၤဘူၣ်မၤပှဲၤဒ်န့ၣ်တဝဲ, ပှၤမၤဘူၣ်မၤပှဲၤလီၤဒီး ဘၣ်ဃးဒ်သိးနီၤ သီဘူၣ်သီခါ ဒ်သိးဖယါတကၣ်ကၠီတကၣ်ဒီး တဲတကိးတၢ်ဒီး တဝီသးပှၢ်န့ၣ်, ဘၣ်ဃးလၢ ပကတဲဘၣ်နီၤ ဘူၣ်ပှဲၤတဘျီညါဒုး ဘၣ်ဃးလၢ ဖါညၣ်လူၢ်တကဘၣ်ပာ်လီၤနီၤ ကဘၣ်လဲၤထီၣ်ကဲ origin လၢဖယါထမ့ယိၤတဝဲ. တၢပီၢ်တၢပီၢ်ဝဲဒ်န့ၣ်လီၤဒီး တဝီသးပှၢ်တဲဝဲကဲ အဝဲဘၣ်ကိၢ်ဘၣ်ဂီၤတဂ့ၤ, ဘၣ်ဃးလၢဒိၣ်ဖုဖါညၣ်လူၢ်ဂၤသးလဲၤကိးန့ၢ်တၢ်တၢ်လီၤ. သနာ်က့ဒီးပှၤတဂၤထံၣ်ယၤတဘၣ်ဘၣ် မ့ၢ်မူၤဒံးဧါဒီးတဲတဘၣ်အီၤနၤ. ပှၢ်မၤသးဖိဒံဖိသၣ်တဂၤခံဂၤဒီးယ့ၢ် ကွၢ်ဃီၤဝဲတဝီသးပှၢ်န့ၣ်နၤ. အပှၤတဝီသးပှၢ်ဧၢ ဖါတံၢ်ညၣ်လူၢ်ဂၤဒုးတဲတဘၣ်လီၤဘၣ်နၤဧၢ, သးကွၢ်ဖဲ ကွၢ်ကၠူတၢ်လၢဟံၣ်ပူၤန့ၣ်နၤ ပှၢ်မၤသးဒ်သိးဝဲမူၤဧါ တဲတဘၣ်ဝဲကသါကြီကြီကြီ, ဘၣ်ဒီးဒုးကမံၤဝဲန့ၣ် သနာ်က့ဘၣ်ဒီးမ့ၢ်မူၤဒုးမူၤဒိၣ်ဧါမူၤဆံးဧါဒုးတဲတဘၣ်ဝဲ, တနီၣ်သူၣ်နီၣ်သးလီၤဘၣ်နၤဧၢ မံကသါကြီကြီဆံးဂၤတဘၣ်ဝဲတဝဲ. အပှၢ်မၤဒီးလံ ပှၤတဂၤန့ၣ်နၤ ယတဲပာ်အီၤဒီးတသီခံသီဒီးကဘၣ်လဲၤထီၣ်ဖီတၢ်လၢဖၠါနၤ, တဲပာ်အီၤဝံၤလံဒီးမူၤဒီးလံပှၤတဂၤအံၤ, အပှၢ်မူၤဒီးလံတဝီသးပှၢ် သနာ်က့မ့ၢ်မံကမၣ်သးအီၤထံၣ်ယၤတဘၣ်ဝဲနၤ, မံတမံကသါသီၣ်ဒိၣ်မးနၤ. တဘျီန့ၣ်တဝီသးပှၢ်န့ၣ် ကနၣ်ထံၣ်ယၤတဖၠါပူၤလီၤ တဲဘၣ်က့ၤဖယါတကၣ်ကၠီတကၣ်န့ၣ်ဒီး, ကဲဘၣ်ကိၢ်ဘၣ်ဂီၤတဂ့ၤဒီး သနာ်က့ဒီးတၢ်ရဲၣ်တၢ်ကျဲၤဒုးပကဘၣ်မၤလီၤ. အဝဲအံၤကလဲၤအိၣ်တကိးဝဲဘၣ်ဃးလၢဒိၣ်ဖုဖါညၣ်လူၢ်တဘျီ ဘၣ်ဒီးပှၤဒုးမံဒုးမံဖးယံာ်လံကနီၤသးလီၤ. တဘျီန့ၣ်နၤ ပှၤဒူဖိတဝီဖိနီၤ ဒီးတဝီသးပှၢ်တီၢ်ပြၢ်လီၤန့ၣ်, တဝီသးပှၢ်န့ၣ်နၤ ထိလီၤကိၣ်န့ၣ် လဲၤဝဲလၢတံၤဖါညၣ်လူၢ်ဟံၣ်န့ၣ်ဝဲ လဲၤဝဲဘူးထီၣ်, ဘူးထီၣ်ဘူးထီၣ်နၤ ကွၢ်ကၠိဃီၤဒၣ်လၢတံၤဖါညၣ်လူၢ်ဟံၣ်န့ၣ်တဝဲ, တံၤဖါညၣ်လူၢ်ဧါလၢကရၤလီၤ ကသါကြီကြီကြီ, တဝီသးပှၢ်လဲၤဝဲဘူးထီၣ်ဘူးလီၤဖဲဟံၣ်ခီၣ်ထံးန့ၣ်, ဒီးဖျီဒိၣ်ဖု ဂဲၤထၢၣ်ဂ့ၤထၢၣ်နၤ လိၣ်တၢ်မၤစၢၤနမံၤတဝဲ, ပှၢ်မၤသးနၢ်ကုဒ့လီၤယ့နၤ, နီၢ်သး ပှၢ်ဒီးလိၣ်မတၤဒုးတၢ်မၤစၢၤလဲၣ် တဝီသးပှၢ်နၤတဂၤအံၤ, အပှၢ်ကလဲၤထီၣ်တကိးနၤတဘျီဖိဝဲ ကတဲဝဲ တၢ်ဂ့ၢ်တၢ်ကျိၤဝဲဘၣ်ဃးလၢလါဒိၣ်လါထီဒီး ပကမၤဘူၣ်မၤဘါဘၣ်ဃးတၢ်ဘူၣ်တၢ်ဘါတပာ်နၢ်ဒိၣ်ဖုတဝဲ, အလါဟဲထီၣ်ထီၣ်ထီၣ်, ပှၢ်တဘျီနၤ သီထီၣ်ဝဲဆ့ကူဆ့ကၤလီၤနၤ ဆ့ၣ်နီၤဝဲမူၤနီၢ်ဒီးယ့ၣ်တဝဲ, တဝီသးပှၢ်လဲၤထီၣ်ဆ့ၣ်နီၤဖဲဟံၣ်ပူၤန့ၣ်ဃဲနၤ, တဝီသးပှၢ်န့ၣ်လူၤကွၢ်တၢ်ဝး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 နၤ, တဘျီန့ၣ် ဖါတံၢ်ညၣ်လူၢ်န့ၣ်နီၤ က့ၤဃီၤဝဲဒၣ်လၢဖၣ်ကပူၤဒ်သိးတၢ်သဲဃၢၤစုလီၢ်တဝဲ, ပျၢ်ဝဲမဲာ်ပျၢ်ဝဲအနါန့ၣ် ပှၢ်မၤသးမူၤဒုးမူၤပျၢ်လံနၤ, မဲာ်သၣ်နကိးဒုးဂီၤကၠီၣ်ဒီးယ့ၣ်လီၤတဝဲ, တဝီသးပှၢ်န့ၣ် ကွၢ်ထီၣ်ဝဲဒၣ်ဖါညၣ်လူၢ်အမဲာ်န့ၣ်နၤ, ဒီးဖျီဒိၣ်ဖုဒၣ်အံၤ မူၤပျၢ်လံဧါဒီး, အပှၢ်ပျၢ်လံဧါတဝီသးပှၢ်နၤ မူၤလၢမုၢ်ဂီၤဂီၤလံ, ကွၢ်ဒီးမုၢ်ဃ့လီၤလံနၤဧၢ ကဘၣ်ပျၢ်ဝဲသု, တပျၢ်အီၤဒုးက့ၤထီၣ်ဝဲလဲၣ်တဝဲ ဘၣ်သ့ၣ်သ့ၣ်ဒီး တဟါညါအံၤဒုး ယဆိကမိၣ်န့ၣ်ဒၣ် အဝဲ နလဲၤထီၣ်တိစၢၤမၤစၢၤဝဲညီလၢဖံယၤထမ့ယိၤနီတဘျီဖိ, ဘၣ်သ့ၣ်ဒီးပှၤဒူဖိတဝီလဲၤထီၣ်ပာ်စၢၤနီၤနီၤလံမ့ၢ်နီၤ, ဘၣ်သ့ၣ်လဲၤထီၣ်ဖီတၢ်ဖဲန့ၣ်, ဘၣ်သ့ၣ်ပှၤဖီတၢ်ဒုး စုလီၢ်ဒုးတဝံၣ်ဒ်သိးနၤဘၣ် ဒိၣ်ဖု, န့ၣ်နဖီတၢ်ဒီးနမံၤဒိၣ်သၣ်ဒိၣ်ဘၣ်ဃးဒီးနစုလီၢ်ဒီးဝံၣ်ဒီးယ့ၤ နာ်က့ဒီးလဲၤထီၣ်ကဲအူတယုၢ်ဖဲန့ၣ်မ့ၢ်နီၤ ကတီၢ်နၤလၢအခိၣ်ဖဲန့ၣ်, နာ်က့ဒီးဘူၣ်ပှဲၤတဘျီညါဒီး ဒူတဝီဃၣ်ဃၢၤဒီးကဟဲထီၣ်ယ့ၤတဲဝဲ, အါလၢတၢ်ကီတၢ်ခဲအိၣ်ဝဲလဲၣ်, တဝီသးပှၢ်နၤတဂၤအံၤ ဘၣ်ဃးဒီးတၢ်ဘူၣ်တၢ်ဘါတဘၣ်ဒုးသးဒုးသးပလဲၤသးသ့ဝဲလဲၣ်, ကဲကဲကဲ မ့မ့ၢ်ဒ်န့ၣ်ဒုး သးဒီး မ့ၢ်လၢဖိမါဒံၣ်ဟံၣ်ဖိဆံးတအိၣ်ဘၣ်နၤဧၢ ကဲကၠီပှၢ်ယသးကဖျီတဝဲ, တဘျီန့ၣ်နၤ ကွံထီၣ်ဝဲဒီးထၢၣ်ဃာ်ယုၢ်လၢ ဆူလီၤဝဲထၢၣ်ဝဲဒီးတၢ်ဘိၣ်တဘိၣ်ဃဲနၤ, တဘျီန့ၣ်တဲဝဲတဝီသးပှၢ်ကဲ တဝီသးပှၢ် အဝဲဒုး သးသ့ၣ်ညါတၢ်လီၤမ့ၢ်နီၤ တမ့ၢ်ဖိဒံဖိသၣ်ဘၣ်, နတဲသးတဖျၢၣ်ခံဖျၢၣ်န့ၣ်နီၤ သးနၢ်ပၢၢ်လီၤ သးကဖျီလီၤတဝဲ, တဘျီန့ၣ်တဝီသးပှၢ်န့ၣ် စံးဘျုးစံးဖှိၣ်အီၤမိၢ်မိၢ်နီၢ်နီၢ်တဝဲ, ဖါတံၢ်ဖါညၣ်လူၢ်န့ၣ်နီၤ လဲၤထီၣ်ဝဲလၢ ထမင်းရုံနီၤ ပှၤဒီၣ်လီၤမ့ၢ်လူၤခံသၣ်မတၤဒုသၣ်ဒုတဲတဘၣ်အီၤတဝဲ, ကျီကျီကျါကျါကျီကျါကျါနီၤ ဖီအီၣ်ဝဲတၢ်ဒိးတၢ်လၣ်ဒ်န့ၣ်လီၤတဝဲ, ဘၣ်ဃးလၢထိညၣ်ဆီညၣ်ဒီးပှၤဒီၣ်တနီၤယ့ၤနီၤ, မၤသံလီၤထီၣ်မၤသံလီၤဆီနၤဧၢ တၢ်အူတကံဒီးဂၤအီၣ်လီၤယ့ၤတဝဲ, ပှၤတဘျီန့ၣ်ဒၣ် ပှၤဃုကိးဝဲဒၣ်ဖါတံၢ်ညၣ်လူၢ်လံ, ဒီးဘျီ ဖါတံၢ်ညၣ်လူၢ် ဖါတံၢ်ညၣ်လူၢ်အိၣ်ဖျီ, ပှၤဖါတံၢ်ညၣ်လူၢ်န့ၣ်မၤလူၤ ပကတဲမးနီၤ ပှၤဖီတၢ်ကျါမၤသး မၤကိၢ်ထီၣ်စုမၤကိၢ်ထီၣ်ခီၣ်ဒ်န့ၣ်တဝဲ, ဒီးဘျီဒၣ်အံၤ ဘိထီၣ်လံဧါ အပှၤဘိထီၣ်လံအဒိၣ်ဖု ကဖီတၢ်ဒီဒီနၤကဘၣ်မၤကိၢ်လီၤအသးဒီးယ့ၤတဝဲ, တဘျီန့ၣ်နၤ မ့ၢ်ဘၣ်တဲလၢအဖုန့ၣ်နီၤ တၢ်ဆၢကတီၢ်ဒုးလဲၤသးဂ့ၤဘၣ်ဘၣ်လီၤ ဖီတ့အီၣ်တၢ်ဒီဒီနၤနီၤ ပှၤမၤသးလၢမုၢ်ဝါနီၤဘၣ်အဝဲန့ၣ် ပကတဲမးနီၤ က့ၤမံဘၣ်က့ၤ ဖါတံၢ်ညၣ်လူၢ်တဝဲ, တၢ်တနံၤနၤ တဝီအဂၤဒီးဟဲထီၣ်က့ၤနီၤ, တဝီလၢအယံၤဒီးဟဲထီၣ်က့ၤတဝဲ, ဟဲဘါသကိးသီခါပှၤမၤဘူၣ်မၤပှဲၤနီၤ တဝီတဖျၢၣ်တဖျၢၣ်ဖံးလိာ်သးဒီး မၤသကိးဖီၣ်သးစုနီၤ တဝီတဖျၢၣ်ဒ်သိးတၢ်ဃူတၢ်ဖိးအိၣ်အဂီၢ်တဝဲ ပှၤမၤသးလၢပှၤမၤဘူၣ်မၤပှဲၤနီၤ ပှၤဘါသီဘူၣ်သီခါမတၤဝံၤဘျီနီၤ တဘျီန့ၣ်နၤ ပှၤတီၢ်ဒီးပှဲၤထိဒီးယ့ၤတဝဲ, ပှၤတီၢ်ဒီးပှဲၤထိနၤ တဘျီန့ၣ်နီၤ ဖိသၣ်ဖိသၣ်လီၤဘၣ်က့ၤသးပှၢ်တဝဲ, သးပှၢ်လီၤနၤ ပှၤတဘျီန့ၣ်နၤ တဝီသးပှၢ်န့ၣ် ကွၢ်ဝဲဒၣ်ဘၣ်ဃးလၢ ဖါတံၢ်ညၣ်လူၢ်န့ၣ် လီၤတူၢ်လီၤဆီတဝဲ, တဘျီန့ၣ် တဝီသးပှၢ်န့ၣ်နၤ ခွဲးတံၢ်ဝဲဒၣ် ပကတဲမးနီၤ သီခါဖးဒိၣ်ဖဲတပၤလီၤယ့ၤတဝဲ အပှၤတမ့ၢ်ဝဲနၤကစၢ်တဝဲ, ဘၣ်ဃးလၢဖါတံၢ်ညၣ်လူၢ်တဂၤကဲဝဲဒၣ်အဝဲ ဖိသၣ်ခွါပှၢ်လီၤမးနီၤ ဖိမၣ်တအိၣ်ဘၣ် ပှၤဒုးအိၣ်ဒီးတၢ်ဂ့ၤတၢ်ဝါနီၤ သးကွၢ်န့ၣ်ဘၣ်လီၤတူၢ်လီၤဆီလီၤယ့ၤ, ဃုန့ၢ်ကွၢ်အဆိနီတဂၤဘၣ်လဲၣ် ဖဲပတဝီပူၤအံၤ, မ့တမ့ၢ်ဒီးတဝီလၢအဂၤနီၤ, သနာ်က့ဒီးကွၢ်ကွၢ်ထံၣ်အပှၤဒုးအဲၣ်ဒိးထံၣ်လၢအထိနီတဘျီနၤ, ပှၤသီခါဖးဒိၣ်နာ်က့သ့ၣ်ဘၣ်နီၤ ကွၢ်ပှဲၤထိမုၢ်နီၤယ့ၤ တဲထီၣ်ဝဲကဲကဲကဲ အသုလဲၤကိးကွၢ်ဝဲဒၣ်တကးဖုပှၢ်ဖါညၣ်လူၢ်တဝဲ, တဘျီန့ၣ် သီခါဖးဒိၣ်မၢပှၤလဲၤကိးဝဲဖါညၣ်လူၢ်ဒီး ဖါညၣ်လူၢ်န့ၣ်ဟဲဒီးယ့ၤလီၤ, ဘါထီၣ်ဝဲသီခါဖးဒိၣ်မတၤဝံၤလီၤဒီး, ဒီးဖျီၣ်ကစၢ်နကိးယၤဘၣ်မ့မ့ၢ်ဧါ လၢမူၤတပျၢ်ဒံးဝဲတဝဲ, အပှၤတမ့ၢ်ဝဲ သနာ်က့န့ၣ်နၤ, အဲၣ်ဒိးထံၣ်လၢနထိနီတဘျီနၤ သးအိၣ်ဝဲဖးအံၤလံအီၣ်ဖၠၣ်ဖဲအံၤ, ထံၣ်နထိနီတဘျီဘၣ်, မၤဘူၣ်မၤပှဲၤဘၣ်ဘျီဘျီဒီး ပှၤထိနီၤ ဘၣ်ဘျီဘျီဒီး ပကတဲမးနီၤ မၤဘူၣ်မၤပှဲၤဒီးပှဲၤဒီးဘူၣ်အါလီၤဒီး အဲၣ်ဒိးထံၣ်ကွၢ်လၢနထိတဘျီဒီးယ့ၤ, သီခါဖးဒိၣ်န့ၣ်တဲထီၣ်ဝဲတဝဲ, ပှၤမၤသးသီခါဖးဒိၣ်တပၤတဲန့ၣ်ယ့ၤနီၤ တဲကဒံတဲကဒါလီၤနၤ, အၢယၤအၢယၤ မ့မ့ၢ်ဒ်ဒီးကစၢ်မ့ၢ်ထံၣ်ဒီး အဝဲ တကးကထိနီတဘျီယၤ သနာ်က့ ပှၤမၤသးမူၤတပျၢ်ဒိၣ်ယံၤဘၣ်နၤ ပှၤဘျ့လီၤဆ့ကၤကချ့အီၣ်မူၤနီၢ်ဒီးယဲၢ်လီၤဝဲ, ပှၤဃုန့ၢ်အဆိဖဲတဂၤနီၤ ပှၤကညီလၢတဝီအဂၤန့ၣ်ဝဲ, ပှၤနီၢ်ဖးဒိၣ်ဖးထီနၤဧၢ, ပှၤတဘျီန့ၣ် ဖါညၣ်လူၢ်န့ၣ် နံၤထီၣ်ကမူၣ်ကမူၣ်ကမူၣ်နီၤ, အပှၤသုဃုန့ၢ်ယၤဆိတဂၤအံၤနၤဧၢ, ဒီးနီၢ်ဒိၣ်ဒီးနီၢ်ထီနၤ ထိဘၣ်ကနၤဒီးတဝဲ ပှၤဒီးဝဲတဲတၢ်န့ၣ် လီၤဂာ်ဝဲပျံၤတၢ်နီၤ သနာ်က့လၢကစၢ်န့ၣ် အမဲာ်သၣ်န့ၣ်နံၤထီၣ်ဝဲကမူၣ်ကမူၣ်ကမူၣ်နီၤ, ဒ်သိးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီတအိၣ်ဘၣ်တဝဲ, တဘျီန့ၣ်နၤ ဖါတံၢ်ညၣ်လူၢ် ဖါတံၢ်ညၣ်လူၢ်နၤ, ဖဲအဒူအတဝီန့ၣ်နီၤ ပှၤကြၤမၤပုၢ်လုၢ်ပၢ်လၢ်နၤဧၢ, ဒီးသံကစၢ်လဲၤထိပှဲၤထိဒုး ပှၤထိထံၣ်ကထံၣ်မူလီၤသုနၤ, ဖါတံၢ်ညၣ်လူၢ်န့ၣ်တချုးထိဒံးဘၣ်န့ၣ်နီၤ မၤထီၣ်တၢ်သံတၢ်ဘၣ်ဒီးယ့ၤတဝဲ မၤထီၣ်တၢ်သံတၢ်ဘၣ်တဖျၢၣ်ဖိနၤ, ဖုလဲၤလီၤလိၤ ဖုလဲၤလီၤနါနၤဧၢ, ဖုလဲၤထီၣ်ခိၣ်သၣ်ခံသၢထံၣ်နၤ, ပှၤတဘျီန့ၣ်ဒီးတပုၢ်တပျၢ်သီၣ်ထီၣ်ဘျီန့ၣ် နၤဖါတံၢ်ညၣ်လူၢ်န့ၣ်အ့လီၤလံနၤ, အ့လီၤဒီးအ့လီၤ အ့လီၤဒီးအ့လီၤနၤ အ့လီၤတဖျၢၣ်ဖိနၤ, ကဲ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  အ့လီၤလဲၤလိၤကဲထီၣ်ဘၣ်နၤ ဖါတံၢ်ညၣ်လူၢ်စးထီၣ်လီၤတဝဲ, ပှၤတဘျီန့ၣ်နၤ ပှဲၤတဲခံဂၤဒီးယ့ၤတဝဲ, လၢတပုၢ်သီၣ်လီၤနၤဧၢ, တၢ်ဂၤန့ၣ် ပှၤမၤသးနီၢ်ဒိၣ်နီၢ်ထီပှၤန့ၣ်, မၤသးတအီၣ်တၢ်မူၤတၢ်ဘှီးဝဲဒ်န့ၣ်နၤ ပှၤမၤသး အမဲာ်သၣ်ဒုးဆးလံကံဒီးယ့ၢ်လီၤတဝဲ ပှၤထိဝဲဖါတံၢ်ညၣ်လူၢ်န့ၣ် သီၣ်မၤပံၤပူၤပာ်န့ၣ်တဝဲ, ထိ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 နၤ ဝံဖါတံၢ်ညၣ်လူၢ်လူၤပဒီစုလူၤပဒီခီနၤဧၢ, မၤထီၣ်သၣ်ခံချုးဘၣ်တဝဲ, ပှၤဝဲန့ၣ်နီၢ်ဒိၣ်နီၢ်ထီဒီးစုသၣ်ခိၣ်ဒိၣ်ယၤန့ၣ် ထိဝဲဖါတံၢ်ညၣ်လူၢ်န့ၣ် သီၣ်မၤပံၤပူၤပာ်န့ၣ်တဝဲ, အံၤဟ့နၤ ဖါတံၢ်ညၣ်လူၢ်န့ၣ်နၤဧၢ ဆိကမိၣ်အ့ၣ်ဒီးပှၤတဂၤဒီးယလီၤကလီ ထိတၢ်ဒီးဟူးထီၣ်တချုးလဲၣ်နၤ, နၢ်ဟူထီၣ်လၢတဝီသးပှၢ်ကလုၢ် ဒီးဖျီ ဒီပုၢ်ဝဲၢ်ညါလူ ပှၤထိနၤလဲၤလိာ်ဒီး နတၢ်ထိနၤဒီးပဒီလဲၤလိာ်နၤ, ဒီးကၢ်လီၤတၢ်အံၤ ပှၤထိနၤဒီးနတၢ်အံၤကၢ်လီၤဃီလဲၣ်နၤ. ပှၤတုၤလၢနၢ်ဟူထီၣ်ဝဲတဝီသးပှၢ်ကလုၢ်ဒ်န့ၣ်လီၤန့ၣ် နကိးလီၤထီၣ်လံနၤဧၢ. တဘျီန့ၣ် တၢ်ဖးဒိၣ်တဂၤနၤ ဟဲဝဲဘူးထီၣ်ဘူးလီၤန့ၣ် ဖါတံၢ်ညါလူတပျုာ်ဝဲဖီၣ်ဖးဖီၣ်ဖးနၤ. မ့ၢ်ခံထံၣ်ဧါသၢထံၣ်ဧါတဲဘၣ်ဝဲနၤ ဝံၣ်တဘျီန့ၣ်နၤဧၢ ဝဲဆ့ၣ်နီၤဝဲပၢနၤ. ဟိ ဘၣ်လံဘၣ်လံဘၣ်လံနၤ. ဒီးဖျီဒၣ်အံၤ အပှၤပှၤတဂၤဒီးသးထိအီၤလဲၤလိာ်ဒီးဘၣ်လဲၤလိာ်တဘၣ်နီတမံၤဘၣ်နၤ. နကွၢ်လိာ်မဲာ်သၣ်သးထိအီၤလဲၤလိာ်တဘၣ်နီတမံၤဘၣ်. ထိပသ့ၣ်သးထံၣ်က့ၤထံၣ်ဒီးကၢ်လီၤကီလီၤ ဝံၣ်သးမၤပ့ၢ်လီၤဝဲဒၣ် သးတူၢ်စိလံ သးတူၢ်စိလံ. ပှၤတဘျီန့ၣ် ဖါတံၢ်ညါလူတဝီန့ၣ် ကြၢးမးအၢအၢအၢနၤ. ဘၣ်နီၢ်နီၢ်တဲထီၣ်ယ့ၣ်ဒီး ဖဲတၢ်ဖးဒိၣ်တဂၤန့ၣ်ဒီး ဒိၣ်ဖုနီၢ်ဖးဒိၣ်န့ၣ် အတဝီန့ၣ် အပှၤဒူတဝီတဲဝဲဒီးဖျီ ဒိၣ်ဖုဒၣ်အံၤနီၢ်ဖးဒိၣ်ဖးထီဒီး ပှၤထိနၤတဘၣ်ထံၣ်က့ၤထံၣ်ဒီးနဝံလီၤယလီၤ. ပှၤပှၤတဂၤနီၢ်ဆံးနၤက့ၤသ့ၣ်နၤဧၢ စုသၣ်ခိၣ်ဆူၣ်မး ဘၣ်ယၤထံၣ်က့ၤထံၣ်နၤဧၢ ပှၤမၤပ့ၢ်လီၤဝဲတဝဲ. တဘျီန့ၣ်တူၢ်စိဝဲန့ၣ်လီၤနီၤ ပှၤက့ၤဝဲဖါတံၢ်ပကတဲမးနီၤ ညါလူၢ်က့န့ၣ် ဖါတံၢ်ညါလူၢ်တဟံးဘၣ်နီၤ ခဲန့ၣ်ဖါတံၢ်ညါလူၢ်ဟ့ၣ်လီၤဝဲဒၣ်ဒိၣ်ဖုလၢနီၢ်ဒိၣ်ဂၤန့ၣ်ဝဲ. ဆၢကတီၢ်ဝဲန့ၣ် ပှၤထိနီၤ ပကတဲမးတဆံတဆံဘျဲၣ်အကတၢၢ်လီၤတဝဲ. တဘျီန့ၣ်တုၤလၢပကတဲမးနီၤ ဘူၣ်ပှဲၤဝံၤဝဲနီၤ ဘၣ်လီၢ်ဘၣ်စးဘျီန့ၣ် မ့ၢ်ဘၣ်တဲလၢအဖုန့ၣ်နီၤ တၢ်တကဲထီၣ်သးနီတမံၤလၢၤဘၣ်တဝဲ. လဲၤပူၤကွံာ်သးတနံၤဘၣ်တနံၤ တသီဘၣ်တသီဘျီန့ၣ် ဘၣ်က့ၤဝဲတဝီလၢ ဖါတံၢ်ညါလူၢ်တဝီလးခီန့ၣ်နၤ, မၤသးတဝီဒိၣ်န့ၢ်ဝဲသ့ၣ်တဝီတစဲးဖိ, အဘၢၣ်စၢၤအိၣ်ဒီးထံကျိဖိတဘိတဝဲ. ထံကျိဖိတဘိန့ၣ်နီၤ နမ့ၢ်လဲၤန့ၣ် တဲဝဲဒၣ် အိၣ်ဒီးတၢ်သွၣ်ခိၣ်တဘ့ၣ်, တၢ်သွၣ်ခိၣ်တဘ့ၣ်န့ၣ် ပှၤတမၤလီၤဘၣ်မးနီၤ, ကျဲန့ၣ်ဘၣ်ဝဲန့ၣ် တဲဝဲ တၢ်သွၣ်ခိၣ်လီၢ်လံၤဃးနါလၢခံလၢပျၢၤလံ. နာ်က့န့ၣ်နၤ တၢ်သွၣ်ခိၣ်ပှၤသူဝဲလၢအသီမးနီၤ, တၢ်သွၣ်ခိၣ်လီၢ်လံၤတဘ့ၣ်န့ၣ် ပှၤတကတဲာ်ကတီၤလီၤအိၣ်မးခဲယုာ်နီၤ. တဘျီန့ၣ်နၤ ပှၤကိးထီၣ်သးဒီးဖါတံၢ်ညါလူၢ်န့ၣ်နီၤ ကဘၣ်လဲၤဖီတၢ်ဒီးလီၤ တဲဝဲဒၣ်လၢပှၤမၤဘူၣ်မၤပှဲၤတဝီဂၤန့ၣ်, ဒၢးထီၣ်လံၣ်ဒၢးထီၣ်မတၤနီၤ ပှၤပှ့ၤပှ့ၤနီၤယ့ၣ်တဲဝဲ. တဘျီန့ၣ်လီၤဖဲတဝီလးခီတဲဝဲ. လီၤဖဲတဝီလးခီလီၤနီၤ မ့ၢ်ဘၣ်တဲလၢအဖုၣ်န့ၣ်နၤ ပှၤမၤဘူၣ်မၤပှဲၤပှၤဖီတ့ၢ်အီၣ်ဒၣ်ဖါတံၢ်ညါလူၢ်လီၤတဲဝဲ ကဲလဲၤကဲအူတကံဖဲန့ၣ်. တုၤလၢဘူၣ်ပှဲၤမတၤဝံၤလီၤန့ၣ်နီၤ မံတ့ၢ်ဝဲတနၤနီၤ မံတ့ၢ်ဝဲတနၤလီၤဒီး မ့ၢ်ဘၣ်တဲလၢအဖုၣ်န့ၣ်နီၤ ဒိၣ်ဖုအထိလိာ်သးဒီးဖါတံၢ်ညါလူၢ်လၢညါတဂၤန့ၣ်တဲဝဲ အတဝီမးနီၤ. တဘျီန့ၣ်သ့ၣ်ညါသ့ၣ်ခီသးဖါတံၢ်ညါလူၢ်မူနီၢ်လီၤနီၤ ပာ်မူပာ်တကိးသးလီၤတဲဝဲ. တဘျီန့ၣ်ခွဲးတံၢ်ဝဲဖါတံၢ်ညါလူၢ်န့ၣ် အပှၤတမ့ၢ်ဘၣ်နၤ ဒိၣ်ဖု, အဝဲဒီးပာ်ဒ့ၣ်ပာ်ကမၣ်လိာ်သးတဂ့ၤ, သးဒီးသးစ့ၢ်ကီးတပာ်ဒ့ၣ်ပာ်ကမၣ်နၤဘၣ်. အဝဲဒီးနမၤဘူၣ်မၤပှဲၤလၢညါနဒူနတဝီနီၤ သးလဲၤထိနၤပှၤ, နစုဆူၣ်က့ၤ နထိဒီးထိဂ့ၤစုဘျၢက့ၤနၤ. အဝဲဒီးပကိးလိာ်သးတမူတကိးဒ်န့ၣ် သနာ်က့ဒီးက့ၤထီၣ်ကၠိတဂ့ၤ. အဝဲဒီးနပှၤဒူဖိတဝီတက့ၤထီၣ်ကၠိဒၣ်ဝဲသးက့ၤထီၣ်ဆၢနၤသ့လီၤ. သနာ်က့တနၤညါလဲၣ် မ့ၢ်အိၣ်သကိးသးနီၢ်ဒီးနၤ ခဲမုၢ်ဆ့ၣ်မးက့ၤထီၣ်ဂီၤက့ၤဝံၤလီၤတဲ တဲကဒံတဲကဒါနီၤ ဖါတံၢ်ညါလူၢ်န့ၣ်နီၤ ရ့တမူတကိးန့ၣ်နီၤ ဘၣ်မနုၤဃိလဲၣ် တမူတကိးမ့ၢ်ကိးန့ၣ်ညီလီၤဝဲန့ၣ်. တဘျီဒီးတကိးသ့ၣ်တဖၣ်နီၤ မၤသးမုၢ်ဒုးထူၣ်ထီၣ်လံ က့ၤမ့ၢ်တုၤလၢတဝီဒုးမုၢ်ဟါလီၤတဲဝဲ. ပှၤတဲကဲကဲကဲ ဖါတံၢ်ညါလူၢ်ဖဲလဲၣ်ဒၣ်အံၤ မ့ၢ်ကလဲၤမ့ၢ်ကက့ၤအံၤ ပှၤနီၣ်ထီၣ်လ့ၣ်လံတဲဝဲ. ဖါတံၢ်ညါလူၢ်န့ၣ် ကွၢ်က့ၤဝဲလၢဒိၣ်ဖုတဂၤနီၤ အတူၢ်အနၢ်ဝဲဒီးယ့ၣ် တၢ်တူၢ်လိာ်ခီဆၢမူးနီၢ်နီၢ်ဒ်န့ၣ်တဲဝဲ. တဘျီန့ၣ်ဒီး ဖါတံၢ်ညါလူၢ်န့ၣ်တဲဝဲကဲကဲကဲ မ့မ့ၢ်ဒ်န့ၣ်နီၤ က့ၤထီၣ်တဲကျိဘၣ်က့ၤတဝီသူၣ်က့သးပှၢ်န့ၣ်နီၤ က့ၤထီၣ်ဆိသုန့ၣ် သးက့ၤထီၣ်က့ၤလၢခဲမုၢ်ဆ့ၣ်ဂီၤဂီၤသ့လီၤ. က့ၤထီၣ်ဒီးခီၣ်ဒုးမၤသးမုၢ်လီၤယဲၢ်ဘီဘီဒုးကတုၤလၢပတဝီလီၤ. က့ၤထီၣ်ဘၣ်စၢၤအီၤနၤ အပှၤဖါတံၢ်ညါလူၢ်န့ၣ်ဒၣ်အံၤ ကဲကီးတဝီသးပှၢ်ဒီး မၢအံးထွဲကွၢ်ထွဲနီၤက့ၤ သးဝဲအံၤ တလိၣ်သုအံးကွဲကွၢ်ထွဲသးဝဲ သးတမ့ၢ်ဖိဒံဖိသၣ်ဝဲ က့ၤထီၣ်န့ၣ်က့ၤထီၣ်. ဖါတံၢ်ညါလူၢ်တဲကဒံတဲကဒါနၤ ပှၤမၤတဘၣ်ဘၣ်နီၤ ကိးထီၣ်သးလ့ၣ်ခံခိၣ်န့ၣ် က့ၤထီၣ်ဝဲလၢကစၢ်တဝီန့ၣ်လီၤတဲဝဲ. ဖါတံၢ်ညါလူၢ်န့ၣ်နီၤ ခဲန့ၣ်ဒိၣ်ဖုဖဲထိသးဒီးအဂၤန့ၣ် တၢ်တူၢ်လိာ်လၢဟံၣ်မုာ်မးတဲဝဲ. ပှၤဒီးသံးဖးဒိၣ်တကိးနီၤ ပလီဝါဝါဘူးဘူးသ့ၣ်တဖၣ်တဲဝဲ ဆီလီၤဝဲဃဲနၤ. ကဲဒိၣ်ဖု သးဝဲဒုးသးထီၣ်ပှၢ်ဒီးသးမၤဒ်န့ၣ်တဘျုးနံၣ်လံနီၤ. သနာ်က့န့ၣ် သးဖိတအိၣ်ဘၣ် သးဆဲးဘၣ်ကသံၣ်တခိၣ်အံၤ မ့ၢ်ဟးဂီၤလံဧါ ဟးဂီၤလံဧါဒီးတဲတဘၣ်ဘၣ်နၤ. သနာ်က့နထိသးဒုးဆါနၤဧၢ သနာ်က့ဒုးတအုၣ်လၢအုၣ်လၢနီၤယ့ၢ်ဘၣ်နၤ. ဆိကမိၣ်ဒုးအဝဲမ့ၢ် ဟးဂီၤဒုးသးမါဒုးကဘၣ်ဒၢး ထီၣ်ပှၢ်သးမါန့ၣ်တဘျုးနံၣ်လံတဒၢဘၣ်နၤ. ဖါတံၢ်ညါလူၢ်န့ၣ်နံၤထီၣ်ကမိၣ်ကမိၣ်မိၣ်နီၤ. အနံၤခါဒုးတဲဘၣ် မ့ၢ်ကသံၣ်ကသီဧါ မ့ၢ်နဖီသံဧါ လိၣ်နမါ လိၣ်နၤဧၢ တဲတဘၣ်ဘၣ်နၤ. ကဲကဲကဲ မ့မ့ၢ်ဒ်န့ၣ် ဘိလီၤဘိလီၤ ပှၤ နတဲလဲၤလိာ်လ့ၣ်ကွၢ်လီၤဒီးတၢ်ဖးဝါတကိးအံၤဒီးထးခိၣ်ထံလီၤထီၣ်ယ့ၢ်လံနၤ. တဘျီန့ၣ် ဖါတံၢ်ညါလူၢ်န့ၣ်နီၤ ဘိလီၤဃဲဃဲဃဲနၤ. ပှၤနၤဘိယၤဘိ နၤဘိယၤဘိနၤ. ပှၤတဘျီန့ၣ်နၤ ကိၢ်လိာ်ထီၣ်လံနီၤ. တဲနံၤတဲအ့နၤဧၢနီၤ ပှၤမၤသးတဲလီၤတဂၤကစၢ်ယၤစဝံၤဒ်န့ၣ်နီၤ ပီသကိးသီဒ်န့ၣ်နၤမုာ်တပှၢ်လီၤတဝဲ. ပှၤမၤသးသံတကိးလၢာ်လီၤ န့ၢ်လၢဖီဖီမုၢ်လီၤယံၤတဝဲ, ပှၤတဘျီန့ၣ်နၤ ဖါတံၢ်ညၣ်လူၢ်န့ၣ်တဲဝဲ ပှၤဒိၣ်ဖုဧၢ ပ့ၢ်လီၤဝဲသးကမံလီၤတဝဲ, န့ၣ်သးကတီၤန့ၣ်လီၢ်မံဒီးခိၣ်တခၢၣ်ဒီးယၣ်ဖဲန့ၣ်နီၤ, နာ်က့သးကမံလီၤယံၤလီၤဒိၣ်ဖုတဝဲ, ဒိၣ်ဖုကၠီထီၣ်ဝဲဒီးမံကွဲးဒၢဘျၢလံၤထီၣ်ထဲကူန့ၣ် က့ၤလီၤဝဲဒၢးပူၤဒဲး, ဖါတံၢ်ညၣ်လူၢ်န့ၣ်ဘၣ်ဂီၢ်ဒိၣ်လၢနီၤ ဝံၤလီၤဖဲသးလီၢ်အိၣ်ဒီးမံလီၤယံၤလီၤဝဲ မံ မံ မံဒီးဖၠၣ်ဖိပှဲၤနၣ်ရံၣ်ပှဲၤနၣ်ဖီလဲၣ်ဒုးတဲတဘၣ်အီၤတဝဲ, ပှၤနီၣ်သးဒ်မိၢ်ပၠးညီနၤဧၢ, ပှၤပှၤကညီသံဆူၣ်ထံဆူၣ်ဒီးယဲတဝဲ, ပှၤတၢ်န့ၣ်ဒုးမ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ ဘူးထီၣ်ဖဲမုၢ်ဝါထီၣ်ခံနၣ်ရံၣ်တၢ်တကွ့ၢ်တကွီၢ်နီၤတဝဲ, တၢ်ဝဲတကဘၣ်က့ၤထီၣ်လီၤ က့ၤထီၣ်ဒီး မ့ၢ်တၢ်ဆၢကတီၢ်ဒုးဘၣ်ဒီးကတုၤကျဲတဝးဒီးမုၢ်ဟါတၢ်တၢ်လီၤ, အနီၢ်ကီၢ်ဒီးမုၢ်ဝါထီၣ်ခံနၣ်ရံၣ်လီၤတဝဲ, ဖါတံၢ်ညၣ်လူၢ်န့ၣ်နၤဧၢ ကိးဃီၤဝဲဒိၣ်ဖုတဂၤန့ၣ်နၤ, ဒီးဖျီဒိၣ်ဖု ကက့ၤထီၣ်နီၤ တဲကျၢၤဘၣ်နၤစဲးဖိတဝဲ, ဒိၣ်ဖုဂၤဒုးတနီၣ်သးလၢၤဘၣ် မံကမၣ်သးလံနီၤ မိၢ်ဒိၣ်လၢ လၢအမါန့ၣ်နၤ ဒီးဖျီဒိၣ်ဖုတက့ၤလၢ်နၤ မုၢ်တဝါလါတဝါ, မ့ၢ်က့ၤဒီးက့ၤထီၣ်လၢမုၢ်ဝါ မုၢ်အိၣ်လါအိၣ်သၢဒိၣ်ဖု, အပှၤဘၣ်နီတမံၤဘၣ် ဒိၣ်မုၢ်ပှၢ် တဲကျၢၤဘၣ်သးဒိၣ်ဖုန့ၣ်ဟီ, သးက့ၤထီၣ်လံတဝဲ, စံၣ်လီၤဝဲန့ၣ်နၤ, အဒိၣ်ဖုအမါအိၣ်ဒီးနၢ်ဟူဝဲသီၣ်ကြီကြီကြဲကြဲနၤ, ညိလီၤဖဲန့ၣ်တိၤ တလံၤထီၣ်ထဲကူန့ၣ်နၤ ဖျီလီၤဖါတံၢ်ညၣ်လူၢ်တဝဲ, ပျံၤတၢ်ဒုးပျံၤတၢ်ဝါနီၤ ပျံၤတၢ်တသ့ဘၣ်တဝဲ တဘျီန့ၣ်က့ၤ က့ၤ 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 က့ၤဒၣ်လ့ၣ်ကျိၤပျီဒၢ ဒ်န့ၣ်လီၤဒီး လါကပီၤပူၤက့ၤပူၤခီနီၤ ပကၠီတံၢ်လီၤပၠးကၠီကၠီကၠီနၤ, ပှၤထံၣ်တၢ်ဒုးအ့စ့လီၤတဝဲ, တလိၣ်ဒီးမ့ၣ်အူဖးဆါဒးမံဒးဖီလီၤယိၣ်ဘၣ်နၤ, က့ၤဝဲလီၤဝဲကျဲတဝးနီၤ တၢ်အိၣ်မးဘှ့ၣ်ယုၢ်, ဖဲတၢ်အိၣ်ဘှ့ၣ်ယုၢ်ဆၢကတီၢ်န့ၣ်နီၤ ကွၢ်ကၠိဝဲလၢမဲာ်ညါန့ၣ်နီၤ တၢ်သွၣ်ခိၣ်လီၢ်လံၤဖီဃးတဘ့ၣ်န့ၣ် ဘူးထီၣ်ဘူးလီၤလံတဝဲ သးကဘၣ်က့ၤဖၠးကျဲဖဲတၢ်သွၣ်ခိၣ်လီၢ်လံၤတဘ့ၣ်လီၤမုၢ်နီၤ, တၢ်သွၣ်ခိၣ်လီၢ်လံၤတဘ့ၣ်လၢညါကနီၤကၠိဆူၣ်ဒီးက့ၤ, ဘၣ်ဃးဖဲသီခါဖးဒိၣ်နီၤ ဟဲမၤဂ့ၤမၤဝါက့ၤလီၤစၢ်ဖးဒိၣ်ညါနၤ, သနာ်က့ဒုးမၤတၢ်ယၤတဂ့ၤ မၤပ့ၤပိာ်ယၤနီတမံၤတဂ့ၤ, ထံၣ်ကစၢ်ဒ်ကလိၤတုၤလၢချၢဒီးယလဲၣ်, တၢ်လီၤသးဒုးတၢ်လီၤသးတမ့ၢ်ယဲဘၣ်, သးအိၣ်သးကစၢ်ကျိာ်သးကစၢ်ကျါ မုၢ်နၤခီသးနက့ၤသ့ၣ်န့ၣ် သးဟးလၢကစၢ်ကျိာ်ကစၢ်ကျါလီၤ, မၤသးတူၢ်ယူၤတူၢ်ပျၢ်ကယီဒီးယ့ၣ်နီၤ မိၢ်ဒိၣ်မိၢ်ပျၢ်ဒိၣ်ဒံးဘၣ်တဝဲ က့ၤလီၤတဝဲ က့ၤ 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 တၢ်ဖၠးဖိနၤဧၢ လီၤဂာ်သးလၢအမဲာ်ညါန့ၣ်နီၤ ကွၢ်ကၠိဃီန့ၣ် တဘိးတယံၤတဝဲ, လီၤဂာ်သ့ၣ်သိးလးန့ၣ်ဖးဒိၣ်တခိၣ်နီၤ ပှၢ်ဘျၢထီၣ်ယံၤတဝဲ, လၢလးန့ၣ်ခံန့ၣ်နၤ လီၤဂာ်ဒ်သိးတၢ်လီၤတဲာ်သီၣ်တခါတဝဲ, သီၣ်ဘၣ်ဝဲသ့ၣ်ဒ့ဝၣ်ဒ့သ့ၣ်ဒ့ဝၣ်လၢ်န့ၣ် သီၣ်မးပြီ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 ဝံၤ ဖါတံၢ်ညၣ်လူၢ်ဆိးမးလီၢ်ခံရီနၤဧၢ ဆၢထၢၣ်ကွၢ်တၢ်ဘျၢတ့ၢ်နၤ, အံၤမတၤလဲၣ် ပရံဘၣ်နၤဧၢ လီၤတဲာ်သီၣ်လံ တဘျီန့ၣ်လီၤတဲာ်သီၣ်ဖဲပကတဲမးနီၤ သ့ၣ်ခီၣ်ထံးန့ၣ် ပၣ်အိၣ်တဝဲ, ဝံၤဒီးယလီၤ ပရံဒုးဧါ သူပဟံၣ်တဝဲ မံနီၤဘျၢတ့ၢ်ဖဲကျဲပူၤန့ၣ်တဝဲ, ဝံၤဖါတံၢ်ညၣ်လူၢ်နၤဧၢ မၤသးကိၢ်သၣ်ဃံတူယူၤနၢ်တူယူၤမၤသးတပှၢ်တဘျီတဝဲ ပှၢ်တဘျီန့ၣ် ကစၢ်ဒၣ်ကသ့ၣ်တပျံၤဘၣ်ဒၣ်ကသ့ၣ်နီၤ ထံၣ်ပထံၣ်ပျီဒၣ်ဒ်န့ၣ်လီၤကၠီထံသးဒီးယ့ၣ်, ကွၢ်ဃီၤဒၣ်ဖဲတၢ်မံနီၤဖဲကျဲပူၤဖးဒိၣ်လီၤတဲာ်ဒုန့ၣ်, ဟ့ၣ် ပျဲကျဲနီၤ, မၤပ့ၤပိာ်ယၤတဂ့ၤ ယတၢ်လဲၤအိၣ်ယတၢ်လဲၤ, ယတၢ်က့ၤအိၣ်ယက့ၤ, နတၢ်လဲၤအိၣ်နလဲၤ နတၢ်က့ၤအိၣ်နက့ၤ မၤပ့ၤပိာ်ယၤတဂ့ၤနီၤ, ပှၢ်တဘျီတၢ်ဂဲၤထၢၣ်ကယီကယီယီနၤဧၢ မဲာ်သၣ်ချံမတၤအိၣ်လိာ်တဝဲ အိၣ်သူဒီဒုတဝဲ ပှၢ်တဘျီန့ၣ်နၤဧၢ, အဝဲကါကါလီၤခီၣ်ဒ်န့ၣ်နၤဧၢ တအံၣ်ဘၣ်တဝဲ, ပှၢ်တဘျီန့ၣ်နၤဧၢ ဝၢ်ဃီၤစုလၢဖါတံၢ်ညၣ်လူၢ်အီၤတဝဲ, ဝၢ်ဃီၤစုဖါတံၢ်ညၣ်လူၢ်လီၤန့ၣ်နီၤ မၢဖါတံၢ်ညၣ်လူၢ်န့ၣ် က့ၤဝၢ်လီၤဖဲခီၣ်ကံၣ်ဒုၣ်ခံပၤ, ခီၣ်ကံၣ်ဒုၣ်ဖးဒိၣ်သူသူခံပၤတဝဲ, အါ က့ၤဝၢ်ကံၣ်ခါထံးမုာ်ဝဲလဲၣ်, သးဝဲသးဝံထၢၣ်ဖျၢၣ်ထံးဧါ, သးဝံထၢၣ်ဖျၢၣ်သးဟးဝၢ်ကျီတၢ်ဖီလူၤတၢ်ဖီလာ်ဘၣ်နၤ ပှၢ်ဝဲဂ့ၤဃိသၣ်ဃံ အဝဲဝၢ်စုလဲၤလိတဝဲ, လၢဝၢ်စုလီၤနၤ ဖါတံၢ်ညၣ်လူၢ်န့ၣ်နၤဧၢ တဲသးဝၢ်တမုာ်ဘၣ်တဝဲ, ပှၢ်ဝၢ်တမုာ်အလီၢ်ဒီးမၤတဘၣ်ဘၣ်နၤဧၢ တၢ်ဒုးန့ၣ်ဝၢ်စုဝၢ်ခီၣ်လဲၤလိာ်ဒီး ဖါတံၢ်ညၣ်လူၢ်မ့ၢ်ဆၢထၢၣ်ကွၢ်တၢ်ဒံးဒုးညီဝဲလဲၣ်, အဝဲတၢ်ဆၢကတီၢ်လၢယဂီၢ်ဒီးတအိၣ်ဒီးယ့ၢ်လၢၤဘၣ် ပှၢ်တဂၤဝၢ်စုဝၢ်ခီၣ်လဲၤလိာ်နၤ, တဘျီန့ၣ်အံၤဟ့ ဘၣ်ထိထိလီၤမၤတဘၣ်ဘၣ်နၤ တၢ်သ့တၢ်ဘၣ်အိၣ်ဒီးယဲတကဲတမှဲနၤ, တဘျီန့ၣ်က့ၤထီၣ်တဝဲ က့ၤဝဲဖြီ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  က့ၤဝဲဘူးထီၣ်ဘူးထီၣ်ဘူးထီၣ်န့ၣ် တၢ်တဒုန့ၣ်နၤ ဟဲဒီးယ့ၢ်လံနၤဧၢ ဝ့ၢ်ဖါတံၢ်ညၣ်လူၢ်မၤလီၤကဘၢလီၤခီၣ်ကယီယီနၤဧၢတဝဲ, ပှၢ်တဘျီညါ ကွၢ်ဖါတံၢ်ညၣ်လူၢ်အဟးက့ၤဒၣ်စ့ဆူၣ်မး ဘၣ်ဒီးဒုး ကပၢၤသးဒ်န့ၣ်ဧါသုနၤ, ပှၢ်ဖါတံၢ်ညၣ်လူၢ်လၢသးအိၣ်ဒုး နမၤတံာ်တာ်သးတဂ့ၤ သးကပၢၤနၤဧၢ ပှၢ်ခံဂၤန့ၣ်နၤဧၢ အဝဲတဂၤဟဲ ဝဲတဂၤက့ၤတဝဲ ဘူးထီၣ် ဘူးထီၣ်ဘူးထီၣ်နၤ, တဘျီန့ၣ်နၤ တယါထီၣ်ဝဲဒီးစုသူသူဖးဒိၣ်န့ၣ်, ဖါတံၢ်ညၣ်လူၢ်ပလဲဝဲန့ၣ်နၤ ဘၣ်ဝဲဒီးဖဲလ့ၣ်ကျိၤန့ၣ် ဘၣ်ဝ့ၢ်ဟီၣ်ခိၣ်ခုၣ်လၢပျီနၤတဝဲ, ပရံဒုးဘၣ်နၤ, ဖါတံၢ်ညၣ်လူၢ်ဒီးကွၢ်ဝဲအံၤဟ့နၤ ဃးဃ့နၤ ဖါတံၢ်ညၣ်လူၢ်တၢ်ပှၤကညီတၢ်သ့တၢ်ဘၣ်အိၣ်ဒီးယ့ၢ်တဝဲ ဖဲဝံဝဲထၢၣ်ဖျၢၣ်န့ၣ်နီၤ တၢ်သ့တၢ်ဘၣ်ဒီးအိၣ်ဒီးယ့ၢ်တဝဲ အကစၢ်ဒီးဘၣ်ဒီးတၢ်ဘံၣ်တၢ်ကျိၤအိၣ်ဒီးယ့ၢ်နၤ, ညိထီၣ်ဝဲဒၣ်လၢတၢ်ဒုးန့ၣ်ချၢဃံန့ၣ် နၤတဒါလီၤဝဲချၢဃံန့ၣ် ဘၣ်အိၣ် ဘၣ်အိၣ် ဘၣ်အိၣ်နၤ, ပှၤတၢ်ဒုးနၤ လူၤပျ့ၤလူၤဝါအီၤနာ်က့ၤသ့ၣ်န့ၣ် ထုးအီၤတန့ၢ်ဘၣ်နၤဧၢ, ဖီတအံၤဃာ်ဒီးဆိန့ၣ်တဝဲ, သ့တအံၤဃာ်ဖဲသးနါပှၢ်ဒီးခီန့ၣ် ဃ့ဃ့ဒီးယလီၤတဝဲ. ပှၤတၢ်ဒုးန့ၣ် တရူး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 တၢ်ဧၢ, ပှၤတဘျီန့ၣ်မၤသးတဲအီၤတၢ်တဝဲ, အ့ဟ့ နနီၢ်ဆံးဆံးဖိလီၤဒီး နအိၣ်လၢယလိၤဒီး ဘုတၢ်ညၣ်တယၤတဘၣ်လၢၤနၤ, ဘုတယၤဘုတၢ်တဲတဘၣ်ဝဲနၤ, ဒီးလီၤဘှံးလီၤတီၤကဘၣ်က့ၤထီၣ်ဒီးတၢ်လီၢ်ယံၤဘၣ်ဒီး အိၣ်နီၤယကျဲဒီးယကဘၣ်မၤဝဲနၤသုနၤ. ပှၤတဘျီန့ၣ်ဒၣ် လူၤပျ့ၤကဒံလူၤပျ့ၤကဒါနၤဧၢ, တဝံၤဝဲဖါတံၢ်ညၣ်လူၢ်န့ၣ် ချုးညီနၤဧၢတဝဲ, ပၢဖျဲးလီၤဝဲဖးအိၣ်, ပှၤ ဒဲလီၤသးနါပှၢ်ဒ်သိးဆီတလီၤဆီဒီးတၢ်အုးယိာ်ယိာ်ဝဲတဝဲ, ဘိဘိဘၣ်ဘၣ်, ဖါတံၢ်ညၣ်လူၢ်ဂဲၤထီၣ်မးရီနီၤ ကွၢ်မဲာ်နၢၤတဖျါဝဲတဝဲ, ဖျါသူသူဒ်န့ၣ်လီၤ, မ့ၢ်မဲာ်သၣ်အိၣ်ဧါ မဲာ်ချံအိၣ်ဧါဒုးတဲတဘၣ်ဘၣ်. ခံဂၤန့ၣ်ကနိဒံးနၤ တၢ်ဖးဒိၣ်န့ၣ် ကနၣ်ဝဲတလိၤညါဘၣ်နၤဧၢ, အ့ဟ့ သးဂဲၤပှၤခိၣ်ပှၤကညီဒီး ဟးလ့ၣ်လိၤလ့ၣ်ထီၣ်မုၢ်တဘၣ်လါတဘၣ်ဘၣ်ဒီး အါတက့ၢ်လၢပှၤပျံၤယၤပှၤစံၣ်နၤဧၢ, တိၢ်နီၣ်ဒီးပှၤတဂၤဒုးမူနီၢ်မုၢ်နၤ ပှၤဆူၣ်ဒီးဆူၣ်ဒီးယ့ၣ်တဝဲ, ပှၤထိးဖါတံၢ်ညၣ်လူၢ်ပိာ်ပိာ်ပာ်ပာ်နၤဧၢ, ပှၤဘၣ်တကိးဒီးယ့ၣ်လီၤ, သနာ်က့ဖါတံၢ်ညၣ်လူၢ်ထိးဒီးယ့ၣ်လီၤတဝဲ, နၤထိယၤထိ နၤထိယၤထိဒီးဖျါလီၤနၤ, ဖါတံၢ်ညၣ်လူၢ်နၤ ဒ်ယံာ်ဒ်ဆူၣ်ထီၣ် ဒ်ယံာ်ဒ်ဆူၣ်ထီၣ်နၤ, ကသံၣ်ဒုးအိၣ်လၢကစၢ်သူၣ်ကံၢ်သးလဲအိၣ်ဒုးမၤသး ဟဲထီၣ်ဝဲမိၢ်မှံ မိၢ်မှံမိၢ်မှံနၤ, တဘျီန့ၣ် ဖါတံၢ်ညၣ်လူၢ်နၤ ဖီဝဲဆူၣ်တကၢထဲတကၢ ဖီဆူၣ်တကၢထဲတကၢဒီးထိဒီးတဲနၤ, ပှၤတၢ်ဒုးန့ၣ် ကနၣ်ဝဲတလိၤညါလီၤနၤဧၢ, ပှၤတဘျီဝဲဆိးလီၢ်ခံနၤဧၢ, ဖါတံၢ်ညၣ်လူၢ်ဒိးနဲၣ်အီၤဒီးစုလိၤလိၤန့ၣ်, အ့ဟ့ ဘၣ်မနုၤနဘၣ်ဆိးလီၢ်ခံလဲၣ်, မ်ကိးဒီးနထိၣ်လီၤတဲသးနၤ သီၣ်ဖးဒိၣ်နီၢ်ဖးဒိၣ်ဖးထီဒီး, ဒီးနလဲၤပျံၤတၢ်ဒ်လဲၣ်နၤ, ပှၤဝဲဆိးလီၢ်ခံ ကယီကယီကယီလီၤဂာ်ဂ့ၤ အဝဲဂ့ၤဂုာ်ခိၣ်တဝဲ, အါ နဘၣ်ဂ့ၤခိၣ်ဂ့ၤဂုာ်နၤဘၣ်နၤ, ပှၤဖါတံၢ်ညၣ်လူၢ်လဲၤဖြီဖြီဖြီတဘျီန့ၣ် ဝဲကရီထီၣ်လၢသံခံတဝဲ, ထီၣ်လၢသံခံ ဖါတံၢ်ညၣ်လူၢ်န့ၣ် လိၤအီၤယ့ၣ်လီၤ, ဖါတံၢ်ညၣ်လူၢ်လိၤလီၤန့ၣ်နီၤ ထီၣ်ဝဲဒၣ်ဖဲလါန့ၣ်ဖးဒိၣ်ခိၣ်န့ၣ်ခံန့ၣ် ဖြီဖြီဖြါဖြါဖြီဖြီဖြီဖြါနၤ, တဘျီန့ၣ်လီၤမၢ်နီၤ, ဖါတံၢ်ညၣ်လူၢ်န့ၣ် ကွၢ်ထီၣ်ကၠိဒၣ်လၢလါန့ၣ်ဖးဒိၣ်ခိၣ်န့ၣ်ခံန့ၣ်, အ့ဟ့ နဘူၣ်တၢ်မ့ၢ်ယၤမ့ၢ်ကီး, ခိးလီၤယကျဲမံနီၤဘၣ်ဖဲလ့ၣ်ကျိၤဘျၢတ့ဒီးနီၢ်ဖးဒိၣ်ဒီး ဖုလီၤနမ့ၢ်ဘူၣ်န့ၣ်, အပှၤဘၣ်လၢကိၢ်လိာ်ထီၣ်မိၢ်မှံမိၢ်မှံဒံးလီၤ, ကိၢ်လိာ်ထီၣ်ဒုးတကတၢၢ်ဒံးဘၣ်နၤ, တၢ်အိၣ်မးဘှ့ၣ်ယုၢ်လီၤဂာ်ဒ်သိးတၢ်ဖိတၢ်လံၤနီၤ တၢ်ဖိလံၤဖိဃၢ်တကိးနီတမံၤဘၣ်တဝဲ ပှၤဖါတံၢ်ညၣ်လူၢ်န့ၣ် ဆိကမိၣ်ဝဲ ဘၣ်ထီၣ်ဒုးပျံၤယၤလံနၤ ကဘၣ်က့ၤလီၤ. တဘျီန့ၣ်နၤ တပျုာ်ကၠီက့ၤဝဲအလိၤနီၤ ဘၣ်အၢဒီးဟီၣ်ခိၣ်ကမိၣ်မတၤဝံၤလၢာ်လီၤနၤ. ဖါတံၢ်ညၣ်လူၢ်န့ၣ် ကွၢ်ထီၣ်ကၠိတၢ်တချုးက့ၤဒံးမး လူလၢန့ၣ်ဖးဒိၣ်ခိၣ်န့ၣ်ခံန့ၣ်, ကဲ အဝဲယကတဲနၤနီၤ လၢခံမၤတံာ်တာ်ယကျဲတဂ့ၤအီၤ, ကျဲတဘိယလ့ၣ်လိၤလ့ၣ်ထီၣ်မုၢ်နၤကီဒုးလ့ၣ်လိၤကရီဘၣ်နၤ. အဝဲအံၤဒုး တိၢ်နီၣ်လၢယၤဒုး လၢခံနမၤပံၤပိာ်ပှၤကူပှၤကညီတဂ့ၤ သးဂ့ၤလီၤ. ဖါတံၢ်ညၣ်လူၢ်န့ၣ် ထိးလီၤခိၣ်က့ၤနီၤ. တဘျီန့ၣ်က့ၤ က့ၤ က့ၤ က့ၤနၤ ပှဲၤနၣ်ရံၣ်ပှဲၤနၣ်ဖီလဲၣ်ဒီးတဲတဘၣ်ဘၣ်နၤအုတဝဲ, ထံၣ်ဝဲဒၣ်လၢ တလၢဒုးတလၢထီၣ်လံ တဲဝဲဒၣ် တၢ်သွၣ်ခိၣ်လီၢ်လံၤဘ့ၣ်န့ၣ်, သနာ်က့န့ၣ်နၤ ကွၢ်ကၠိဃီၤထံကိးလၢဖျါလံ, တၢ်သွၣ်ခိၣ်လီၢ်လံၤဒုးဘူးထီၣ်ကတလၢလံတဝဲ, ကွၢ်ဝဲဒၣ်တၢ်ပိာ်မုၣ်ဖိတဂၤနီၤ ကူဒီးနံၣ်နီၤ, ခိၣ်ဖုရူနၢ်ဖးရါနၤဧၢ ဆၢထၢၣ်မၤဘျၢတ့ၢ်ဖဲအမဲာ်ညါန့ၣ် ဝံၤဒီးမ့ၢ်ကီးဖးဒိၣ်တဒုဒီး တိၢ်နီၣ်ဒီးတၢ်ပိာ်မုၣ်တဂၤတယၤတဘၣ်လဲၣ်နၤ. ပှၤတၢ်ပိာ်မုၣ်ဂၤတဘျီန့ၣ် ဝဲဆ့ၣ်နီၤဟီၣ်လံတဝဲ, ဆ့ၣ်နီၤဟီၣ်မးဧၢ, ဒီးလီၤဂာ်တၢ်သူၣ်ဘၣ်ဒိသးဘၣ်ဒိန့ၣ်တဝဲ, ပှၤလီၤဂာ်ဒ်သိးလိၣ်ဘၣ်တၢ်မၤစၢၤဒီး ကိၢ်ကိၢ်ဂီၤဂီၤဒီးယလီၤ တၢ်ပိာ်မုၣ်ဂၤဟီၣ်တၢ်န့ၣ်ဒီးမၤသး, ဒ်သိးဖါတံၢ်အဝဲဒၣ်ညၣ်လူၢ်အဝဲတူၢ်ဘၣ်ဝဲဒ်န့ၣ်တဝဲ. ဖါတံၢ်ညၣ်လူၢ်တဲဝဲတမ့ၢ်ဘၣ်နၤ ဖိဒိၣ်မုၣ်ဖလီၤဒၣ်အံၤ မုၢ်နၤတၢ်ခံးဟီၣ်လၢကျဲပူၤကျဲပာ်ထီၣ်, ဖလီၤဒၣ်အံၤ ပှၤတၢ်တဲတၢ်တအီၣ်ဘၣ်နီၤ တၢ်ဟီၣ်ဟီၣ်လဲၤလိတဝဲ. ဖါတံၢ်ညၣ်လူၢ်န့ၣ် အပှၤမ့ၢ်မ့ၢ်ပှၤကညီနၤဧၢ ဆိကမိၣ်လၢသးပူၤနၤ, ပှၤကညီဘၣ်ထီၣ်တၢ်ဂ့ၤဧါဘၣ်ဒီးတဲတဘၣ်ဘၣ်နၤ. တဘျီန့ၣ်တဲဝဲဒၣ် အ့ဟ့ ဖိဒိၣ်မုၣ်ဒီး ယလီၤဂီၢ်လီၤဒၣ်အံၤ မ့ၢ်ပှၤကူပှၤကညီနၤ ဟီၣ်လီၤယလဲၣ်. တဘျီန့ၣ်တဲတၢ်သီၣ်ကလုၢ်သီၣ်လီၤဂာ်ဒ်သိးပှၤလီၤဘှံး, ဒ်သိးပှၤအီၣ်ဝဲမ့ၤတဘျဲ အီဝဲထံတဘျဲတဝဲ. ဖါတံၢ်ဧၢ, အဝဲဒီးသူၣ်ကညီၤသးကညီၤ ယတိစၢၤမၤစၢၤဝဲတဘျီဝဲလဲၣ်. အ့ဟ့ ဖိဒိၣ်မုၣ်ဒီးဘၣ်တိစၢၤမၤစၢၤနၤဒ်လဲၣ် တဲပျးဝဲဖါတံၢ်ဘျီဖိမး. လၢတၢ်သွၣ်ခိၣ်ခၢၣ်သးန့ၣ်ဒၣ် တၢ်သွၣ်ခိၣ်လီၢ်လံၤတဘ့ၣ်ခၢၣ်သးန့ၣ် အိၣ်ဒီးဖိသၣ်ဖိတဂၤ, သနာ်က့ဒီးသးဒုးအီၣ်အနုၢ်ဝံၤလံမးနီၤ မ့ၢ်တၢ်သးဖိလီၤ. သနာ်က့ဒီးသးမၤတပ့ၢ်ဘၣ်မးနီၤ သနာ်က့ဒီးနက့ၤကၠီၤကွၢ်လုၢ်ဒိၣ်ဒိၣ်လီၤက့ၤဖိသၣ်တဂၤအံၤ, သးတၢ်လဲၤအိၣ်သးကလဲၤလီၤ, သးတၢ်က့ၤအိၣ်သးက့ၤလီၤနၤ. ဒီးနဖိဒီးနကစၢ်ကၠီၤလီၤက့ၤသု ဘၣ်က့ၤဆှၢနၤ နအိၣ်တဝီဖဲလဲၣ်. သးအိၣ်တဝီလၢလၤကီတပၤဟီဖဲနၤက့ၤတဝီဖျၢၣ်န့ၣ်, သနာ်က့ဒီးသးတဲနၤဒ်အံၤ မၤစၢၤ, သနာ်က့ဒီး လဲၤဟံးန့ၢ်ဖိသၣ်တဂၤန့ၣ် သးကဒုးနဲၣ်နၤဖါတံၢ်ဧၢတဝဲ. အပှၤဒၣ်န့ၣ် နပာ်တ့ၢ်နဖိဒီးမုၢ်နၤတၢ်ခံးဒီး ဘၣ်ယိၣ်လၢဂုၢ်က့ၤအ့ၣ်ဒီးတၢ်ဖိလံၤဖိဃၣ်က့ၤဘၣ်ဖုးနၤ, ပှၤသးကညီၤဘၣ်ဖိသၣ်ယဲၢ်ဖါတံၢ် အဝဲညၣ်လူၢ်န့ၣ် တဲထီၣ်ဝဲတၢ်ပိာ်မုၣ်န့ၣ် ကဲကဲကဲ ဖိဒိၣ်မုၣ်, က့ၤက့ၤကွၢ်ကွၢ်ဘျးအိၣ်တဝဲ. ပှၤဖါတံၢ်ညၣ်လူၢ်န့ၣ်နီၤ တဲထီၣ်ဝဲဒ်န့ၣ်နီၤဒ် တၢ်ပိာ်မုၣ်န့ၣ် ဟီၣ်သးတကုာ်ဘၣ်နၤ ဆၢထၢၣ်ကယီကယီကယီ, ဖါတံၢ်ဧၢ, ပိာ်ထီၣ်ယခံအီၤ, ဖါတံၢ်ပိာ်နခံ ဖါတံၢ်နပိာ်နခံတဝဲ. ဝါလီၤဖဲတၢ်သွၣ်ခိၣ်န့ၣ်နၤ ကြီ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 နၤ, တၢ်ပိာ်မုၣ်န့ၣ်ဟးဒီးလီၤဂာ်မးဒ်သိး ယီၢ်သ့ၣ်လၣ်အူဝၣ်လၣ်အူတသီၣ်တသဲဘၣ်လဲၣ်နၤ. အပှၤကွၢ်ဝဲလီၤတူၢ်လီၤဆီဒီးယံၤ တၢ်တကွၢ်မဲာ်ဘၣ်နၤ တၢ်ရၤလီၤခိၣ်ဖုရူနၢ်ဖးရၤဒ်န့ၣ်တဝဲ. ဖါတံၢ်ညၣ်လူၢ်န့ၣ်က့ၤဝဲဘူးဒီး ဘူးဒီးပိာ်ဝဲတၢ်ပိာ်မုၣ်ခံလီၤန့ၣ် ဖိသၣ်န့ၣ်ဟီၣ်လီၤတဝဲ. ဖိသၣ်တဂၤန့ၣ်ဟီၣ်လီၤန့ၣ် ဖါတံၢ်ညၣ်လူၢ်န့ၣ် ကရီမၤချ့ထီၣ်ခီၣ်လီၤန့ၣ် တၢ်ပိာ်မုၣ်အတလၢထီၣ်ဖဲသ့ၣ်ဖိတခိၣ်န့ၣ် လီၤမၢ်လီၤတဝဲ. ဝံၤဒီး ကလီၤ ဟၢ ဖိဒိၣ်မုၣ်, ဒၢဖျီၣ် ဖိဒိၣ်မုၣ်ဒိၣ်ဖဲလဲၣ်. တၢ်အိၣ်မးဘှ့ၣ်ယုၢ် ဖိသၣ်န့ၣ်ဟီၣ်တဝဲ. အပှၤတဘျီန့ၣ်နၤ ဘုးလီၤဝဲဒီးပနဲကိၢ်ဃီလၢခံလၢပျၢၤနီၤ ဟးဝံဝဲတဘိခံဘိလီၤယံၤတဝဲ. ဆံးထီၣ်ပၠးဝဲဒီးမံစံးလၢပျၢၤ မံစံးလၢမ့ၣ်သ့ၣ်တဖၣ်တဝဲ. တၢ်ကပီၤလီၤတဝဲ. ကပီၤလီၤန့ၣ်နီၤ လဲၤလံဝဲဘူးထီၣ်ဘူးထီၣ်ဖိသၣ်ဖိန့ၣ် မူမူနီၢ်နီၢ်တဝဲ. ဖိသၣ်ဖိန့ၣ် အိၣ်ဖဲ 3 လါ 4 လါဒ်န့ၣ်တဝဲ. ကွၢ်ထီၣ်မဲာ်သၣ်ချံကျိကျိကျိနီၤ ထံၣ်ထီၣ်ဝဲဖါတံၢ်ညၣ်လူၢ်တဝဲ. မၤသးအိၣ်ဒီးထၢၣ်တဖျၢၣ်အကိးပူၤန့ၣ် အိၣ်ဒီး ပကတဲမးနီၤဖိသၣ်လၢ်ဒီး ဖိသၣ်ဆ့ကူဆ့ကၤ ပ့ၤက့ဘိဖဲလဲၣ်ဖိတဘ့ၣ်ခံဘ့ၣ်တဝဲ. ဖါတံၢ်ညၣ်လူၢ်န့ၣ် ကိးဝဲဖိဒိၣ်မုၣ်အလဲၤလိၤနီၤ ကိးကိးကိးတၢ်တကိးဆၢဘၣ်နီၤ. ပှၤမၤတဘၣ်ဘၣ်နၤဧၢ. တဘျီန့ၣ် ဖါတံၢ်ညၣ်လူၢ်န့ၣ် လူၤကွၢ်ကဒံလူၤကွၢ်ကဒါနၤဧၢ လီၤတူၢ်လီၤဆီအိၣ်နီတမံၤအီၤနၤ. ကၠီထီၣ်ဝဲဖိသၣ်ဖိတဂၤန့ၣ် ကိးဝဲဖိဒိၣ်မုၣ်အန့ၣ်ကသ့ၣ်န့ၣ် တၢ်တကိးဆၢလီၤဘၣ်တဝဲ. အပှၤအဝဲဒုးသးတၢ်ဆိကမိၣ်မဲာ်တကမၣ်ဘၣ်န့ၣ် ဘၣ်ကြီဖဲတၢ်ဝံတၢ်ကလၤနီၤ ထံၣ်ဝဲဖိသၣ်ဒံးဒီး မ့ၢ်ကွၢ်ဝဲသူၣ်ကညီၤသးကညီၤဘၣ်ဝဲမၤဝဲတဘၣ်ဒီး ကိးသးဟီၣ်ဒီးတဲတဘၣ်ဘၣ်နၤ. ကၠီထီၣ်ဖိသၣ်န့ၣ် ဝံၤနၤ ဟးက့ၤဒီးယလီၤတဝဲ. ဟးက့ၤလီၤန့ၣ် ကလံၤန့ၣ် အူထီၣ်ကဖီ ကဖီကဖီနၤ မၤသးချံချံချံနီၤ ပျံၤတၢ်ဒုးပျံၤတၢ်ဘၣ်တဝဲ. ဟးက့ၤတုၤဖဲလ့ၣ်ကျိၤလီၤ ပိာ်ထီၣ်ဝဲလ့ၣ်ကျိၤန့ၣ်နၤ မၤခီၣ်ချ့မးတဝဲ. ဆွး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 နၤ မၤခီၣ်ချ့ထီၣ်ချ့ထီၣ်ချ့ထီၣ်လီၤန့ၣ် တိၢ်နီၣ်ဒီးထံကျိတဘိန့ၣ်တဝဲ. ခီဃီၤဝဲထံကျိတဘိန့ၣ်ဝံၤလီၤဒီး က့ၤတလၢထီၣ်ထံကျိဝၢ်ခီတကုာ်လီၤနၤ က့ၤဝဲမုာ်မုာ်က့ၤနီၤယလီၤတဝဲ. က့ၤဝဲမုာ်မုာ်က့ၤလီၤန့ၣ်နီၤ ကွၢ်စူၣ်တၢ်လၢ ပကတဲမးနီၤ ကစၢၢ်ချၢန့ၣ်တဝဲ လၢမုၢ်ထီၣ်တခီန့ၣ်နၤ မုၢ်အယီၢ်န့ၣ်ဟဲထီၣ်လံ ဂီၤဂီၤဂီၤနီၤ ကွၢ်ကၠိတၢ်ဒုးဖျါလံ တဘိးဘိးတအံၤတဝဲ. အံၤဟ့ၣ် မုၢ်ဝါလံမုၢ်နၤ ကွၢ်ဖိသၣ်တဂၤန့ၣ် တၢ်မံတဝဲ. တၢ်ဒူတၢ်ဂ့ၤမးနၤဧၢ ဖိသၣ်ဖိတဂၤတဝဲ. တဘျီန့ၣ်နၤ က့ၤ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 နၤ ပှၤဒူဖိတဝီဖိဘၣ်နီၤနီၤနီၤ ထူအီၣ်စံထူအီၣ်ပှဲၤနီၤ မၤအီၣ်ဘုမၤအီၣ်ဝဲၢ်ဒီး သူၣ်အီၣ်ဖျးအီၣ်တၢ်ဒီး ဘၣ်နီၤနီၤလဲၤလၢကျိပူၤ သူၣ်အီၣ်ဖျးအီၣ်တၢ်ဂီၤလီၤယံၤတဝဲ. ပှ့ၤဒီးဟဲလီၤသးဝံၣ်တၢ်ပူၤလူၤပၢ်လါပူၤလူၤပၢ်လါနၤဧၢ, ဘၣ်နီၤနီၤနီၤ ခွဲးတံၢ်လိာ်သးနၤ, အပှၤတမ့ၢ်ဘၣ်နၤ ပုၢ်ဒ့တဝဲ, နကွၢ်ကွၢ်ဒံးဖါတံၢ်ညၣ်လူၢ်တဂၤဒီး လဲၤလီၤလၢတဝီဒီး လဲၤဖီတၢ်လဲၤကဲအိၣ်တယုၢ်ဒီး ဟဲက့ၤကၠီထီၣ်ဖိသၣ်တဂၤ ထံၣ်တဘၣ်လဲၣ်နၤ, အပှၤတဲတဘၣ်ဝဲပှၤတဂၤအံၤ ထံၣ်တဘၣ်လဲၣ် လီၤတူၢ်လီၤဆီရၤမးနၤ, တဘျီန့ၣ် ကိးဃီၤဝဲဖါတံၢ်ညၣ်လူၢ်န့ၣ် ဒီးဖျီၣ် ဖါတံၢ်ညၣ်လူၢ် ဟဲက့ၤကၠီထီၣ်ဖိသၣ်ဖိတဂၤနၤ, အပှၤတဲတဘၣ်ဝဲ ဖိဒိၣ်ဧၢ, က့ၤကၠီထီၣ်တဝီသးပှၢ်ဟံၣ်တဘျီတဝဲ, တဘျီန့ၣ်က့ၤနၤ က့ၤက့ၤက့ၤတုၤဝဲတဝီသးပှၢ်ဟံၣ်လီၤ တဝီသးပှၢ်ကွၢ်လီၤ ဒီးဖျီၣ်ဒိၣ်ဖုဒၣ်အံၤ ဒီးဖိဒံဖိသၣ်နၤ, ဒီးနမါအိၣ်စံးလီၤ အိၣ်ကၠီပှၢ်ဖဲတဝီပူၤဒီး, အပှၤတဝီသးပှၢ်ဧၢ ကၠီပူၤကၠီပှၢ်နၤ ဖိမုၣ်ဖိမါတဂ့ၤ ကတဲပၠးနၤတဝဲ, ဆ့ၣ်နီၤဖဲန့ၣ်ဃဲနၤ ပှၢ်တဝီသးပှၢ်မါန့ၣ် ကွၢ်လီၤဝဲဒၣ် ပကတဲမးနီၤ ဖိသၣ်ဖိနၤန့ၣ် တၢ်ဒိၣ်တၢ်ဂ့ၤမးတဝဲ, အ့ဟ့ၣ် ဒီးဖျီၣ်ဒိၣ်ဖု လဲၤန့ၢ်ဖိသၣ်ဖိတဂၤအံၤ ဒီးထၢၣ်ဒီးမိၢ်နၤ, မ့ၢ်ဒိၣ်တၢ်ဂ့ၤသံဝါသံနၤ, မ့ၢ်ပိာ်မုၣ်အပိာ်ခွါဒၣ်အံၤ ကွၢ်ကွၢ်ဘျးဖိ, ဃဲလီၤကွၢ်ဝဲမိၢ်မိၢ်နီၢ်နီၢ်န့ၣ် အတၢ်ပိာ်ခွါတဝဲ, အပှၤတဝီသးပှၢ် တၢ်ဂ့ၢ်တၢ်ကျိၤဒုးကဲထီၣ်သးဒ်အံၤနီၤ, တဲပၠးဝဲတတီၤတတီၤတတီၤတဆီတဆီဘျီနၤ အိၣ်အံၤ, တဝီသးပှၢ်ခိၣ်ဖီထီၣ်ရၤရၤရၤ, အ့ဟ့ၣ် နတၢ်ဘၣ်ဒီးဖိသၣ်ဂၤဒုးထံးတၢ်ဒီးနၤ ဒီးတဲတဘၣ်ဘၣ်ဒိၣ်ဖု, ဘၣ်ကျီတၢ်ကစူၤတၢ်ကစၢ်ဖဲတၢ်သၣ်ခိၣ်နၤဒီးတဲတဘၣ်ဘၣ်နၤ, ဘၣ်ဒီးဒုးထံၣ်နၤ ဖိသၣ်ဝဲဘၣ်ဒီးပှၤလဲၤလီၤသံအီၤဒီးတဲတဘၣ်ဘၣ်နၤ, အပှၤတဲဘၣ်ဝဲတဝီသးပှၢ်, အဝဲဒီးလူၤကၢ်ပရၢပစၢၤဝဲတဘျီဖိနီၤ, သနာ်က့မ့ၢ်မတၤဒံၣ်မတၤဖိလဲၣ် မ့ၢ်မတၤဖိမတၤလံၤလဲၣ်, ခိးကွၢ်နီၢ်သီခံသီ, အိၣ်ဒိၣ်အဝဲပာ်စၢၤဖဲနဒိၣ်မုၢ်ပှၢ်ဟံၣ်, နတကွၢ်ဖိနီတဘျီဘၣ် နမါတအိၣ်ဘၣ်နီတဘျီဘၣ်, ဖိသၣ်န့ၣ်ကဘၣ်မၤဒ်လဲၣ် ကဘၣ်ကတဲာ်ကတီၤဘၣ်ဒိအီၣ်ဘၣ်ဒုးအီဒ်လဲၣ်, အိၣ်ဒၣ်ဝဲအံၤ ကျီၢ်နုၢ်ထံ မဲာ်တဲးလဲးနုၢ်ထံနီၤ သးကျီၢ်သးပနၢ်အိၣ်လီၤ ဘၣ်ကိၢ်ဘၣ်ဂီၤတဂ့ၤ, ခိးကနၣ်နီၢ်သီခံသီနၤဟူဧါ အပှၤခိးကွၢ်နီၢ်သီခံသီဒုး လီၤတူၢ်လီၤဆီမ့ၢ်ဒိၣ်ဧါဒုး, သးကလုၢ်ဖိတဝီသးပှၢ်ဧၢ, ဖိသၣ်ဝဲထံးတၢ်တယၤလီၤ, ဘၣ်ကိၢ်ဘၣ်ဂီၤတဂ့ၤနၤတဂၤအံၤ, အဝဲဒီးနဖိနလံၤတအိၣ်ဘၣ်နီတဘျီဘၣ် နဖိနမါတအိၣ်ဘၣ်နီတဘျီဘၣ်, သးကမၤစၢၤဒၣ်ဝဲနၤ, သးကဲတဝီသးပှၢ်န့ၣ်နၤ, သးကွၢ်ကျဲၤတၢ်လၢနဂီၢ်န့ၣ် ဘၣ်တၢ်တၢ်လီၤနၤ အါကိးအါထါဝဲနၤ ဒီဒူၣ်ဒီထၢလံ. မၤမူဒီမ့ၢ်က့ၤ တဝီသးပှၢ် သးကက့ၤမံတပဲာ်ဘိတဝဲ. ဖါတံၢ်ညၣ်လူၢ်န့ၣ်နၤ ထိလီၤခိၣ်ဖဲဟံၣ်န့ၣ်နၤ ပှၢ်မနၤကတၢ်ဒီဒီနၤတမံဘၣ်နီၤ. က့ၤဝဲဟံၣ်ဖိန့ၣ် တီၢ်လီၤဒီးမံလီၤယံလီၤတဝဲ. တဘျီန့ၣ်နၤ ပှၤတမှံၤတပျီၤ တဝီသူၣ်ကံၢ်သးပှၢ်န့ၣ်နၤဧၢ အိၣ်မးဂၤ 10 ဘျဲၣ်ဘျဲၣ်လီၤယံၤတဝဲ. ကၢတံၢ်ဃာ်လံဖဲတဝီသးပှၢ်ဟံၣ်န့ၣ်တဝဲ. တဘျီန့ၣ် တဝီသးပှၢ်န့ၣ် ကလုၢ်သီၣ်လံ ဒီးပှၤတမှံၤတပျီၤ သီၣ်နံၤနူၤနံၤနူၤနံၤနူၤနီၤ. ဖါတံၢ်ညၣ်လူၢ်န့ၣ် မံန့ၣ်လီၤဂာ်မ့ၢ်သိး နၢ်ကထီဒၢးအီၤကယီကယီတဝဲ. တဝီသးပှၢ်ကိးဝဲန့ၣ်နၤ ဒိဘျီ ဒိဘု ဒိဘု, တၢ်ဒီးမုၢ်ထူၣ်မုၢ်ဃ့လီၤလံ နီၢ်သးနီတံၢ်ဒံးဧါနီၤ. ဒီးဘၣ်မ့မ့ၢ်ဒီးတဝီသးပှၢ် အဝဲကၠီထီၣ်မဲာ်ထံဒ်ပှၤတမှံၤတပျီၤဒီဒူၣ်တဝဲ. တဝီသးပှၢ်မၤန့ၣ် ကၠီထီၣ်ဖိသၣ်တဂၤနၤဧၢ. အံၤဒီးဖျီၣ်လၢသုတၢ်အံၤ ဒီဒူၣ်ဒီထၢတယၤတဘၣ်လီၤ. ဟဲထီၣ်ဟဲထီၣ်ဟဲထီၣ်. ပှၤလဲၤထီၣ်ဝဲဟံၣ်ပူၤန့ၣ် ကျီကျီကျါကျါနၤ. ခဲန့ၣ်တဝီသးပှၢ်လီၤယံလီၤ တဝီသးပှၢ်လၢခီမးနီၤ. တဲထီၣ်ဝဲဒၣ်ဖါတံၢ်ညၣ်လူၢ်န့ၣ် ကဲဒိၣ်ဖုဧၢ အဝဲဖဲမနၤကထံၣ်ဖိသၣ်လီၢ်န့ၣ် ဖိသၣ်ဝဲအံၤသ့ၣ်ညါလီၤမးနီၤ အမိၢ်န့ၣ်သ့ၣ်ညါလီၤ. သနာ်က့န့ၣ်နၤ အမိၢ်န့ၣ်လီၤမၢ်ဒီးအဖိန့ၣ် တဘျုးသီညါ. ဖးဃုလဲၤလိၤ ဖဲပမၤဘူၣ်မၤပှဲၤဝံၤန့ၣ် ဟးဃုနၤ ဟးဃုတဘၣ်ဝဲနၤ. နာ်က့ထီၣ်ကၢဖဲတဝီအံၤဒီး တိၢ်နီၣ်အဖိနၤ အဖိလီၤတၢ်တဂၤအံၤသးသ့ၣ်ညါလီၤမးနီၤ. နာ်က့လၢအမိၢ်တဂၤအံၤနၤ မ့ၢ်နထံၣ်ဘၣ်ဒံးယၤဒီး ခဲန့ၣ်နၤ ဖါတံၢ်ညၣ်လူၢ်န့ၣ် ကနၣ်တၢ်ယၢ်ခီယၢ်ခီနၤ. တဲပျးဝဲနီၤ တိၢ်ဝဲတၢ်ပိာ်မုၣ်ဖိတဂၤနီၤ အတၢ်တကွၢ်မဲာ်ဘၣ်တဝဲ. တၢ်တဲတၢ်ကလုၢ်န့ၣ် လီၤဂာ်မဲာ်တမုာ်နၢ်တမုာ်, လီၤဂာ်ဘၣ်အီၤဒ်န့ၣ်နီၤ ကလုၢ်တပှဲၤပှဲၤတပှဲၤပှဲၤ လီၤဂာ်အီၣ်မ့ၤအီထံတဝံၤတဝါ လီၤဘှံးလီၤတီၤဒ်န့ၣ်တဝဲ. တဲပျးဝဲကူတၢ်ကၤတၢ်ဒ်န့ၣ်လီၤန့ၣ် တဝီသးပှၢ်ထံၣ်ယၤဘၣ်လံ တဝီသးပှၢ်လၢခီန့ၣ် နတၢ်အံၤဒုးလဲၤကွၢ်ကွၢ်ဖဲအလီၢ်န့ၣ်မးနီၤ ကကဲထီၣ်သးမ့ၢ်မ့ၢ်ဧါ ဒီးတဲတဘၣ်ဘၣ်. တၢ်ပိာ်မုၣ်ဖိတဂၤအံၤနီၤ သနာ်က့နၤစးထီၣ်ဝဲအဝၤတအိၣ်လၢၤဘၣ်န့ၣ်, သနာ်က့မ့ၢ်နၢ်ဖိဃဲဒီးယ့ၢ်လီၤ. လီၤမၢ်ဝဲန့ၣ် မ့ၢ်ပျီတဝီလၢအဂၤ, မ့ၢ်က့ၤလီၤပျီလၢမုၢ်ဂၤအိၣ်ဝဲနၤ ပရၢပစၢၢ်နၤ တဲကျၢၤမုၢ်ဂၤဒီးမုၢ်ဂၤထံၣ်အီၤလီၤက့ဘၣ်. ကဲထီၣ်သးဒ်လဲၣ် တဲတဘၣ်ဘၣ်နီၤ ဟးဃုဟးဃုနာ်က့သ့ၣ် ပရၢပစၢၢ်တဘၣ်ဒီး, နာ်က့အသီအါဘျီဒီး ဟးဃုဝဲသုတဝီအံၤ တိၢ်နီၣ်ဒီးနၤ. ကဲကဲ မ့မ့ၢ်ဒ်န့ၣ် မၤကရီမၤကရီနီၤ လဲၤနဲၣ်ပျးဝဲဒၣ်ဖဲဖိသၣ်န့ၣ် အလီၢ်နီတဘျီဖိ. ပှၤတဘျီတဝီသးပှၢ်ထံၣ်ယၤဘၣ်လံမးနီၤ တဝီသးပှၢ်လၢခီန့ၣ်ဝဲ. တဘျီန့ၣ် တဝီသးပှၢ်မၤဒ်နီၤ တဝီသးပှၢ်လၢခီန့ၣ် တဲထီၣ်ဝဲတဝီသးပှၢ်ဖဲ ဖါတံၢ်ညၣ်လူၢ်တဝီ တဲထီၣ်ကဲ မ့မ့ၢ်ဒ်န့ၣ်နီၤ ဒိၣ်မုၢ်ပှၢ် အဝဲဒီးနသုက့ၤကၠီၤဆိဖိသၣ်ဖိတဂၤတဘၣ်နီတမံၤဘၣ်တဝဲ. တဘျီန့ၣ် ဖါတံၢ်ညၣ်လူၢ်န့ၣ်ကဘၣ်လဲၤထီၣ်တဝဲ. ဒၢထီၣ်ဒဲးလံနီၤ ကျိကျိကျါကျါ ဖျီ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 ဒၣ်. တဘျီန့ၣ် ဖါတံၢ်ညၣ်လူၢ်န့ၣ် ကွၢ်နီၣ်တၢ်နၤ တဘၣ်ဒိၣ်ဒိၣ်ဘၣ်နၤဧၢ ဖိသၣ်တဂၤဒီးမနၤကဖဲလဲၣ်နၤ ကွၢ်ကထံကွၢ်အီၣ်အီၣ်လံလံ တဝီသးပှၢ်လံတဝဲ. ကွၢ်နီၣ်ဝဲခီၣ်လီၢ်ဘၣ်လီၤမးနီၤ. လဲၤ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 တကူာ်လီၤန့ၣ်တဝဲ ဖိသၣ်န့ၣ်အလီၢ်ဖဲန့ၣ်တဝဲ. ကွၢ်ကၠူၣ်ဝဲလၢဖိသၣ်န့ၣ် အိၣ်ဝဲသ့ၣ်ခီၣ်ထံးနီၤ ဖဲသ့ၣ်အဂံၢ်အါအါန့ၣ် ကွၢ်ကၠူၣ်က့ၤဝဲဒၣ်လၢသ့ၣ်ခံန့ၣ်နၤ, အမိၢ်န့ၣ်လီၤကစဲးပ့လံလံနီၤ. ဖါတံၢ်ညၣ်လူၢ်ကွၢ်ဒ်နၤဧၢ မဲာ်ကျိမးယလီၤနၤ. အံၤဟ့ လၢန့ၣ်မုၢ်နၤ, ပှၤကွၢ်ထီၣ်ပှၤတဝီသး, ပှၤကွၢ်ထီၣ်ပှၤဖါတံၢ်ညၣ်လူၢ်အခံန့ၣ် ပျံၤလ့ၣ်ဘၣ်တပျၢ်နၤဧၢ မဲာ်သၣ်မၤဘှဲၣ်ကဒဲးနီၤ သံလံတဝဲ. ဘၣ်ဒီးထီၣ်လုာ်ထီၣ်လါလဲာ်လံနီၤ ဘၣ်ဒီးလၢမနၤက မုၢ်ဟါလီၤသီဘၣ်ဒီးတဲတဘၣ်ဘၣ်တဝဲ. အုၣ်အုၣ်ဒီးဖါတံၢ်ညၣ်လူၢ်န့ၣ် ဆိကမိၣ်လၢသးပူၤအုၣ်ဒီးပလီၢ်ဖိဒိၣ်မုၢ်နၤတဂၤအံၤ, မနၤကဒီးထံၣ်နၤမူမူနီၢ်နီၢ်နီၤ လၢဃၢၤဝဲနဝံနကလၤလီၤ, တမ့ၢ်နကစၢ်လီၤဘၣ်နၤ. ပှၤတဝီသးပှၢ်န့ၣ် တုၤလၢထံၣ်ထီၣ်ဝဲဒ်န့ၣ်လီၤ ဟ့ဟ့ လဲၤထီၣ်လဲၤထီၣ်လဲၤထီၣ်, ကျီတဲာ်က့ၤပျံၤဒီး ကျီတဲာ်က့ၤသ့ဒ်နီၤ က့ၤလီၤကယီကယီနၤ. ပှၤတဘျီပှၤကညီဂၤအါထီၣ်ယံၤနီၤ နၤထီၣ်ယၤထီၣ်နၤ, နၤကျီယၤကျီ နၤကဲလီၤယၤကဲလီၤ တုၤလီၤယံၤလီၤတဝဲ. မၤတဘၣ်ဘၣ်နီၤ ဖဲန့ၣ်ပှၤခိးလီၤလိၤဖဲအဝဲသံသ့ၣ်ခီၣ်ထံးခိၣ်လီၤတဝဲ. နၤဖျးယၤဖျးဟီၣ်ခိၣ်ကပၤဒ်န့ၣ်လီၤဒီး နၤခိၣ်ယၤခိၣ်ဝံၤဒီးယံၤလီၤ. ပှၤခိၣ်ဘံခိၣ်ဘၢလီၤမတၤဝံၤလၢာ်လီၤန့ၣ် တဝီသးပှၢ်ဒံးမ့ၢ်နီၤ နီၣ်ဘၣ်ဝဲတၢ်ပိာ်မုၣ်ဖဲကၢသံလီၤသးန့ၣ် အကလုၢ်တဘျီနီၤ. နၢ်ဟူထီၣ်ဝဲဒ်လဲၣ် ဖိသၣ်ဖိတဂၤအံၤနီၤ, ဖဲသးမ့ၢ်သံပှၤမ့ၢ်ထံၣ်ဆိတဂၤဂၤန့ၣ် တဘၣ်ဟံးန့ၢ်န့ၣ်တဂ့ၤမ့ၢ်နီၤ, ပှၤလုၢ်ဒိၣ်အီၤတဂၤဝဲ အိၣ်ဒၣ်ဖဲပှၤစုပူၤန့ၣ်, ပှၤထံၣ်တၢ်တဂၤန့ၣ် မ့ၢ်ဝဲသူၣ်အိၣ်သးအိၣ်ဒီး ယဟ့ၣ်အီၤဒီး ယနဲၣ်ဖျါထီၣ်ယသးလီၤ ယမ့ၢ်သံန့ၣ်မ့ၢ်နီၤ. တဝီသးပှၢ်န့ၣ် နီၣ်ယဲန့ၣ်တဘျီနီၤ, တဝီသးပှၢ်တဲအီၤဒ်အံၤ ဖိဒိၣ်မုၣ်နၤတဂၤအံၤ ညၣ်ဘီဘီဖိလီၤနီၤ, သီၣ်ဝံသဲကျါဒ်န့ၣ်တဂ့ၤ တဂ့ၤတဝါမ့ၢ်နီၤ, တဝီသးပှၢ်နီၣ်ဝဲဒ်န့ၣ်လီၤဒီး တဝီသးပှၢ်န့ၣ် ဖီထီၣ်ဝဲဒၣ်ဖးညၣ်လူၢ်နီၤ, ပံပၢ်ခိၣ်န့ၣ် ဒဲလီၤဝဲဖီဖီ ဒိၣ်ဖု တၢ်ဂ့ၢ်တၢ်ကျိၤဒ်အံၤနီၤ ကတဲပျးနၤ တၢ်ပိာ်မုၣ်ဝဲတချုးလၢအသံတဝဲန့ၣ် တဲပျးတဘျီ, အဝၤသံသီသီန့ၣ်မ့ၢ်နီၤ, သးဝဲသးက့ၤတၢ်ဖိၣ်ဃဲလီၤ, သးဆွေသးမျိုးအိၣ်နီတဂၤဘၣ်, ဘၣ်ဖံးအီၣ်မၤအီၣ်တၢ်ဒီး ဒီးဒံၣ်ဆံးဖိဆံးနီၤ အီၣ်ဘၣ်တဘျဲဘျဲတဘျဲဘျဲနၤ, သးမ့ၢ်သံန့ၣ် ဖိသၣ်ဖိလၢပှၤထံၣ်နီတဂၤအံၤ ထံၣ်တီၢ်ဒီးပှၤညီလီၤ တဝီသးပှၢ်, သနာ်က့န့ၣ်ဒီး ဟ့ၣ်လီၤက့ၤအီၤတလိၣ်ဟံးဘၣ်မးနီၤ. သနာ်က့ဒီးတဝီသးပှၢ်တဲထီၣ်ဝဲဒ်န့ၣ်လီၤဒီး ပှၤဖါတံၢ်ညၣ်လူၢ်န့ၣ်သးခုဒိၣ်ဒိၣ်နီၤ, သးအုးနီၤ သူၣ်ဘၣ်ဖှီၣ်သးဘၣ်ဖှီၣ် ပဝဲတၢ်ပိာ်မုၣ်ဖဲကၢသံလိာ်သးဂၤဒီးခံဒီးဒိၣ်ဒိၣ်လီၤက့ၤ. တဝီသးပှၢ်တဲထီၣ်ကဲကဲ အဝဲဒီးမၤတဘၣ်ဘၣ် က့ၤလီၤလၢကစၢ်ဒူကစၢ်တဝီဒီး ပကမၤဂ့ၤမၤဝါက့ၤလီၤ. အဝဲဒီးနတၢ်လဲၤအိၣ်လဲၤတၢ်က့ၤအိၣ်က့ၤဒိၣ်ဖု တၢ်ဘျုးတၢ်ဖှိၣ်လီၤလၢပထံၣ်က့ၤပသ့ၣ်ညါက့ၤတၢ်အထီၣ်အထါလီၤတံၢ်လီၤဆဲး. အဝဲဒီးပကက့ၤလီၤနီၤ ဖိသၣ်ဖိဂၤနက့ၤကွၢ်လုၢ်ဒိၣ်ထီၣ်က့ၤအီၤန့ၣ် ပှၤဖါတံၢ်ညၣ်လူၢ်သးခုဒၣ်မး န့ၢ်ဘၣ်ဖိသၣ်ဖိတဂၤတဲဝဲ. တဘျီန့ၣ်ဒၣ်က့ၤထီၣ်န့ၣ် ကမူၤကမူၤကမူၤနီၤ, မ့ၢ်နီၣ်က့ၤလၢတၢ်ပိာ်မုၣ်မနၤကနီၤ ဒီးကၢသံလိာ်သးန့ၣ် အကစၢ်ဒီးဆိကမိၣ်တၢ်တမုာ်လၢၤဘၣ်. မၤတဘၣ်ဘၣ် ကဘၣ်မ့ၢ်အကစၢ်ဒီးအိၣ်မူဝဲပၣ်ရမံၤဟဲန့ၢ်ဒ်န့ၣ်ဧါဒီးတဲတဘၣ်ဘၣ်. ဖါတံၢ်ညၣ်လူၢ်န့ၣ်က့ၤထီၣ်လီၤ တဘျီန့ၣ်က့ၤ က့ၤ က့ၤ က့ၤနၤ က့ၤတုၤလၢတဝီသးပှၢ်ဟံၣ်လီၤနၤ ပှၤမၤသးမုၢ်ဃ့လီၤမူးမူးနီၢ်နီၢ်ယံၤနၤ ဒီးဖျီ ဝ့ၢ်ကတဲာ်ကနိၣ်ပာ်နၤ တဝီသးပှၢ်ဟံၣ်ပူၤ ပၢလၢပၢလါ ပၢလၢပၢလါ, ဖိဒံဖိသၣ်မုၣ်လံၤမုၣ်ပှၢ်သူၣ်က့သးပှၢ်ဟဲကွၢ်ဖှိၣ်ဝဲဒီးဖိသၣ်တဂၤန့ၣ်, အါ ပှၤတဝီသးပှၢ်ဧၢ တၢ်ရဲၣ်တၢ်ကျဲၤဒုးဝံၤလံ ဖိသၣ်ပှၢ်ဒုးကဲထီၣ်သးဖိလံတဲဝဲ. အိ မ့ၢ်ဧါ တဝီသးပှၢ်တဲဝဲဒ်လဲၣ်. တဘျီန့ၣ်ဒီး ဖါတံၢ်ညၣ်လူၢ်န့ၣ် တဲပျးက့ၤဝဲတဝီအကစၢ်တဝီသးပှၢ်ဒီးအမါန့ၣ်နီၤ တဲပျးဝဲလီၤန့ၣ်, ဖါတံၢ်ညၣ်လူၢ်န့ၣ်နီၤ ကွၢ်က့ၤဝဲဖိသၣ်ဖိတဂၤလီၤ တဘျီန့ၣ်တအီသံးလၢၤဘၣ်တဲဝဲ. ပှၤခုမးနီၤ ပှၤ လဲၤဖံးလဲၤမၤတူၢ်ငါအီၣ်နၤကသ့ၣ်နၤ ပၢဒီးဖိသၣ်ဖိတဂၤလီၤ ဒုးအီၣ်ဝဲမ့ၤနၤ ဒုးအီၣ်ဝဲကျီနုၢ်ထံပနၢ်နုၢ်ထံဒ်နီၤတဲဝဲ. ပှၤတဘျီန့ၣ် ဘၣ်ဘျီဘျီန့ၣ်ဒၣ် တဝီသးပှၢ်န့ၣ်နၤ ကွၢ်ဒီးသူၣ်ခုသးခုပိာ်ဝဲဒၣ်ဖါညၣ်လူၢ်အခံလီၤယံၤ, စးထီၣ်ဖဲန့ၣ်ဝဲဖိသၣ်ဖိဂၤတအီသံးလၢၤဘၣ်တဲဝဲ. ပှၤတလီၤဆီဒီးပှၤမုၢ်ပှၢ်ဟံၣ်လီၤယံၤဘၣ်တဲဝဲ. တဝီသးပှၢ်န့ၣ် ပသရိာ်တထံဒ်န့ၣ်နီၤ, ယံာ်ထီၣ်ယံာ်ထီၣ်နၤပှၤ အနံၣ်အလါယံာ်လီၤန့ၣ်နီၤ ဖိသၣ်ပှၢ်န့ၣ် 22 နံၣ်တဲဝဲ. 22 နံၣ်လီၤနၤ ပှၤတဝီဒီးဒိၣ်ထီၣ်တယံာ် တၢ်လီၢ်ဒီးလီၤပျီထီၣ်တဲဝဲ. မၤသးဒ်သိးဟံၣ်ဒုးခိၣ်အိၣ်လၢအဖျၢၣ် 100 ဘျဲၣ်ဘျဲၣ်နီၤ ဖဲန့ၣ် ဖံးယၤဒီးဒိၣ်ထီၣ်တယံာ်တဲဝဲ. ဘၣ်ဃးလၢဖါတံၢ်ညၣ်လူၢ်တဂၤဒီး ခိၣ်ဝါဟုနီၤ ခါဆူၣ်ဖးထီနီၤ, ဘၣ်ဃးလၢတၢ်ဂံၢ်တၢ်ဘါဒုးပှဲၤထုးလီၤယံာ်လီၤတဲဝဲ. ဖိသၣ်ဖိတဂၤန့ၣ်နီၤ ကိးန့ၢ်အမံၤလၢ ဖါတၢ်ဒုး ဖါတၢ်ဒုးတဲဝဲ. ပှၢ်ဖါတၢ်ဒုးတဂၤနီၤ ဒိၣ်ပိာ်ခွါနၤ ဘျၢဘျၢဖိဃဲၤဃဲၤဖိနၤ, မၤသးဒ်သိးဃဲၤဒုးဃဲၤဒိၣ်ယံၤဘၣ်နီၤ ပှၤကညီအိၣ်ဒၣ်ဒီးဖံးဒီးညၣ်ဃ့ဃ့ဖိဒ်န့ၣ်တဲဝဲ. ပှၢ်ဒီဖိပၢ်ယဲနီၤ ခုဂ့ၤမးတဲဝဲ ဘၣ်ခါနီၤ သူၣ်အီၣ်ဖျးအီၣ်တၢ်တၢ်ဒိးတၢ်လၣ်နၤ, လဲၤထီၣ်မၤဘူၣ်လီၤဝဲလၢဖံးယၤန့ၣ်မ့ၢ်နီၤ ခံမံၤတမံၤန့ၣ် သီခါအဲၣ်ဒိးၡိန့ၣ် လူလီၤဝဲမၤဘူၣ်လီၤဝဲတကွံသၣ်မ့ၢ်မတၤဒုးသၣ်လဲၣ်နီၤ. ယံာ်ထီၣ်ယံာ်ထီၣ်ယံာ်လီၤန့ၣ် ဖါတံၢ်ညၣ်လူၢ်န့ၣ်နီၤ ဆိးက့ထီၣ်လီၤတဲဝဲ. ဆိးက့ထီၣ်ဒ်လဲၣ် ဘၣ်ဒီးညၣ်ဘီၣ်ဂၤအီသံးဆူၣ်တလၢမ့ၢ်နီၤ. အညၣ်ဘီၣ်ဂၤအီသံးဆူၣ်တလၢလီၤဒီး ပှၤဘၣ်နီၤညၣ်ပှၢ်လီၤဘၣ်ဒိက့ၤဒ်န့ၣ်တဲဝဲ. ပှၢ်တဘျီန့ၣ်ဆိးက့ထီၣ်လီၤန့ၣ် အဝဲကိးတဲဝဲ. ကိးသီၣ်မးခိးခိး တဘျီန့ၣ်သီၣ်မးဟီကလး. ဝ့ၢ်တဘျီန့ၣ်နၤ ဖိခွါဖါတၢ်ဒုးန့ၣ် ဂဲၤထၢၣ်မးရီနၤ. အံၤဟ့ၣ်ဒီးဒီးဖျီၣ်ပၢ်ဒၣ်အံၤ, အပှၤတဲဘၣ်ဝဲနၤဖိခွါ ဘျၢန့ၣ်ပၢ်ထံတကွံာ်တဲဝဲ. တဘျီန့ၣ်ဖါတၢ်ဒုးန့ၣ်နီၤ ဘျၢန့ၢ်ဝဲအပၢ်ထံန့ၣ်တဲဝဲ. ဒုးအီဝဲပၢ်လီၤန့ၣ် ကွၢ်လီၤဝဲဖဲပၢ်ဘှီးလီၤန့ၣ် သွံၣ်ဂီၤပၢ်နၤတဲဝဲ. ဒီးဖျီၣ် ပၢ်ဒၣ်အံၤကဲထီၣ်သးဒ်လဲၣ်. ပၢ်ပၢ်ကတဲပၠးနၤ ဖိခွါဧၢ အိၣ်လီၢ်ခံဒီးဘၣ်ဃးလၢတၢ်အီသံးအီမ့ၤဒုးအီအါတဂ့ၤ. ပၢ်ပၢ်အံၤနီၤ ညၣ်ဘီၣ်ကါနၤ တကူစဲးလီၤတၢ်အိၣ်ဆူၣ်အိၣ်ချ့ဒီးယ့ၢ်ဘၣ်. အီသံးဆူၣ်တလၢမ့ၢ်ဒီး ဘၣ်ဘျီဘျီတအီၣ်မ့ၤအီထံဘၣ်. ယီၤပၠးတၢ်ဃၢမၤတၢ်ဃၢနၤအါတလၢဒီးယ့ၢ်. အဝဲဒုးပၢ်ဒုးဘၣ်ဒီးဒုး အိၣ်မူဒုးတယံာ်တထၢဘၣ်. အိၣ်လီၢ်ခံဒီးအ့ၣ်လိာ်ဆိးက့လိာ်သးဒီးပှၤညီတဂ့ၤ, ရ့တမူတကိးသ့ၣ်ရ့ကွၢ်ရ့ကွၢ်ဒီးယ့ၢ်. နာ်က့န့ၣ်ညၣ်ဘီဘီၣ်န့ၣ်လီၤ အိၣ်ဒီးတၢ်ပာ်သူၣ်ပာ်သး အိၣ်ဒီးတၢ်ထံးသူၣ်ထံးသး, ပၢ်ကမၣ်လီၤနၤဒ်န့ၣ်လီၤ. မၤဘူၣ်မၤဘါမ့ၢ်ဆူၣ်. အဝဲအံၤန့ၣ်နီၤ ပၢ်မ့ၢ်တအိၣ်လီၤန့ၣ် မ့ၢ်သ့မ့ၢ်ဘၣ်န့ၣ်ဒီး ပကဲဝဲဒၣ်ပှၤဖှီၣ်ဖိယာ်ဖိ မၤတသ့အီၣ်တအိၣ်ဘၣ်. ပှၤကွၢ်တလီၤနၤတအိၣ်လီၤ လဲၤထီၣ်ကဲက့ၤဝဲဒၣ် တဝီဖံးယၤလၢဖံးယၤန့ၣ်နဝါ, ပၢ်ပၢ်ကတဲကျၢၤဘၣ်တဝီသးပှၢ်တနံၤညါအံၤ, အၢၣ်လီၤအီလီၤဝဲပၢ်မူနီၢ်နီၢ်လီၤ ဖါတၢ်ဒုးန့ၣ်မ့ၢ်နီၤ. တဘျီန့ၣ်ဘၣ်တဲလၢအပုၢ်န့ၣ်နီၤ ခံသီသၢသီလီၤန့ၣ် ပှၤဖါတံၢ်ညၣ်လူၢ်ဒုးသ့ၣ်ညါလီၤသံး ဘၣ်ဒီးကပျးဒီးမူလီၤနၤဧၢ. တဘျီန့ၣ်နီၤ ကိးထီၣ်ဝဲဒၣ်အဖိခွါဖါတၢ်ဒုးန့ၣ်, ကဲဖိခွါ နမ့ၢ်တလဲၤဂၤန့ၣ် ပျၢ်လီၤဆိဖဲတၢ်ပျီပူၤန့ၣ် နီၢ်ပၢ်တဲအီၣ်ဆိပၢ်စၢၤဒၣ်ဝဲနီၣ်ဖိထံဖိန့ၣ်, လဲၤကိးန့ၢ်ပၢ်ပၢ်တဝီသးပှၢ်တဘျီဖိ. တဘျီဖါတၢ်ဒုးန့ၣ်နီၤ ထိလီၤခိၣ်နီၤ, စံၣ်လီၤဖဲဟံၣ်ခီၣ်ထံးဒီး ပျၢ်ထီၣ်က့ၤမ့ၢ်တလဲၤမတၤဝံၤလီၤလဲၣ်လၢတဝီသးပှၢ်အံၤတဲဝဲ. တဝီသးပှၢ်န့ၣ်ကသံၣ်ဃိသံၣ်ဆူၣ်ဝါဒီးယလံနီၤ တဝီသးပှၢ်ဒီးမါတဲဝဲ. ဒီးဖျီၣ်ဖါတံၢ်အီၣ်ဝံၤလံဧါဒီး, အအီၣ်ဝံၤလံမ့ၢ်ဖါတၢ်ဒုး တံၤတဲဒၣ်အံၤဖျီၣ် ဘၣ်မံၤဧါဒီး, အသးပၢ်မၤလီၤနၤဧၢ, ဖါတံၢ်သးပၢ်တဂၤဒ်လဲၣ်ဃီလဲၣ်တဲတဘၣ်ဝဲနၤ, နပၢ်တဂၤဒီးမ့ၢ်အိၣ်တဆူၣ်ဘၣ်ဟီဒီးဖိဒိၣ်, တၢ်သီကံၢ်သီတထံၣ်အိၣ်တကိးကြီယၤလဲၣ်လဲၣ်. သးပၢ်တအိၣ်တဆူၣ်ဘၣ်နၤမးနၤဖါတံၢ်, အ့ဟ့ၣ်မ့ၢ်အါဒီး အ့ဒီးဘၣ်ပိာ်ဘၣ်ပိာ်, သးကလဲၤအိၣ်သကိးနပၢ်တဘျီဖိနၤ. တဘျီန့ၣ်စုၣ်လီၤကျီကျီကျါကျါနၤ လဲၤအိၣ်သကိးဝဲဒၣ် ဖါတံၢ်ညၣ်လူၢ်တဲဝဲ. တဘျီန့ၣ်နၤ တိၢ်နီၣ်လိာ်သးဒီး ဖါတံၢ်ညၣ်လူၢ်လီၤ, ဖါတံၢ်ညၣ်လူၢ်မဲာ်လါ လီၤကအိၣ်လီၤဃိလီၤဃဲၤလၢာ်ဘျီတဲဝဲ. တဝီသးပှၢ်တဲဝဲဒီးဖျီၣ် ဒိၣ်ဖုနၤအံၤ လီၤဃိလီၤဃဲၤနၤတဂၤအံၤ, အပှၤတမ့ၢ်ဘၣ် တဝီသးပှၢ်ဘၣ်ဒီးသးသးသမူဒုး ကသံယိၤလၢနမဲာ်ညါဒီးတဲတဘၣ်ဘၣ်, သးဒုးသးတယွဲၢ်ဃီနၤလီၤ, တၢ်ဘၣ်သးနးဒီးဃ့ဒိၣ်မးနၤ. သးမ့ၢ်တအိၣ်အလီၢ်ခံန့ၣ် တဝီသးပှၢ်ဒီးအဝဲသးဖိခွါဖါတၢ်ဒုးန့ၣ် လဲၤပာ်လၢဖၠၣ်န့ၣ် လဲၤကဲထီၣ်ဝဲတဝီသး, လဲၤကဲထီၣ်ဝဲတဝီဖၠၣ်ဖဲန့ၣ် အိၣ်ဒၣ်ဖဲဖၠၣ်န့ၣ်, သီခါဒီးမၢအီၣ်ဒၣ်စုထံးခီၣ်ထံးနီၤ တၢ်ဒိးတၢ်လၣ်ဖဲကျိၤဒီးထီၣ်မၤဘူၣ်မၤဘါဖဲဖၠၣ်န့ၣ်, ဘၣ်ဃးလၢသးစုလီၢ်ခီၣ်ခိၣ်သူၣ်အီၣ်ဖျးဝဲဒၣ်သ့ၣ်တဖၣ်အံၤ, မ့ၢ်တလဲၤသ့ၣ်တဖၣ်အံၤန့ၣ်နီၤ ကအါက့ၤလၢနစုပူၤဒီးကွၢ်က့ၤ, ဘၣ်ဃးလၢလါဒိၣ်လါထီနီၤ ပှၤမၤဘူၣ်မၤပှဲၤမ့ၢ်အိၣ်ဒီးမၤဘူၣ်လီၤက့ၤ မ့ၢ်တလဲၤသ့ၣ်တဖၣ်အံၤတဘၣ်နီတမံၤဘၣ်. အဝဲသးဒုးဘၣ်သ့ၣ်န့ၣ် တယံာ်တမီၢ်ဒုးသးကဘၣ်က့ၤလီၤဒီးတဲတဘၣ်ဘၣ် တဝီသးပှၢ်, သးဒၣ်အံၤတနၤတနၤနၤ ပှၤနၤထီၣ်ရူၢ်လီၤဒီး တဲပျးဝဲတၢ်ဆူးတၢ်ဆါအဂ့ၢ်အကျိၤနီၤ မၢဒၣ်ဖိခွါထီၣ်ကဲဝဲဒၣ် အဝဲတဝီဖၠၣ်လၢဖၠၣ်န့ၣ်မ့ၢ်နီၤ. ခဲန့ၣ်နၤ တဝီသးပှၢ်န့ၣ်နၤ ဟ့ၣ်ဂံၢ်ဘါအီၤယၢ်ကီယၢ်ကီနီၤ တဲဆူၣ်ထီၣ်အသးကဒံကဒါဒီး မၤတဘၣ်ဘၣ် တဝီသးပှၢ်န့ၣ်တဲဝဲ, တၢ်ခဲလၢာ်ခဲဆ့ဒီး ခါမ့ၢ်ဘၣ်န့ၣ်ကဘၣ်က့ၤကိးနံၣ်နီၢ်ဂၤဒဲးလီၤ ပာ်ဆူၣ်သးအီၤ တဲပီၣ်တၢပီၣ်နီၤ ခံခီယၢ်ပာ်ဘၣ်လီၢ်ဘၣ်စးလီၤန့ၣ် တဝီသးပှၢ်န့ၣ် တီၣ်ပြၢလီၤန့ၣ်နီၤ က့ၤဝဲဒၣ်လၢအဟံၣ်န့ၣ်လီၤ တဲဝဲ. ပှၤမ့ၢ်ဘၣ်တဲလၢအဖုန့ၣ်နီၤ တယံာ်တမီၢ်ဘျီန့ၣ် ဖါတၢ်ဒုးန့ၣ် ကွၢ်လၢမဲာ်တလဲၤတဲဝဲ. ဖါတၢ်ဒုးန့ၣ် ကွၢ်မဲာ်တလဲၤဒီဒီန့ၣ် သးဃၢဃၢဃၢနၤ, အပှၤသးကွၢ်မဲာ်တလဲၤတနံၤညါ သးသူၣ်ဃၢသးဃၢဒိၣ်မးနၤဧၢ, သးပၢ်တဂၤအံၤ မ့ၢ်ကဲထီၣ်သးမံၤဧါဒီးတဲတဘၣ်နၤ, တဘျီန့ၣ် မုၢ်တလီၤနုာ်ဘၣ်ဒုး ဟးက့ၤလီၤတဲဝဲ. နီၢ်နၤမဲာ်တလဲၤတဝီနၤဧၢ, နီၢ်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 , နီၢ်ဖှိၣ်လီၤဖဲကရၢၢ်ဘျီန့ၣ်နၤ, ခဲန့ၣ်ကိးဝဲအပၢ်နၤ ဟုဘၣ်, ဟုဘၣ်, တၢ်အိၣ်မၤဘူၣ်အံၤယုၢ်, လီၤဂာ်တၢ်သီၣ်သဲနီတမံၤဘၣ်တဲဝဲ. ဖါတၢ်ဒုးန့ၣ်နၤ က့ၤထီၣ်ဟံၣ်ပူၤန့ၣ် ကွၢ်လီၤအပၢ်န့ၣ် ဂုၤကသးတကဲလံ မဲာ်သၣ်ချံကွၢ်လီၤလံ အ့ ပၢ်, ပၢ် ပၢ်နၤ, အပၢ်န့ၣ်တဲတၢ်ချုးတဖျၢၣ်လီၤနီၤ, ဖိခွါဧၢ, နမ့ၢ်ထီၣ်အိၣ်လၢသံလၢဖၠၣ်န့ၣ်, ဖဲပၢ်လီၢ်မံခိၣ်တၢ်ဘိၣ်တဘိၣ်အံၤ ဟ့ၣ်လီၤပှၤညီနၤတဂ့ၤ ပၢ်ဃးအီၤ, အိၣ်ဒီးလၢၢ်တဖျၢၣ် ပၢ်တဲလၢၢ်တဖျၢၣ်အံၤ, ဘၣ်ဃးလၢနဟးလၢပှၤခူးပှၤကျါကျိချံပှၤသၣ်ကျါ ဘၣ်ဃးလၢဃဲၤကျါဘှီကျါ, တၢ်သ့ၣ်တဖၣ်န့ၣ်နီၤ ကမၤစၢၤနၤခဲလၢာ်လီၤ. လၢၢ်တဖျၢၣ်အံၤ ဟ့ၣ်နၤစုၣ်နၤစိၤပှၤညီတဂ့ၤ, လါဒိၣ်လါထီလါသံလါပှဲၤန့ၣ်နီၤ ကလီဒီးတၢ်နၢမူထံအံၤ လၢၢ်တဖျၢၣ်အံၤ, သနာ်က့န့ၣ်မ့ၢ်ဒၣ်လၢၢ်ပံလၢၢ်ကျၢၤတဖျၢၣ်လီၤ ဖိခွါ. တဲဝဲဒၣ်မ့ၢ်ခံဖျၢၣ်အသၢဖျၢၣ်နၤ ဖါတံၢ်ညၣ်လူၢ်န့ၣ်တဘျီန့ၣ် ဖါတံၢ်ညၣ်လူၢ်န့ၣ်ဒီး သးသမူဟးထီၣ်ဒီးသံဝဲဖဲအဖိခွါဖါတၢ်ဒုးစုလိၤဘျီဃီန့ၣ်လီၤ. တဲဝဲ, ပှၤတဘျီန့ၣ် ဖါတၢ်ဒုးန့ၣ် ထံၣ်လီၤဝဲတုၤလၢအပၢ်န့ၣ်နီၤ, ကဲထီၣ်သးတၢ်သံတၢ်ပှၢ်ဒ်န့ၣ်လီၤန့ၣ် ကိးပသူဟီၣ်ကိးပသူကလုၢ်ဖးဒိၣ်န့ၣ်ဝဲ ဝံၤဒီးမဲာ်တလဲၤဖုသံပျီၢ်ဂီၤလီၤယ့လီၤ. မဲာ်တလဲၤသ့ၣ်တဖၣ်န့ၣ်နၤ လီၤဂာ်ဒ်သိးကိးပသူဘဲဘူးဘဲဘဲကယၢ်လီၤယ့လီၤဝဲ. တဘျီန့ၣ်နၤ တဝီသးပှၢ်န့ၣ် ကဲထီၣ်မၤရီနၤ, ကိးကၠိဃီဒိၣ်ဖုဖဲဟံၣ်ခီၣ်ထံးတဂၤခံဂၤနၤ, ကဲ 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 ထိလီၤခိၣ်နၤ လဲၤလၢဖါတၢ်ဒုးအဟံၣ်တဘျီဖိ, ဖါတၢ်ဒုးဂၤဒီးလီၤဂာ်ဒ်သိးတၢ်ကိၢ်တၢ်ဂီၤဟီၣ်သံယိာ်ဂီၤ မဲာ်တလဲၤကိးမတၤကိးနၤ, စံၣ်လီၤကျီကျီကျါကျါနၤ တဘျီန့ၣ် ထိလီၤခိၣ်ဝဲဖါတၢ်ဒုးန့ၣ် လဲၤဝဲန့ၣ် ဒီဒူၣ်ဒီထၢဒီးယ့လီၤတဝဲ လဲၤဝဲဘူးထီၣ် ဘူးထီၣ် ဘူးထီၣ်န့ၣ်နီၤ, တဝီသးပှၢ်တဲဝဲ ဟုဖိဒိၣ်, ဟုဖိဒိၣ်, တဲဘၣ်ဘၣ်ဖါတံၢ်ဧၢ, အဲၣ်ဒိးကွၢ်ကွၢ်သးပၢ်တဂၤအံၤ အဟ့ၣ်ဒီးနပၢ်ဒီးဘၣ်မတၤလီၤ. သးပၢ်သံလံ တဝီသးပှၢ်, ဟ့ၣ်ဒီးဖျီၣ်နၤအံၤ, ပှၤလဲၤထီၣ်ညိထီၣ်ဟံၣ်ပူၤန့ၣ် ဘၣ်နီၢ်နီၢ်တမၤဃီလၢၤဘၣ်နီၤ, တၢ်ပှၤအဲၣ်ဘၣ်ဖါတံၢ်ညၣ်လူၢ်ဒီတဝီန့ၣ်တဝဲ လဲၤထီၣ်ကျီကျီကျါကျါနၤဧၢ, ကွၢ်လီၤန့ၣ်နၤ, သံမဲာ်ဘံၣ်မူမူနီၢ်ယံၤလီၤ ဖါတံၢ်ညၣ်လူၢ်နၤတဝဲ. တဝီသးပှၢ်န့ၣ် ဖီၣ်ကွၢ်ကဒံဖီၣ်ကွၢ်ကဒါနီၤ တဝီသးပှၢ်န့ၣ် ဟီၣ်ဒီးယံၤလီၤနီၤ, အါကိးအါထါဘၣ်ယ့ၤ ပူၤကွံာ်လၢညါဒီး, ဘၣ်ဃးလၢတၢ်လီၢ်တၢ်ကျဲဝဲလဲၤတဘူၣ်ဘၣ်န့ၣ် ဖါတံၢ်ညၣ်လူၢ်တိပှဲၤန့ၣ်လီၤတဝဲ, ဘၣ်ဃးလၢဖီတၢ်ဒီးစုလီၢ်ဝံၣ်ဒီးယ့ၤနီၤ. တဘျီန့ၣ် ပဘၣ်တဲလၢအဖုၣ်န့ၣ်နီၤ, ပှၤမၤဂ့ၤမၤဝါထီၣ်က့ၤဝဲနီၤ ဖါတံၢ်ညၣ်လူၢ်မတၤဝံၤလီၤန့ၣ် အိၣ်တ့ၢ်ဝဲဖိခွါဖါတၢ်ဒုၣ်တဂၤလီၤတဝဲ. အိၣ်တ့ၢ်ဝဲဖိခွါဖါတၢ်ဒုၣ်တဂၤလီၤလၢခံလီၤနီၤ တဝီသးပှၢ်န့ၣ် ဒ်သိးဖါတံၢ်ညၣ်လူၢ်မၢလီၤဝဲအသိးန့ၣ်, မ့ၢ်တလဲၤသ့ၣ်တဖၣ်န့ၣ်နီၤ တဝီသးပှၢ်န့ၣ်နီၤ မၢပှၤကွၢ်က့ၤဝဲ, ဖါညၣ်လူၢ်န့ၣ် ဝံၤဒီးဝဲဒၣ်ပၢ်လၢၢ်ပ့ၤဖျၢၣ်န့ၣ်တဝဲ အိၣ်ဒီးလၢၢ်ပ့ၤဖျၢၣ်တဝဲ. လၢၢ်တအိၣ်တဖျၢၣ်ဖျၢၣ်ညါနီၤ သနာ်က့လီၤဆီအိၣ်တဖျၢၣ်တဝဲ. လီၤဆီလီၤန့ၣ်နၤ ဝါလါနီၤ, ပှၤလၢန့ၣ်တယၢၢ်ဂ့ၤမးတဲဝဲ ဘိၣ်ထီၣ်ကၠၢ်ကနးလီၤနီၤ. တဝီသးပှၢ်လဲၤထီၣ်ဆၢဝဲဒၣ်နီၤ ဖးတၢ်ဒုးလၢဖံယၤန့ၣ်တဲဝဲ, လဲၤထီၣ်တဲကိးဒၣ်ဒီးသီခါဖဲဘျီလၢခံဘျီန့ၣ် ဖးတၢ်ဒုးန့ၣ်နီၤ က့ၤက့ၤဝဲတဝီဖံယၤဖဲန့ၣ်လီၤတဲဝဲ. တနံၤဘၣ်တနံၤ တသီဘၣ်တသီဘျီနီၤ ပှၤလၢခံဘျီတဝီလၢအဂၤန့ၣ်နီၤ, သနာ်က့န့ၣ်နၤ ဟဲထီၣ်ပယီၤဖဲန့ၣ်အိၣ်ဒီးက့ၤတဲဝဲ. ဟဲထီၣ်ပယီၤဖဲလီၤန့ၣ်နီၤ လၢခံဘျီန့ၣ်နၤ တဲဝဲဒၣ်သထ့မုၣ်ပှၢ်အိၣ်တဂၤ သထ့မုၣ်ပှၢ်တဂၤန့ၣ်နီၤ ဒီမါဝၤခံဂၤန့ၣ် ဖိတဂၤဒီးယဲလီၤတဲဝဲ. အဖိမုၣ်တဂၤန့ၣ် ဘၣ်တၢ်ကိးမံၤလၢနီၢ်ဖီ, နီၢ်ဖီတဲဝဲ. နီၢ်ဖီတဂၤန့ၣ် ဒိၣ်တၢ်ဂ့ၤမးနီၤ အိၣ်ဝဲ 18 19 လီၤတဲဝဲ. အဲၣ်ဘူၣ်အဲၣ်ဘါဂ့ၤမး အဖိမုၣ်န့ၣ်တဲဝဲ. တၢ်တနံၤန့ၣ်နၤ ဘၣ်လၢအဝဲသ့ၣ်နီၤ ဟဲထီၣ်ပယီၤဒူပယီၤတဝီသီဒီး သူၣ်ဟံၣ်သူၣ်ဃီဒီးဝံၤလံတဲဝဲ. ခဲန့ၣ်နၤ ကိးဘါတၢ်မ့ၢ်နီၤ ကိးဘါသီခါထီၣ်ဟံၣ်သီဃီသီဒ်န့ၣ်တဲဝဲ. လဲၤထီၣ်ဖံးန့ၢ်ဝဲသီဘူၣ်သီခါလီၤဒီး မိၢ်ဒီးပၢ်နီၢ်ဖီဒီးတဝီသးပှၢ်န့ၣ်တဲဝဲ. တဘျီန့ၣ်နၤ ထံၣ်ထီၣ်ဝဲလၢအဝဲဒၣ် ပနၤဖးတၢ်ဒုးတဲဝဲဒၣ်နီၢ်ဖီန့ၣ် ထံၣ်ထီၣ်ဝဲဖးတၢ်ဒုးဘျီန့ၣ် အ့ဟ့ၣ် တၢ်ပိာ်ခွါဖိတဂၤအိၣ်လၢဖံယၤဒိၣ်တၢ်ဂ့ၤလံ. သနာ်က့န့ၣ်နၤ အဝဲန့ၣ်နီၤ ဘၣ်ဃးလၢအဝဲဖးတၢ်ဒုးန့ၣ် သဲဃၢၤဖီထံ လဲၤထီၣ်ဖီထံဟါလီၤခီဒ်န့ၣ်တဲဝဲ. တၢ်န့ၣ်ပသီခါကဘၣ်ဒီးယဲလီၤနီၤ ခဲန့ၣ်လဲၤထီၣ်တဲတကိးတၢ်သီခါလီၤဒီး နီၢ်ဖီဒီးပၢ်န့ၣ်နီၤ တဝီသးပှၢ်ဒီးနီၢ်ဖီမိၢ်တဲဝဲ. မုၢ်နံၤမုၢ်သီဝဲန့ၣ်ဝဲန့ၣ်နီၤ ကကိးဘါလီၤန့ၣ် သီခါဘၣ်ဒိၣ်န့ၣ် အၢၣ်လီၤအီလီၤမတၤဝံၤလီၤဒီး နီၢ်ဖီန့ၣ် ကျ့ၣ်ဝဲဒၣ်ဖးတၢ်ဒုးဘျးဘျးဘျးနီၤ နံၤထီၣ်ဝဲကမူၤကမူၤမူၤတဲဝဲ. တဘျီန့ၣ်နီၤ နီၢ်ဖီန့ၣ်နၤ အဲၣ်ဘၣ်ဝဲဒၣ်ဖးတၢ်ဒုးလံနီၤ သူၣ်အိၣ်သးအိၣ်ဝဲဒ်လဲၣ်ခီလဲၣ် တဲတဘၣ်ဘၣ်မ့ၢ်နီၤ သနာ်က့ပှၤဘၣ်နီၤနီၤနၤ ကွၢ်လိာ်သးဂ့ၤခိသူၣ်လၢသးဝံၤယါအိၣ်တနီၤဒီးယဲတဲဝဲ. ဖးတၢ်ဒုးဒုးပှၤမၤသးနီၢ်ဖီကျ့ၣ်အီၤနီၤ တၢ်အိၣ်မူပူၤအိၣ်တဝီဒီး ပှၤဘုၣ်ကျ့ၣ်အီၤနံၤအီၣ်ယါတအိၣ်နီတဘျီဘၣ်တဲဝဲ. တုၤလၢနီၢ်ဖီန့ၣ် တၢ်ကျ့ၣ်အီၤဒ်န့ၣ်လီၤန့ၣ်နီၤ ပှၤသူၣ်အိၣ်သးအိၣ်ဘၣ်ဝဲဒီးယဲတဲဝဲ. ပှၤသီခါန့ၣ် တၢ်ကွၢ်ဘျးဘျးဒ်လီၤနီၤ သီခါဘၣ်ဒိၣ်ဒီးတတြီဘၣ်တဲဝဲ. ခဲန့ၣ်လဲၤထီၣ်ဖီထံမတၤနီၤ ပှၤဘါတၢ်မတၤဝံၤဘျီန့ၣ် ခဲန့ၣ်ဘျီန့ၣ်နီၤ သီခါဖးဒိၣ်န့ၣ် တဲထီၣ်က့ၤဝဲတဝီဖၠၣ်ဖိ တဝီဖၠၣ်ဖးဒိၣ်သ့ၣ်တဖၣ်န့ၣ် အိၣ်မးလွံၢ်ဂၤယဲၢ်ဂၤဒီးယဲ. ကဲကဲကဲ တဝီဖၠၣ် အဝဲဒုးမၤတဘၣ်ဘၣ်နီၤ တဝီသးပှၢ်ဒုးဘၣ်ဒီးတချုးဒီးယဲၢ်ဘၣ်. သနာ်က့ကဘၣ်ကတဲာ်ကတီၤဝဲဘူၣ်ပှဲၤတဘျီညါအံၤ သထ့တဂၤကထီၣ်ဟံၣ်သီဃီသီ အဝဲခဲမုၢ်ဆ့ၣ်န့ၣ် အဝဲဒၣ်ဖးတၢ်ဒုး အဝဲနၤဒုးဘၣ်ဒီးနီၣ်လ့ၣ်ကသ့လီၤ ဘၣ်သ့ၣ်သ့ၣ်န့ၣ် အသးနီၣ်လ့ၣ်သ့လဲၣ်ကစၢ်တဲဝဲ. နနီၣ်လ့ၣ်မ့ၢ်သ့န့ၣ် တဝီသးပှၢ်လ့ၣ်ခိၣ်နီၤနီၤ ခဲမုၢ်ဆ့ၣ်န့ၣ် လဲၤထီၣ်လူတဝီခိၣ်ထီၣ်န့ၣ်နီၤ လဲၤဖဲအိၣ်ဒီး ပှၢ်မုၢ်လါ ပှၢ်မုၢ်လါန့ၣ် ပျီမုၢ်လါဃ့ထးက့နီၤ အိၣ်ဒီးသ့ၣ်မုၢ်ဖးဒိၣ်ခဲတခိၣ် လဲၤလီၤတဲာ်လီၤန့ၣ် ဖံးယၤပြံလီၤမ့ၢ်ကဘီန့ၣ် သုယဲၢ်ဂၤဃုဂၤအံၤ လဲၤဃုသ့ၣ်မုၢ်နီၤ ဟဲက့ၤတီၢ်နီၤ ပာ်ပူၣ်လီၤဖဲ ပကတဲမးနီၤဝဲဒၣ် နီၢ်ဖီသထ့ ဒီမါဝၤခံဂၤန့ၣ် ဟံၣ်န့ၣ်နဟါ ခဲန့ၣ်တဝီသး တဝီဖံးယၤနီၤ လွံၢ်ဂၤယဲၢ်ဂၤအၢၣ်လီၤသီခါဖးဒိၣ်လီၤန့ၣ် တုၤလၢမုၢ်ဆ့ၣ်ဝါလီၤန့ၣ် လဲၤလီၤဖဲတဝီသးပှၢ်အံၤန့ၣ် ဃ့န့ၢ်ဖဲတဝီသးပှၢ်လ့ၣ်ဘျီလီၤန့ၣ်နီၤ ဖး ပကတဲမးနီၤ တၢ်ဒုးန့ၣ်နီၣ်လ့ၣ်လီၤဝဲ ကၠီၤထီၣ်ဒီးလူၤဒီးလီၤဒီးကိးဒီးကွၢ်န့ၣ် လဲၤထီၣ်ဝဲန့ၣ် လဲၤထီၣ် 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 လဲၤထီၣ်လီၤဒၣ် တုၤဝဲန့ၣ်နီၤ ဒ်သိးသီခါဖးဒိၣ်တဲဝဲ ပျီမုၢ်လါဝဲတဘ့ၣ်နီၤ အိၣ်ဒီးသ့ၣ်ပဟံၣ်ဃ့ဧါ မ့ၢ်သ့ၣ်မနုၤတဲတဘၣ်အီၤဒီးသ့ၣ်မုၢ်ဂ့ၤမး လီၤလံ နၤလီၤ ယၤလီၤ နၤဖျါ ယၤဖျါနၤ တဘျီန့ၣ်နီၤ တုၤလၢမုၢ်ထီၣ်ထီလီၤ အီၣ်မ့ၤဘိၣ်ထံဘိၣ်န့ၣ်တဲဝဲ အီၣ်မ့ၤဘိၣ်ထံဘိၣ်မတၤဒီး စဲးဖျါဝဲသ့ၣ်မုၢ်အိၣ်ဒဲကဝံၤလီၤယဲလီၤတဲဝဲ ခဲန့ၣ်ဘျီန့ၣ်နီၤ ဖိသၣ်ဖိခံဂၤလီၤဆီညၣ်ဘီၣ်ဘီၣ်လီၤနီၤ ကိးဝဲ 14 15 ဒ်န့ၣ်တဲဝဲ ကိးသးဘၣ်နၢ်ဘၣ်နၢ်လီၤနၤဧၢ သနာ်က့ပှၤကညီဘၣ်နီၤနီၤနီၤ ထိၣ်ဖိလံၣ်ဖိကိးအါလၢလီၤဒီး အဲၣ်ဒိးကွံာ်တၢဝဲဒီးလၢာ် အဲၣ်ဒိးကွံာ်ဝဲယါန့ၣ်အိၣ်ယံၤတဲဝဲ ပှၤတဘျီန့ၣ်နၤ ကိးသးခံဂၤနၤလဲၤ ဖးတၢ်ဒုးန့ၣ်တဲထီၣ်ဝဲဒီးဖျီၣ်ဖုဒ်သုကလဲၤဖဲလဲၣ် ကလဲၤကွၢ်ကွၢ်တဘျီဝဲ ထိၣ်ဖိလံၣ်ဖိကိးသီၣ်ပှ့ၤသီၣ်ဒီဒူၣ်ဒီထၢတဲဝဲ တဘျီန့ၣ်လဲၤန့ၣ်တဲဝဲလဲၤ လဲၤလဲၤနၤ တဘျီန့ၣ်ဒၣ် ထံၣ်ဝဲတၢ်ကျိၤတဘိတဲဝဲ တၢ်ကျိၤတဘိန့ၣ် မ့ၢ်ဘၣ်တဲနီၤလီၤဂာ်မးဒ်သိး အိၣ်လၢနီၣ်ကလါဒ်န့ၣ်တဲဝဲ အံၤဟ့ၣ်လၢဂၤတဲဝဲဘၣ်ကျီၢ်ဂုၢ်ဖးဒိၣ်ကျိၤဧါဒီး အပှၤတဲဘၣ်မ့ၢ်ဂုၢ်ဖးဒိၣ်ကျိၤဧါ ဂုၢ်ဖးဒိၣ်ကျါဒုးတဲတဘၣ်ဘၣ် တဘျီန့ၣ်ဖျီလီၤတဲဝဲ ဖျီ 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 ဖျီလီၤနၤ ပှၤလူၤကွံာ်တၢထိၣ်လူၤကွံာ်တၢ ပကတဲမးနီၤ တၢ်ဖိတၢ်လံၤဒ်န့ၣ်တဲဝဲ တဘျီန့ၣ်နၤ ဖးတၢ်ဒုးန့ၣ်တဲထီၣ်ဝဲ ဖုဒ့ဧၢ ကဝံၤလီၤနီၤ တီထီၣ်သ့ၣ်မုၢ်လၢလံၣ်ပူၤဝံၤလံ တဖျၢၣ်ဝဲက့ၤလီၤ ကၠီ တခးဖှံဖျၢၣ်တဲဝဲ နီၢ်ကီၢ်န့ၣ်တဖှံဘၣ်နီၤ လူၤကွံာ်ဝဲထိၣ်တဲဝဲ ကဲတဝီဖျၢၣ်နာ်က့သ့ၣ် လူၤကွံာ်ထိၣ်ယါမုာ်ဒီးယံၤနီၤ ဖိသၣ်ဘၣ်နီၤတဲဝဲ တဘျီန့ၣ်နၤ ဖျီ ဖျီ ဒ်အံၤဒ်အံၤဒီး ဒ်အံၤဒ်အံၤဒီးတဲဝဲ ဒ်အံၤဒ်အံၤအီၤလီၤဒီး မ့ၢ်ဘၣ်တဲဒီးပှၤဘၣ်နီၤနီၤဘၣ်ဒီး တၢ်မၤကဒါမဲာ်ဧါဒီးတဲတဘၣ်ဘၣ်တဲဝဲ ခံဂၤန့ၣ်နၤ လူၤကိးက့ၤဖးတၢ်ဒုးတဘၣ်လီၤယံၤလၢၤဘၣ်နၤဧၢ ဖးတၢ်ဒုးအိၣ်တ့ၢ်လီၢ်ခံဒီး ဖှဲးသူဖှဲးသါနီၤ အိၣ်တ့ၢ်ဝဲလွံၢ်ဂၤန့ၣ် လူၤကိးဝဲတဝီဖျၢၣ်ဖိခံဂၤလံဝဲ ဖုဒ့ က့ၤလီၤ က့ၤလီၤ, မုၢ်ဘၣ်လီၤလံဧါ, က့ၤဘၣ်က့ၤထုးသ့မုၢ်လၢတဝီသးပှၢ်, လၢတၢ်ပိာ်မုၣ်ဒီး အဝဲနီၢ်ဖီဟံၣ်ဒ့းနၤ, တၢ်အိၣ်မၤဘှ့ၣ်ယုာ်ဒီးဝဲတဘျီန့ၣ်, အ့ လဲၤကွၢ်ကွၢ်ဘျးဖိနၤ, ပှၤဖးတၢ်ဒုးန့ၣ် ဝံၤဒီးဝဲဒီးထၢၣ်နီၤ ပာ်ဝဲသ့ကိၢ်ဆၢခိၣ်န့ၣ်နၤဧၢ, ထိလီၤကိၢ်ဝဲလွံၢ်ဂၤနီၤ ဖဲဖိသၣ်ကျိၤန့ၣ်ဝဲ, လဲၤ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 တထံၣ်ဘၣ်နၤတဲဝဲ ကိးလဲၤလိၤတထံၣ်ဘၣ်နၤဧၢ, တဘျီန့ၣ်နၤဒီးမုၢ်ဒီးဘၣ်ထီၣ်က့ၤ, အပှၤကိးကဒံကိးကဒါနၤ, တၢ်ဝဲဒီးမုၢ်မ့ၢ်ဘၣ်န့ၣ်ပှၤဒီးက့ၤနီၣ်လ့ၣ်ဒုးတဘၣ်ဘၣ်, မုၢ်ဖးဆါတဘၣ်ဘၣ်, ကဲကဲက့ၤနီၤတဲကျိဘၣ်တဝီသးပှၢ်ဒီးပှၤဒူဝီတဝီဖိဒံး, ပကက့ၤနီၤလၢတဝီပူၤတဘျီဖိက့ၤနီၤတီၢ်ယိၤသ့မုၢ်ဒံးတဲဝဲ, ခဲန့ၣ်နၤ ဖးတၢ်ဒုးန့ၣ်နီၤ ကိးသးလွံၢ်ဂၤန့ၣ်နၤဧၢ, နီၣ်လ့ၣ်ဟးက့ၤလီၤတဲဝဲ ဟဲက့ၤ ဟဲက့ၤ ဟဲက့ၤနီၤ ဟဲက့ၤတုၤဝဲဒၣ်ဖဲသဝီသးပှၢ်အံၤလီၤဒီး, ဖးတၢ်ဒုးန့ၣ်တဲဝဲကဲ အသုက့ၤလီၤကၠီၤပာ်ကၠိသ့မုၢ်နီၤ ဖဲသထ့အဟံၣ်န့ၣ်, သးကလီၤတဲကျၢၤတဝီသးပှၢ်တဘျီဖိတဲဝဲ, ပှၤတဘျီတဝီသးပှၢ်ဒၣ် ဆ့ၣ်နီၤတ့အီၣ်သဲးသၣ်ကျဲ, ကျဲကျဲအီၣ်မ့ၢ်အီထံဝံၤလံဒၣ်, ဟၢဖါတံၢ်, ဟၢဖါတံၢ်နၤ ဟၢ, အပှၤဖါတံၢ်ဧၢ ကဲထီၣ်သးဒ်လဲၣ် တဲတဘၣ်ဝဲနၤ, အ့ဟ့ ခွံလၢ်ကဲထီၣ်သးဒ်လဲၣ် ဖိဒိၣ်, ဖိသၣ်တဝီဖံးခံဂၤန့ၣ် ဒီးထိၣ်ဖိလံၣ်ဖိကိးလဲၤထီၣ်ဖဲပှၢ်, မ့ၢ်ဝဲပျီမုၢ်လၢမဲာ်ညါတကုာ်န့ၣ်နၤဧၢ, ကိးလဲၤလိၤကိးတဘၣ်ဘၣ် ဃုဖဲပှၢ်အိၣ်န့ၣ် ဃုတဘၣ်ဘၣ်နၤ, မ့ၢ်တုၤဝဲလဲၤတုၤဖဲလီၤတဲတဘၣ်ဘၣ်နၤ, အ့ဟ့ဒီးတဝီဖံးတကျ့ခံဂၤန့ၣ် မ့ၢ်က့ၤထီၣ်လၢဖံးလံဧါဒီး, ကမၤသ့မုၢ်ဧါဒီး, အပှၤတဲတဘၣ်ဘၣ် မ့ၢ်က့ၤဒီးသးက့ၤထီၣ်ကွၢ်ကွၢ်လၢဖံးတဘျီဖိနၤ ဖးတၢ်ဒုးန့ၣ် တၢ်မၤအါထီၣ်လံနီၤ တဘျီန့ၣ် ထိလီၤကိၢ်ဒီးက့ၤထီၣ်လၢဖံးတဲဝဲ, က့ၤထီၣ်ကွၢ်လၢဖံးဒီး ကၢ်သိးကါဖးဒိၣ်တပှဲၤဖိန့ၢ်ဖိနၤတထံၣ်ဘၣ်တဲဝဲ, ဟဲက့ၤထီၣ်ဝဲတဝီသးပှၢ်ဟံၣ်ဒီး တဲကဒံတဲကဒါလီၤနၤဝံၤ တၢ်ကိၢ်တၢ်ဂီၤထီၣ်လံတဲဝဲ, ပှၤပာ်လီၤသ့မုၢ်ဃိဝဲမတၤဝံၤလီၤန့ၣ် တဝီသးပှၢ်ဒီး အ့ဟ့ ဖိသၣ်ခံဂၤဒီး တၢ်လီၢ်ဖဲန့ၣ်လၢဒီး ကလီၤမၢ်ညီမ့ၢ်ဝဲလဲၣ် တဘျီန့ၣ်နၤ လူၤဃုလံနၤ ဒၢးထီၣ်လ့ၣ်ခံကိၢ်ကိၢ်သၢကိၢ်ကိၢ်နၤဧၢနၤ, ဒီးကၠိဝဲဘိဒီးအိၣ်ဆီကြီကပီၤပူၤဘၣ်တဲဝဲ, လဲၤထီၣ်ဝဲဖျးဝဲသ့မုၢ်လီၢ်န့ၣ် ဝါလီၤဝဲပှၢ်ပူၤန့ၣ်နၤ, ကိးပသူကိးပတီၤတၢ်မ့ၢ်ဧါ, တန့ၢ်ဘၣ်ဒီးတန့ၢ်ဘၣ်လီၤတဲဝဲ, ကိးလဲၤလိၤလီၤတန့ၢ်လီၤနၤ ဝံၤဒီးတၢ်အံၤဒုး ဖီဖီမုၢ်လံ, မၤတဘၣ်ဘၣ် က့ၤလီၤလီၤ ဃုက့ၤက့ၤမုၢ်ဆ့ၣ်တဖၣ်ဒီး တဲလိာ်သးဘၣ်နၢ်ဘၣ်နၢ်လီၤဒီး ပှၤသံကွၢ်သံဒိးဝဲနီၤ, ဖးတၢ်ဒုးန့ၣ်, ဖးတၢ်ဒုးန့ၣ်တဲပျးဝဲ, ကဲထီၣ်သးဒ်န့ၣ်ဒ်န့ၣ်နီၤ, ပှၤလဲၤထီၣ်မၤသ့မုၢ်ဖိဒီးဖးတၢ်ဒုးသ့ၣ်တဖၣ်တဲပျးဝဲ ကဲထီၣ်သးဒ်သိးဖးတၢ်ဒုးတဲန့ၣ်လီၤတဲဝဲ, တဘျီန့ၣ်နၤ ဟဲက့ၤလီၤတုၤလီၤန့ၣ်နၤ ပှၤဘါထီၣ်လီၤသီခါဖးဒိၣ်ဒီး တပှဲၤဖိန့ၢ်ဝဲဟဲလီၤဝဲတဝီသးပှၢ်အံၤန့ၣ်, သံကွၢ်သံဒိးလီၤန့ၣ်နၤ သီခါဖးဒိၣ်ဆိကမိၣ် တၢ်ဝဲဒုးမ့ၢ်တၢ်ဝါဟီဒီးတဲတဘၣ်အီၤတဲဝဲ ပှၢ်တဘျီန့ၣ်နၤဧၢ လၢအကျါတဂၤတဲဝဲ, လၢအကျါတဂၤ ဖိသၣ်ဖိဖဲလဲၤမၤသ့မုၢ်နီၤ, ဖဲဖးတၢ်ဒုးအကျါတဲဝဲ, ပှၢ်တဘျီန့ၣ်နၤဧၢ တနီၤထီၣ်လံတဲဝဲ, တနီၤထီၣ်မး ပှၢ်ဂဲၤထီၣ်မးရီ ဖိသၣ်ဖိလီၤတဲဝဲ မဲာ်သၣ်မးဟံးညီကျါနၤ, ကစၢ် သဝီသးပှၢ်, တၢ်ဂ့ၢ်တၢ်ကျိၤဝဲအဲၣ်ဒိးတဲပျးသုနီၤ, အ့ဟ့ဒီးဖိဒိၣ် ကဲထီၣ်သးဒ်လဲၣ်နၤအံၤ, ယၤအံၤတမ့ၢ်နဖိဒိၣ်ဘၣ်, ယအိၣ်ဒၣ်လၢနသုလဲၤထီၣ်မၤသ့မုၢ်နီၤ ပျီမုၢ်လါတဘ့ၣ်န့ၣ် ဆၢခိၣ်န့ၣ် သးလီၢ်သးကျဲသးကျိၤဖဲန့ၣ်လီၤ. သနာ်က့ဖိသၣ်ခံဂၤန့ၣ် ထံၣ်ဝဲယကျိၤန့ၣ် တပာ်လံာ်ပာ်ကဲယၤဘၣ်နီၤ, ယအိၣ်တၢ်လီၢ်တၢ်ကျဲတီၤန့ၣ် ယကဲဝဲဒၣ် တၢ်မုၢ်ဃၢ်တၢ်ကစူၤကစၢ်တမံၤလီၤယ့ၢ်လီၤ. သးလ့ၣ်လူၤလ့ၣ်ထီၣ်ဖဲတၢ်လီၢ်တီၤန့ၣ်လီၤ. တပာ်လံာ်ပာ်ကဲဘၣ်အဃိန့ၣ် ယမၤကဒါမဲာ်သၣ်လီၤ. ဖိသၣ်ဝဲန့ၣ် တဘၣ်ဒိတဘၣ်ထံးဘၣ်. ဒ်သိးသုကထံၣ်ဝဲဖိသၣ်သ့ၣ်တဖၣ်နီၤ ဒ်သိးကဟဲက့ၤအဂီၢ်န့ၣ် လဲၤထီၣ်လုၢ်ထီၣ်ယၤနီၤ, ဒီးထိးဃိသၣ်ဃံတဖျၢၣ်, ထိးဃိသၣ်ဃံတဖျၢၣ်န့ၣ်နီၤ မၤအီၣ်လၢသံသိခဲလံၤအီၤ, တလိၣ်မၤလၢမံဘၣ်. သနာ်က့သးကအီၣ်သံသိဒ်န့ၣ်လီၤ ထိးဃိသၣ်ဃံတဖျၢၣ်န့ၣ်, ဖိသၣ်ခံဂၤန့ၣ် သုကထံၣ်က့ၤလီၤ တဲဝဲ. အပှၤတဘျီန့ၣ်နၤဧၢ တဝီသးပှၢ်န့ၣ် သံကွၢ်သံဒိးနီၣ်ဝဲနၤ, ဒီးမ့ၢ်က့ၤဖိသၣ်ခံဂၤန့ၣ် ခဲဒီးမ့ၢ်က့ၤနပာ်ခူသူၣ်သု, သးပာ်ခူသူၣ်နၤ. ပှၢ်တဘျီန့ၣ်နၤ သီခါဖးဒိၣ်န့ၣ်နၤဧၢ, ဝၤကံၣ်လီၤဘၣ်ဘၣ်ဒီးတဲထီၣ်ဝဲဒၣ်ဖဲ တၢ်မုၢ်ဃၢ်ဒၢးဝဲဖိသၣ်ဖိတဂၤန့ၣ် ဒီးဖျီၣ်တကး နတၢ်အံၤ ဟဲလီၤဒၢးပှၤညီဒီးကမၤကိၢ်မၤဂီၤပှၤညီလၢထိးဃိသၣ်ဃံဒီးတယၤတဘၣ်လဲၣ်နၤ. သးပာ်လံာ်ပာ်ကဲနၤလီၤ ကစၢ်, သနာ်က့ဖိသၣ်ခံဂၤခီဖျိမၤကရူၢ်မၤကမၣ်အံၤသး တၢ်သိၣ်တၢ်သီအဃိန့ၣ် သးကအီၣ်ဝဲထိးဃိသၣ်ဃံတဖျၢၣ်လီၤ. သနာ်က့န့ၣ် ကထံၣ်က့ၤလီၤ. သးအိၣ်ဝဲတၢ်လီၢ်တၢ်ကျဲတီၤလီၤ. ပှၤမ့ၢ်မၤပံာ်ပိာ်သးန့ၣ် သးမၤပံာ်ပိာ်ပှၤညီလီၤ. ပှၤမ့ၢ်မၤပံာ်ပိာ်သးဘၣ်န့ၣ် သးတမၤပံာ်ပိာ်ပှၤညီဘၣ်နၤ. သးကက့ၤလီၤနီၤ, သုမ့ၢ်လီၤကီဖိသၣ်ခံဂၤန့ၣ် ခဲမုၢ်ဆ့ၣ်လီၤထီၣ်ကၠီၤထိးဃိသၣ်ဃံတဖျၢၣ်တဲဝဲ. ပှၢ်တဘျီန့ၣ် ဖိသၣ်လၢလဲၤထီၣ်မၤသ့ၣ်မုၢ်နီၤ, တၢ်ဒၢးအီၤန့ၣ် ဖၠၣ်ဝဲလီၤဃံသးပ့ၤနီၣ်သးတဲဝဲ. ပှၢ်သးပ့ၤနီၣ်လီၤနၤ, ပှၢ်သီခါန့ၣ် မၤန့ၢ်အီၤလုၢ်ဖိနဲၣ်ဖိမူၤနီၣ်ယံၤတဲဝဲ. သီခါဒုးမ့ၢ်သီခါအီၣ်ဖၠၣ်နီၤ, မ့ၢ်သီခါကၠီထးယိယိလီၤမးနီၤ, သီခါဘၣ်ဒိၣ်တပၤယိယိလီၤဒ်န့ၣ်လီၤတဲဝဲ. တဘျီန့ၣ်နၤ တၢ်ခဲလၢာ်ခဲဆ့ တဝီသးပှၢ်ကဘၣ်ဟံးထီၣ်ဖီထီၣ်မူဒါလီၤ. တဝီသးပှၢ်တဲဝဲကဲမၤတဘၣ်ဘၣ်. အဝဲဒ်သိးဖိသၣ်ခံဂၤဒီးမၤကမၣ်ဝဲတၢ်မုၢ်ဃၢ်တၢ်သိၣ်တၢ်သီဒီး ဒ်သိးဖိသၣ်ခံဂၤကထံၣ်က့ၤဒီးကဘၣ်ဃုဝဲန့ၣ် ဘၣ်ဘၣ် ကဘၣ်လူၢ်ထီၣ်ဝဲန့ၣ် တဘျီန့ၣ်ဒၣ် တုၤလၢမုၢ်ဆ့ၣ်ဝါဘျီန့ၣ် နဘူၣ်ပှဲၤဖဲ ပကတဲမးနီၤ နီၢ်ဖီအပှဲၤန့ၣ်တကဲထီၣ်ဒံးဘၣ်တဝဲ ကဘၣ်မၤဝံၤလၢဖိသၣ်ခံဂၤတၢ်မၤနီၤတဘျီန့ၣ် ပှၤမၤသံလီၤဝဲထီၣ်တဒုတဝဲ ပှၤကၠီထီၣ်ဖိသၣ်ခံလၢပှၤ လဲၤထီၣ်ဒီဒူၣ်ဒီထၢနီၤဖဲန့ၣ် တဘျီန့ၣ်နၤ တ့ထီၣ်ဝဲနီၤ ဒ်သိးဃ့ထီၣ်ဝဲဒီးတၢ်ကစူၤကစၢ်နီၤ ဖဲတၢ်ဒၢးပှၤညီတဝဲ ဃ့ထီၣ်ဝဲမတၤဝံၤဘျီနၤ ပှၤနၢ်ဟူထီၣ်က့ၤဝဲဖိသၣ်ခံဂၤကလုၢ်ဃဲးဃဲးထီၣ်ယံၤတဝဲ သီၣ်ဒၣ်လၢပျီမုၢ်လါကလံၤစိးတက့ၢ်န့ၣ်နၤ ဟ့ ခွါလ့ၣ် ကျဲကျဲထံၣ်လံထံၣ်လံ ပျီမုၢ်လါအိၣ်လံ ပျီမုၢ်လါအိၣ်လံတဝဲ ပှၤပျီမုၢ်လါအိၣ်လံလၢ က့ၤစံၣ်အီၤန့ၣ် ဖိသၣ်ခံဂၤန့ၣ် စံၣ်မးတိၤတိၤတိၤနၤ ပှၤတဘျီတဝီသးပှၢ်န့ၣ် က့ၤနမးကျီကျီကျါကျါ ကျီကျီကျါကျါတဝဲ ဂဲၤထၢၣ်လီၤနၤဧၢ ကွၢ်စုဝဲနၤဧၢ ဖးတၢ်ဒုၣ်သ့ၣ်ပာ်လီၤယံလီၤတဝဲ ဒီးဖျီဖိဒိၣ် ဖိသၣ်အိၣ်မ့ၢ်တကဲလံဘၣ် လီၤဘဲလၢာ်လံ တၢ်ကဲထီၣ်သးသုဒံးလီၤ ကဲထီၣ်သးဟးလဲၤလိာ်နၤ မံတ့ၢ်ဝဲပှၢ်ပူၤန့ၣ် ဟးက့ၤဃုက့ၤဝဲဒၣ်ကၠီဖးတၢ်ဒုၣ်ဒီးပှၤဒူ ဒီးပှၤမၤသ့ၣ်မုၢ်သ့ၣ်တဖၣ်အံၤဒီး တဘၣ်ဘၣ်နၤ ဟးဝ့ၢ်ဝီၤဖဲအံၤတဝဲ တၢ်ကဲထီၣ်သးသုထံၣ်ဧါ အဃိန့ၣ် သုမၤကရူၢ်မၤကမၣ်မံၤဧါဒီး ဒီးမၤကရူၢ်မၤကမၣ်ဘၣ် ထံၣ်ဝဲတၢ်ကျိၤတဘိန့ၣ် ပိာ်ထီၣ်ဝဲတၢ်ကျိၤဘိန့ၣ်သိးကျဲန့ၣ်တဝဲ တၢ်ကျိၤတဘိန့ၣ် မ့ၢ်ဒၣ်တၢ်မုၢ်ဃၢ်ကျိၤ လၢခံန့ၣ်မၤနီၣ်ဃာ်နီၤ ကဲကဲကဲ က့ၤလီၤက့ၤလီၤ ပလုၢ်တၢ်ပာ်တၢ်ဝံၤလံတဝဲ တဘျီတဲသးဘၣ်နၢ်ဘၣ်နၢ်လီၤန့ၣ်နီၤ က့ၤလီၤက့ၤဝဲလၢကစၢ်ဒူကစၢ်ဝီန့ၣ်လီၤတဝဲ ပှၤတုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ တၢ်လီၢ်တီၤန့ၣ် တဝီသးပှၢ်ပံးဝဲဆွံလီၤတဝဲ ပှၤလဲၤဃုသ့ၣ်မုၢ်ဃိဝၣ်မ့ၢ်ဂ့ၤနီၤ ဘၣ်ဃးလၢ ပှၤလဲၤဃုအီၣ်ဃုအီတၢ်မ့ၢ်ဂ့ၤ တဝီသးပှၢ်တဲဝဲတၢ်မုၢ်ဃၢ်ဝဲတဒုအိၣ်ဒီးကျိၤမးနီၤ သနာ်က့န့ၣ် မၤပံာ်ပိာ်ပှၤဒူဖိတဝီဖိ အဃိန့ၣ် ပှၤဒူဖိတဝီသ့ၣ်တဖၣ်န့ၣ်နီၤ လဲၤမၤပံာ်ပိာ်သုသးမ့ၢ်တဂ့ၤ တဝီသးပှၢ်န့ၣ်နီၤ တြီတံၢ်ဃာ်မၤတံၢ်ဃာ်ဘျီန့ၣ်နီၤ စးထီၣ်ဖဲလီၤန့ၣ် ပှၤမၤက့ၤဝဲနီၤ နီၢ်ဖီသထ့ဖိမုၣ်နီၤ ဒီးမိၢ်ပၢ်သ့ၣ်တဖၣ်ကိးဘၣ်သီခါန့ၣ်တဝဲ ခဲန့ၣ်ဘျီဒီး ဘူၣ်ပှဲၤမတၤဝံၤလီၤန့ၣ်နီၤ ပှၤကိးနံၤဒဲး ကိးနံၤဒဲးန့ၣ်နီၤ နီၢ်ဖီတဂၤနၤဧၢ ကိးကးဝဲနီၤ အမိၢ်ဒီးအပၢ်ဒီးဖးတၢ်ဒုၣ်လီၤတဝဲ ကိးကးဝဲဒ်န့ၣ်လီၤ ယံာ်လီၤယံာ်လီၤနၤ ပှၤမိၢ်ပၢ်နၢ်က့ၤလီၤယံာ်နၤ အပှၤဖိမုၣ်နညၣ်ဘီဒ်လီၤမူတဲ 20 ဒီးမ့ၢ်ပှဲၤဒီး မ့ၢ်ဒုး ကံၢ်စုအီၣ်မိၢ်ဒီးဖးတၢ်ဒုၣ်ဒီးကံၢ်စုအီၣ်မိၢ် သနာ်က့ဒီးမိၢ်ပၢ်န့ၣ် အဲၣ်တၢ်တၢ်လီၤမးနီၤ သနာ်က့န့ၣ်သးဘီၣ်ဒံးနၤ ပှၤဘူၣ်သးအဲၣ်ဖးတၢ်ဒုၣ်န့ၣ် စ့ဒိၣ်မးနီၤ အစ့ဒိၣ်ဒ်န့ၣ်လီၤဒီးလၢခံလီၤဒီး ပှၤလဲၤထီၣ်အိၣ်တကိးဖးတၢ်ဒုၣ်လၢဖၠါမၢ်လီၤတဝဲ ယံာ်ထီၣ်ယံာ်လီၤပာ်ဝဲတၢ်အဲၣ်တီန့ၣ်နီၤ ခံခီယၢ်ပာ်အဲၣ်လိာ်သးပာ်ကၠိတၢ်အဲၣ်တီတဝဲ ပာ်ကၠိတၢ်အဲၣ်တီလီၤ အဲၣ်ဘၣ်လိာ်သးလၢသူၣ်ဒီဖျၢၣ်သးဒီဖျၢၣ်လီၤနီၤ မၤသးသးနံၣ် 20 ဘျဲၣ်ဘျဲၣ်မ့ၢ်ပှဲၤလီၤဒီး ကဒုးတ့ဒုးဖျီသးဒီးဖးတၢ်ဒုၣ်ဒီးယလီၤတဝဲ ပှၤမၤသးဘၣ်တနံၤနီၤ ဘၣ်တနံၤန့ၣ်နီၤ သထ့ဖိမုၣ်ဒီးပၢ်ဒီးမိၢ်န့ၣ်နီၤ မၤသးပျဲၢ်ထီၣ်သၢဂၤတဝဲ အပျဲၢ်ထီၣ်သၢဂၤန့ၣ် တဝဲလၢတဝီလီၢ်လံၤတမးနီၤ တၢ်သဘံၣ်သဘုၣ်ကဲထီၣ်ဒ်လဲၣ်တဲတဘၣ်ဘၣ် တၢ်သဘံၣ်သဘုၣ်ကဲထီၣ်သးဘၣ်ဃးလၢဆါဝဲဟီၣ်ခိၣ်လီၢ်နီၤ ဆါဝဲသိးစ့လီၢ်မတၤနီၤ မ့ၢ်တၢ်အ့ၣ်လိာ်ဆိးက့လိာ်ကဲထီၣ်ဃာ်နီၤတဲတဘၣ်ဘၣ် တဘျီလီၤဒီးသထ့ဖုပှၢ်န့ၣ်နီၤ တဲကျၢၤဘၣ်ဝဲတဝီသးပှၢ်န့ၣ် တဲကျၢၤဘၣ်ဝဲတဝီသးပှၢ်ဒ်လဲၣ် ကဲတဝီသးပှၢ်ဧၢ အဝဲဒီး မၢနမါလဲၤအိၣ်ခိးဆိန့ၢ်သးဖိမုၣ်မးနီၤ နီၢ်တသီခံသီ သးက့ၤလီၤသးကစၢ်တဝီလီၢ်လံၤဒံး သးဆါဟီၣ်ခိၣ်လီၢ်တက့ၢ်ဒီး ဘံဘူစၢၤသၢကဲထီၣ်သးဒ်လဲၣ်တဲတဘၣ်ဘၣ် အဝဲအံၤန့ၣ် အိၣ်ပာ်စၢၤနီၢ်သီခံသီနီၤ ကဘၣ်ဟ့ၣ်နၤဘူးလဲဒီးဟ့ၣ်နၤလီၤမးနီၤ ဘၣ်နီတမံၤဘၣ် ဘၣ်နီတမံၤဘၣ် ဒိၣ်ဖု တၢ်ကီတၢ်ခဲတအိၣ်ဘၣ် အဝဲလဲၤအီၤလဲၤအီၤက့ၤအီၤတၢ်လၢအိၣ်တၢ်လဲၤအိၣ်န့ၣ် နဖိမုၣ်န့ၣ်နီၤ အံၤ အဝဲသးမါဒီး ဒိၣ်မုၢ်ပှၢ်တဂၤခံဂၤနီၤ လဲၤအိၣ်ခိးနၤသ့တၢ်တၢ်လီၤ လၢခံသထ့ဒီမါဝၤခံဂၤန့ၣ်နီၤ ဒီးအပျဲၢ်န့ၣ်တဝဲ လၢခံဒီးလီၤမၢ်လီၤနီၤ က့ၤလီၤဖဲကစၢ်တဝီန့ၣ်တဝဲ ကစၢ်တဝီတဘၣ်ဒီးအိၣ်ယံၤနီၤယဲၢ်ဒီးတဲတဘၣ်ဘၣ် လီၤမၢ်လီၤန့ၣ် တနံၤဘၣ်တနံၤတသီဘၣ်တသီလီၤန့ၣ်နီၤ ပှၤမၤသးဖိမုၣ်ဘၣ်ကိၢ်ဘၣ်ဂီၤတၢ်လံ သံကွၢ်သံဒိးထီၣ်ဝဲဒၣ်တဝီသးပှၢ်မါန့ၣ် အပှၤတမ့ၢ်ဘၣ်နၤ တဝီသးပှၢ်မါတဲဝဲဒၣ်မုၢ်ဂၤ သးမိၢ်ဒီးသးပၢ်ခံဂၤဒီး ဘျုးသီဒီးတထံၣ်ပၢၢ်ထီၣ်ဒ်လဲၣ် အိၣ်ခိးကဆိယၤနၤ တဲတ့ၢ်သးဒီးယ့ၣ် တနွံဒီးဆိၣ်ကတၢၢ်ဒီးယ့ၣ်လီၤဖိဒိၣ်မုၣ် အိၣ်ခိးဝဲတၢ်သးစူၤဟးက့ၤတၢ်တၢ်လီၤသု ယံာ်ထီၣ်ယံာ်ထီၣ်ယံာ်လီၤနၤ ပှၤသထ့ဖိမုၣ်န့ၣ်နၤ သးတနၢၤမိၢ်ပၢ်ခံဂၤလၢၤဘၣ် လီၤမၢ်ယံာ်လၢတဝဲ ပှၤတဘျီန့ၣ်နၤ လဲၤထီၣ်အိၣ်တကိးဒၣ်ဖးတၢ်ဒုၣ်လၢဖံယၤန့ၣ်ဝဲ ဖးတၢ်တနံၤန့ၣ်နီၤ ဘၣ်လၢမုၢ်ဆါခီဒ်န့ၣ်လီၤဒီး ပှၤအီၣ်စိမတၤဝံၤလီၤဒီး ပှၤကၠိလီၤပျိၢ်နီၤ ဖးလံာ်ဖးလဲၢ်နီၤ သိၣ်လိလံာ်သိၣ်လိလဲၢ် ဖးတၢ်ဒုၣ်ဒ့ဆ့ၣ်နီၤ ဖဲဖၠၣ်ဖဲလၢ်တဝဲ တဲတကိးဒၣ်နီၢ်ဖီနီၤ အပှၤတမ့ၢ်ဘၣ်အံၤ ကၠီသနာ်က့ဒီး တဲဝဲန့ၣ်နီၤ လိၣ်တၢ်မၤစၢၤတဝဲ အံၤဟ့ၣ်ဒ့မုၣ်လိၣ်တၢ်မၤစၢၤမနုၤလဲၣ် ကၠီဒီးတမ့ၢ်တၢ်အိၣ်တၢ်ယၢၤဘၣ်တဝဲ တမ့ၢ်တၢ်အိၣ်တၢ်ယၢၤဘၣ်ဒီးတမ့ၢ်ဘၣ်နီၤ, သးလိၣ်တၢ်မၤစၢၤလၢနက့ၤလီၤဂုၤသးလၢသးကစၢ်တဝီလီၢ်လံၤဒံး, သးကစၢ်တဝီလီၢ်လံၤန့ၣ် လၢတဝီလးခီဖျၢၣ်န့ၣ် အဆၢလၤဒံး, အိၣ်ဒီးထံကျိဖးဒိၣ်တဘိနီၤ, ကဘၣ်က့ၤဝါဒီးချံမး, နာ်က့န့ၣ် လၢတဝီသးတဝီန့ၣ်မၤသး ဝ့ၢ်ဒိၣ်ထီၣ်ကယီလံ, က့ၤကွၢ်ကွၢ်သးမိၢ်သးပၢ်တဂၤတဘျးဖိဧါ, သနာ်က့ဒီးသးမိၢ်သးပၢ်ခံဂၤကဲထီၣ်သးဒ်လဲၣ်တဲတဘၣ်ဘၣ်တဘျုးသီလံ တနွံဒီးပကတဲဒီးဟဲက့ၤကတုၤယဲၢ်နီၤ, က့ၤစ့ဝဲတၢ်ဂ့ၢ်တၢ်ကျိၤဒ်န့ၣ်လီၤဒီး, အတၢ်လီၤမၢ်ယီၤတနွံတနွံဘျဲၣ်န့ၣ်နၤကၠီ, တိကၢမၤစၢၤဝဲတဘျးဖိနၤ, အပှၤက့ၤခံဂၤလီၤဒီးကစံးကပျၢ်ဒ့မုၣ်, အပျၢ်ပျၢ်တဲဘၣ်ဝဲတဘၣ်နီတမံၤဘၣ်, အုယၤအုယၤ မ့ၢ်က့ၤဒီးကတဲတကွၢ်သီခါဖးဒိၣ်တဘျးဖိ, တဘျီတဲတကွၢ်သီခါဖးဒိၣ်န့ၣ်တဝဲ, အဝဲဒၣ်ဖါတၢ်ဒုၣ်န့ၣ်, တဲတကွၢ်သီခါဖးဒိၣ်လီၤန့ၣ် သီခါဖးဒိၣ်တဲအဟဲ သုဖိသၣ်နီၤ သုခံဂၤဒုးကဲထီၣ်ဝဲ, တတဲကျၢၤဘၣ်တဝီသးပှၢ်န့ၣ် သနာ်က့ဒီးမၢတဝီသးပှၢ် အဝဲ တိစၢၤမၤစၢၤသုမ့ၢ်နီၤ ဃုန့ၢ်ပှၤကညီဒီးလံၣ်နီၣ်တခိၣ် သနာ်က့ဒီးကတဲာ်ကတီၤသးန့ၣ်ဝဲ, ခဲန့ၣ်ဒီးဖါတၢ်ဒုၣ်ဒီးနီၢ်ဖိန့ၣ် ပိာ်သးခံက့ၤလၢတဝီသးပှၢ်အံၤန့ၣ်ဝဲ, တဝီသးပှၢ်ကွၢ်လီၤဘျးဒီးဖျီၣ်သုဒၣ်အံၤ, အပှၤတမ့ၢ်ဝဲနၤဖါတံၢ်နီၢ်ဖိတဲထီၣ်ဝဲ, တဲပျၢ်ဝဲနီၤ လိၣ်ဘၣ်တၢ်မၤစၢၤဒ်န့ၣ်ဒ်န့ၣ်ဒုး တဝီသးပှၢ်တဲဝဲဘၣ်ကိၢ်ဘၣ်ဂီၤတဂ့ၤ ဖိဒိၣ်မုၣ် အဝဲဒီးတၢ်ဂ့ၢ်တၢ်ကျိၤဝဲဒီးဖါတံၢ်အကျဲန့ၣ်ယၤနၤ, နဟံၣ်နဃီဒီးဘၣ်ကိၢ်ဘၣ်ဂီၤတဂ့ၤ, အဝဲအံၤန့ၣ် ခဲမုၢ်ဆ့ၣ်ဒီး ဖါတံၢ်လ့ၣ်န့ၣ်အိၣ်လီၤ, အံၤ ဖါတၢ်ဒုၣ်န့ၣ်နီၢ်လ့ၣ်သံလီၤ, ဖါတၢ်ဒုၣ်နီၢ်လ့ၣ်သံအဃိန့ၣ် သနာ်က့ဒီးကိးနၤဖါတံၢ်နီၢ်တဂၤခံဂၤမ့ၢ်နီၤ, လၢကက့ၤအံးထွဲကွၢ်ထွဲသု, သုမ့ၢ်သုဖိသၣ်လီၤမး တဘျီန့ၣ်နၤ, တဲကိးတဝီသးပှၢ် တဝီသးပှၢ်ကျဲၤန့ၢ်ဝဲသ့ၣ်လီၤန့ၣ် တုၤလၢမုၢ်ဆ့ၣ်ဝီန့ၣ် ဖါတံၢ်ခံဂၤတဝဲ, တဝီသးပှၢ်အပှၤခီၣ်ထံးထီၣ်ယံလီၤတဝဲ, ဒီးဖါတၢ်ဒုၣ်ဒီးနီၢ်ဖိန့ၣ်နီၤ နီၢ်လ့ၣ်လီၤန့ၣ် က့ၤလီၤဝဲလၢကစၢ်တဝီလီၢ်လံၤတဝဲ, က့ၤ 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 က့ၤနီၤ တုၤလၢမုၢ်ထူၣ်အီၤဘျီန့ၣ် တဝဲနီၤ က့ၤတုၤဝဲတဝီဖဲပကတဲမးနီၤ, အဝဲဒၣ်အိၣ်ဒီးတၢ်သွၣ်ခိၣ်လီၢ်လံၤတဝီမဲာ်ညါလီၤတဝဲ, က့ၤအိၣ်ဘှံးအိၣ်သါတတဲာ်အိၣ်တီဘျီန့ၣ် တဝဲဒၣ်, သနာ်က့န့ၣ်နီၤ လ့ၣ်ကျိၤအိၣ်တကုာ်ဒီးတဝဲ, လ့ၣ်ကျိၤအိၣ်တကုာ်ဘျီဒီး အဝဲသ့ၣ်နီၤ မၤတဘၣ်ဝဲ ပာ်တ့ၢ်ဝဲအလ့ၣ်ဖဲတဝီဖျၢၣ်န့ၣ်တဝဲ, တဲလိာ်သးဒီးဖါတံၢ်ခံဂၤန့ၣ်နီၤ ဒီးဖါတၢ်ဒုၣ်ဒီးနီၢ်ဖိန့ၣ်တဝဲ, ထိၣ်လီၤခိၣ်လီၤန့ၣ်နီၤ ကဘၣ်က့ၤသံၣ်ပူၤပှၢ်ဝံၤလဲၤလဲၤတဝဲ တဘျီန့ၣ်က့ၤ က့ၤ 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 က့ၤနၤ တုၤလၢမုၢ်လီၤယဲၢ်ဘီဘီလီၤန့ၣ်တဝဲ, ကွၢ်ကၠိဝဲပကတဲမးနီၤ ထံကျိဖးဒိၣ်တဘိန့ၣ် ဖျါဝဲန့ၣ်လီၤ. တဘျီန့ၣ်နၤ နီၢ်ဖိန့ၣ်နၤ ပိာ်အပၢ်နီၤ ဟဲထီၣ်ဂၢၢ်လၢညါန့ၣ် ကွၢ်နီၣ်ဝဲဘၣ်လီၤနၤ. အပှၤနၤ တဘျီညါန့ၣ် တၢ်လီၢ်တၢ်ကျဲတီၤလီၤဂာ်ဒ်သိးချံတအိၣ်နီတဘ့ၣ်ဘၣ်နၤ. ကဲ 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 ပက့ၤသုးဘူးလိာ်သးလၢထံကျိနံၤတတဲာ်တတီၤဖိတဝဲ. တဘျီန့ၣ် ပိာ်ထီၣ်ဝဲနီၢ်ဖိခံန့ၣ်နီၤ ပိာ်ပိာ်လီၤနၤ. နီၢ်ဖိန့ၣ် ကွၢ်ကၠူၣ်တၢ်လၢ ထံကျိခိၣ်ထီၣ်တထံၣ်ထံၣ်ဒီး ထံကျိလၤကီထံၣ်နၤ ထံၣ်ချံဝၣ်ထိဟဲလီၤနီတဘ့ၣ်အီၤနၤ. တဘျီန့ၣ်နၤ ဖါတံၢ်လၢကျါခံဂၤနီၤ တဲထီၣ်က့ၤဝဲတပ့ၢ်ဘၣ်နၤ ဖိဒိၣ်မုၣ်နီၢ်ဖိ ချံတအိၣ်ဘၣ် ထိတအိၣ်ဘၣ်ဒီး ပကစၢ်ဘၣ်တ့ထီၣ်န့ၣ်လီၤနီၤ. သနာ်က့ဒီးဃဲၤဖိကွၢ်ဖိမတၤအိၣ်လီၤ. ဆိကမိၣ်ဒီးမုၢ်ဒီးဘၣ်လီၤလံ ပမ့ၢ်က့ၤလၢနကစၢ်ဒူကစၢ်တဝီဒုဒီး ကဘၣ်ဖးယံၤဒၣ်ဒီး အပှၤထံကျိဝၣ်ခီဒုးက့ၤကဒါဒီးပှၢ်ဖိတဘ့ၣ်လီၤယံၤ. ပှၢ်ဖိတဘ့ၣ်နာ်က့သ့ၣ် နဘၣ်က့ၤဝဲဒၣ်ဒ်သိးအဘၢၣ်စၢၤဒုးဖးယံၤညါဒီးတဝီန့ၣ်ဖါတံၢ်. ဘၣ်မနုၤအဃိလဲၣ် အဝဲဒီးဒ်သိးတဲန့ၣ် ချံဖိဘၣ်ဃးလၢထိတအိၣ်ဘၣ် ပကတ့ထီၣ်န့ၢ်ဝဲဘၣ်ဃးလၢထိဘျီဒီး က့ၤတုၤဖဲထံကျိဝၣ်ခီဘျီန့ၣ် ထိတဘ့ၣ်န့ၣ် ပကစၢၢ်တံၢ်အီၤဖဲန့ၣ်. ပမ့ၢ်ဟဲက့ၤအဂီၢ်န့ၣ် ထိတဘ့ၣ်န့ၣ် ပကသူအီၤတၢ်တၢ်လီၤမ့ၢ်နီၤ. ကဘၣ်တ့ထီၣ်ထိလၢအသီတအိၣ်လၢၤဘၣ်. နာ်က့ဒီးပက့ၤမံတ့ၢ်ဝဲဒၣ်ထံကျိဝၣ်လၢန့ၣ်တပၤန့ၣ်နၤ. သုဆိကမိၣ်ဆိကမးဒ်လဲၣ်နၤဖါတံၢ်တဝဲ. အပှၤဒ်န့ၣ်လီၤဖိဒိၣ် ကဲ ဖိဒိၣ် မ့မ့ၢ်ဒ်ဒီးပကျီဝဲဒၣ်သ့ၣ်ကျီန့ၣ်ဝၣ်လီၤတဝဲ. တဘျီန့ၣ်နီၤ စးထီၣ်ကျီသ့ၣ်ကျီဝၣ်န့ၣ်လီၤနီၤ. ပှၤနၤကျီကျီယၤကျီကျီနၤ တဖျါဖိနၤကျီတွံၢ်လီၤ ကျီတွံၢ်လီၤဖဲကျိန့ၣ်တဝဲ. တဘျီန့ၣ်တ့ထီၣ်ဝဲထိန့ၣ်လီၤ ဖါတံၢ်ဂၤနီၤ. တ့ထီၣ်ဝဲထိမတၤဝံၤလၢာ်လီၤဒီး ဒၢထီၣ်ဝဲထိတဝဲ. ဒၢဒၢဒၢတဖျါဖိနၤ တုၤလၢထံကျိဝၣ်ခီလီၤန့ၣ် ကၢတံၢ်ဝဲထိမတၤမိၢ်မိၢ်နီၢ်နီၢ်လီၤဒီး တဘျီန့ၣ်နၤထီၣ်ဝဲဖဲန့ၣ်တကုာ်နီၤ မုၢ်ဒီးဘၣ်လီၤဝဲသ့ၣ်မိၢ်မိၢ်နီၢ်နီၢ်တဝဲ. ခဲန့ၣ်နၤ ဖါတံၢ်ဂၤတဲဝဲကဲဖိဒိၣ်ဧၢ အဝဲဒၣ်ဖါတၢ်ဒုၣ် အဝဲဒီးမၤတဘၣ်ဘၣ်နီၤ ပကဘၣ်မံအိၣ်ဘှံးအိၣ်သါဖဲလီၤ. သနာ်က့ဒီးဘုသးဒုးဘၣ်သ့ၣ်သ့ၣ်ဒုး ကအိၣ်တ့ၢ်ပှဲၤသီဂီၢ်ဒ်လဲၣ်နၤဖိဒိၣ်တဝဲ. တဘျီန့ၣ် ဖါတၢ်ဒုၣ်န့ၣ် ကွၢ်လၢအထၢၣ်ပူၤနီၤ ဝံဘ့ၣ်ဟုသးနၤ အပှၤဖါတံၢ်ဧၢ တဝဲ တသီခံသီဂီၢ်ဒုးအိၣ်တ့ၢ်ဒံးတဝဲ. တသီခံသီဂီၢ်မ့ၢ်အိၣ်တ့ၢ်တ့ၢ်အီၤဒီးဘၣ်ကိၢ်ဘၣ်ဂီၤတဂ့ၤ. တဘျီန့ၣ်နီၤ ခဲန့ၣ်နၤ ဒိထီၣ်မ့ၤဖီထီၣ်တၢ်တဖျါဝဲနၤအီၣ်ယၤအီၣ်ဒီး မုၢ်ဟါတုၤဒီးယလီၤ. ကုၢ်လီၤဒီးမ့ၣ်အူဖးဒိၣ်နီၤ. တဘျီန့ၣ်နၤ ဖါတံၢ်ဂၤဆ့ၣ်နီၤအီၣ်ဝဲတဘျုးလၢ်သဲးသၣ်တၢ်ယါနီၤ တဲတကိးတၢ်နံၤနူ နံၤနူနံၤနူနၤ ထံဒုးယွၤသီၣ်လီၤနီၤ. ထံကျိဒိၣ်နာ်က့သ့ၣ်ယွၤသီၣ်လီၤ ကဲရဲ ကဲရဲနၤ. တဘျီန့ၣ်နၤ နီၢ်ဖီန့ၣ်ကျ့ၣ်ဝဲဒၣ် ဖါတၢ်ဒုၣ်ဘျးဘျးဘျးနၤ. အပှၤကၠီတဘျီညါအံၤလီၤဂာ်ဒ်သိးကွၢ်နၤဒုးဘၣ်ဒီး နလီၤဘှံးလီၤတီၤ ဘၣ်စံးဘျုးစံးဖှိၣ်နၤဖးဒိၣ်ညါကွဲနၤဒီးညီထီၣ်ယ့ၢ်. အဝဲဒီးဖါတံၢ်ခံဂၤဒီးကဲထီၣ်ပတၢ်တိစၢၤမၤစၢၤဖးဒိၣ်တမံၤညါနၤ, သးဆိကမိၣ်နုၤဒ်န့ၣ်လဲၣ် ဒ့မုၣ်ဘၣ်ကိၢ်ဘၣ်ဂီၤတဂ့ၤ, အဝဲန့ၣ်နမ့ၢ်အိၣ်သးမံမံနီၤ ကၠီဒုးမံတန့ၢ်လၢၤဘၣ် ကိးခိးကွီၢ်ကွၢ်တၢ်ဒံး, သ့ၣ်ပူၤပှၢ်ပူၤတၢ်လီၢ်တီၤဒုးကၠီဟဲတတုၤနီတဘျီဘၣ်, နာ်က့ဒီးတၢ်ပလီၢ်က့ၤန့ၢ်တၢ်အူလီၤ ဒ့မုၣ်ဘၣ်မနုၤအဃိလဲၣ်, ပမံလၢသ့ၣ်ပူၤပှၢ်ပူၤ တမ့ၢ်ပကၢ်တၢ်လီၢ်တၢ်ကျဲဘၣ်ဒ်ဒီး မ့မ့ၢ်ဒ်န့ၣ်ဒီး ကၠီကအိၣ်ခိးတၢ်နီၤ နမ့ၢ်အိၣ်သးမံမံအီၤ သနာ်က့ဒီးဆိကမိၣ်ဆိကမးတၢ်နီတမံၤတဂ့ၤ ဖါတၢ်ဒုးန့ၣ် တဲထီၣ်တၢ်ဒ်န့ၣ်လီၤန့ၣ်နီၤ နီၢ်ဖီန့ၣ်ကွၢ်ဘျါနၤ, အပှၤကၠီ နမ့ၢ်တမံဘၣ်ဒုးသးမံတန့ၢ်ဒီးယဲၢ်ဘၣ်နၤ, ကွၢ်နၤဒီးနဆ့ၣ်နီၤတဲတၢ်တဂၤလီၤ သမူသကိးတအိၣ်ဒီးယဲၢ်ဘၣ်နၤ ကွၢ်ဖါတံၢ်ဂၤဒုးဘၣ်ဒီးဘိးထီၣ်မံလံ, တဘျီန့ၣ် ဖါတံၢ်ဂၤန့ၣ်နီၤ နၢ်ပၢၢ်ဝဲဒၣ် ဖါတၢ်ဒုးဒီးနီၢ်ဖီလီၤ. ကဲကဲကဲ ဖိဒိၣ်မုၣ်ဖိဒိၣ်ခွါ နသုကယၤတဲတကိးတၢ်ဃီနီၤ သနာ်က့န့ၣ် နသုမံမုၣ်သးမံန့ၣ် ခွဲး ကတၢၢ်ထီၣ်က့ၤဖါတံၢ်ခံဂၤယီၤ ဖါတံၢ်ခံဂၤဒီးကဆ့ၣ်နီၤခိးက့ၤတၢ် သနာ်က့နသုတဲဟီတဘၣ်နီတမံၤဘၣ်. တဘျီန့ၣ်နၤ နီၢ်ဖီဒီး ပကတဲမးနီၤ ဖါတၢ်ဒုးန့ၣ်နီၤ စးထီၣ်တဲသကိးတၢ်လီၤ တဲဝဲ. နၤတဲယၤတဲနၤ ဒ်ယံာ်န့ၣ် အဲၣ်လိာ်သးဒဲဒိၣ်ဒီး ဒ်ယံာ်ဒီးကွၢ်လိာ်သးဒ်ဂ့ၤလီၤ တဲဝဲ. ဖါတံၢ်ခံဂၤဒီးမံကသါကြီကြီကြီနၤ ပှၤတဲတၢ်ဒုးဘၣ်ဒီးလဲၤဘူးလီၤလၢပှၤပိာ်မုၣ်လီၤယံၤ. တဘျီန့ၣ် ဖါတံၢ်ဂၤန့ၣ် နီၢ်သးဒီးယံၤလီၤနၤ အပှၤဖိဒိၣ်မုၣ်ဖိဒိၣ်ခွါဖျီၣ်သုဒၣ်အံၤ မံန့ၣ်ယၤနၤ မံဂ့ၤမံဂ့ၤ, ခဲမုၢ်ဆ့ၣ်ဒီးကဘၣ်က့ၤတၢ်ဘၣ်စၢၤယံၤလီၤက့ၤ ဒ်သိးတဲန့ၣ်နီၤ, ဖါတံၢ်ဒီးကဂဲၤထၢၣ်ဒီး ကအိၣ်ခိးက့ၤတၢ်တဲဝဲ. တဘျီန့ၣ်နၤ ဖါတံၢ်လၢကျါတဂၤခိးကိးက့ၤထၢၣ်ဝဲတကိးလီၤန့ၣ်, လဲၤလီၤဝဲလၢထံကျိနံၤန့ၣ်နီၤ ကဲန့ၣ် ပျၢ်မဲာ်ပျၢ်နါတပှဲၤကိးပူၤမတၤဝံၤဘျီနၤ, ဟဲက့ၤဒံးဆ့ၣ်နီၤအိၣ်ခိးက့ၤတၢ်ဃဲနၤ, ကဲကဲကဲ ဖိဒိၣ်မုၣ်ဖိဒိၣ်ခွါသုမံဂ့ၤသုမံဂ့ၤ, သနာ်က့ဒီးဖါတံၢ်န့ၣ်နၢ်ပၢၢ်တၢ်တၢ်နၤလီၤ. တဘျီန့ၣ်နီၤ နီၢ်ဖီဒီး ဖါတၢ်ဒုးန့ၣ် က့ၤမံက့ၤဝဲန့ၣ်လီၤ တဲဝဲ. တုၤလၢမုၢ်ဆ့ၣ်ဝီၤလီၤန့ၣ်နီၤ ဝံၤဒီးဝဲတၢ်ဘိၣ်တၢ်စၢၤဒီးထီၣ်တမီၤလီၤန့ၣ် တဘျီန့ၣ်ဖျိးပိာ်ဝဲနီၢ်ဖီခံလီၤတဲဝဲ. တဘျီန့ၣ်က့ၤ က့ၤ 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 က့ၤနၤ တကုာ်ဖိတဲဝဲ တကုာ်ဖိန့ၣ်နီၤ တၢ်ကီတၢ်ခဲတုၤထီၣ်ဝဲသ့ၣ်ကကဲထီၣ်သးဒ်လဲၣ်န့ၣ် တသ့ၣ်ညါဘၣ်တဲဝဲ. လၢညါန့ၣ်နီၤ ပှၤဟဲဝဲဒၣ်သၢဂၤတဲဝဲ. ပှၤဟဲသၢဂၤန့ၣ် ဝံၤဒီးတီၢ်ပျိၢ်ခံခိၣ်နီၤ လၢဝဲတဂၤန့ၣ် ကၠီဒီးနးဘုလၢ်ဖးထီတဘ့ၣ်နၤ. တဘျီန့ၣ်ဟဲဝဲဘူးထီၣ်ဘူးထီၣ်နၤဝံၤ တဘျီန့ၣ် ဖါတၢ်ဒုးန့ၣ် တဲဝဲတမ့ၢ်ဘၣ်နၤဖါတံၢ် နသုကွၢ်ဝဲဒ်ပှၤသၢဂၤန့ၣ် ထီၣ်လိၤလိၤဖဲအိၣ်နၤ စ့ၢ်ဆူၣ်မးနၤ. တဘျီန့ၣ်ဘျီန့ၣ်နီၤ အဝဲဒၣ်ဖါတၢ်ဒုးန့ၣ် တဲထီၣ်တၢ်ကတၢၢ်လီၤန့ၣ် လၢကျါကၠီဝဲဒၣ်နးဘုလၢ်ဖးထီတဂၤနၤ ထုးထီၣ်ဝဲၡွံနၤ, ဒုးနဲၣ်ဝဲဒၣ်နီၤ နီၢ်ဖီဖါတၢ်ဒုးဒီးဖါတံၢ်ခံဂၤန့ၣ် ကဲ အဝဲအံၤနီၤ တၢ်ပိာ်မုၣ်လၢကျါတဂၤဒုး ပကဘၣ်မၤသံလီၤ. သနာ်က့န့ၣ်နီၤ နသုကက့ၤမ့ၢ်နသုကဟဲဒ်လဲၣ်. အဝဲဒုးဘၣ်ဃးလၢတၢ်ပိာ်မုၣ်အမိၢ်ပၢ်ဒုး ဘၣ်တၢ်မၤသံအီၤလံ. ကျိၣ်ဖိစ့ဖိဘၣ်ဃးလၢဆါဟီၣ်ခိၣ်တၢ်လီၢ်တၢ်ကျဲဒုး ပသံအီၤလၢာ်လံ. အဝဲပကဘၣ်မၤသံလီၤ. ဘၣ်မနုၤအဃိလဲၣ်, တၢ်လၢတထံအစၢၤအသွဲၣ်ဒ်အံၤ ခါဆူညါန့ၣ်ကဲထီၣ်န့ၣ် ပတၢ်ဆူၣ်တၢ်မဲလၢပဂီၢ်လီၤမ့ၢ်နီၤ သ့ၣ်ညါထွံၣ်ထွဲ. သနာ်က့န့ၣ် ကဟဲက့ၤန့ၣ် ကဟဲက့ၤဃုအမိၢ်အပၢ်န့ၣ်သ့ၣ်ညါလံ. သနာ်က့န့ၣ် ကဘၣ်မၤသံက့ၤနၤလီၤ. ပှၤတဘျီန့ၣ်ဒၣ်လၢလီၢ်ခံန့ၣ် ပၢၢ်ထီၣ်လီၤလံလွံၢ်ဂၤတဲဝဲ ပှၤနံၤထီၣ်မးကၤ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 နၤ, နီၢ်ဖီ နီၢ်ဖီနၤ သထ့ဖိမုၣ် သထ့ဖိမုၣ်လၢဒိၣ်တၢ်ဂ့ၤဒိၣ်တၢ်ဝါ, အဝဲဒုးမၤသံဒုးတလီၤဘၣ် နာ်က့ဒီး ဘၣ်မၤသံလီၤ. ဘၣ်မနုၤအဃိလဲၣ်နီၤ, အဝဲဒုးဒ်သိးတမၤသံဘၣ်အဂီၢ်ဒီး ခါဆူညါဒီးကဲထီၣ်တၢ်ဆူၣ်တၢ်မဲ ဒ်သိးသးပျဲၢ်တဲသးလီၤနီၤ. ပှၤတဘျီန့ၣ်နၤ နီၢ်ဖီန့ၣ် ကွၢ်လီၤတၢ်လၢလီၢ်ခံန့ၣ်နီၤ တၢ်ပိာ်ခွါဖိတဂၤန့ၣ်တဲဝဲ အညၣ်ကပီၤန့ၣ်ဝဲဒၣ်ဖးတၢ်ဒုးစဲးဖိလီၤနီၤ. ဘၣ်တၢ်ကိးမံၤလၢဖးရီဘၢ ဖးရီဘၢတဲဝဲ. ပှၤတဘျီန့ၣ်နၤ နီၢ်ဖီန့ၣ်ကွၢ်နီၣ်ဘၣ်နၤ ဟ့ ဖးရီဘၢ, နမၤသံယမိၢ်ယပၢ်လံဧါ. ဟါ တဘၣ်တဲအါတဲပိတၢ်နီတစဲးတဂ့ၤနၤ နမုၢ်နံၤမုၢ်သီနကစၢ်အံၤတနံၤညါအံၤ နကအိၣ်မူက့ၤဖဲဟီၣ်ခိၣ်တဘ့ၣ်အချၢအံၤ မ့ၢ်ဒၣ်လီၢ်ခံကတၢၢ်လီၤနၤ. ဖးရီဘၢနၤအံၤ သးမိၢ်သးပၢ်နာ်အီၤသး, ပာ်ကဲနၤလၢပျဲၢ်ခီၣ်ထံးနီၤ တၢ်အိၣ်မူနသူၣ်နသးတဘျၢဘၣ် နသးတကဆှီဘၣ်နၤ. တဲမ့ၢ်တတဲဘၣ်လဲၣ်နၤ ပှၤတဘျီနီၢ်ဖီတဲပၠးခီခီဟီၣ်ပၠးခီခီနီၤ. အဝဲနၢ်ဟူလၢပှၤမဲာ်ညါသၢဂၤန့ၣ် တဲအီၤလၢတၢ်မၤသံအမိၢ်အပၢ်ဒ်န့ၣ်တဲဝဲ. တဘျီန့ၣ်နၤ တၢ်ဖးရီဘၢန့ၣ် တဲထီၣ်ဝဲတဘၣ်ဟီၣ်တဂ့ၤ ဟီၣ်ဘှံးလီၤနသးတဂ့ၤနီၤ. အပှၤတဘျီန့ၣ် ဖါတံၢ်ဂၤနၤ ဖီထီၣ်ဝဲအဒီနီၤ လၢအယီၢ်ဒ့လိၤန့ၣ်နၤ ပှၤတဘျီန့ၣ် အတီၢ်ပျိၢ်န့ၣ်နၤဧၢ, ပညိၣ် အဝဲသ့ၣ်လိၤလိၤတဲဝဲ လီၢ်ခံတမဲာ်ညါန့ၣ် တီၢ်ပျိၢ်အိၣ်ဝးတရံးဝဲသ့ၣ်လီၤတဲဝဲ. တဘျီန့ၣ် ဖးရီဘၢန့ၣ် ကွၢ်ဃီၤဝဲဒၣ်လၢဖါတံၢ်ခံဂၤနီၤ ထုးထီၣ်ဝဲအဒီန့ၣ် ဟ့ ဖါတံၢ်, တဘၣ်ထုးထီၣ်ဒီတဂ့ၤနီၤ ကပျၢ်နသုလီၤ. က့ၤမ့ၢ်တက့ၤဘၣ်လဲၣ်တဲ, မ့ၢ်တက့ၤဘၣ်န့ၣ် နသုကသံဃုာ်ဒီးသထ့ဖိမုၣ်နီၢ်ဖီယၤဒီး ပှၤတဘျီန့ၣ်နၤ ဖါတံၢ်ခံဂၤတဲဝဲ အပှၤဖိဒိၣ်မၤဒ်တဂ့ၤ, ဒီးဖိဒိၣ်မုၣ်ဒီးညၣ်ဘီဘီၣ်ဝဲလီၤနီၤ, အံၤဒီးသုတဲလၢသုမၤသံအမိၢ်အပၢ်ဒီး ကစၢ်ဒီးသူၣ်ဆံးသးဆံးနီၤက့ၤ, က့ၤထီၣ်က့ၤဖိၣ်ဃဲလံ. မ့ၢ်နသုမၤသံအမိၢ်အပၢ်န့ၣ်မ့ၢ်ဧါဒီး တၢ်အၢတၢ်သီန့ၣ်မၤပှဲၤဘၣ်လံ, ဖိဒိၣ်သနာ်က့ဒီးမၤသံက့ၤဖိမုၣ်လၢတဂ့ၤ. အံၤအဝဲမ့ၢ်ဒၣ်တၢ်အဲၣ်တီလီၤနီၤ ဘၣ်တၢ်ကိးမံၤလၢဖါတၢ်ဒုး ဖါတၢ်ဒုးနၤ. ပှၤတဘျီန့ၣ် ဖးရီဘၢၣ်န့ၣ် နံၤထီၣ်ဝဲကး ကး ကး, ကသ့ဝဲလဲၣ် ကသ့လၢကျဲဒ်လဲၣ် အတၢ်အဲၣ်တီဧါ မ့မ့ၢ်အတၢ်အဲၣ်တီဒီးသးကမၤဘၣ်သံလီၤ. ကဲ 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 ပျဲၢ်ဖီၣ်စၢၤထီၣ် ဖီၣ်စၢၤထီၣ်နၤ. ပှၤတဘျီန့ၣ်နၤ ဖါတံၢ်နီၤ ခံဂၤနာ်က့သ့ၣ်န့ၣ် ပှၤတဲဝဲသ့ၣ်လၢကပျၢ်ပူၤဝဲသ့ၣ်တဝဲ, ပှၤစၢၤထီၣ်ဝဲသ့ၣ်လီၤ တၢ်ဝၤသကိးနွံဂၤနီၤ, ဘၣ်ဒုဘၣ်ဒ့နၤ အိၣ်ဒီးတီပျိလီၤ အဝဲသ့ၣ်ပျံၤဝဲလီၤတဝဲ. အနီၢ်ကီၢ်န့ၣ် ဖါတၢ်ဒုးန့ၣ်နီၤ ဝံဝဲဒီးထၢၣ်ဖျၢၣ်န့ၣ် ဘၣ်ဃးလၢတၢ်ဖိတၢ်လံၤအလၢၢ်ပံလၢၢ်ကျၢၤဖျၢၣ်န့ၣ်နီၤ အိၣ်ဖဲထၢၣ်ပူၤလီၤတဝဲ. နာ်က့န့ၣ် ကစၢ်န့ၣ် ဘိၣ်ထီၣ်ဝဲမိၢ်မိၢ်နီၢ်နီၢ် ဒ်သိးပှၤတသ့ၣ်ညါပှၤအဂီၢ်န့ၣ်တဝဲ. တဘျီန့ၣ်နၤ ပှၤနွံဂၤန့ၣ်နၤ မှံဝဲဒၣ်ဖါတၢ်ဒုးအထၢၣ်ပူၤလံနီၤ, ဖါတံၢ်နာ်က့သ့ၣ်ထၢၣ်ပူၤနၤ, ပှၤစၢၤထီၣ်ဝဲသ့ၣ်ဧါ ဆ့ၣ်နီၤ ဆ့ၣ်နီၤ ဆ့ၣ်နီၤ, ဟဲကၠီၤဘၣ်ဃးလၢသုဝံဝဲထၢၣ်ဖိမီၤဖိမံၤတပၢၤမတၤ ဃဲၤကွၢ်ဟဲကၠီၤခဲလၢာ်နၤ. တဘျီန့ၣ် ပှၤဟံးန့ၢ်ဝဲသ့ၣ်နီၤ ဃဲၤကွၢ်မတၤတပၢၤထၢၣ်ဖိမီၤလီၤန့ၣ်, ပှၤဃိလံနၤဧၢ, ဃိ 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 ဃိတဖျါဖိနီၤနၤ, ထံၣ်ဒုးထံၣ်တၢ်နီတမံၤအီၤနၤဧၢ. ပှၤဖါတၢ်ဒုးဒိၣ်လၢအသးပူၤနီၤ အ့ တၢ်ထံတၢ်တီကစၢ်ဧၢ, ကွၢ်လၢ် ကွၢ်လၢ်ယၤဒီးမၤစၢၤယၤယ့ၤ, ယထၢၣ်ဖျၢၣ်ဒုးမ့ၢ်ဝဲဒၣ်သးဖုထၢၣ်လီၤ. အိၣ်ဒီးသးဖုတၢ်သ့တၢ်ဘၣ်ဖဲန့ၣ်ဒီဒူၣ်ညါမးနီၤ, သနာ်က့မ့ၢ်ဟံးဘၣ်ဒုးတညီဘၣ်, အဝဲသးပာ်လုၢ်ပာ်ပှ့ၤဒၣ်သးဖုအစုလီၢ်ခီၣ်ခိၣ်လီၤတဝဲ. ပှၤတဘျီန့ၣ်နီၤ ဃိဝဲတဖျါဘျီထံၣ်ဝဲနီတမံၤဘၣ်တဝဲ. သနာ်က့ဖါတၢ်ဒုးတၢ်ဘိၣ်တဘိၣ်န့ၣ်နီၤ ဘၣ်ဒီးထံးတၢ်ဒီးဝဲသ့ၣ်ဘၣ်, ဘၣ်မနုၤဃိလဲၣ်နီၤ တၢ်မ့ၢ်တၢ်ဂ့ၤတၢ်ဝါဒ်န့ၣ်လီၤ ဘၣ်ဒီးခွဲးဘၢသးဒီးကဲအတဲတဘၣ်အီၤတဝဲ. ဃိဝဲလဲၤလိာ်နာ်က့သ့ၣ်န့ၣ်နီၤ တၢ်ဘိၣ်တဘိၣ်န့ၣ်ထံၣ်ဝဲဘၣ်တဝဲ အိၣ်ဖဲဖါတၢ်ဒုးအထၢၣ်ပူၤလီၤ. တဘျီန့ၣ်နၤ ထုးထီၣ်ဝဲဒီးတီပျိဃဲနီၤ, ကဲ အဝဲအံၤနီၤ တမၤသံသုသၢဂၤ တမၤသံသုအီၤနီၤ, ကမၤသံဝဲဘၣ်ဃးလၢနီၢ်ဖီတဂၤလီၤ. ဘၣ်မနုၤဃိလဲၣ်, အမိၢ်အပၢ်ဒုးဘၣ်တၢ်မၤသံအီၤလံ စုလီၢ်ခီၣ်ခိၣ်ဘၣ်ဃးလၢကျိၣ်ဖိစ့ဖိဒုးပသ့လၢာ်လံ, ကဲထီၣ်ပတၢ်လၢာ်လံ. အဝဲဒီးသထ့အစၢၤသွဲၣ်အိၣ်တ့ၢ်ကဒီးဘၣ်ဘၣ်လီၤမၢ်က့ၤလီၤမးနီၤ. ခါဆူညါန့ၣ် ကဃုက့ၤပှၤဒီးဃုထံၣ်က့ၤပှၤဒုး ကကဲထီၣ်တၢ်ဆူၣ်တၢ်မဲ တၢ်ထီဒုၣ်ထီဒါလၢပဂီၢ်လီၤ. ပှၤတဘျီန့ၣ်နၤ ထုးထီၣ်ဝဲတီပျိန့ၣ်နီၤ ဖါတံၢ်ခံဂၤန့ၣ်နၤ ဃဲၣ်လီၤပျံၤ ကယီကယီဒီးယ့ၣ်လီၤ. အဝဲမၤတဘၣ်ဘၣ် ကျဲကတၢၢ်ဃုသးလၢာ်လံကဘၣ် ဒီသဒၢလီၤကစၢ်သးဒီးယ့ၣ်လီၤတဝဲ. ဖါတံၢ်ခံဂၤန့ၣ် မ့ၢ်ပှၤဖျဲးပှၤချ့ဒီး ပှၤခိၣ်နူာ်စံၣ်ဒီးယ့ၣ်လီၤတဝဲ. တဘျီန့ၣ် ဃဲၣ်လီၤဝဲပျံၤကယီ ကယီကယီပျံၤတပျၢ်လံနီၤ မၤသးဒ်သိးတယိၣ်စီၤဝဲဒ်သိးပှၤစၢၤအီၤဒီးယ့ၣ်လီၤတဝဲ. ပှၤလၢအဝဲဒၣ်တမျၢ် တမျၢ်ဝဲလဲၣ်နီၤ အဝဲဒၣ်ပှၤအၢပှၤသီခိၣ်တဂၤန့ၣ်မးနီၤ ထုးထီၣ်တီပျိကခးသံက့ၤဝဲနီၢ်ဖီဘျီဃီလီၤန့ၣ်တဝဲ. ဖါတၢ်ဒုးန့ၣ် လဲၤအိၣ်တဒၢဝဲဒၣ်ဒီးနီၢ်ဖီဘျီန့ၣ်တဝဲ. တီပျိန့ၣ် သီၣ်မးဖူဖျါလၢ အိၣ် သဲၣ်ဖးမးခံက့ၤနၤဧၢ အပျီန့ၣ် အိၣ် တဘျီန့ၣ် ဖးရီဘၢၣ်ကၠီၣ်ထံသးလံနၤဧၢတဝဲ. တုၤလၢဖးရီဘၢၣ်ကၠီၣ်ထံသးလီၤန့ၣ် ဖါတံၢ်ခံဂၤန့ၣ်နၤ ဖဲပှၤတပလီၢ်သူၣ်ပလီၢ်သးဘၣ်ဆၢကတီၢ်န့ၣ် ဂဲၤထၢၣ်လံနၤ. ဂဲၤထၢၣ်လီၤတၢ်ငီဝဲဒၣ်နၤဧၢ ပှၤတကၠိတၢ်ပြၢလီၤန့ၣ်နၤတဝဲ. တၢ်ပြၢလီၤန့ၣ် နၤထိယၤထိ နၤထိယၤထိနၤ ပှၤဖါတံၢ်ခံဂၤဆူၣ်မးနၤဧၢ. တဘျီန့ၣ် ဖါတံၢ်ခံဂၤလၢကျါန့ၣ် တဲထီၣ်ဝဲဒ်လဲၣ်, ဖိဒိၣ်ဧၢ ဃဲၣ်လီၤက့ၤနပျံၤန့ၣ် နီၢ်ဖီ ဃဲၣ်လီၤက့ၤနပျံၤန့ၣ်, ကံၣ်ကံၣ်ကံၣ်နီၤ ကံၣ်တလၢက့ၤနသုန့ၣ် ဖါတံၢ်ကအိၣ် ကတြီန့ၢ်သုမးနီၤ နသုညါဘီဘီလီၤနၤ. တၢ်ကဲထီၣ်သးအဂ့ၢ်အကျိၤဝဲ က့ၤတဲပျးတဝီသးပှၢ်န့ၣ်နီၤ. ပှၤတဘျီန့ၣ်နၤ ဖါတၢ်ဒုးန့ၣ် ကရီဃဲၣ်လီၤပျံၤနၤ ဃဲၣ်လီၤဝဲနီၢ်ဖီပျံၤလီၤ စံၣ်လီၤတဝဲ. လၢစံၣ်လီၤဖါတံၢ်ခံဂၤနၤဧၢ ဝၤထိဝၤတဲဝၤကျီဝၤခးနာ်က့သ့ၣ်န့ၣ် မ့ၢ်ကဲထီၣ်သးဒ်လဲၣ် တဲဘၣ်ဝဲလီၢ်ခံဒီး ကျိပိဝါပိၢ်ကိးပသူ လီၤကလၢၤဖဲပှၢ်ပူၤန့ၣ်တဝဲ. တဘျီန့ၣ်နၤ နၢ်ဟူထီၣ်ဝဲလၢ ပကတဲမးနီၤ ဖးရီဘၢၣ်ကလုၢ်နၤ, ဟ့ ပျဲၢ် နသူၣ်ခံဂၤန့ၣ် လိၤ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 , နသူၣ်ဒီးတီပျိၢ်ဒီးကလဲၣ်ခီလဲၣ်နၤ လူၤပှၤခံဂၤန့ၣ်နၤ လူၤမဲာ်ချၢခးသံက့ၤဖဲလီၢ်ခီနၤ, ပျၢ်ပူၤနီၤကဲတဂ့ၤ, မ့ၢ်ပျၢ်ပူၤဒုးတညီဘၣ်နၤဧၢ. ပှၤတဘျီန့ၣ်နၤ ဖါတၢ်ဒုးန့ၣ် ဝံထီၣ်ထၢၣ်ချုးဒီးနီၤ ဖီထီၣ်ဝဲနီၢ်ဖီဟံၣ်န့ၣ်, ဒ်မုၢ်မၤခီမ့ၢ်ချ့ အဝဲဒၣ်ဝဲလူၤဝဲလံ ဒီးကျိဒီးဝဲနၤ. တဘျီန့ၣ် မ့ၢ်တုၤဖဲလဲၤတုၤဖဲလီၤဒုးတဲတဘၣ်ဘၣ် စံၣ်လီၤတဝဲ, ဒီးတၢ်အဲၣ်တီခံဂၤတဝဲ. တဘျီန့ၣ် က့ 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 က့နၤ သံဒူပှၢ်ပူၤနၤဧၢ, လီၤတလ့ၣ်မးကျိကျိကျါကျါနၤ, လၢလီၢ်ခံန့ၣ် တီပျိၢ်န့ၣ် ပာ်အိၣ်ထီၣ်ဝဲနၤဧၢ, ဘၣ်ဝဲဒၣ်ဖဲနီၢ်ဖီခီၣ်ညါသးနီၤ, ဘၣ်တပျၢ်လီၤယလီၤ. လီၤဃံၤမး ပရိကၠီဧၢ သးဘၣ်လံတဝဲ, ဒီးနဘၣ်လီၤဝဲလဲၣ် ယသးဘၣ်ဖဲသးခီၣ်အံၤတဝဲ. ပှၤတဘျီန့ၣ်နၤ ဘၣ်ဃးလၢ ပျံၤတၢ်ဖုးတၢ်စ့ၢ်နီၤ, သွံၣ်ကိၢ်ကိၢ်လၢၤလၢၤဒ်န့ၣ်လီၤန့ၣ်နၤ. တဘျီန့ၣ် ဖါတၢ်ဒုးန့ၣ် တဲဝဲ ကဲဒ့မုၢ်ဧၢ နစံၣ်ကန့ၢ်န့ၣ်, စံၣ်န့ၢ်လီၤ စံၣ်န့ၢ်လီၤတဝဲ တဆူးတဆါဘၣ်နၤဧၢ သွံၣ်ကိၢ်လိာ်ပျံၤတၢ်ဒ်န့ၣ်တဝဲ. တဘျီန့ၣ်ခံဂၤန့ၣ် ဖဲတၢ်ကပၤလိၤလီၤတလ့ၣ်ဒီးလီၤတလ့ၣ် လီၤတလ့ၣ်လီၤတလ့ၣ်နၤဧၢ, တမျၢ်န့ၣ်နၤ တမျၢ်ဝဲလဲၣ်နီၤ, ပှၤဟဲလူၤဝဲသ့ၣ်ခံဂၤန့ၣ်နီၤ ဆိကမိၣ်ဝဲပှၤခံဂၤဒုးမ့ၢ်လၢစံၣ်တပူၤလၢၤဘၣ်မးနီၤ, လီၤတလ့ၣ်လၢကပၤလိၤတဘၣ်ဒီး မ့ၢ်တုၤဒုးကသံတၢ်တၢ်လီၤတဝဲ. လၢလီၢ်ခံဒုးမ့ၢ်ဖါတံၢ်ဂၤ မ့ၢ်သံအမူဂၤ မ့ၢ်ကဲထီၣ်သးဒ်လဲၣ်ဒုးတဲတဘၣ်ဘၣ်. ပှၤတဘျီလီၤတလ့ၣ်တုၤဖဲတၢ်ကပၤလိၤလီၤန့ၣ် လီၤဘှံးလီၤတီၤနၤဧၢ, ဟးဘ့ၣ်ဂဲၤတဘ့ၣ်လၢၤဘၣ်, ဆ့ၣ်နီၤအိၣ်ဘှံးအိၣ်သါက့ၤဝဲဃဲတဝဲ. ပှၤသံဒိၣ်ပှၢ်ဒိၣ်ဒ့နၤ မ့ၢ်ထိၣ်ဖိလံၣ်ပှၢ် မ့ၢ်တၢ်အုးတၢ်သီၣ်တဲဘၣ်ဝဲနၤ အိၣ်မးဘှ့ၣ်ယုၢ်နၤ, အံၤဒ့မုၢ်ဧၢ, ပတထီၣ်လၢတၢ်ကျိၤပူၤလၢၤဘၣ်နီၤ, ဘၣ်ကြီပှၤသ့ၣ်တဖၣ်န့ၣ် ပကတဲမးနီၤ ဟဲလူၤကြီပှၤလံဧါဒီးတဲတဘၣ်ဘၣ်နၤ, ပကလီၤဖဲတိၤကျိဒ်နၤ. ပှၤဒီးတၢ်ဒီးခံဂၤနၤလီၤဖဲတကရိလီၤတဲဝဲ, နီၢ်ဖီနာ်က့သ့ၣ် ပိာ်တၢ်ဖးတၢ်ဒုၣ်ချံဘၢဘၢဒီးယီၤတဲဝဲ, ပိာ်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 တၢ်ဖၠါဖိနၤ, ဝ့ၢ်တၢ်န့ၣ်န့ၢ်လၢပှၤယီၤဘီနီၤ, သနာ်က့န့ၢ်တၢ်ပၢဒ်န့ၣ်လီၤဒီး နကွၢ်မုၢ်ထီၣ်မုၢ်နုာ်, မ့ၢ်အိၣ်ဖဲလဲၣ် မ့ၢ်အိၣ်ဖဲလဲၣ်လီၤဒုးထံၣ်ယၤတဘၣ်လီၤတဲဝဲ. တဘျီန့ၣ်နီၢ်ဖီန့ၣ် မၤသးပျံၤဝဲဒၣ်ကယီနၤဧၢ ပှၢ်ဒိၣ်ပှၢ်ထီဒ်န့ၣ်နၤ တဲထီၣ်ဝဲဒၣ်ဖးတၢ်ဒုၣ်န့ၣ်, အပှၤကၠီတမ့ၢ်ဘၣ် တၢ်လီၢ်တီၤဒုးဟဲဘၣ်နီတဘျီဘၣ်နၤ, မ့ၢ်မုၢ်ထီၣ်မုၢ်နုာ်ဧါ ကလံၤစိးဧါ ကလံၤထံးဧါဒုးတကျၢၤဘၣ်, တဲတဘၣ်ဘၣ်, အဝဲဒၣ်ဟးယံၤနီတကၢၤဖိ မ့ၢ်အိၣ်ကဲတသ့ဘၣ် ကဲကီးဒီးပှၤမ့ၢ်လူၤပိာ်ပခံတညီဝဲတဲဝဲ. တဘျီန့ၣ်ဖျီထီၣ်လီၤတဲဝဲ ဖျီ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 နၤ ဘူးထီၣ်လၢမုၢ်ထူၣ်ထီၣ်ဘျီန့ၣ်နီၤ, ကွၢ်ကၠိဝဲလၢအယံၤန့ၣ်နၤ ထံၣ်ဝဲဒ်သိးပှၤမၤအီၣ်ဃုာ်တလီၢ်တဲဝဲ. ပှၤမၤအီၣ်ဃုာ်တလီၢ်န့ၣ်နီၤ မၤဝဲကိးဘုကိးဟုဒုးဝံၤလံတဲဝဲ. ကွၢ်ကၠိကဒံကွၢ်ကၠိကဒါနၤဧၢ လၢတၢ်ကတီၢ်ထံးန့ၣ် အိၣ်ဒၣ်ဒဲတဖျၢၣ်နၤ, အပှၤတမ့ၢ်ဘၣ်နၤဒ့မုၣ် လၢန့ၣ်ဒ့အိၣ်ဖျၢၣ် ပကျဲအိၣ်ဘှံးအိၣ်သါန့ၣ်တဲဝဲ, မ့ၢ်လၢဟဲလူၤပှၤလီၤဘၣ်နၤဧၢတဲဝဲ. တဘျီန့ၣ်ခံဂၤန့ၣ် ထီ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  တုၤဝဲဒဲလီၤန့ၣ်နၤ, ကွၢ်ဝဲဃုာ်ဝဲသံၣ်သ့ၣ်တဖၣ်န့ၣ်နၤ လီၢ်လံၤဖီဃးလၢာ်လံ. ကွၢ်က့ၤဝဲဒဲတဖျၢၣ်ဒုး ကတီၤထီၣ်ကဒံကဒါဒုးမ့ၢ်သ့နၤ, ကွၢ်ဒုးတပၢၤဟီၣ်ခိၣ်မတၤလၢဆီဒုးအိၣ်လီၤဒီး အိၣ်ဝဲဆီမံၤကွဲးအီၣ်ဆၣ်ဒ်သိး တၢ်လီၢ်တၢ်ကျဲလီၢ်လံၤဒ်န့ၣ်တဲဝဲ. အပှၤဝဲဘၣ်အိၣ်ဘှံးအိၣ်သါဖဲလီၤဒ့မုၣ်ဧၢတဲဝဲ, လဲၤဆ့ၣ်နီၤအိၣ်ဘှံးအိၣ်သါဖဲန့ၣ်ဃဲနၤ. ပှၤတဘျီန့ၣ်နီၢ်ဖီန့ၣ်တဲဝဲအံၤ ကၠီဧၢ ဘိၣ်သးအိၣ်ထံဒိၣ်မး ကသါတဘၣ်လီၤဘၣ် လီၤဘှံးလီၤတီၤနၤ, အိၣ်ခိးကၠီဖဲအံၤနီၤ ကၠီကလဲၤဒၢဝဲထံတဘျီအိၣ်တဲဝဲ. တဘျီန့ၣ်ဒီးဝံထီၣ်ဝဲဒီးထၢၣ်န့ၣ်နၤဧၢ ဃုထံလံတဲဝဲ ဃုဃုတဖျၢၣ်ဖိနၤ ဖဲဃုကတီၢ်ထံးန့ၣ်ဝဲ, အိၣ်ဒီးထံမိၢ်ကြိၤဖိဒ်သိးထံဘီဆံးဆံးဖိတဘိတဲဝဲ. တဘျီလဲၤလီၤဘူးထီၣ် ဘူးထီၣ်ဘူးထီၣ်နၤ ပှၢ်ဝၤလံတဲဝဲ, ဝၤဝၤဝၤ တၢ်ဘူၣ်တၢ်ကါဂ့ၤတဲဝဲ အိၣ်ဒီးဝၣ်ကုာ်ဒ်သိးပှၤကျီၢ်နထံခွးန့ၣ်နၤ, သနာ်က့လီၢ်လံၤလၢာ်လံနီၤ သဲဃၢၤဝဲကၠီကၠီလီၤဒၢဝဲပှဲၤပှဲၤဝၣ်မီၢ်တဲဝဲ. တဘျီန့ၣ် ဟဲက့ၤထီၣ်ဝဲဒၣ်ဖဲနီၢ်ဖီအိၣ်န့ၣ်နၤ ဘူးထီၣ်ဘူးထီၣ်နၤ, ပှၤနီၢ်ဖီလၢမံနီၤနၤ ကသါကိၢ်နံၤကိၢ်နံၤကိၢ်နံၤနၤ, ဒီးလီၤဒ့မုၣ် အံၤကၠီက့ၤကၠီနၤထံတုၤလံနီၤ, အပှၤကၠီဧၢ ပာ်လီၤကၠိပာ်ကၠိလီၤဘှံးလီၤတီၤရၤမး ဒီးခီအံၣ်ကၠိယၤတဲဝဲ. တဘျီန့ၣ်နီၤ ဖးတၢ်ဒုၣ်န့ၣ်နၤ ဘီးဂဲၤထၢၣ်ဝဲဒၣ်နီၢ်ဖီန့ၣ်နီၤ ဒုးအီဝဲထံမတၤဝံၤလၢာ်လီၤဒီး ဖဲလဲၣ်ကၠီကွၢ်ကွၢ်နခီတဘျီအိၣ်တဲဝဲ. ကွၢ်ဝဲမူးမူးနီၢ်နီၢ်န့ၣ်နၤ အပှၤဒ့မုၣ်နတၢ်အံၤဒုးတမ့ၢ်လၢနၤထဲတၢ်ဘၣ်နၤ, သနာ်က့သးဆံးနီၤ ပာ်သးမဲာ်ဆူၣ်, အဝဲဒၣ်ကၠီကဘံန့ၣ်နၤ မူးမူးနီၢ်နီၢ်လီၤတဲဝဲ. တဘျီန့ၣ် ဖးတၢ်ဒုၣ်န့ၣ်နီၤ ဖီညါဝဲကစၢ်ထဲကူက့န့ၣ် ဘံထီၣ်န့ၢ်ဝဲဒၣ် ပကတဲမးနီၢ်နီၢ်ဖီခီၣ်ဒီး အဝဲဒၣ်ဆံဖိကွံာ်လၢ်တဲဝဲ. ဒ့ဒိးဝဲမူးမူးနီၢ်နီၢ်လီၤဒီး ဘံထီၣ်ဝဲနၤ, ပှၤကိညၢ်တစဲးဖိကၠီဧၢ တၢ်ဘျုးတၢ်ဖှိၣ်လီၤ. အဝဲဒီးမ့ၢ်ကတုၤဝဲလဲၤတုၤဝဲလီၤတဲတဘၣ်ဘၣ်, အဝဲဒီးသးတဟဲဘၣ်နီတဘျီယံၤဘၣ်တၢ်လီၢ်တီၤအံၤ, မ့မ့ၢ်လၢပှၤအိၣ်ခိးပှၤပှၤချုးန့ၢ်ဘၣ်ဖဲပှၤကၢၢ်တံၢ်ပှၤတၢ်လီၢ်တီၤန့ၣ်, ဒ့မုၣ်န့ၣ် ကွၢ်နီၣ်တၢ်ဘၣ်လီၤမးနီၤ. နာ်က့ဒီးအိၣ်ခိးကွၢ်နီၤ ကလဲၤထီၣ်ကွၢ်လၢကစၢၢ်ပျိခိၣ်တဘျီဖိနၤ မ့ၢ်ကဖၠၣ်လါတဝီဒုးကဘူးထီၣ်လံတဲဝဲ. တဘျီန့ၣ်ခံဂၤန့ၣ် အိၣ်ဘှံးအိၣ်သါဝဲနီၤ တဖၠၣ်ဖိလီၤနၤ ဖးတၢ်ဒုၣ်န့ၣ် ပိာ်ထီၣ်ဝဲနီၢ်ဖီခံဒီးယလီၤတဲဝဲ. ပိာ်ပိာ်ပိာ်တဖၠၣ်ဖိဒီးထီၣ်တုၤလၢတၢ်လူၢ်ဒီခိၣ်နၤ ကွၢ်ဃီၤကၠိတၢ်န့ၣ်တဲဝဲ. ဝ့ၢ်တဝီန့ၣ် အိၣ်ဒၣ်လၢအဝဲသ့ၣ်ဟဲစံၣ်အလီၢ်ခံဆၢလၢတကုာ်တဲဝဲ ဖျါတဘိဝဲနၤ. ဒီးကၠီဧၢ ဟဲစံၣ်ဒၣ်ဒီးတဘၣ်လိာ်သးဒီးသဝီကျဲလဲၣ်, ကဘၣ်က့ၤဒၣ်သဝီလိၣ်န့ၣ်တဘိဝဲနကွၢ်ဒံးနၤ, န့ၣ်ထံၣ်မ့ၢ်ယၤန့ၣ်တဝီဖျၢၣ်န့ၣ်တဲဝဲ. ဒီးကဲဃဲၤဒီးယ့ ဒ့မုၣ်နတၢ်တဘိလီၤမုၢ်နၤ, အပှၤတၢ်ဒုးကဘၣ်က့ၤမံညီလၢကျဲတနၤဒီးတဲတဘၣ်ဝဲနၤ. မၤကရီမၤကရီ အဝဲမ့ၢ်တုၤတဝီဒုး ဘၣ်သ့ၣ်သ့ၣ်ဒုး ဘၣ်တဲကျၢၤဘၣ်က့ၤတဝီသူၣ်က့သးပှၢ်ပှၤဒူဖိတဝီလီၤဒီး တဘျီန့ၣ်လီၤနီၤ လီၤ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 တဘျီနၤ ခီလီၤဝဲသံဒိၣ်ပှၢ်ဒိၣ်လဲၣ်လီၤတဲဝဲ. တဘျီန့ၣ်တီၢ်ပျိၢ်န့ၣ် ပူထီၣ်ဝဲတထံၣ်ဒီး တီၢ်ပျိၢ်န့ၣ် ပူထီၣ်ဝဲတထံၣ်န့ၣ် မ့ၢ်ခိၣ်လိၤဖဲလဲၣ်လိၤဖဲလဲၣ်တဲတဘၣ်ဝဲနၤ. ခံဂၤန့ၣ်အိၣ်ပတုာ်မးကြုး အပှၤတမ့ၢ်ဘၣ် မ့ၢ်ကီးကျိသီၣ်တထံၣ်မ့ၢ်ဟါကၠီတဲဝဲ. ကျိသီၣ်ထံၣ်ဒ့မုၣ်, မ့ၢ်ကျိတခိၣ်အံၤသီၣ်လိၤဖဲလဲၣ်တဲတဘၣ်ဝဲနၤ. ကဲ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  ပကလဲၤကွၢ်လၢညါတကုာ်ဒီးတဲဝဲ. က့ၤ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 နၤ ကျိန့ၣ်ပိၢ်ဘူးဒီးတဲဝဲ. ကျိန့ၣ်ပိၢ်ဘူးလီၤန့ၣ် လီၤဒၣ်လၢတၢ်ဆၢလၤတကုာ်န့ၣ်တဲဝဲ. ကွၢ်ကၠိလီၤန့ၣ်နၤ အပှၤချၢၣ်အိၣ်ဒီးနခိၣ်နၤဧၢ ချၢၣ်သၣ်မံ ချၢၣ်သၣ်မံ, ဘၣ်ဝဲဃုအီၣ်ဃုအီၣ်တၢ်ဒီး ထီၣ်လၢချၢၣ်ခံဂၤဒီးတဲတဘၣ်ဝဲနၤ. အီၣ်မ့ၢ်လီၤက့ၤဒ့မုၣ်, ကဲကဲကဲ ပကလီၤဒံး ပကလီၤဒံး ပကလီၤဖဲချၢၣ်သၣ်မံခိၣ်ဒံးတဲဝဲ. တဘျီန့ၣ်လဲၤဘူးထီၣ် ဘူးထီၣ် ဘူးထီၣ် ဘူးထီၣ်န့ၣ်ဒီး ချၢၣ်ခီၣ်ထံးန့ၣ်အိၣ်ဒီးပှၤဃးဘျီၣ်တဲဝဲ. ဃးဘျီၣ်န့ၣ်ဒီး မ့ၢ်တၢ်ဒိးတၢ်လၣ်မ့ၢ်မတၤလဲၣ်တဘၣ်ပှဲၤပှဲၤဒီးယလီၤတဲဝဲ. ကွၢ်ထီၣ်ကၠိတၢ်လၢသ့ၣ်ခံန့ၣ်နီၤ ထံၣ်ဝဲလၢဖါတံၢ်တဂၤဒီး ဖါတံၢ်တဂၤတံၢ်လီၤကျိဃဲဃဲဃဲနၤ တဘျီန့ၣ်နီၤ ဖါတၢ်ဒုၣ်န့ၣ်ကိးကၠိတၢ်လံနၤဧၢ. ဖါတံၢ် ဖါတံၢ်နၤ, ဝ့ၢ်တဘျီန့ၣ်နၤ ဒီးထိၣ်ဖိလံၣ်ဖိအီၣ်ချၢၣ်သၣ်မံကိးသီၣ်နီၤ အိၣ်ခိးခးတၢ်ဒ်န့ၣ်လီၤန့ၣ် အ့ဟ့ၣ် သးနၢ်ကုယီၢ်နၤ, ဖါတံၢ်န့ၣ်ကနၣ်ထံတၢ်ဖၠၣ်နၤဧၢတဲဝဲ. ကွၢ်ခိၣ်ကွၢ်ဃၢၤကွၢ်လီၤချၢၣ်ခီၣ်ထံးနာ်က့န့ၣ် တထံၣ်ဝဲဘၣ် တၢ်ဝဲသ့ၣ်အိၣ်တီတီဖဲချၢၣ်ခီၣ်ထံးလီၤ တၢ်မ့ၢ်ဘၣ်တဲနီၤ တဘျီတခီၣ်နကွၢ်လီၤချၢၣ်ခီၣ်ထံးကပျးယၤနထံၣ်လီၤယိာ်နၤ. တဘျီန့ၣ် ဖါတၢ်ဒုၣ်န့ၣ်ကိးလီၤလံနၤ ဖါတံၢ်, ဖါတံၢ်နၤ, ပှၢ်လီၤဖါတံၢ်န့ၣ် ကွၢ်လီၤက့ၤလၢအဃၢၤ အိၣ်ဒီးတၢ်ဒိးတၢ်လၣ်ပာ်ဝဲဒၣ်ဖဲ အဝဲဒၣ်ချၢၣ်ခီၣ်ထံးန့ၣ် ကွၢ်လီၤထံၣ်လၢပိာ်မုၣ်တဂၤပိာ်ခွါတဂၤနၤ. ဒီးလီၢ်ဖိဒိၣ်လၢသံဒိၣ်ခွါဒိၣ်နၤ ကၠီလီၤခီလီၤ. အပှၤဖါတံၢ်ဧၢ, လိၣ်ဘၣ်တၢ်မၤစၢၤ လီၤဘၣ်တၢ်ကီတၢ်ခဲနၤ. အ့ဟ့ လီၤဘၣ်တၢ်လိၣ်ဘၣ်တၢ်မၤစၢၤဒီးလီၤဘၣ်တၢ်ကီတၢ်ခဲဒ်လဲၣ်. အပှၤဖါတံၢ်ဧၢ, တဲကၠိထီၣ်ဒီးနၤအံၤလီၤဘှံးလီၤတီၤလံ ကလုၢ်တသီၣ်ဒိၣ်ဒိၣ်ဘၣ်နၤ. စံၣ်လီၤစံၣ်လီၤဖါတံၢ်ဧၢ, တဲတကိးနၤနၤစဲးအိၣ်လၢဝဲ ဖါတံၢ်ဂၤန့ၣ်ဒီး ကွၢ်ထံကွၢ်ဆးဝဲဒၣ်နီၢ်ဖီဒီးဖါတၢ်ဒုးမိၢ်နီၢ်န့ၣ်, ဖိသၣ်ဖိခံဂၤညါဘီဘီလီၤနီၤ, မ့ၢ်လိၣ်ဘၣ်တၢ်မၤစၢၤမံၤမံၤဧါ ဒီးတဲတဘၣ်အီၤနၤ. ကစံၣ်လီၤကွၢ်တဘျီဝဲ, တဘျီန့ၣ်ကိးကၠိလီၤတၢ်န့ၣ်နၤဧၢ, တသီၣ်သီၣ်တသီၣ်သီၣ်နၤ, အိၣ်ခိးဖဲန့ၣ်နီၤ ဖါတံၢ်စံၣ်လီၤလံ. တဘျီန့ၣ်ဖါတံၢ်ဂၤနၤ ဝံထီၣ်ဝဲတတီၢ်ပျိၢ်နၤ စံၣ်လီၤကယီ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 ဒီးတုၤသ့ၣ်ခီၣ်ထံးန့ၣ်, ဒီးဖျီၣ်, အပှၤဆ့ၣ်နီၤဆ့ၣ်နီၤဖါတံၢ် လီၤဘှံးလီၤတီၤဒိၣ်မးန့ၣ်ဝဲ, ဖါတံၢ်ဂၤနၤဝံထီၣ်ဒီးကျိလီၤနၤ ဆ့ၣ်နီၤဝဲဃဲ ခဲန့ၣ်ဒီးဘၣ်ဃးလၢဖါတၢ်ဒုးန့ၣ် တဲပျးဝဲနီၤ အဂ့ၢ်ကျိၤတတီၤ တတီၤတတီၤတဆီတဆီလီၤန့ၣ်တဝဲ. ခဲန့ၣ်ဒီးနီၢ်ဖီန့ၣ် တဲပျးဝဲဖါတံၢ်တဂၤနီၤက့နီၤ ဘၣ်ဃးလၢတၢ်ကဲထီၣ်သးဒီးမိၢ်ပၢ်န့ၣ်ဝဲ. အပှၤတဘျီန့ၣ်ဒီး ဘၣ်ဃးလၢဖါတံၢ်ဂၤတုၤလၢနၢ်ဟူထီၣ်ဘျီန့ၣ်, ကဲအဝဲအံၤသးဝဲအံၤဒီး မ့ၢ်ဝဲဒၣ်မိၤဆိလီၤ ဃုအီၣ်ဃးအီၣ်တၢ်လၢသ့ၣ်ပှၢ်ပူၤလီၤ. ဘၣ်တၢ်ကိးမံၤလၢဖါလံ ဖါလံ, သးအိၣ်ဖဲတၢ်လီၢ်တၢ်ကျဲဒီးန့ၣ်နီၤ သနာ်က့ဒီးသုတဝီန့ၣ် ကဘၣ်က့ၤဒီးဘၢၣ်စၢၤအိၣ်စဲးအိၣ်က့ၤ, အဝဲက့ၤအိၣ်ဘှံးအိၣ်သါဆိဖဲပာ်စၢၤဖဲန့ၣ်, ဖဲသးဒူသးဒဲသးတၢ်လီၢ်တၢ်ကျဲန့ၣ်, ဘၣ်မနုၤဃိလဲၣ် ခဲကိးဒီးပှၤမ့ၢ်ထံၣ်ထွဲနသုဒီး ပှၤကလူၤမၤသံဘၣ်ပသုဒီး ဖါတံၢ်ဒီးဘၣ်ကိၢ်ဘၣ်ဂီၤနသုဂီၢ်လီၤက့ၤ. ကဲအဝဲဒီး ဖါတံၢ်ကလူၤထၢက့ၤထိၣ်ဖိလံၣ်ဖိလၢဖါတံၢ်ခးန့ၢ်သ့ၣ်တဖၣ်အံၤဒ်တဝဲ တဘျီန့ၣ် ဖါတံၢ်အလူၤထၢဝဲထၢၣ်နီၤ ကွၢ်ချၢၣ်အမ့ၢ်ဘီကၠီလီၤတဲဘၣ်ဘၣ် ထၢန့ၢ်ဝဲန့ၢ်ဒီဒူၣ်ယံၤဝဲ, ဆူလီၤထၢၣ်လီၤဝံၤဒီးဃးဝံၤတၢ်ကဲပိာ်ထီၣ်ဖါတံၢ်ခံနီၤ. တဘျီန့ၣ်ပိာ်ထီၣ်ဝဲမိၤဆိဖါလံခံန့ၣ်လီၤ. ပိာ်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 တဖျၢၣ်လီၤနၤဧၢ, ကွၢ်ကၠိဝဲဖါတံၢ်ဂၤန့ၣ်တဝဲ, အပှၤတၢ်လီၢ်တၢ်ကျဲဒီး ဃုာ်ဒုးကျီဝဲဝံၤလံတဝဲ, အိၣ်တ့ၢ်က့ၤလၢကဘၣ်ဒိၣ်အဲၣ်က့ၤလီၤမးနီၤ. န့ၣ်န့ၣ် ဖါတံၢ်ဒဲတုၤလံဒၣ်န့ၣ် ဖါတံၢ်သူၣ်ထီၣ်သီဒီးယ့ၢ်လီၤနၤ. တမ့ၢ်ဝဲနၤ ဖိဒိၣ်မုၣ်ဖိဒိၣ်ခွါ နသုခံဂၤသုဟဲကျဲန့ၣ် ဘၣ်ဒီးဖဲဖါတံၢ်ဃုာ်လီၢ်လီၢ်န့ၣ်ယၤဒီး ဃုာ်လီၢ်ဧါ, အိ ဃုာ်လီၢ်လီၢ်လံၤအိၣ်ဒီးဒဲဖျၢၣ်န့ၣ် ဖါတံၢ်, ဃုာ်လီၢ်လံၤအိၣ်ဒီးဒဲဖျၢၣ်န့ၣ် မ့ၢ်ဒၣ်ဖါတံၢ်အဝဲဒၣ်လီၢ်ကျဲလီၢ်လံၤလီၤမးနီၤ. ပဝဲပမၤဃုာ်အီၤအံၤတနံၣ်ညါအံၤ ပမ့ၢ်မၤဃုာ်တဘ့ၣ်အံၤ နီၢ်တနံၣ်ဒီးပမၤလၢအဂၤတဘ့ၣ်မးနီၤ. ဒ်သိးမၤဃုာ်လီၢ်လီၢ်တဘ့ၣ်လီၤဒီးဘုဒီးတဂ့ၤဒီးယံၤဘၣ်ဖိဒိၣ်, ဘၣ်ဃုာ်န့ၣ်ဟီၣ်ခိၣ်ညၣ်သ့ၣ်ဖိဝၣ်ဖိမ့ၢ်အါဒီး ဖဲးအီၣ်ဃုာ်သူၣ်အီၣ်ဘုသူၣ်အီၣ်ဟုသ့ဒီးယ့ၢ်လီၤတဝဲ ပှၤတဘျီန့ၣ်ဒီး မၤသးနီၢ်ဖီဒီးဖါတၢ်ဒုးလီၤဘှံးလီၤတီၤဒိၣ်လီၤဒီး ပိာ်ပိာ်ပိာ်က့ၤတုၤဝဲဖါတံၢ်ဖါလံအဒဲလီၤန့ၣ်တဝဲ, ဖါတံၢ်ဖါလံန့ၣ် ကရီဒိထီၣ်မ့ၤဒိထီၣ်ထံဃိကွၢ်တၢ်တဖျၢၣ်လီၤ, ဖီတၢ်မံလီၤတဝဲ, ကဲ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  အီၣ်မ့ၤအီၤ အီၣ်မ့ၤအီၤ, ပှၤဖါတံၢ်ဧၢ ဘၣ်စံးဘျုးနၤစဲးဖှိၣ်နၤဒိၣ်မး, နကဲမိၤဆိနီၤ နဃုဃာ်အီၣ်တၢ်နာ်က့သ့ၣ်န့ၣ် နသူၣ်က့ၤသးဝါလီၤ, နတူၢ်လိာ်ခီဆၢဝဲလၢနတၢ်လီၢ်တၢ်ကျဲအံၤပှၤ ဂံၢ်ထီၣ်ဒွးထီၣ်ဒုးတလၢာ်လၢၤဘၣ်, ဘၣ်စံးဘျုးစံးဖှိၣ်နၤဒိၣ်မးဖါတံၢ်ဧၢ, အဝဲဒီးသးဒ့မုၣ်ဂၤဒုး ခီၣ်ဘၣ်ဒိပၠးဒီးနၤ, အံၤ ခီၣ်ဘၣ်ဒိဖဲလဲၣ်, ပှၤခးဘၣ်ဒီးကျိဖဲလီၤဃံၤန့ၣ်ဖါတံၢ်တဝဲ, အီၣ်မ့ၤဧါ မ့မ့ၢ်န့ၣ်ဒီးဖါတံၢ်ကွၢ်ကွၢ်ဘျးအိၣ်တဝဲ, တဘျီန့ၣ်ပျးထီၣ်ဝဲနၤ အံၤ နတၢ်ညီလီၤ တသီခံသီဒုးဘျးတၢ်တၢ်လီၤဘၣ်ကိၢ်ဘၣ်ဂီၤဒံးနီၤ, ဖါတံၢ်ကျဲၤကျီန့ၢ်သ့ၣ်ဘ့ၣ်တက့ၢ်တဝဲ ပှၤမိၤဆိဖါလံန့ၣ်ဖုလီၤလီၤန့ၣ်နီၤ လဲၤကျီန့ၢ်ဝဲတၢ်ဘ့ၣ်တက့ၢ်တဝဲ, ဟးက့ၤဒံးဒိးဝဲဒၣ်ဒီးထံကျီကလၢာ်ကလၢာ်လီၤန့ၣ် ပဲလီၤနီၤအံၤ, တသီခံသီန့ၣ် ဃ့ထးဘျးလီၤဖိဒိၣ်မုၣ်တဝဲ, တဘျီန့ၣ်နၤ ဖါတၢ်ဒုးန့ၣ်နီၤ ဘိၣ်ထီၣ်န့ၢ်ဝဲနီၢ်ဖီခီၣ်မူးမူးနီၢ်နီၢ်တဝဲ ဖါတံၢ်မိၤဆိန့ၣ် တဲဝဲကဲ အဝဲအံၤ တၢ်ကဲထီၣ်သးဒီးနမိၢ်နပၢ်ဒ်အံၤ ဖိဒိၣ်မုၣ်ဧၢ, သနာ်က့တၢ်ဝဲဒုးတမ့ၢ်ဖိသၣ်တၢ်ဂ့ၤလိာ်ကျဲဝဲ နက့ၤကဒါလၢနကစၢ်တဝီလီၢ်လံၤန့ၣ် မ့ၢ်နက့ၤကဘိးဒံးဧါ, ဖါတံၢ်ကဘၣ်က့ၤဆှၢနၤယၤဒီး အပှၤမ့ၢ်သ့မ့ၢ်ဘၣ်နီၤ တိစၢၤမၤစၢၤဝဲဘျးဝဲလဲၣ် ဖါတံၢ်, က့ၤဆှၢပှၤမ့ၢ်တုၤဝဲတဝီကတီၢ်ထံးန့ၣ်ကဲလီၤ. အၢယၤအၢယၤ ဖါတံၢ်ဒုးဆိကမိၣ်ဒ်န့ၣ် ကွၢ်နသုဒီးသူၣ်ကညီၤသးကညီၤဘၣ်သုယ့ၤ, နသုဟးဒီးစုယၢ်ခီလီၤအံၤ, ဘၣ်ဃးလၢဃဲၤဖိကွါဖိနီၤ, ဘၣ်ဃးလၢကဒီသဒၢလီၤကစၢ်သးဒုးတၢ်တအိၣ်နီတမံၤဘၣ်. ကဲကဲကဲ မုၢ်ဘၣ်လံနီၤ ဖါတံၢ်ဒီးကလဲၤကွၢ်တၢ်လၢဃုာ်ခံလီၤတဘျးဖိ, ဖါတံၢ်ထံၣ်နီၣ်ပာ်တၢ်လီၢ်မ့ၢ်တကွဲးဖိနီၤ ကလဲၤခးအီၣ်တၢ်မံၤလၤနီတဒု, နသုမံတ့ၢ်အီၤတဘၣ်နီတမံၤဘၣ်တဲဝဲ ခံဂၤန့ၣ်နီၤ ဖါတံၢ်မိၤဆိဖါလံန့ၣ်ဝဲ ကတဲာ်ကတီၤသးလီၤဒီး မၤကဲထီၣ်မိၢ်ဖးဆါလီၤန့ၣ်, ခံဂၤန့ၣ်ဆ့ၣ်နီၤကွၢ်လိာ်သးဘျးဘျးဘျးနီၤ လီၤဘှံးလီၤတီၤဒ်န့ၣ်တဲဝဲ, နီၢ်ဖီဒၣ်မဲာ်သၣ်လီၤဝါလၢဖျီဒီး နီၢ်ပိာ်မုၣ်ပိာ်မၢၤဒၣ်သ့ၣ်ပူၤပီဒ်န့ၣ်လီၤပှၤ, အကစၢ်တူၢ်ဝဲဒၣ်ဖးနးညါတၢ်တဘျီန့ၣ်တဲဝဲ, တၢ်အိၣ်ဘီၣ်အိၣ်ညီဘၣ်လီၤမးဒီး, သနာ်က့န့ၣ်နၤ တၢ်ကီတၢ်ခဲလီၤဘၣ်ဒ်န့ၣ်လီၤ အကစၢ်ဟးဒ်န့ၣ်ပှၤ, မၤသးလီၤဃိၣ်လီၤဃဲၤဒီးယီၤလီၤယံၤတဲဝဲတၢ်သီခံသီအံၤ မိၤဆိမၤတဲဝဲကဲ ဘၣ်ကိၢ်ဘၣ်ဂီၤတဂ့ၤနီၤ ဘၣ်ဃးလၢတၢ်လီၢ်တၢ်ကျဲတီၤအံၤ, ဘၣ်ကိၢ်ဘၣ်ဂီၤနီတမံၤတဂ့ၤနီၤ ဖါတံၢ်တၢ်လီၢ်တၢ်ကျဲလီၤ, ဖါတံၢ်ကလဲၤလီၤ ဖါတံၢ်ကလဲၤဃုခးအီၣ်တၢ်တမံၤတဲဝဲ, တဘျီန့ၣ်နီၤ မိၤဆိဖါလံန့ၣ် ဝံၤထီၣ်ဝဲတီၢ်ပျိၢ်န့ၣ်နၤ လီၤဖဲဃုာ် အဃုာ်လၤခီတဘၣ်တဲဝဲ ခဲန့ၣ်နီၤ နီၢ်ဖီဒီး ပကတဲဘၣ်နီၤ ဖါတၢ်ဒုးန့ၣ် တဲတကိးတၢ်နံၤနူၤ နံၤနူၤနံၤနူၤနီၤ တဘျီန့ၣ်နၤ တုၤလၢမုၢ်ဟါတၢၤ ထိၣ်ဘျ့ဘျီၣ် ထိၣ်ဘျ့ဘျီၣ်ဝဲယူၤလီၤမၢ်ဆၢကတီၢ်န့ၣ်မ့ၢ်နီၤ, တဘျီန့ၣ်နၤ ဖါတံၢ်နၤကျိပာ်အိၣ်ထီၣ်တထံၣ်နၤဧၢ ကဒၢကဒၢဝဲဃုာ်ခံလီၤတဲဝဲ, ပှၤတဘျီန့ၣ်နီၤ ဖါတၢ်ဒုးန့ၣ် ဂဲၤထၢၣ်ဆ့ၣ်နီၤမၤရီၤ ဘၣ်ဒီးကဲထီၣ်လံဧါ တဲတဘၣ်ဝဲနၤ, တဘျီန့ၣ်နၤ တၢ်ကိးသီၣ်တခါ တဲဝဲ တၢ်ကိးသီၣ်ဒ်သိးထိးမံၤမိၢ်ကနီၤဖးကနီၤန့ၣ်တဲဝဲ, ကိးသီၣ်မးကွ့ ကွ့ ကွ့နၤ အပှၤ တဘျီန့ၣ်နီၤ ဖါတၢ်ဒုးတဲဝဲ အံၤ ဒ့မုၣ်ဧၢ, ဖါတံၢ်နၤလဲၤဝဲဃုာ် လၤကီတပၤဒီး န့ၢ်အီၣ်ထိးမံၤတဒုလံနၤဧၢ, ဘၣ်ဒီးပှၤဒုးမူနီၢ်နၤ ဒိၣ်ထီၣ်သံၣ်ပူၤပှၢ်ဧိၤဒီး ဃုအီၣ်ဃုအီတၢ်ယၤဒုးကသ့ၣ်ညါဝဲတၢ်ဖိတၢ်လံၤအနံၤအသုနၤကၠီတဲဝဲ တဘျီန့ၣ်နၤ ကွၢ်ကၠိလီၤဒီး ဖါတံၢ်ဖါလ့န့ၣ် ဝံၤထီၣ်ဒီးထိးမိၢ်ကနီၤဒုးဟဲက့ၤထီၣ်လံ, ထိးမံၤမိၢ်ကနီၤတဲဝဲ, ကၠီဖု ကၠီဖု ကၠီဖုနီၤ, ပှၤတဘျီန့ၣ်နၤ တဲထီၣ်ဝဲဒၣ်ဖိဒိၣ်ဒီးဖိဒိၣ်ခွါဒီးဖိဒိၣ်မုၣ်န့ၣ်, ဒီးဖျီၣ်ဖိဒိၣ်မုၣ်ဖိဒိၣ်ခွါ သုမံတယၤ, အပှၤမံတဘၣ်နၤဖါတံၢ် ခိးကနၣ်ဒီးနခးတၢ်န့ၣ်တမံၤမး, ထိးဒုးသးအိၣ်ခိးတဘျုးသီလံထံၣ်ဘၣ်တဲဝဲ, တနံၤညါဟဲတဒုဝဲသ့ၣ်ဂံၢ်ဝၣ်ဂံၢ်ဂၤန့ၣ်ဒီး အီၣ်ဝဲဝံၣ်မးနီၤ ခိးခးချုးနီတဘျီဘၣ်နၤ, တနံၤညါဒီးခးန့ၢ်ဃဲၤဃဲၤဒီးယံၤနီၤ ဖါတံၢ်ဒီးကသၣ်ဃ့ပာ်ဒ်တဲဝဲ, ဖါတံၢ်ဂၤန့ၣ် ကိးလီၤကါလီၤဝဲတၢ်တဖျၢၣ်ဖိနၤ သၣ်ဃံဝဲဃဲၤဃဲၤဃဲၤနီၤ, တလိၣ်လိၣ်ဖးဒိၣ်ဒီး, တဘျီန့ၣ်ဘၣ်ဃးလၢပကတဲဘၣ်နီၤ နီၢ်ဖီဒီး ဖါတၢ်ဒုးန့ၣ် မံကမၣ်သးန့ၣ်လီၤတဲဝဲ မံကမၣ်သးလီၤနီၤ တဘျီန့ၣ်နၤ ဖါတံၢ်ဂၤသၣ်ဃ့တၢ်ညၣ်သၣ်ဃ့ သၣ်ဃ့နၤ, သၣ်ဃ့ဝဲတဖျၢၣ်ဖိလီၤနီၤ တဘျီန့ၣ်နၤ ကစၢ်န့ၣ် မံခ့ဘၣ်သးဒီးယံၤလီၤ, အဝဲဒၣ် မိၤဆိဖါလ့ ဖါတံၢ်ဖါလ့တဲဝဲ, ဖါတံၢ်ဖါလ့န့ၣ် ဖဲမံနီၣ်ထီၣ်သး မံနီၣ်ထီၣ်သးနီၤ မံကမၣ်သးဆၢကတီၢ်န့ၣ်တဲဝဲ, တၢ်သီၣ်တခါတဲဝဲ တၢ်သီၣ်ဒ်လဲၣ်နၤ လီၤဘဲရၤမး လီၤဘဲရၤမးနၤ, အံၤ ကီကွၢ်နီၣ်တလိၣ်ဧၢ, ဒဲကယၢ်မံကမၣ်သးဒီး, ပှၤတဘျီန့ၣ်နၤ ဖါတၢ်ဒုးန့ၣ် နၢ်ဟူထီၣ်ဝဲဒ်နီၢ်နီၢ်သးလီၤဝဲ နီၢ်ဖီဒုးဒီးနီၢ်သးဝဲတဲဝဲ, ဖါတၢ်ဒုးကွၢ်ဝဲဒၣ်တီတီဖဲ မိၤဆိဖါလ့ကါသၣ်ဃံထီၣ်ဝဲထိးမံၤညၣ်န့ၣ်တဲဝဲ, ဝံၤဒီးတၢ်တဒုန့ၣ် ယကီလီၤအိၣ်မးဃဲၤပဲနၤ ခိးဖုရူနၢ်ဖါရၤဘ့ၣ်သွံးကူသွံးတဲဝဲ, သီးဆံကူဆံကၤန့ၣ် လီၢ်လံၤဖိဃးလၢပျၢၤဖးယံာ်လံနၤ, ပှၤဖါတၢ်ဒုးန့ၣ် တုၤလၢတထံၣ်ထီၣ်ဝဲဒ်န့ၣ်လီၤန့ၣ် နၤပျံၤတၢ်ဖုးတၢ်ဒုးပျံၤတၢ်ဖုးတၢ်လီၤ ပှၤတဂၤန့ၣ်, ပျံၤတၢ်ဖုးတၢ်ဒုးတသ့ဘၣ်နာ်က့သ့ၣ်နၤ ပှၤမၤသးထံၣ်လၢမဲာ်ဒ်န့ၣ်လီၤ ကစၢ်ကၠီၣ်ထံသးလီၤက့နၤ, တဘျီဒုးမၤတၢ်တဘၣ်နီတမံၤလၢၤဘၣ် အဝဲဒုးသးဒ့မုၣ်ကနီၣ်ထီၣ်သး, သးဒ့မုၣ်မ့ၢ်နီၣ်သးမ့ၢ်ထံၣ်ဝဲဒုး အဝဲဒုးကီၢ်ဝဲတဘူၣ်လၢၤဘၣ် ကလၤကဟးလီၤတံၢ်လံနၤ, တဘျီန့ၣ်ခွဲးတံၢ်ဝဲဒၣ်ဖါတံၢ်ပကတဲမးနီၤ အဝဲဒၣ် ဖါတံၢ်အဝဲဒၣ်ဖါလ့န့ၣ်ဧါ, ဟိဖါတံၢ်, ဟိဖါတံၢ်, ဖါတံၢ်ဧၢ, ဂဲၤထၢၣ်ဂဲၤထၢၣ် ဖါတံၢ်ဧၢ ဂဲၤထၢၣ်နၤ, ပှၤတဘျီန့ၣ် ဖါတံၢ်အနီၣ်ယံလီၤနၤ အံၤဟ့ၣ်ဖိဒိၣ်မတၤလဲၣ်, တမ့ၢ်ဝဲနၤဖါတံၢ်နကွၢ်ကွၢ်တီတီဖဲနသၣ်ဃံထိးမံၤညၣ်တီၤန့ၣ်တဲဝဲ မတၤဒုဒုန့ၣ်လဲၣ်တဲဝဲ, ပှၤတဘျီန့ၣ် ဖါတံၢ်ဖါလ့န့ၣ် ကၠီထီၣ်ဝဲမဲာ်ဒ်နၤ, အ့ဟ့ မၤဒီးလံနီၤ, ဒုးအီၣ်နၤဒီးလၢညါကဒီးဒီဒူၣ်ဒီထၢဒုးနၤနအီၣ်ဒံးနၤ ယလီၤဘဲဒိၣ်မး, နသးဃံတၢ်ဂၤနၢမူနၢဆှီနၤဧၢ, ဒုးအီၣ်နၤလၢညါဘျဲဘျဲအံၤနီၤ နဟဲမၤပ့ၤပိာ်ယၤဒံးနၤ, တဘျီန့ၣ် ဖါတံၢ်ဖါလ့န့ၣ် ထုးထီၣ်ဒီးတီပျိတကိးနၤဧၢ, ပညိၣ်လီၤဝဲလိၤလိၤန့ၣ်ဒီး, က့ၤမ့ၢ်နတက့ၤဘၣ်လဲၣ်, ကက့ၤဘၣ်နၤ လီၤဘဲနၤ အၢ လီၤဘဲနီၤအံၤကွၢ် လၢကွၢ်ဝဲဒၣ်မိၤဆိဖးဒိၣ်ပကတဲမးနီၤ ဖါလ့အမဲာ်သၣ်န့ၣ် ကျိပာ်အိၣ်လီၤလံနၤ, လၢကျိပာ်အိၣ်လီၤန့ၣ် တၢ်တဒုန့ၣ်နၤ တခွံလီၤဖဲဃုာ်ဝးကျီဝဲ, ပကတဲမးနီၤ သ့ၣ်ဖိဝၣ်ဖိလီၤဃံၤဂၤန့ၣ် သီၣ်မၤဃီဃီဃာ်ဃာ်လီၤဃံၤပူၤထံနၤက့ၤက့ၤ, သီၣ်ဃီဃာ်ဃီဃာ်ကဒၢကဒၢလီၤ မးနီၢ်ဖီန့ၣ်ဂဲၤထၢၣ်မးရီၤတၢ်, နီၢ်ဖီန့ၣ်ဂဲၤထၢၣ်လီၤန့ၣ် အ့ဟ့နၤဖါတံၢ်, ဒီးကၢ်လီၤကီလီၤတၢ်အံၤ ကျိပိာ်ဝၣ်ပိာ်လၢမုၢ်နၤဂီၢ် အါ သီၣ်တဂ့ၤသဲတဂ့ၤ သီၣ်တဂ့ၤသဲတဂ့ၤ, တလိၣ်တဲပျးဒ့မုၣ်ဘၣ်နီၤ အဝဲဒၣ်တၢ်ဖိဒိၣ်ခဲကိာ်ဒီးကဲထီၣ်သးဒီးကပျံၤတၢ်နီၤ တဲဝဲတၢ်ပိာ်နီၣ်ပိာ်မုၣ်ပိာ်မၢၤနၤ, အပှၤတဘျီန့ၣ်နၤ ဖါတံၢ်အနီၢ်တံၢ်လီၤကျိတံၢ်လီၤဝၣ်ပတၢ်ဝံၤလီၤလၢကလဲၤမၤဘၣ်က့ၤတၢ်ကၣ်န့ၣ်တဲဝဲ တဘျီန့ၣ်နၤ နမၤသးတမံၤလၢၤဘၣ် မၤကဲထီၣ်မ့ၣ်အူဖးဒိၣ်, ဒွဲထီၣ်ဒီးမိၤကျိဆၢလၢနၤဧၢ ကနၣ်တၢ်ယၢ်ခီ ယၢ်ခီယၢ်ခီနၤ, ဖိဒိၣ်မုၣ်ဖိဒိၣ်ခွါမံဂ့ၤနီၤ မံဂ့ၤ ဖါတံၢ်အိၣ်ခိးသုကျဲတဘၣ်နီတမံၤဘၣ်. တဘျီန့ၣ်နၤ နီၢ်ဖီန့ၣ် တဲခူသူၣ်ဝဲဒၣ်ဖါတၢ်ဒုးန့ၣ်, အပှၤတမ့ၢ်ဘၣ်ဟ့ၣ်ကၠီတဲဝဲ မတၤလဲၣ် ဖါတံၢ်အခးတၢ်ဂၤလီၤဂာ်ဒ်သိး တဲတၢ်မူခိၣ်တဲဝဲဒၣ်သးမ့ၢ်သ့ၣ်ညါဒီးသးကပျံၤဒီး, ကဲမုၢ်မ့ၢ်ဝါဘၣ်နၤ ကၠီကတဲပျးနၤမ့ၢ်နီၤ မုၢ်ဟါကီးနကပျံၤတၢ်ဒ်မုၢ်, အအဲၣ်ဒိးသ့ၣ်ညါလီၤ, အဲၣ်ဒိးသ့ၣ်ညါဒီးနီၢ်ဖီနီၤ အဲၣ်ဒိးသ့ၣ်ညါလဲၤလိၤလီၤနၤ ပှၤက့ၤနၢ်ဒီးယံၤနၤ, တဘျီန့ၣ်နၤဧၢ ဖါတၢ်ဒုးန့ၣ် တဲဝဲကဲဒ်မုၢ် အဝဲန့ၣ်ကတၢ်လဲၤလိၤလီၤဒီး ကၠီကတဲပျးကွၢ်နၤဒ်တဲဝဲ တဘျီန့ၣ်တဲထီၣ်ဝဲဒ်လဲၣ် ဘၣ်ဃးလၢ အဝဲဒၣ်မိၤဆိဖါလံခးဝဲတၢ်တဒုန့ၣ်လီၤဒံး ဝ့ၢ်နီၣ်ဖီန့ၣ်ပျံၤကနၣ်လံနၤဧၢ, ပှၤကွၢ်ခိၣ်ကွၢ်ဃၢၤဝါဝါဝါ, ဖါတၢ်ဒုးန့ၣ် တဲထီၣ်ဝဲအန့ၣ်ထံဧါ, မ်ကိးနကယၤလဲၤလိာ်တဲပျးတမုာ်ဘၣ်, တဲပျးလီၤတၢ်ပျံၤတၢ်လံန့ၣ်, ဟဲက့ၤသုးဘိးသးလၢဖါတၢ်ဒုးအိၣ်ဃဲနီၤ. တဘျီန့ၣ်တမံလၢၤဘၣ်, ဘူးထီၣ်လၢမုၢ်ဝါထီၣ်ပံလံပံလီၤနၢ်ကုလီၤတစဲးဒီးနီၣ်ထီၣ်သးယဲလီၤနီၤ. တဘျီန့ၣ်နၤ မိၤဆိဖါလံန့ၣ်နၤ ဖီဒၣ်လံဒီး ကတဲာ်ကတီၤထီၣ်ဝဲနီၤ တၢ်အီၣ်တၢ်အီမတၤဝံၤလီၤ ကဲဖိဒိၣ်မုၣ်ဖိဒိၣ်ခွါအီၣ်လီၤ. အီၣ်မ့ၢ်ဘျီဒီး ဖါတံၢ်က့ၤဆၢသုမးနီၤ သနာ်က့ဖါတံၢ်ဒုးဘၣ်ကိၢ်ဘၣ်ဂီၤတဂ့ၤ. တဘျီန့ၣ်နၤ ဖါတံၢ်ပကတဲမးနီၤ ဖါလံန့ၣ်နၤ ဘုးလီၤမ့ၤဘုးလီၤထံ ခွဲးလီၤမ့ၤခွဲးလီၤထံ, အီၣ်မ့ၤအီထံမတၤဝံၤလၢာ်လီၤန့ၣ် ဝံထီၣ်ဝဲတၢ်ဘိၣ်တၢ်စၢၤလီၤန့ၣ် တဲထီၣ်ဝဲဒၣ်ဖါတၢ်ဒုးန့ၣ်နီၣ်ဖီန့ၣ် ကဲသီၣ်သဲတဂ့ၤအီၤ, ကက့ၤဖဲပှၢ်တဘ့ၣ်အံၤန့ၣ် ဘၣ်သ့ၣ်သ့ၣ်ပှၤအၢပှၤသီသ့ၣ်တဖၣ်ဒီး ကလူၤဃုကွၢ်နသုဖဲပှၢ်တဘ့ၣ်ဒီး အဒိးတဲတဘၣ်ဘၣ်. အဃိန့ၣ် တၢ်ပလီၢ်ဂ့ၤတၢ်အူ, ပိာ်ဖါတံၢ်က့ၤနီၤ သီၣ်သဲတဂ့ၤ ဖါတံၢ်ကမၤန့ၢ်သုကျဲလၢအဂ့ၤကတၢၢ်လီၤတဲဝဲ. တဘျီန့ၣ် ပိာ်ထီၣ်ဝဲမိၤဆိဖါတံၢ်လံက့ၤတဲဝဲ. တဘျီန့ၣ် လီၤလီၤလီၤတလၢထီၣ်မိၤဆိဖါလံဃုာ်လီၤန့ၣ်နီၤ ထီၣ်တၢ်ကပၤပၤနၤ, ပဃးဝဲလံကပၤထံထံ တၢ်ပၢထံထံ တၢ်ကစၢၢ်ကပၤလိၤနၤဧၢ တဲဝဲတၢ်လီၤဘံနၤ က့ၤ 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 တဘျီန့ၣ်နၤဧၢ နၢ်ဟူပှၤတဲတၢ်သီၣ်တဲဝဲ, ပှၤတဲတၢ်သီၣ်နံၤနူနံၤနူနီၤ လီၤဂာ်ပှၤလွံၢ်ဂၤယဲၢ်ဂၤတဲဝဲ. တဘျီန့ၣ်နၤဧၢ မိၤဆိဖါလံန့ၣ် တဲဝဲအိၣ်ခိးဖဲနီၤ, ပှၤသ့ၣ်တဖၣ်အံၤဒီဒူၣ်ဒီထၢနၤဧၢ မ့ၢ်မိၤဆိဃုဃးလၢသံၣ်ပှၢ်ပှၢ်ပှၤဒီးတဲတဘၣ်ဘၣ်, ဘၣ်ကရီပှၤအဝၤသီ အိၣ်ခိးဖါတံၢ်ဖဲအံၤနီၤ, ဖါတံၢ်ကလဲၤကွၢ်ကၠူၣ်ဘၣ်ဘျးအိၣ်တဲဝဲ. ပှၤနီၣ်ဖီန့ၣ်ပျံၤဝဲဒၣ်လံ, တဘျီန့ၣ် အံၤ ကၠီဧၢ တိၢ်နီၣ်ဒီးပှၤအဝၤသီလီၤလံ တဲတဘၣ်ဘၣ်နၤ, အပှၤတဲဘၣ်ဘၣ် အိၣ်ခိးဆိသီၣ်သဲတဂ့ၤ, ခိးကွၢ်ဝဲလၢဖါတံၢ်လံလဲၤကွၢ်ဒ်မ့ၢ်ကမၤသးဒ်လဲၣ်တဲတဘၣ်ဘၣ်နၤ. တဘျီန့ၣ် ဖါတံၢ်လံလဲၤကွၢ်ကၠူၣ်ဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ်တဲဝဲ ကွၢ်ဝဲန့ၣ်နၤ ထံၣ်ဝဲဒၣ်ပှၤလွံၢ်ဂၤတဲဝဲ. ပှၤလွံၢ်ဂၤန့ၣ်နီၤ လီၤဂာ်ဘၣ်ဒိဘၣ်ထံးစုဘျိးခီၣ်ဘျိးထီၣ်က့ၤနီၤ, ပှၤမၤသးလဲၤကနၣ်ဟုၣ်ဘိအီၣ်စဲးဝဲတဲဝဲလၢအကျါန့ၣ်နီၤ, ပှၤမၤသးအနီၢ်ကီၢ်နီၤ မ့ၢ်ဒၣ်ဖါရီဘၢၣ်အဖှဲးတဲဝဲ. အပှၤန့ၣ် ဘၣ်ဒီးဖဲကျီထီၣ်သးဖါတံၢ်အိၣ်တ့ၢ်လီၢ်ခံအိၣ်တဘျီန့ၣ်မ့ၢ်နီၤ, ဘၣ်ဒီးကသံတ့ၢ်မ့ၢ်သၢဂၤဒီးတဲတဘၣ်ဘၣ်. သနာ်က့အဝဲသ့ၣ်န့ၣ် ဘၣ်ဒိဘၣ်ထံးတစဲးတမှဲဒီးယ့ၤတဲဝဲ. ပှၤဖါရီဘၢၣ်န့ၣ် တဲထီၣ်ဝဲဒ်လဲၣ်, အဝဲဒုးခဲမဟါဂၤဒုး ဘၣ်သ့ၣ်သ့ၣ်ထိလီၤခိၣ်လိၤလိၤဒုး ကတုၤလၢကစၢ်တဝီလီၤ. ကဲကဲကဲ ဝံထီၣ်စၢၤထီၣ်တၢ်ဘူၣ်တၢ်စၢၤနီၤ ပကဖျိးလီၤတဲဝဲ. နာ်က့တၢ်ဂ့ၢ်တၢ်ကျိၤဝဲအံၤ တဲပျးဝဲညီနီၢ်ဂၤနီၤ. သနာ်က့နၤ သံတ့ၢ်က့ၤသၢဂၤလံ. သနာ်က့န့ၣ် ခဲကိးဒီး ပှၤမ့ၢ်သ့ၣ်ညါထံၣ်ထွဲပခံဘၣ်ဃးလၢပတၢ်ဖံးတၢ်မၤဝဲအံၤန့ၣ် တညီလၢပဂီၢ်ဘၣ်, အဝဲပကဲထီၣ်သထ့လံမ့ၢ်နီၤ. ဘၣ်ဃးလၢတၢ်စုလီၢ်ခီၣ်ခိၣ်တၢ်ထူးတၢ်တီၤဒုး ပပၢဘၣ်ဒီဒူၣ်လံ. သုမၤန့ၢ်လီၤမ့ၢ်ယၤနၤတဲသုပှဲၤန့ၣ်, အပှၤမၤန့ၢ်လဲၣ်သရၣ်, လၢပှၤသံသၢဂၤဒီးဘၣ်မၤက့ၤဒ်လဲၣ်. ပှၤသံသၢဂၤဒီးမ့ၢ်က့ၤတုၤလၢ ပကစၢ်လီၢ်ကစၢ်ကျဲကစၢ်ဟံၣ်ကစၢ်ဃီဒီး ပက့ၤတၢၣ်ပီၣ်တၢၣ်ပီဒီးတဝီသးပှၢ်ဘၣ်လီၤ. အဝဲတဝီသးပှၢ်န့ၣ် သးဟ့ၣ်လီၤပာ်တဝံတဝးလံ, ကအိၣ်ဃူဒီးသးတၢ်တၢ်လီၤ ဘၣ်ကိၢ်ဘၣ်ဂီၤတဂ့ၤ. တဘျီန့ၣ် ဝံထီၣ်ဝဲတၢ်ဘူၣ်တၢ်စၢၤဒီးထီၣ်တမီၤလီၤန့ၣ်နီၤ ထိလီၤခိၣ်လီၤန့ၣ်နီၤ ဖျိးလီၤတဝဲပှၤလွံၢ်ဂၤန့ၣ် အပှၤမိၤဆိဖါလ့ဒီးကနၣ်ဟုၣ်ဒၣ်ယၢ်ခီယၢ်ခီလီၤန့ၣ်, သးတၢ်ဆိကမိၣ်မ့ၢ်တကမၣ်ဘၣ်န့ၣ်, ကဘၣ်မ့ၢ်ဖဲပှၤနွံဂၤနီၤ ဒ်သိးဖါဖိဒိၣ်, ဖါတၢ်ဒုၣ်ဒီး ဖိဒိၣ်မုၣ်နီၢ်ဖီဒုးကတဲဝဲန့ၣ် ဘၣ်ဒီးပှၤတဖှဲးဃီဃီလီၤနၤ. ပှၤတဘျီန့ၣ်နၤ ဖဲပှၤသ့ၣ်တဖၣ်န့ၣ် က့ၤတလၢလီၤန့ၣ် ဖါတံၢ်မိၤဆိဖါလ့န့ၣ် ဆိးလီၢ်ခံလံတဝဲ ဆိးလီၢ်ခံကယီကယီကယီလီၤန့ၣ်နၤ, ဟ့ၣ်ဖိဒိၣ်ဧၢ, သီၣ်သဲတဂ့ၤနီၤ, ဖါတံၢ်ကတဲသုတၢ်တမံၤ, ပှၢ်တဘျီန့ၣ်နီၢ်ဖီဒီး ဖါတၢ်ဒုၣ်န့ၣ်နၤ ဂဲၤထၢၣ်မၤကျီကျီကျီနၤ, တဲပျးကွၢ်တဘျီဖိနၤ ဖါတံၢ်တဝဲ မ့ၢ်ဘၣ်မနုၤလဲၣ် ပှၤသၢဂၤလွံၢ်ဂၤဖဲ နနၢ်ဟူတဲတၢ်န့ၣ်, တၢ်ဂ့ၢ်တၢ်ကျိၤဝဲအံၤန့ၣ် ဖဲပှၤဘၣ်သဂၢၢ်ပှၤအၢပှၤသီတဖှဲးန့ၣ်လီၤ သံတ့ၢ်ဝဲဒၣ် သၢဂၤအိၣ်တ့ၢ်လွံၢ်ဂၤလီၤ. သနာ်က့န့ၣ် ဘၣ်ကရီဖးလီၤဘၢလီၤဝဲန့ၣ် တဲတၢ်တဲလီၤတၢ်န့ၣ် လီၤဂာ်ဒ်သိးတဝီသးပှၢ်န့ၣ် ဟ့ၣ်ပာ်ဝဲဒီးကျိၣ်ဖိစ့ဖိတဝံတဝးလံ. တဝီသးပှၢ်န့ၣ် ကအိၣ်ဃူအီၤလီၤ. အဝဲသ့ၣ်ထိးလီၤခိၣ်န့ၣ် ကက့ၤလိၤလိၤဖဲတဝီဖဲန့ၣ်သုကက့ၤနီၤယ့ၢ်လီၤတဝဲ ပှၢ်တဘျီန့ၣ်နီၢ်ဖီန့ၣ် ဒီးဟီၣ်ဒီးယၢၤဒီးမဲာ်ထံမဲာ်နိနီၤ, တၢ်န့ၣ်ဒီးက့ၤတဲကျၢၤဘၣ်က့ၤတဝီသးပှၢ်လၢတၢ်ကဲထီၣ်သး အဝဲဒီးပှၤငါဝဲတဝီသးပှၢ်ဒီးကျိၣ်ဒီးစ့ဒံးဘျီဒီးကစၢ်မၤတဘၣ်လီၤနီၤ. အကစၢ်န့ၣ်နီၤ ကလီၤတံၢ်ဝဲဒၣ်မိၤဆိဖးဒိၣ်ပကတဲဘၣ်ဖးလ့န့ၣ်, အပှၤဖါတံၢ်ကလီၤတံၢ်ယၤဒီးဒၣ်အံၤ တဲပျံၤယၤဝဲဒီး အလၤဖိဒိၣ်မုၣ်ဖါတံၢ်ဝဲသူၣ်ကံၢ်သးပှၢ်လံ တမ့ၢ်ဖိဒံဖိသၣ်လၢၤဘၣ်, တဲဒုးကဘၣ်တဲကးကိးနၤ တဲလံနၤဒုးတညီဘၣ် ဖိဒိၣ်မုၣ်ဖါတံၢ်ဝဲကဲမိၤဆိနီၤ. မ့မ့ၢ်ခးတဒုန့ၣ်ခးတဒုလီၤ, မ့မ့ၢ်တၢ်ကတိၤန့ၣ် တဲတထံၣ်တဲထံၣ်လီၤ, တမ့ၢ်လံအီၣ်လီတၢ်ဘၣ် နၤအီၣ်ဖါတံၢ်, အဝဲဒုးပှၤသ့ၣ်တဖၣ်န့ၣ်က့ၤလံ. ဒ်သိးတဲဝဲန့ၣ် တဝီသးပှၢ်န့ၣ်အိၣ်ဃူဒီးဝဲသ့ၣ်တဲဝဲ အပှၤတဘျီန့ၣ်နၤ ကနၣ်တၢ်ယၢ်ခီ ယၢ်ခီယၢ်ခီနၤ ဖါတၢ်ဒုၣ်န့ၣ် တဲဝဲကဲဖါတံၢ်န့ၣ် ဆိကမိၣ်စၢၤပှၤတဘျီဝဲ, မ့ၢ်ပက့ၤလီၤလၢအဝဲဒၣ်သးဒ့မုၣ်နီၢ်ဖီတဝီန့ၣ်နၤ ဘၣ်ကသ့ဧါဒီး ပှၢ်မိၤဆိဖါလ့ၣ်တကနၣ်ယၢ်ခီယၢ်ခီလီၤနၤ အပှၤတၢ်ဂ့ၢ်တၢ်ကျိၤဝဲဒုးဘၣ်သ့ၣ်သ့ၣ်န့ၣ် မ့ၢ်ကညီဧါတညီဧါဒုးတဲတဘၣ်ဘၣ် တုၤလၢတဝီသးပှၢ်မး ပှၤဟ့ၣ်အီၤဒီးကျိၣ်ဒီးစ့ ပှၤထီၣ်ဒီးကျိၣ်ဒီးစ့ယါဒုး ဘၣ်သ့ၣ်သ့ၣ်န့ၣ် တဝီသးပှၢ်န့ၣ်မ့ၢ်နီၤ ကအိၣ်ဃူဒီးပှၤအၢပှၤသီသ့ၣ်တဖၣ်အံၤလီၤ. ကွၢ်ကျိၣ်မဲာ်စ့မဲာ်တဝီသးပှၢ်န့ၣ် ဖါတံၢ်မ့ၢ်ဆိကမိၣ်ဒီးဖါတံၢ်အဲၣ်ဒိးတဲသုဒ်အံၤ, မ့ၢ်သ့မ့ၢ်ဘၣ်န့ၣ် နသုက့ၤထီၣ်အိၣ်က့ၤလၢသုကစၢ်ဒူကစၢ်တဝီနီၤ, လၢသုကစၢ်ဟံၣ်ကစၢ်ဃီန့ၣ်ဝံၤလီၤ အိၣ်လီၤမၢ်ဆိဒီးတဲတီဖိ, သနာ်က့ဘၣ်ဃးတၢ်ဂ့ၢ်တၢ်ကျိၤသ့ၣ်တဖၣ် သုက့ၤထီၣ်တဲကျၢၤက့ၤသုကစၢ်တဝီသးပှၢ်န့ၣ်, သနာ်က့ဒီး ဘၣ်သ့ၣ်သ့ၣ်န့ၣ် ကဂ့ၤနသုဂီၢ်ဒၣ်ဟီ, အံၤနသုမ့ၢ်လဲၤဝဲဒီးန့ၣ် တၢ်မ့ၢ်ကဲထီၣ်ဖုးသးသုကိးဂီၤဝဲဖီၣ်တ့ၢ်ငါသုန့ၣ်, တညီဘၣ် တညီဘၣ် အံၤဖိဒိၣ်မုၣ်ဂၤ အမိၢ်ပၢ်န့ၣ် မ့ၢ်ဒၣ်သံကိၢ်ဝၣ်ဘိတဂၤလီၤယလီၤ ပှၤန့ၢ်စုလီၢ်ခီၣ်ခိၣ်တၢ်ထူးတၢ်တီၤလၢာ်လံ. အကစၢ်န့ၣ် မ့ၢ်ဝဲဒၣ်သထ့အစၢၤသွဲၣ်ဒ်အံၤ, ပှၤနမၤသံဘၣ်ဒုးတညီဘၣ်ဒီး အပှၤတဘျီန့ၣ် နီၢ်ဖီန့ၣ်နီၤ ပျံၤတၢ်ဖုးတၢ်နၤဧၢ ကက့ၤကစၢ်ဒူကစၢ်တဝီက့ၤဝဲတဘူးဒီးယလီၤတဲဝဲ. ပှၤတဘျီန့ၣ်နီၤ တဲလိာ်သးဒီးဖါတၢ်ဒုးဘၣ်နၢ်ဘၣ်နၢ်လီၤန့ၣ်, အပှၤကၠီတၢ်ဂ့ၢ်တၢ်ကျိၤဝဲဒုး မ့ၢ်က့ၤထီၣ်လၢကစၢ်ဒူကစၢ်တဝီဒုးဘၣ်ဒီးကဂ့ၤတၢ်ဟီ, ဒ်သိးဖါတံၢ် အဝဲဒၣ်ဖါလ့တဲဝဲန့ၣ် က့ၤထီၣ်တဲကျၢၤဘၣ်က့ၤကစၢ်ကဒူကစၢ်တဝီသးပှၢ်လၢန့ၣ်ဝံၤလီၤတဲဝဲ. မ့ၢ်ဆိကမိၣ်ဒံးဒုး ဘၣ်ဃးလၢတၢ်ပျံၤတၢ်ဖုးဒုးကလီၤစးတစဲးဖိဒ့မုၣ်, မ့ၢ်က့ၤစဲးလၢနတဝီဒုးဘၣ်ဒီးတညီဘၣ်. ကဲ မ့မ့ၢ်ဒ်န့ၣ် ဖါတံၢ်တၢ်ဂ့ၢ်တၢ်ကျိၤဝဲယအဲၣ်ဒိးတဲနၤဒ်အံၤ တိစၢၤမၤစၢၤဝဲတုၤလၢကတၢၢ်ကတၢၢ်ဒီး ဘၣ်သနာ်က့ဒီးကပာ်ညီဒ်သိးအဝဲကစၢ်ဖါတံၢ်တံၢ်နီၢ်လီၤ. အဝဲတဝီဒုးဆိကမိၣ်ဒုးတယံာ်လၢၤဘၣ်. တဝီဒုးတယံာ်လၢၤဘၣ် နဟဲတၢ်တဝးကျဲလံ. အဝဲက့ၤအိၣ်ပာ်စၢၤလၢဖါတံၢ်ဒဲန့ၣ်တယၤ ဖါတံၢ်ဒဲန့ၣ် က့ၤအိၣ်ပာ်စၢၤဖဲန့ၣ်ဘျီန့ၣ် ဖါတံၢ်န့ၣ်ကလဲၤဃုသ့ၣ်ညါတၢ်ဖဲတဝီပူၤန့ၣ် မ့ၢ်ကဲထီၣ်သးဒ်လဲၣ်. မ့ၢ်အထီၣ်တဝီသးပှၢ်ဒီးကျိၣ်ဒီးစ့နီၤ မ့ၢ်အနီၢ်ကီၢ်ဧါ, မ့ၢ်ဖိဒိၣ်မုၣ်နီၢ်ဖီတဂၤအမိၢ်အပၢ်န့ၣ် မ့ၢ်သံနီၢ်ကီၢ်ဧါ, မ့ၢ်တဲပျံၤနသုဟီဧါ တဲတဘၣ်လီၤယ့ၢ်ဘၣ်. အဃိသတးန့ၣ် အဝဲဒီးက့ၤအိၣ်ပာ်စၢၤဖဲသးဒဲန့ၣ် ဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤ. အပှၤက့ၤအိၣ်ဖဲနဒဲန့ၣ်မ့ၢ်ဖါတံၢ်, လၢတၢ်တဒုဟဲအီၣ်နထီၣ်ညၣ်န့ၣ်, ဒီးသးဒ့မုၣ်မ့ၢ်ထံၣ်ဘၣ်ဒုတညီဝဲလဲၣ်. တၢ်ဂ့ၢ်တၢ်ကျိၤဝဲဒီးမ့ၢ်စံးဒီးဖါတံၢ်ဒီးကလဲၤဃုသ့ၣ်ညါကတဝီပူၤ, ကဲမ့ၢ်စံးဒီးပှၤကဖျိးလီၤ ဒ်သိးဖါတံၢ်ဒီးက့ၤကွံဖးသုလၢအဂၤတခါ, နသု ပကတဲမးနီၤ ခံဂၤအံၤန့ၣ် အိၣ်ပာ်စၢၤဖဲတဝီဃၢၤန့ၣ်ကဲလီၤ. သနာ်က့ပကလဲၤဝဲလီၤဖဲတဝီပူၤဖါတံၢ်န့ၣ် ကလဲၤဃုသ့ၣ်ညါကွၢ်ဒံး, မ့မ့ၢ်ဒ်န့ၣ်ဂ့ၤတစဲးဖိဖါတံၢ်တဲဝဲ, အိၣ်ယၤအိၣ်ယၤကဲ မ့ၢ်စံးပှၤကဖျိးလီၤဝဲ. တဘျီန့ၣ်တဲလိာ်သးဘၣ်နၢ်ဘၣ်နၢ်လီၤန့ၣ် နီၢ်ဖီဒီးဖါတၢ်ဒုးန့ၣ် ပိာ်ထီၣ်မိၤဆိဖးဒိၣ်ဖါလ့ခံန့ၣ်လီၤ. တဘျီန့ၣ် ပိာ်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 နၤ တုၤလၢမုၢ်လီၤယဲၢ်ဘီဘီလီၤန့ၣ် အီၣ်ဘံအီထံတဝံၤတဘၣ်နၤ. ကဲကဲကဲ အဝဲဒီးဖါတံၢ်လဲၤလီၤလီၤ ဖါတံၢ်သ့ၣ်ညါဝဲညီအိၣ်ယံာ်တဝီဖျၢၣ်အံၤ, အဝဲအိၣ်ပာ်စၢၤဖဲတကုၢ်ဖးဒိၣ်တခိၣ်အကြၢးဝံၤကဲလံနၤဝဲ. သနာ်က့န့ၣ် ဖါတံၢ်ကက့ၤကၠီန့ၢ်သုမ့ၢ်ဖိထံဖိနီၤ ဖါတံၢ်ကလဲၤလီၤဖဲန့ၣ် သ့ၣ်ညါဒိၣ်ဖုတဂၤခံဂၤဒီးယံၤ, အပူၤဝဲလၢညါန့ၣ် ဖါတံၢ်ဟဲဆါအီၣ်တၢ်ဖံးတၢ်ညၣ်တုၤတၢ်တၢ်လီၤတဝီဖျၢၣ်အံၤ, အၢယၤအၢယၤ ခံဂၤန့ၣ် အိၣ်ကူသူဝဲဒၣ်နီၤ ဖဲတကုၢ်ဖးဒိၣ်အိၣ်ဒီးကိးန့ၣ်ဝဲ တဘျီန့ၣ်နီၤ မိၤဆိဘၣ်ဃးလၢဖါလ့လဲၤဝဲလီၤဝဲတဝီပူၤဒီး, လဲၤဝဲလီၤတဝီပူၤန့ၣ်ဒီး ကဲန့ၣ်လဲၤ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 နၤ, ပှၢ်မၤသးကနုာ်လီၤတဝီလီၤဒီး တၢ်ကိၢ်ထီၣ်န့ၣ် ပှၤဟံးအိၣ်ဒီးယံၤတဝဲ. တဘျီန့ၣ်နၤ မၤသးဒိၣ်ဖုဂၤန့ၣ်နီၤ ကွၢ်နီၣ်ဝဲဒၣ်မိၤဆိဖါလ့ဘၣ်ဒီးယံၤတဝဲ, ဟဲဆါအီၣ်တၢ်ညၣ်လၢညါဒီး ပှ့ၤအီၣ်စၢၤဝဲတၢ်ညၣ်လီၤယံၤတဝဲ. ဟၢဒိၣ်ဖု, ဒီးလီၤဒိၣ်ဖုဖါလ့နၤအံၤ, ဟဲလီၤတဘျီညါအံၤ ကၢ်လီၤကီၢ်လီၤ ကွၢ်ဒၣ်မဲာ်သၣ်ချံခံတိၢ်တိၢ်သၢတိၢ်တိၢ်နၤ, လီၤဂာ်တၢ်မံၤလၤညၣ်တပၣ်လီၤဘၣ်နၤ, ကွၢ်ဒံးတဘၣ်လၢဒိၣ်ဖုလၢသ့ၣ်ညါတဂၤ, အပှၤဒိၣ်ဖုဖျီၣ်ဒၣ်အံၤ, သးဟဲသူၣ်ထီၣ်က့ၤဟံၣ်သီလၢတဝီဃၢၤတဝဲ, အီၣ်အီၣ်ဘၣ်ပိာ်ဒီးယ့ၢ်လီၤ ဆိကမိၣ်သးကလဲၤလီၤဃုကွၢ်နၤလၢတဝီပူၤဒီး နဲသူၣ်ဘိးလီၤတဝီဃၢၤဒုးကိးညါဝဲယါနၤ တဘျီန့ၣ်ဒီး မိၤဆိဖါလ့ဒီးဆ့ၣ်နီၤဝဲခဲန့ၣ်ဃဲတဝဲ, တဝီဒုးတဝီဖးဒိၣ်ညါနၤဧၢတဝဲ တဝီပၢၤမ့ၢ်နီၤ ပှၤထူအီၣ်စံာ်ထူအီၣ်ပှဲၤဒီးအိၣ်ဒီးက့ၤတဝဲ, သဲကျီတဘုၣ်ဒုးကျီ ဘၣ်ဃးလၢဃီကျီဒုးအါမး တဝီဖျၢၣ်န့ၣ်တဝဲ, ဆ့ၣ်နီၤအိၣ်ဘိသးဝဲဃဲနီၤ အီၣ်မိၤထိတဖျၢၣ်ဖိလီၤနၤ, ဒိၣ်ဖုတဲထီၣ်တမ့ၢ်ဘၣ်နၤ ဒိၣ်ဖုဖါလ့ နဟဲတၢ်တဘျီညါလီၤဂာ်ဒ်သိး ဘၣ်ယၤတၢ်လိၣ်တၢ်လဲၤလီၤဂာ်ဒ်သိးတၢ်ကအိၣ်မံၤမံၤနၤ, သးကွၢ်န့ၣ်နမဲာ်နၤန့ၣ် ဖျါလီၤဂာ်ဒ်န့ၣ်နၤဒိၣ်ဖုတဝဲ, တၢ်ဂ့ၢ်တၢ်ကျိၤဒုးအဲၣ်ဒိးတဲပျးနၤဒိၣ်ဖု တဲပျးပှၤကိးဂၤညီတဂ့ၤ, သးဒီးသးနာ်အီၤနၤလီၤ. သးမ့ၢ်န့ၢ်အီၣ်တၢ်မံၤလၤလၢညါ သးမ့ၢ်န့ၢ်အီၣ်က့ၤတၢ်မံၤလၤညါ လၢခံလီၤန့ၣ်နီၤ သးဟဲလီၤကၠီၤထီၣ်ဝဲနၤ, နာ်က့ဒီးနၤဒုးဘၣ်ဒီး သးဒုးသးနာ်အီၤနၤ ဘူၣ်မးသးကတဲပျးနၤလီၤ. တဘျီန့ၣ်နၤ, ပှၤဖါတံၢ်ဂၤသုးဘိးသးဒီးမိၤဆိဖါလ့အိၣ်တကုာ်ဒၣ်, တဲပျးကွၢ်တဘျီဖိဝဲ အဝဲဒၣ်ဒိၣ်ဖု, မတၤဒုးတၢ်ဂ့ၢ်တၢ်ကျိၤလဲၣ် ကဲထီၣ်သးဒ်လဲၣ်, အိၣ်တဂၤလီၤဖိမါတအိၣ်ဒီး မ့ၢ်မတၤဒုးတၢ်ဂ့ၢ်တၢ်ကျိၤလဲၣ်, တၢ်ဂ့ၢ်တၢ်ကျိၤလဲၣ်သးဒ်အံၤ, တဲပျးဝဲနီၤ ဖိဒိၣ်မုၣ်ဖိဒိၣ်ခွါခံဂၤအိၣ်တဝီဃၢၤန့ၣ်နီၤ မ့ၢ်သထ့ဖိမုၣ်နီၤ နီၢ်ဖီန့ၣ်ဝဲ, တဲပျးဝဲတတီၤတတီၤလီၤန့ၣ် အပှၤတဘျီန့ၣ် ဖါတံၢ်ဂၤဘၣ်ဒီးသ့ၣ်ညါတၢ်ဒီးက့ၤအိၣ်ဝဲတဝီပူၤန့ၣ် တမ့ၢ်ဘၣ်နၤ ဒိၣ်ဖုမီၤဆိဖါလံ, သးသ့ၣ်ညါနမဲာ်ညါဒံး, အဝဲအံၤတဲမးတဘူၣ်ဘၣ်နီၤ တဝီသးပှၢ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ်, ဘၣ်နီၤနီၤနီၤအိၣ်ဃူဝဲဒီး ပှၤအၢပှၤသီဖးရီဘၢၣ်တဂၤန့ၣ်, သနာ်က့ဖးရီဘၢၣ်န့ၣ် ထီဝဲသ့ၣ်ဒီးကျိၣ်ဒီးစ့လီၤန့ၣ်, မၤသးလၢပှၤကဲဒိၣ်ဒီးဖဲကြၢးကြၢးသ့ၣ်တဖၣ်န့ၣ်, အဝဲသ့ၣ်န့ၣ်အိၣ်ဃူဒီးတဝီသးပှၢ်ဒီးအါထီၣ်က့ၤ, ပှၤအၢပှၤသီသ့ၣ်တဖၣ်အံၤနၤ အဂၤအါအိၣ်ဃူဒီးဃူလိာ်သးဂ့ၤမး အံၤဒီးပှၤဒူဖိတဝီဖိနီၤ အဝဲကဲဝဲဒၣ်ပှၤမုၢ်ဆ့ၣ်မုၢ်ဂီၤ ပတကျၢၤတကျ့ဘၣ်ဒံး ပနၢ်ဟူနာ်က့သ့ၣ်န့ၣ်, ပတဲဘိးဘၣ်တဘူၣ်ဘၣ်, တဝီသးပှၢ်န့ၣ်နၤ ကွၢ်ကျိၣ်မဲာ်စ့မဲာ်ဘၣ်ဒီး, တၢ်ဂ့ၢ်တၢ်ကျိၤဝဲကဘှါစဲက့ၤ ကဘၣ်တဲဒ်လဲၣ်မးန့ၣ် တဲတဘၣ်ဘၣ်နၤ, တၢ်အံၤပှၤကညီအဂၤအါဒိၣ်ဖု, အိၣ်တဂၤခံဂၤန့ၣ် တည့ပှၤကညီတနၢၤဘၣ် ပှၤတဘျီန့ၣ်ဒီး မီၤဆိဖးဒိၣ် ဖါလံန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ ပှၤတၢ်ဘၣ်ထီၣ်က့ၤနၤ, အၢယၤ မ့မ့ၢ်ဒ်န့ၣ် တၢ်ဂ့ၢ်တၢ်ကျိၤဝဲအံၤ, ဘၣ်မၤဒ်လဲၣ်နီၤ ဟ့ၣ်ကူၣ်ဟ့ၣ်ဖးကွၢ်ယၤတဘျီဖိနၤ, သနာ်က့ဒုး က့ၤတဲကျၢၤဘၣ်က့ၤဝဲ ပကတဲမးနီၤ ဖိဒိၣ်မုၣ်နီၢ်ဖီန့ၣ်, ဒီးအဖိသၣ်ခွါခံဂၤန့ၣ်မးနီၤ တၢ်ပိာ်ခွါဖိတဂၤန့ၣ်, မ့ၢ်အိၣ်ဆိပာ်စၢၤဖဲသးဟံၣ်အံၤ, အိၣ်အီၤဘံၣ်ဘၢဘၢမးနီၤ သနာ်က့တဘၣ်နီတမံၤဘၣ် သးဟံၣ်ဝဲတထံၣ်လီၤဝဲလ့ၣ်လိၤလ့ၣ်ထီၣ်ကျီဒီးယ့ၢ်ဘၣ်, အီၣ်မ့ၤဒီးယ့ၢ်, ဒီးမုၢ်ဟါလီၤဒီးမုၢ်ဟါလီၤဒီးယ့ၢ်လံ, ခဲကီးဒီးပစိၤတၢ်ဃၢ်တၢ်ဖိလံၤဖိဃၢ်ကအ့ၣ်ဘၣ်ဝဲသ့ၣ်ဒီး, အၢဒီးဒိၣ်ဖုမ့ၢ်က့ၤ သးကပာ်လီၤသးကျိသးမီၤဖဲနီၤ သးက့ၤကိးဝဲတဘျီအိၣ်တဝဲ တဘျီန့ၣ် မီၤဆိဖါလံန့ၣ် ပာ်လီၤဝဲအကျိအဝၣ်မတၤဘျီန့ၣ်နီၤ ထူလီၤကူလီၤန့ၣ် တဝဲလဲၤကိးဒၣ်နီၢ်ဖီဒီး အဝဲဒၣ်ဖးတၢ်ဒုး, ကဲဖိဒိၣ်, အဝဲဒီးဖါတံၢ်အဝဲသကိးအိၣ်တဂၤမးနီၤ သနာ်က့က့ၤအိၣ်ပာ်စၢၤဖဲန့ၣ်, ဘံၣ်ဘံၣ်ဘၢဘၢလီၤအဝဲ ဘၣ်ကိၢ်ဘၣ်ဂီၤ တၢ်ကီတၢ်ခဲတအိၣ်နီတမံၤဘၣ်နၤ, အီၣ်မ့ၤဒီးဖါတံၢ်နၤအီၣ်ဘူးဧါဒီး နီၢ်ဖီတဲထီၣ်ဝဲ, နၤအီၣ်ဘူးလီၤ နၤအီၣ်ဘူးလီၤ ဖါတံၢ်ဂၤဘၣ်သ့ၣ်ဒီးနကသ့ၣ်ညါလီၤ တဘျီန့ၣ်က့ၤလီၤနီၤ တဘျီန့ၣ်က့ၤဝဲကစုကစုနီၤ ပျံၤတၢ်ဖုးတၢ်ယ့ၢ် ကွၢ်ယၢ်ကီယၢ်ကီလီၤန့ၣ်နၤ ပှၤဖါတံၢ်ဂၤတၢ်သ့ၣ်ညါဝဲနီၢ်ဖီတဝဲ, အုၣ်အုၣ်ဒီးပလီၢ်ဖိဒိၣ်မုၣ်နီၢ်ဖီ, ဒီးမဲာ်တကွီၤထီၣ်သူဒီးလီၤဃိၣ်လီၤဃဲၤရၤလီၤ, အပှၤဖါတံၢ်ဧၢ, လိၣ်တ့ၢ်က့ၤထဲစုမ့ၢ်တဘ့ၣ်လီၤတသံဘၣ်အံၤ, အပှၤဖိဒိၣ်မုၣ်ဧၢ မ့ၢ်တဲဒုးသူၣ်ဆံးသးဆံးတဂ့ၤ, နမိၢ်နပၢ်န့ၣ်နီၤ စးထီၣ်ဖဲဆါဟီၣ်ခိၣ်ဝံၤန့ၣ်, အဝဲန့ၣ်လီၤမၢ်တဘျီဃီလီၤမးနီၤ, သနာ်က့ဘၣ်နီၤနီၤတဲဝဲက့ၤထီၣ်လၢတုၤလၢတဝီလံ ဘၣ်နီၤနီၤဒီး အဝဲထံၣ်ဝဲဒၣ်တၢ်ကဲထီၣ်သးဒ်အံၤဒီးတဲပျးဝဲတဘူးဒီးယ့ၢ်ဝဲ, ပျံၤဝဲတဝီသးပှၢ်ဒီးဖးရီဘၢၣ်ဒီးယ့ၢ်, နီၢ်ဖီန့ၣ်သူၣ်ဆံးသးဆံးန့ၣ် ဟီၣ်ဝဲန့ၣ်လီၤ, နီၢ်မဲာ်ထံလီၤတဘိ တဘိတဘိနီၤ, သးမိၢ်သးပၢ်ဒီးသံဒီးကဲထီၣ်သးဒ်အံၤ အကၠိၣ်နီၤ, တထံၣ်ဒီးယ့ၢ်ဝဲ သံဒီးဘၣ်ထီၣ်ဝဲမၤသံကၠူၣ်မဲာ်ကဲၤမဲာ်ဧါဒီး တမၤဘူၣ်ဒီးတမၤဘူၣ်မၤဘါဒီးယ့ၢ်ဝဲနၤ, ဖါတံၢ်ဧၢ သးတၢ်အိၣ်မူတဃၣ်ညါမ့ၢ်အၢရၤလဲၣ်နီၤ ပှၤလၢတၢ်အိၣ်မူအၢရၤလဲၣ်လီၤန့ၣ်နီၤ ပှၤတဘျီန့ၣ်နၤဧၢ, ဖဲဖါတံၢ်တဂၤန့ၣ် ဟံၣ်ဃီထံးနၤ ဝၤတရံးဝၣ်လိကိန့ၣ်တဝဲ, ဟိ, တဘၣ်စံၣ်တဂ့ၤနီၤ ဖုလီၤနီတဂၤတဂ့ၤနၤ, ပှၤတဘျီန့ၣ်နၤ တဝီသးပှၢ်တပာ်ဘၣ်တဝဲတစှၤဘၣ် အိၣ်ဂၤခံဆံဘျဲၣ်ဘျဲၣ်န့ၣ်တဝဲ, လဲၤထီၣ်ညိထီၣ်ဝဲဟံၣ်န့ၣ်နၤ တဘျီန့ၣ် ကးခိၣ်ကးခံတကလုာ်ဘၣ်နၤဧၢ, ဖီစၢၤထီၣ်လၢာ်ဖျီၣ်နၤတဝဲ သနာ်က့ဖါတံၢ်လၢဟံၣ်ကစၢ်န့ၣ်နၤ ပှၤမၤသးတၢ်တမၤအီၤနီတမံၤဒီးယ့ၢ်ဘၣ်နၤ, တဘျီန့ၣ်နၤ ဖါတံၢ်မီၤဆိဧါ, မ့ၢ်ပကတဲဘၣ်နီၤ ဖါတၢ်ဒုၣ်ဧါ နီၢ်ဖီန့ၣ် ပှၤဖီၣ်စၢၤအီၤန့ၣ်လီၤဒီး, ပှၤထိပှၤထဲနၤဧၢ, ပှၤဒဲပှၤကိၤခိၣ်နၤ ပှၤဒူတဝဲ, နီၢ်ဖီတဂၤန့ၣ် နီၢ်သွံၣ်နါသွံၣ်အုၣ်လၢအုၣ်လၢနၤဧၢ, မၤသးမီၤဆိနၤန့ၣ် နီၢ်ဒိၣ်ညါန့ၣ် ပှၤထိဖှိၣ်အီၤန့ၣ် သီၣ်မၤပံၤပူၤပာ်န့ၣ်တဝဲ ကွၢ်ကဒါလၢဖါတၢ်ဒုၣ်တဂၤန့ၣ် ပှၤထိပှၤတဲာ်နာ်က့သ့ၣ်န့ၣ် တဘၣ်နီတမံၤဘၣ်တဝဲ, ပှၤကစၢ်န့ၣ်လီၢ်ဆါသးနၤ, သ့ၣ်ညါဝဲလံ သးဖုလၢၢ်ဖဲဟံၣ်ယၤဖျၢၣ်အံၤန့ၣ်, ဘၣ်ဒီဒုကမ့ၢ်နၤဧၢ ပှၤခးသးဒီးကျိဒုတဘၣ်နီတမံၤဘၣ်တပိၢ်ဘၣ်, ကျိမးသဲဖးဒံး, အံၤပှၤထိပှၤတဲာ်သးမးန့ၣ်နၤ ပှၤတဘၣ်ဒုဘၣ်နီတမံၤဘၣ်, ကိးဆါလဲၤလိာ်ဒီးယလီၢ်တဝဲ ဒ်သိးတယိၣ်စီၤဝဲဒ်န့ၣ်တဝဲ, တဘျီန့ၣ်ဖးရီဘၢၣ်န့ၣ်တဲဝဲကဲ အဝဲအံၤန့ၣ်နီၤ ပှၤအိၣ်မူတဂ့ၤနီၤ, လဲၤထီၣ်မူထီၣ်ဖဲတၢ်သွၣ်ခိၣ်န့ၣ်, မုၢ်နၤတၢ်ခံးလံ က့ၤလီၤမူဝဲတဝီဒီး ပှၤဒူပှၤတဝီသ့ၣ်တဖၣ်ဒီးကထံၣ်ထွဲပခံဒီးတဝဲ, ပှၤဒီဒူၣ်ဒီထၢ ပလၢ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 နီၤ ပှၤမူထီၣ်မီၤဆိဖါလံဒီး နီၢ်ဖီဒီးပကတဲမးနီၤဖါတၢ်ဒုၣ်တဝဲ, ပှၤတဘျီန့ၣ် ကးခိၣ်ကးခံတချုးလၢၤဘၣ်နီၤ တဘျီန့ၣ် ပှၤဆီလီၤဃံၤဝဲသ့ၣ်ဖဲတၢ်သွၣ်ခိၣ်တဝဲ, တဘျီန့ၣ်ကျိပာ်အိၣ်ထီၣ်လံ ပိာ်ပာ်ပိာ်ပာ်ပိာ်ပာ်တဘျီန့ၣ်နၤ, မၤသးဒ်လီၤ ဝံၤလီၤမးတဒုတဒုတဝဲ, ဖါတၢ်ဒုၣ်န့ၣ်နီၤ မၤသးနီၢ်ကီၢ်န့ၣ်ဒီး သနာ်က့အကစၢ်န့ၣ်နၤ, နီၢ်ကီၢ်န့ၣ်ပှၤခးတပိၢ်ဘၣ်မးနီၤ နီၢ်ကီၢ်ဒီးပှၤခးတပိၢ်နာ်က့သ့ၣ်န့ၣ် တယိၣ်စီၤထီၣ်သံလီၤတဝဲ, မ့မ့ၢ်လၢနီၢ်ဖီဒီး ပကတဲမးနီၤ ဖါတံၢ်မီၤဆိဖါလံန့ၣ် သံကွံာ်ဝဲဖဲန့ၣ်တဘျီဃီလီၤတဝဲ ပှၤတဘျီန့ၣ်နၤ တဲသးဘၣ်နၢ်ဘၣ်နၢ် ကဲကဲကဲ နသုဖီကွၢ်နၤဒ့ခံဒ်နၤ မ့ၢ်သံအမူဧါနၤ, တဘျီန့ၣ်နီၤ လူၤဖီကွၢ်တဂၤတဂၤလီၤန့ၣ် ဒီးမုၢ်နၤတၢ်က့ၤကွၢ်တၢ်ဖျါတကဒုဒီးယိၣ်ဘၣ်နၤ, မၤသံကူသူၣ်ပှၤကညီဒ်န့ၣ်လီၤ ပှၤမၤဝဲဒ်သိးပကတဲမးနီၤ ဘၣ်ယိၣ်လီၤပှၤကထံၣ်ချုးနၤ မၤကရီကဒါယိၣ်လၢဝဲ, ကဲကဲသံလံသံလံ, တီပျိၢ်ဒီးအိၣ်ဘျုးခိၣ်ညါဒီး ပအိၣ်ထီၣ်တဘၢဘၢသံဝဲသုနၤ တဘျီန့ၣ်ထူလီၤခိၣ်ဘျီန့ၣ်နီၤ က့ၤလီၤဝဲလၢတဝီပူၤလီၤတဝဲ, ပှၤမၤသးတဘျီန့ၣ် ပှၤက့ၤတလၢထီၣ်လံဧါ တလၢထီၣ်လံလီၤန့ၣ်တဝဲ, ပ ကွၢ်ဖါတၢ်ဒုၣ်န့ၣ်နၤဧၢ, ဖီၣ်လီၤက့ၤဝဲထၢၣ်လီၤန့ၣ် အံၤထၢၣ်လၢအိၣ်မုၢ်, ဘုးလီၤဝဲဖုလၢလၢန့ၣ် အပှၤလၢလၢတၢ်ဘိၣ်တဘိၣ်အိၣ်လီၤ, ဖီၣ်ကွၢ်လၢနီၢ်ဖီန့ၣ်သံလံနၤ, ကွၢ်ဝဲလၢဖါတံၢ်မီၤဆိဒီးန့ၣ်ကသ့ၣ်န့ၣ်နီၤ, မဲာ်သၣ်မၤဘှဲၣ်ကဒဲးတဲဝဲ, မုၢ်ဟါဒုမုၢ်ဟါလံ ကွၢ်က့ၤတၢ်ဖျါဘိးဘိးဒ်န့ၣ်နီၤ ကဒုကဒုလီၤတဲဝဲ, တဘျီန့ၣ် ဖါတၢ်ဒုၣ်န့ၣ် ဆ့ၣ်နီၤဟီၣ်ဝဲန့ၣ်လီၤ. ဖါတၢ်ဒုၣ်န့ၣ် ဟီၣ်ဟီၣ်ဟီၣ်တပှၢ်တၢၢ်န့ၣ် မဲာ်ညိးနါညိးနီၤအ့ၣ်ပျါနါအ့ၣ်ပျါနီၤ, ဖိသၣ်မုၣ်ဒိၣ်တၢ်ဂ့ၤသံဝါသံဒီးကဘၣ်သံကၠုၢ်မဲာ်ကဲၤမဲာ်တၢ်, ကွၢ်ကဒါလၢဖါတံၢ်မီၤဆိတဂၤန့ၣ် ဖါတၢ်ဒုၣ်န့ၣ်တဲထီၣ်ဝဲဖါတံၢ်ဧၢ, အဝဲတၢ်ခဲလၢာ်ခဲဆ့န့ၣ်မ့ၢ်ဒၣ် ပတၢ်ဖံးတၢ်မၤလီၤမးနီၤ, နဲတကဲဒီးမီၤဆိလီၤ, နအိၣ်လၢသံးပပှၢ်ပူၤ, နလုၢ်အီၣ်သးသမူလၢဃုအီၣ်ဃးအီၣ်တၢ်, နတၢ်ရူးတၢ်ကမၣ်တအိၣ်နီတမံၤဘၣ်, နဲဆှၢပှၤဒီးဘၣ်တၢ်မၤသံနံၣ်ဆူၣ်နၤယါအံၤ. ပှၤတဘျီန့ၣ် ဖါတၢ်ဒုၣ်န့ၣ်သ့ၣ်ညါဝဲလံ, အဝဲဒုးအိၣ်ဂ့ၤလၢက့ၤသ့ၣ်န့ၣ် တထံၣ်တၢ်ဂ့ၤဘၣ်, ကဘၣ်မၤတၢ်အၢလီၤဒီး တဘျီန့ၣ်နၤ ပှၤမၤသးတမၤဘၣ်တၢ်အၢတၢ်သီနီတဘျီဘၣ်ဒီး စုတတုၤခီၣ်တတုၤနီတဘျီဒ်န့ၣ်လီၤနၤ. ကစၢ်န့ၣ်နီၤ ကရီခိၣ်လီၤက့ၤဝဲဒၣ်ဖါတံၢ်တဂၤန့ၣ်တဲဝဲ, ဒီးဖိသၣ်မုၣ်န့ၣ်နီၤ မၤသးဖီဘၢဒီးယ့ၢ်လီၤဒီးလီၤဘှံးလီၤတီၤတဲဝဲ, ဝးဘံၣ်ဝးဘၢဝဲမူနီၢ်နီၢ်လီၤန့ၣ်တဲဝဲ. အကစၢ်န့ၣ်နၤ မံတ့ၢ်ဝဲလၢတၢ်သွၣ်ခိၣ်တၢ်ကတီၢ်ထံး မၤသးအိၣ်ဒီးတပှီၤကၠီလီၤဒံၣ်ဒီးမုၢ်တီၤန့ၣ် တပှီၤတီၢ်မးတဲဝဲ. တဘျီန့ၣ်မံဝဲဖဲလီၤ ဒီးဟီၣ်ယၤဒီးသးကတဂၤတဲဝဲ, ပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်အီၤနၤဧၢ တဲဝဲ, လီၤဂာ်ဒ်သိးပှၤဟဲဒီးအိၣ်ဆီကြီတဂၤတဲဝဲ. ပှၤဟဲဒီးအိၣ်ဆီကြီတဂၤနၤဧၢ မၤသးညၣ်ဒုးကအိၣ်ဖဲ 15, 16 ဒ်န့ၣ်လီၤတဲဝဲ. တဘျီန့ၣ်ဟဲဒီးအိၣ်ဆီကြီဘူးဒီး ဘူးအ့ၣ်ဟ့ၣ် ဒီးတၢ်ပိာ်ခွါဖိတဂၤညၣ်ဝါကျိကလးဒီး ကူတၢ်ကၤတၢ်န့ၣ် ဂီၤဒီစိၤတဲဝဲ, ခိၣ်ဆူၣ်ဖးထီဒီး မၤသးဒ်သိးဟဲလိၤလိၤဖဲဖါတၢ်ဒုၣ်န့ၣ်တဲဝဲ. ဟဲဝဲဘူးထီၣ် ဘူးထီၣ် ဘူးထီၣ်နၤ, ဧၢကၠီ, ဧၢကၠီ, ဧၢ ဒီဖျီၣ်ဖုဒ့, အပှၤကၠီဧၢ, အဲၣ်ဒိးတဲတကိးနၤစဲးဝဲတဲဝဲ, ဟဲထီၣ် ဟဲထီၣ် ဟဲထီၣ်လၢ ဟဲထီၣ်ဝဲတပှီၤကျဲအံၤတဲဝဲ. အပှၤပှၤကထံၣ်သး ပှၤမၤသံသးဖိသၣ်မုၣ်ဒီးဖါတံၢ်နၤလံတဲဝဲ. အလါ, တၢ်ခဲလၢာ်ခဲဆ့လၢခံကအိၣ်နၤတစူၤလီၤ ဟဲထီၣ်ထီၣ်ဝဲ. ပှၤတဘျီန့ၣ်ဒီး ဆ့ၣ်နီၤဝဲန့ၣ်ဃဲနၤ, အပှၤပုၢ်ဒ့တဂၤမ့ၢ်နၢမူတၢ်မးတဲဝဲ, တၢ်နၢမူကမ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဘၣ်. သးဝဲဒီးသးအိၣ်ဖဲတၢ်လီၢ်တၢ်ကျဲတီၤအံၤ, သးမ့ၢ်ဝဲဒၣ်နီၤ ယီၤယံၤတဖၣ်လၢအိၣ်ခိးဒူအိၣ်ခိးသဝီလီၤ. အဝဲအံၤ ဘၣ်ကလၢပှၤအၢပှၤသီသ့ၣ်တဖၣ်အံၤဒီး သးကွၢ်ဒုးဘၣ်ဒီးဒုး တၢ်ဆၢကတီၢ်လၢအဝဲသ့ၣ်န့ၣ်ဒီး မၤတၢ်စူၢ်မဲာ်ကဲၤမဲာ်အါတလၢလံ. တဘျီန့ၣ်နၤ လၢချၢဃ့န့ၣ် ထုးထီၣ်ဒ်သိးဘီနီၣ်ထီးတကုာ်ဘိတဲဝဲ, ကိၢ်ညီဖဲခံပျၢ်သၢပျၢ်လီၤက့ၤတဲဝဲ. အံၤနီၤ ကၠီခံနၤ ဘီနီၣ်ထီးတဘိ, ဘီနီၣ်ထီးတဘိအံၤန့ၣ် သနာ်က့န့ၣ်နီၤ နထုးထီၣ်လီၤန့ၣ် ကိၢ်ဒ်သိးဒီနးတဘ့ၣ်တဲဝဲ. လဲၤဝၢ်လီၤမၤသံက့ၤဘၣ်ကလၢပှၤအၢပှၤသီဖဲ အဝဲဒၣ်မၤဆူးမၤဆါနၤနီၤ မၤသံဘၣ်ပှၤကူပှၤကညီသ့ၣ်တဖၣ်န့ၣ်, အဝဲအံၤန့ၣ် တုၤလၢနမၤသံက့ၤပှၤအၢပှၤသီသ့ၣ်တဖၣ်အဝံၤမဲလၢာ်လီၤန့ၣ်, သနာ်က့နအၢၣ်လီၤယတၢ်ကတိၤတထံၣ်, နအၢၣ်လီၤယတၢ်ကတိၤတထံၣ် နမၤမ့ၢ်န့ၢ်န့ၣ် သးကမၤစၢၤနၤ, ဒ်သိးတၢ်မုၢ်လၢ်တဘျီညါကလၢပှဲၤလီၤတဲဝဲ. အပှၤပာ်လီၤသးလၢကမၢာ်ထီၣ်လီၤဒီး ပှၤထံးသူၣ်ထံးသးန့ၢ်လၢၤဘၣ်နၤဧၢ, ဘၣ်ဃးလၢဖါတၢ်ဒုၣ်တဂၤန့ၣ်မ့ၢ်နီၤ, တဘျီန့ၣ်နၤ ဆ့ၣ်နီၤဝဲဃဲ အုးပုၢ်ဒ့ ကၠီအၢၣ်လီၤနၤဘူးတဲဝဲ. နအၢၣ်လီၤယၤမ့ၢ်ဘူးန့ၣ် ဒီတဘ့ၣ်အံၤ သနာ်က့နီၤ အိၣ်ဒီးအစိကမီၤမ့ၢ်နီၤ, ဘၣ်ဃးလၢနထၢၣ်ပူၤန့ၣ် ယသ့ၣ်ညါလီၤမ့ၢ်နီၤ တၢ်သ့ၣ်တဖၣ်န့ၣ် အိၣ်ဒီးတၢ်ပံတၢ်ကျၢၤတမံၤ, နဝံထၢၣ်တဖျၢၣ်န့ၣ်အပူၤန့ၣ် အိၣ်ဒီးလၢၢ်ဖျၢၣ်မ့ၢ်ယၤ, လၢၢ်ဖျၢၣ်န့ၣ် ပှၤခးဒီးကျိန့ၣ်တထီၣ်ဘၣ်, ပှၤကျီနၤနာ်က့န့ၣ်န့ၣ် တဘၣ်နီတမံၤဘၣ်, တၢ်ပံတၢ်ကျၢၤအိၣ်နအိၣ်ဒီတဂၤလံ, အဝဲလိၣ်နကစၢ်လီၤမ့ၢ်နီၤ, အဝဲဒီတဘ့ၣ်အံၤ မ့ၢ်ဝဲဒၣ်တၢ်ဒီသဒၢနဂီၢ်လီၤမ့ၢ်နီၤ, အဝဲအံၤက့လီၤနၤ, သနာ်က့တနၤညါအံၤ နလီၤဝၢ်လီၤဝၢ်, ကျီသံက့ၤဘၣ်ဃးလၢပှၤအၢပှၤသီနီၤ ဒ်သိးမၤသံနၤ နကွၢ်နီၣ်ဘၣ်ကိးနံၤနီၢ်ဂၤဒဲးတဲဝဲ. အပှၤတဘျီန့ၣ်နၤ ဖါတၢ်ဒုၣ်န့ၣ်နီၤ ဟံးထီၣ်ဝဲဒီတဘ့ၣ်နၤ ထုးထီၣ်ထံၣ်နကပီၤမးနၤ, အိၣ်မးဝါကျံၤကျါ နၢမူ နၢမူ နၢမူနီၤ. အဝဲအံၤ အဝဲနကဘၣ်အၢၣ်လီၤယၤဒ်လဲၣ်, တုၤလၢနတၢ်ဖံးတၢ်မၤအဝဲအံၤဝံၤမဲလၢာ်န့ၣ် နကဘၣ်မၤက့ၤတၢ်ဂ့ၤတၢ်ဝါလီၤန့ၣ်, နကဘၣ်ဟးလၢသံၣ်ဘိပှၢ်ဝဲၤဃုက့ၤတၢ်ဂ့ၤတၢ်ဝါလီၤ. နမၤမ့ၢ်န့ၢ်န့ၣ် အဝဲဒီတဘ့ၣ်နသးက့လီၤနၤ. မၤန့ၢ်လီၤပုၢ်ဒ့တဲဝဲ, မၤမ့ၢ်န့ၢ်န့ၣ် သနာ်က့တၢ်ဝဲနစးထီၣ်တၢ်ဖံးတၢ်မၤသံလံမ့ၢ်နီၤ, သးကွၢ်ဒီးသူၣ်ကညီၤသးကညီၤနၤဒိၣ်မးနၤ. တဘျီန့ၣ် နတၢ်ဖိသၣ်ဖိယီၤယံၤဖိတပၢ်န့ၣ်နီၤ ထူလီၤခိၣ်လီၤန့ၣ်တဲဝဲ, က့ၤဖဲတပှီၤလၢ်နီၤ မ့ၢ်တုၤဖဲလဲၣ်တုၤဖဲလဲၣ်တဲတဘၣ်အီၤဒီး က့ၤကဒၢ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 လီၤမးတဲဝဲ. ပှၤဖါတၢ်ဒုၣ်န့ၣ်နၤ အိၣ်ကၠိတသ့လၢၤဘၣ် တဘျီန့ၣ်နၤဧၢ, တၢ်သူၣ်အၢသးအၢသူၣ်က့ၤသးက့ၤနီၤ ကမၤတၢ်ဒုးအိၣ်ပှဲၤပှဲၤမးဖဲသးပူၤန့ၣ် ကၢထီၣ်ဝဲအထၢၣ်ဖျၢၣ်န့ၣ် ဖဲကိးဘိလိာ်ဃ့ဃ့ဝံထီၣ်ခးချ့ထီၣ်ဘၣ်ဘၣ်လီၤန့ၣ်နီၤ ဒ်သိးယီၤယံၤဖိတပၢ်န့ၣ် ဟ့ၣ်လီၤဒီတဘ့ၣ်န့ၣ် ထိးလီၤခိၣ်လီၤဖဲတဝီပူၤတဲဝဲ. လဲၤလီၤဂီၤလၢတဝီသးပှၢ်ဟံၣ်လီၤ. ပှၤတဘျီလီၤဂာ်သ့ၣ်ညါတၢ်ဖးတၢ်ဒုၣ်တဲဝဲ, ပှၤမၤသံနီၤ ပှၤမၤအၢမၤသီသ့ၣ်တဖၣ်န့ၣ် ဟံၣ်အိၣ်ဖဲန့ၣ်, တဝီသးပှၢ်န့ၣ် ဟံၣ်အိၣ်ဖဲန့ၣ်, ဘၣ်ဃးလၢဖးရီဘၢဟံၣ်အိၣ်ဖဲန့ၣ်တဲဝဲ, ဖးတၢ်ဒုၣ်န့ၣ်သ့ၣ်ညါခဲလၢာ်တဲဝဲ. လီၤဂာ်သ့ၣ်ညါတၢ်မ့ၢ်နီၤ, န့ၢ်ဝဲဒၣ်ဒီးကၠီၤကၠံဒီဖိတဘ့ၣ်တဲဝဲ. တဘျီန့ၣ်နၤဧၢ, ဝၣ်ဃီၤဝဲတဝီသးပှၢ်ဟံၣ်ပူၤန့ၣ် ဒီးပှၤပိာ်မုၣ်တကွၢ်နါဝၤမံၤတဲဝဲ. လီၤဂာ်ဖးတၢ်ဒုၣ်န့ၣ် ထံၣ်ဒၣ်လၢမုၢ်နၤဂီၤတဲဝဲ. ဝံၣ်ဝၣ်လီၤကျီဝဲတဝီသးပှၢ်ဒီးပှၤဖဲသၣ်လၣ်ဝဲတဂၤခံဂၤန့ၣ် တဘျီတဝီသးပှၢ်မါဒီးကိးပသူလံနၤဧၢ. ဟ့, ပှၤကျီသံသးဝး, ပှၤကျီသံသးဝးနၤလၢပှၤကျီသံသးဝးလီၤန့ၣ်, ဖးတၢ်ဒုၣ်န့ၣ်ချ့မးတဲဝဲ. တဘျီန့ၣ် ဖးတၢ်ဒုၣ်န့ၣ် ညိလီၤဖဲဃီထံးခိၣ်န့ၣ် နၤစံၣ်တိၤတိၤတဝီဃၢၤန့ၣ် နၤ, ဝံၣ်ပှၤဒူဖိတဝီဖိနၤဧၢ, မ့ၢ်ဖးရီဘၢဒီးပှၤတဲဘၣ်ဝဲပၢလၢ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 နၤ, အဟ့ၣ်ဒီးဖျီတဝီသးပှၢ်မါ ပှၤကျီသံတဝီသးပှၢ်လံအီၤဒီး, အပှၤပှၤတဂၤဒ်လဲၣ်ဂီၤလဲၣ်ချ့မး ဖျဲၣ်တဖျဲၣ်ချ့တချ့, မ့ၢ်အိၣ်ဖဲလဲၣ်အိၣ်ဖျီတဲတဘၣ်ဘၣ် ပှၤတဂၤလီၤဂာ် တထံၣ်ဘိဘၣ်နီတဘျီဘၣ်တဲဝဲ. ပှၤတဘျီန့ၣ်နၤ ဖးရီဘၢန့ၣ် ကးထီၣ်ဝဲလီၤ ဒီးအစံၣ်လိၤဖဲလဲၣ်, အံၤအစံၣ်လိၤဖဲန့ၣ် စံၣ်လိၤဖဲန့ၣ် ဖဲတဝီဃၢၤလီၤဘၣ်ဒီးဝဲအံၤ, ပှၤတဘျီန့ၣ် ဖးရီဘၢဒီးနီၤလီၤပှၤဖဲတနီၤနၤ လိၤလိၤလိၤ လိၤဝဲတဝီသးပှၢ်မါ နဲၣ်ပျးဝဲန့ၣ်တဲဝဲ, တီၢ်ပြးသးတစးအဂၤ 10 ဘျဲၣ်ဒီးက့ၤ အူဂၤအူဂၤနၤ, တၢ်တဝီတၢ်မုၢ်နၤဂီၢ် တၢ်သီၣ်ဒိၣ်ဒ်န့ၣ်လီၤဒီး ပှၤနီၢ်သးဒီတဝီန့ၣ်နၤ, ပှၤကွၢ်ဝဲတဝီသးပှၢ်ဒီးပှၤခံဂၤန့ၣ် နၤ ကိးဘိခီၣ်ထံးနၤ ဒ်သိးတၢ်ကျီန့ၣ်နၤ သံဘျီဃီတဲဝဲ, သွံၣ်လီၤပှီၤယုၢ်နီၤ ဖဲတဝီသးပှၢ်ဟံၣ်ပူၤန့ၣ်ဝဲ, ဝံၣ်ဖးရီဘၢကနၣ်ထံဝဲဒၣ်လံနၤဧၢ, အပှၤအဝဲဒုးဘၣ်ဒီး တၢ်လၢပဒူမ့ၢ်ဝဲပကွၢ်အိၣ်လီၤမးနီၤ, အဝဲဘၣ်ပလီၢ်သးလီၤနီၤ တဲပလီၢ်က့ၤဝဲပျဲၢ်သ့ၣ်တဖၣ်န့ၣ်ဝဲ. ခဲန့ၣ်ဘျီန့ၣ် ဖးတၢ်ဒုၣ်န့ၣ်နီၤ တနံၤဘၣ်တနံၤ သီဘၣ်တသီဘျီန့ၣ်နီၤ အဝဲန့ၣ်နၤဧၢ, ဒ်ယံာ်သးဒ်အၢထီၣ်လီၤတဲဝဲ. ကျီသံက့ၤဝဲဒီး ပှၤကညီတဂၤဘၣ်တဂၤ, တဂၤဘၣ်တဂၤနီၤ ပှၤလူၤတချုးဘၣ်တဲဝဲ, ပှၤလူၤဒီတဝီပှၤလူၤတချုးဘၣ်တဲဝဲ. ပှၤလၢခံဘျီဖးတၢ်ဒုၣ်န့ၣ်နီၤ, အိၣ်တ့ၢ်ဝဲဖးရီဘၢဒီးပှၤတဂၤခံဂၤလီၤန့ၣ် ပှၤဖးရီဘၢန့ၣ်ပျံၤဝဲဒၣ်လံနၤဧၢ. ဖးရီဘၢန့ၣ်တဲဝဲကဲ အဝဲဒုးကဲထီၣ်ဝဲကဲထီၣ်ဝဲ, ပကဘၣ်ဖျိးလီၤ ပကဘၣ်ဖျိးလီၤ. မ့ၢ်တဖျိးဝဲဒုးတညီဘၣ်နီၤ အဝဲပှၤတဂၤဒုးကဘၣ်အိၣ်ဒီးတၢ်သ့တၢ်ဘၣ်တမံၤမံၤလံ. တဝီသးပှၢ်တအိၣ်လၢၤဘၣ် ပပှၤဒီးသံအါထီၣ်လံတဲဝဲ. တဘျီန့ၣ် ဖးရီဘၢန့ၣ် ကၠီထီၣ်ဝဲဒီးကျိၣ်ဖိစ့ဖိန့ၣ်န့ၣ်နီၤ သုးတဒၢသးလၢတဝီဂၤန့ၣ်လီၤတဲဝဲ. ပှၤတဘျီန့ၣ်နၤ ဘၣ်ဃးလၢဖးတၢ်ဒုၣ်နီၤ အိၣ်ဝဲတဝီဃၢၤန့ၣ်တဲဝဲ, ဟးအီၣ်ဝဲသ့ၣ်ဒီးဝၣ်ဒီးသ့ၣ်ဒီးဝၣ်လၢ်ဒ်န့ၣ်လီၤတဲဝဲ. လၢမုၢ်ဆါခီန့ၣ်နီၤ ဆိကမိၣ်သးမုၢ်နၤခီဒုး ကလဲၤလီၤမၤဝံၤက့ၤဝဲဒၣ် ဖးရီဘၢဒီးပှၤသ့ၣ်တဖၣ်လီၤတဲဝဲ. တချုးကျီသံက့ၤဝဲဖးရီဘၢဒီးအသကိးသ့ၣ်တဖၣ်န့ၣ်ဘၣ်န့ၣ်နီၤ ကၠီၤကၠံၤဘိတဖၣ်န့ၣ် လၢတၢ်မံမီၢ်န့ၣ် တၢ်ဒုးမံမီၢ်အီၤ ကဲ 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 ဖးတၢ်ဒုၣ်ဧၢနီၤ ဖးတၢ်ဒုၣ်အဝဲအံၤန့ၣ်နီၤ ဘၣ်ဃးလၢတၢ်ဖံးတၢ်မၤဘျီညါအီၣ်မံၤလၢာ်လံ ဘၣ်မနုၤအဃိလဲၣ်, က့ၤမၤဂ့ၤမၤဝါထီၣ်က့ၤဝဲဒၣ်နဖါတံၢ် ဒီးနဖိသၣ်မုၣ်နီၤ ဒီးအမိၢ်ပၢ်န့ၣ် က့ၤထီၣ်နဒူနတဝီန့ၣ် က့ၤထီၣ်တဲကျၢၤဘၣ်က့ၤနတဝီသးပှၢ်န့ၣ် နဲၣ်က့ၤအကျဲန့ၣ်နီၤ ကထံၣ်ပူၤနၢကျဲဝဲလီၤ. သနာ်က့နဖိသၣ်မုၣ်ဒုးဘၣ်သ့ၣ်သ့ၣ်န့ၣ်မ့ၢ်နီၤ, အဝဲန့ၣ်ကကဲထီၣ်သးတၢ်တမံၤမံၤ သနာ်က့ခဲသးတဲတဘၣ်န့ၣ်ဘၣ် လၢခံမးသးကတဲပၠးနၤ, အဝဲဒီဖိတဘ့ၣ်အံၤန့ၣ် က့ၤပာ်ဃာ်နီၤ က့ၤထီၣ်နကစၢ်ဒူကစၢ်တဝီန့ၣ်, ဘၣ်ဃးလၢဖးရီဘၢၣ်တဃုအီၤတဘၣ်လၢၤဘၣ်. အဝဲန့ၣ်ဒီးပှၤသ့ၣ်တဖၣ်န့ၣ်နီၤ, ကၠီၤထီၣ်ဝဲတၢ်ဘိၣ်တၢ်စၢၤ ဒီးထီၣ်တမီၤဖျိးလီၤမၢ်လၢာ်လံတဲဝဲ. တဘျီန့ၣ်နၤ ဒ်သိးကၠီၤကၠံၤဖိတပၤန့ၣ် တဲထီၣ်ဝဲဖးတၢ်ဒုၣ်ဒ်န့ၣ်လီၤန့ၣ် ဖးတၢ်ဒုၣ်န့ၣ်တဲဝဲဒၣ်အ့ဟ့, ပှၤန့ၣ်မ့ၢ်အရ့ဒိၣ်လၢသးဂီၢ်လီၤ သးတမၤသံဘၣ်ဘၣ်ဒုးသးအိၣ်ကဲဝဲလဲၣ်. ဘၣ်ဃးလၢဖးရီဘၢၣ်တဂၤန့ၣ် မၤသံဝဲဒၣ်သးဖိသၣ်မုၣ်နီၤ ဖါတံၢ်မီၤဆိတဂၤန့ၣ်နၤ, ဒီးနီၢ်ဖီမိၢ်ပၢ်န့ၣ် မ့ၢ်ဒၣ်ဖးရီဘၢၣ်လီၤ. သနာ်က့န့ၣ် သးနၢ်ပၢၢ်လီၤ သးနၢ်ပၢၢ်လီၤ. လၢခံန့ၣ်ဒီး တၢ်ဒဲးဒိးတၢ်ဒဲးဘးတကစၢ်န့ၣ် နကထံၣ်ဘၣ်လီၤမ့ၢ်နီၤ ကသံဝဲဒၣ်ဖဲနမဲာ်ညါလီၤ ဘၣ်ကိၢ်ဘၣ်ဂီၤတဂ့ၤ. က့ၤထီၣ်မၤဂ့ၤမၤဝါက့ၤဘၣ်ဃးလၢပှၤသံတ့ၢ် နီၢ်ဖီမ့ၢ်ဂ့ၤ ဖါတံၢ်မီၤဆိဝဲမၤစၢၤနၤတဂၤန့ၣ်မ့ၢ်ဂ့ၤ, ဘၣ်ဃးလၢနီၢ်ဖီမိၢ်ပၢ်မ့ၢ်ဂ့ၤ က့ၤမၤဂ့ၤမၤဝါထီၣ်က့ၤ. အဲၣ်ဒိးတဲနၤဒ်န့ၣ်လီၤမ့ၢ်နီၤ ကနၣ် ကနၣ် ကနၣ်, သနာ်က့က့ၤန့ၣ်ဒီး ဘၣ်ဃးလၢသူၣ်သးအၢဒ်သိးကမၤသံမၤပှီၢ်တၢ်န့ၣ် ဆိကမိၣ်လီၤနီတမံၤတဂ့ၤ. က့ၤအိၣ်က့ၤ က့ၤမၤက့ၤတၢ်ဂ့ၤဒ်သိးယတဲနၤန့ၣ်, အဝဲသးတိစၢၤမၤစၢၤနၤန့ၣ် သ့ဒၣ်တထဲအံၤလီၤ. အိၣ်တ့ၢ်က့ၤလၢနကဘၣ်ပီၢ်ယၢ်လီၤက့ၤနသးဒီးမၤက့ၤတၢ်ဂ့ၤ, အဝဲမၤတဘၣ်ဘၣ်နီၤ, အဲၣ်ဒိးတဲနၤပှဲၤလီၤ. တဘျီန့ၣ်ဒီးဖးတၢ်ဒုၣ်န့ၣ်နီၢ်သးလီၤယလီၤဝဲ, ဖးတၢ်ဒုၣ်နီၢ်သးန့ၣ်ဒီး မုၢ်ဃံလီၤလီၤယဘီဘီဘီနီၤ, ဆိကမိၣ်က့ၤဝဲဒၣ်ဖိသၣ်မုၣ်နီၢ်ဖီန့ၣ် မဲာ်တမုာ်နါတမုာ်ဘၣ်နီၤ. တဘျီန့ၣ်ဒီး တဝံဒိၣ်ခံဃၢဘၣ် ကနၣ်ဝဲကၠီၤကၠံၤဖိတပၤန့ၣ် တၢ်ကတိၤလီၤတဲဝဲ. တဘျီလၢခံနၤက့ၤထီၣ်ဝဲလၢအကစၢ်တဝီလီၤတဲဝဲ. တသီဘၣ်တသီ, တသီဘၣ်တသီလီၤန့ၣ်ဒီး က့ၤထီၣ်တုၤဝဲထံကျိဖးဒိၣ်တဲဝဲ. ထိတဘ့ၣ်န့ၣ်တအိၣ်လၢၤဘၣ်တဲဝဲ. အ့ဟ့ၣ် ထိတဘ့ၣ်လဲၤဝဲလဲၣ်. အပှၤတၢ်သီအါထီၣ်ဒ်န့ၣ်လီၤဒီး ပှၤကဆိကမိၣ်လၢထိကစၢ်တအိၣ်လီၤဒီး မ့ၢ်ပှၤဒူဖိတဝီဖဲခံကျီဂၤဒီးတဲတဘၣ်အီၤနၤ. ပှၤမၤတဘၣ်အီၤနၤဧၢ, မ့ၢ်ကျီထိဒုးတၢ်ဆၢကတီၢ်ဒုးကယံာ်တစဲးဖိ, ကျီန့ၢ်ဝဲတကွံဖုဖးဒိၣ်ခံဖုတဲဝဲ, ကျီဒ်သိးဝဲန့ၣ်နီၤ သွဲၣ်ကၠူဝဲခိၣ်ဒီးန့ၣ် တုၢ်ဖျိဝဲဒၣ်ဝၣ်ခီဝၣ်ခီတဲဝဲ, လီၤဝဲဒၣ်ဒ်သိးတကွံဖုန့ၣ်မ့ၢ်နီၤ, ဒုးထီၣ်ဝဲဒီးတကွံဖုန့ၣ်နၤဧၢ, ဝၣ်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 တဖျါဝဲဒၣ်တုၤဝဲထံကျိဝၣ်ခီတဲဝဲ, ခဲန့ၣ်ပျၢ်လီၤထွံကွံာ်ဝဲတကွံဖုခံဖုန့ၣ်နီၤ, ခဲန့ၣ်ထီၣ်က့ၤဝဲဒၣ်ဖဲပှၢ်ဖိတဘ့ၣ်န့ၣ်လီၤနီၤ, ထီၣ်ထီၣ်တဖျါဝဲဒၣ်ကွၢ်ကၠိတဝီဖျါလီၤယလီၤ, ကွၢ်ကၠိတဝီဖျါလီၤန့ၣ် ပှၤဒူတဝီကွၢ်လီၤတဂၤ, တဂၤတဂၤတဂၤ, တဂၤဖးတၢ်ဒုၣ်မုၢ် တဝီသးပှၢ်ဟဲဃုတဘၣ်ထီၣ်ကဘၣ်မ့ၢ်ပှၤတဂၤဒီးတဲတဘၣ်ဘၣ်နၤ, ကွၢ်တဘျီဒၣ်ပှၤဒူဖိတဝီဝဲတဝီသးပှၢ်ဒီး ကျုလိကါလါဒၣ်ဧၢ ဒီးဖျီၣ်ဖိဒိၣ်, နၤန့ၣ်ဖးတၢ်ဒုၣ်မ့ၢ်ယၤနၤ, ဖါတံၢ်ဧၢ သးအံၤဖးတၢ်ဒုၣ်လီၤ အ့ ဒီးတဝီသးပှၢ်ဒီးပှၤဒူဖိတဝီဖိဒီး လဲၤဃုနသုဒီးဒီဒူၣ်ဒီထၢဒီးနထံၣ်အီၤ, ဒီးတဲဘၣ်လဲၤဃုပှၤဖျီၣ်, ဟးဃုဘၣ်ဖဲပတဝီအံၤ လၢထံကျိဝၣ်ခီန့ၣ်နီၤ မ့ၢ်တုၤဖဲလဲၤတုၤဖဲလီၤတဲတဘၣ်ဘၣ် သနာ်က့ဒီးတဝီသးပှၢ်ဒီးပှၤသ့ၣ်တဖၣ်လဲၤဃုသးသးတထံၣ်လဲၣ်နၤ, အပှၤတဲဘၣ်ဝဲနၤဖိဒိၣ်တဲဝဲဒၣ်, အဝဲတဟးက့ၤထီၣ်ဒံးဘၣ် ဃုနသုနၤ, ဘၣ်ကိၢ်ဘၣ်ဂီၤထီၣ်နတဝီလီၤ နဝီလီၤတဲဝဲဒၣ် တဝီသးပှၢ်န့ၣ် ဖးတၢ်ဒုၣ်န့ၣ်ကနၣ်ယၢ်ခီယၢ်ခီလီၤ ဂၤတပာ်သ့ၣ်ညါသးလၢၤဘၣ်နီၤ တဘျီန့ၣ်နၤ, က့ၤထီၣ်လီၤတဲဝဲ, ပှၤဒူဖိတဝီတဝီသးပှၢ်န့ၣ် သံကွၢ်သံဒိးတၢ်တၢ်ကတိၤချုးထီၣ်ယံၤဘၣ်နီၤ, မၤသးဝဲသူၣ်တအိၣ်သးတအိၣ်တၢ်နီတမံၤဘၣ်ဖးတၢ်ဒုၣ်န့ၣ်, ထိလီၤခိၣ်လီၤန့ၣ်နီၤ က့ၤထီၣ်ဝဲဒၣ်လၢအကစၢ်တဝီန့ၣ်လီၤတဲဝဲ, က့ၤထီၣ်တုၤလၢအကစၢ်တဝီလီၤဒီး တၢ်န့ၣ် မ့ၢ်ဘၣ်တဲနီၤ မုၢ်ဒီးဘၣ်ထီၣ်ယံၤ တဝီသးပှၢ်န့ၣ် ဟးဃုအီၤန့ၣ် မ့ၢ်ဘၣ်တဲနီၤ ဝးလၢာ်လံမ့ၢ်နီၤ, လဲၤလီၤဖဲတဝီဖဲ ပကတဲမးနီၤ တၢ်ကဲထီၣ်သးဒီးပှၤမၤသံဖိသၣ်မုၣ်တဝီလီၤန့ၣ် တဝီသးပှၢ်န့ၣ်လဲၤတုၤ, ဖးတၢ်ဒုၣ်တဝီသးပှၢ်န့ၣ်နီၤ သနာ်က့ဘၣ်ဒီးပှၤတဝီဖဲန့ၣ် ကတဲဘံၣ်တဲဘၢတဲလီၤမၢ်က့ၤဒီး တဲပူၤခိၣ်တနီၤယၤဒီးတဲတဘၣ်ဘၣ် သနာ်က့တုၤလၢပှၤထံၣ်ထီၣ်ဖးတၢ်ဒုၣ်လီၤန့ၣ် ပှၤဒူဖိတဝီဖိနၤ လၢဃုာ်ဒီးတပှဲၤဖိနဲၣ်ဖိသီခီပၤဒိၣ်နၤက ပလူပလါပလူပလါနၤ, ဖးတၢ်ဒုၣ်န့ၣ်က့ၤဘျီဃီလၢဖံယၤန့ၣ်ဒီး တဝီသးပှၢ်န့ၣ်သ့ၣ်ညါဝဲလၢဖးတၢ်ဒုၣ်ဟးက့ၤလံနီၤ ဖါတံၢ်ယၤတပၣ်လၢၤဘၣ်, ဒီးအဝဲပကတဲမးနီၤ နီၢ်ဖီတပၣ်လီၤန့ၣ်တဲဝဲ, ပှၤလဲၤထီၣ်ဒီဒူၣ်ဒီထၢနၤဧၢ, ဖးတၢ်ဒုၣ်န့ၣ်တဲတကိးတၢ်သီခါဖးဒိၣ်တပၤနီၤ တဲပျးဝဲတတီတတီတတီနီၤ, သီခါဖးဒိၣ်တဲဝဲ, အဝဲဒၣ်ဘၣ်ထီၣ်ကၠီၤကံၤတပၤန့ၣ် ကွၢ်နသးကညီၤဒီးတိစၢၤမၤစၢၤနၤယံၤ ခံမံၤတမံၤန့ၣ်နီၤ နလၢာ်န့ၣ်အိၣ်ဒီးလၢာ်ပံလၢာ်ကျၢၤလၢာ်ဂ့ၤလၢာ်ဝါတဖျၢၣ်လီၤ တိစၢၤမၤစၢၤနၤတဝံၣ်တဝးဒီးယံၤ, အဝဲမၤတဘၣ်ဘၣ်နီၤ ဆိကမိၣ်သးဒီးတဘျီညါဒုးတထံၣ်နသုလၢၤဘၣ်, မ့ၢ်ကဲထီၣ်သးဒ်လဲၣ်တဲတဘၣ်ဘၣ်, အဝဲဘၣ်ပာ်က့ၤတမံၤဒီးယံၤ, နီၢ်ဖီဒီးမိၢ်ပၢ်ဒီးဖါတံၢ်မီၤဆိတဂၤနာ်က့သ့ၣ်န့ၣ်, လၢညါတဃၣ်နီၤ မ့ၢ်တၢ်ဒဲးဘးအိၣ်ပာ်ဒီးဖးရီဘၢၣ်ကဲထီၣ်သး တတီၤတီၤလီၤဂာ်ဒ်သိးတၢ်ဒဲးဘးဂိၤလဲၤဝဲဒီးတဲတဘၣ်ဒီးယံၤဘၣ်, အဝဲပထံၣ်ကၠိကွၢ်ကၠိတဖျါဒီးဘၣ်ပာ်ဒ်လီၤ, နာ်က့သ့ၣ်န့ၣ်, အဝဲတမၤတဘၣ်ဘၣ် နကွၢ်လီၤကၠိလၢတၢ်ပျီန့ၣ် တဝီသးပှၢ်ထီၣ်လံတဲဝဲ, ဖးတၢ်ဒုၣ်န့ၣ် ကွၢ်ကၠိတၢ်လၢတၢ်ပျီန့ၣ်ဒီး တဝီသးပှၢ်ဒီးပှၤဒူပှၤတဝီဝဲတၢ်မၤပလူပလါပလူပလါနၤ, ဧၢဒီးဖျီဖိဒိၣ် အံၤဒီးလီၤဃဲၤလီၤကအိၣ်လၢပျီမုၢ်နၤ, အပှၤဖါတံၢ်တဝီသးပှၢ်ဧၢ တၢ်ဂ့ၢ်ဝဲဒုးပှၤ တသံဘၣ်လိၣ်တကဲဒီးယံၤလီၤ, အပှၤတဲပျးဝဲဖါတံၢ်တဘျီဝဲ, တဘျီန့ၣ် ဖးတၢ်ဒုၣ်န့ၣ် စံးပျးဝဲတတီၤတတီၤတတီၤလီၤန့ၣ်နီၤ, ဖဲတဝီသးပှၢ်ဖးတၢ်ဒုၣ်မၤသံ ဖဲတဝီသးပှၢ်လးခီဒီးပှၤဒူပှၤတဝီအပျဲၢ်သ့ၣ်တဖၣ်န့ၣ်တဲဝဲ, တၢ်န့ၣ်တဲဘံၣ်တဲဘၢတဲလီၤမၢ်က့ၤဝဲဒ်န့ၣ်မ့ၢ်နီၤ, ဘၣ်မနုၤအဃိလဲၣ်န့ၣ်, ဖးတၢ်ဒုၣ်န့ၣ်နီၤ စံးပျးလီၤတဝီသးပှၢ်နၢ်ပၢၢ်လီၤ လဲၤလီၤကးသံကွၢ်သံဒိးနၤနာ်က့သ့ၣ်န့ၣ်, ပှၤဒူပှၤတဝီဘၣ်နီၤဒုးကသ့ၣ်ညါဝဲလီၤ ကထံၣ်ထွဲဝဲလီၤ တဲပျးဝဲတဘူၣ်ဘၣ်. သနာ်က့ဒီးတဝီသးပှၢ်ဒီးအဝဲသ့ၣ်တတီၤထီၣ်ဝဲတဝီသးပှၢ်တသီဒီးယ့ၢ်ဘၣ် တဝီသးပှၢ်န့ၣ်ဘၣ်တၢ်မၤသံအီၤ တဲပျးအီၤ တဲပျးဝဲဒ်န့ၣ်မ့ၢ်နီၤ. တဝီသးပှၢ်ဒီးဖဲဖးတၢ်ဒုၣ်တဝီန့ၣ် တဲထီၣ်က့ၤကဲ အဝဲမၤတဘၣ်ဒီးယ့ၢ်ဘၣ် အဝဲဒၣ်တၢ်ဖိဒိၣ် တလိၣ်ဟးလီၤနီၢ်ကၠူၣ်လီၤတဂ့ၤနီၤ အိၣ်ဝဲဖဲအံၤ တၢ်မ့ၢ်ကွဲမ့ၢ်လွဲနၤတမံၤတမံၤဂ့ၤန့ၣ် တလိၣ်ဟးနီၢ်ပူၤလီၤဘၣ်မ့ၢ်နီၤ. ပှၤတဘူၣ်ဒီးတဝီအံၤဒီး ပကဘၣ်အိၣ်ကတဲာ်ကတီၤသးလၢတၢ်အၢတၢ်သီကနူၤလီၤ. ဘၣ်အိၣ်ခိးသဂၢၢ်တၢ်အၢတၢ်သီကနူၤလီၤ ခါဆူညါန့ၣ် ကဘၣ်ဒီသဒၢဒီးယ့ၢ်လီၤ. တဘျီန့ၣ် သီခါဖးဒိၣ်တဖၣ်န့ၣ်နီၤ တဲထီၣ်ဝဲဒၣ်ဖးတၢ်ဒုၣ်န့ၣ် တမ့ၢ်ဘၣ် နဝဲဒၣ်တဝီဖဲအဝဲဒီးမၤတဘၣ်ဘၣ် နကူထီၣ်ကၤထီၣ်က့ၤတပှဲၤပှၢ်န့ၣ် မ့မ့ၢ်ဒီးကူကၤတပှဲၤပှၢ်မ့ၢ်လီၤဒီးကူထီၣ်ကၤထီၣ်က့ၤနဲၣ်ပှၢ်န့ၣ်ဝံၤလီၤ အိၣ်က့ၤဝဲဖဲအံၤ သးဒုးဘၣ်ဒီးသးကူကၤထီၣ်တၢ်ဘီဒံးဘၣ်နီၤ သးကအိၣ်ဆိကတကၠိတလီၢ် သးကဘၣ်မၤဂ့ၤမၤဝါဝဲနီၢ်ဖီ ဒီးမိၢ်ပၢ်လီၤယ့ၣ်နၤ အၢယၤအၢယၤ စးထီၣ်ဖဲန့ၣ်တဘျီန့ၣ်နီၤ ဖးတၢ်ဒုၣ်န့ၣ် မၤဂ့ၤမၤဝါက့ၤဝဲနီၢ်ဖီဒီးပၢ်နီၤ ဝံၤဝဲတတီၢ်လီၤန့ၣ် မၤဂ့ၤမၤဝါဃုာ်ဝဲဒီး ပကတဲဘၣ်နီၤ ဖါတံၢ်မီၤဆိနၤတဲဝဲ ရဲၣ်န့ၢ်ဝဲထံနီၤ ဒုးနဲၣ်ဝဲကျဲမိၢ်မိၢ်နီၢ်နီၢ်တဲဝဲ လၢခံဘျီန့ၣ် ဖးတၢ်ဒုၣ်န့ၣ်နီၤ လဲၤအိၣ်က့ၤဝဲဒၣ်ဖဲ အဝဲသထ့နီၢ်ဖီဟံၣ်န့ၣ်တဲဝဲ လဲၤအိၣ်က့ၤဝဲတနံၤဘၣ်တနံၤ တသီဘၣ်တသီလီၤန့ၣ်နီၤ ပှၤတၢ်တနံၤန့ၣ် ဘၣ်လၢလါပှဲၤတဲဝဲ လါပှဲၤလီၤဒီး ပှၤလဲၤထီၣ်မၤဘူၣ်မၤဘါတၢ်လၢဃိလၢဖၠၣ်မတၤဝံၤလၢာ်လီၤဒီး တၢ်န့ၣ်နၤ ဖးတၢ်ဒုၣ်န့ၣ် ဟးက့ၤလီၤတုၤဖဲဟံၣ်ဒီးယ့ၢ်လီၤတဲဝဲ ပှၤမၤသးဟံၣ်လၢတနံၤညါ မ့ၢ်တၢ်နၢမူရၤလဲၣ်နီၢ်ဖီဟံၣ်တဲဝဲ တၢ်နၢမူန့ၣ်နီၤ နၢမူဒ်သိးပကတဲမးနီၤ ကၠီၤကၠံာ်တဖၣ်န့ၣ် အစိကမီၤအသိးဟီၣ်နၢမူနီၤယလီၤတဲဝဲ. ပှၤတဘျီန့ၣ်နၤ အဝဲကွၢ်ကိၢ်ကွၢ်ဃၢၤဝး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 နီၤ ထံၣ်ဒုးထံၣ်တၢ်နီတမံၤဘၣ်တဲဝဲ. တၢ်နၢမူဂၤသူၣ်ကၢ်သးဘဲလီၤယလီၤနီၤ ပာ်လီၤဝဲထၢၣ်တဖျၢၣ်ဒီးအလၢာ်န့ၣ်တဲဝဲ. တဘျီန့ၣ်တီၢ်ဒီးကမံဆၢကတီၢ်န့ၣ်တဲဝဲ နၢ်ဟူထီၣ်ဝဲလၢတၢ်ကိးကၠိအသီၣ်တခါတဲဝဲ. အၢ ကၠီဧၢ, အၢ ကၠီနီၤ, အၢ ကၠီလီၤန့ၣ်သီၣ်ဘၣ်, တၢ်ဂၤလီၤဂာ်နီၢ်ဖီကလုၢ်လဲၣ်နၤ, ဂ့ၤထၢၣ်မးရီဒီး ဂ့ၤထၢၣ်ရီဘျီဒ်နီၤ ပှၤတဘျီန့ၣ်နၤ အုၣ်ကွၢ်ဃီၤဒ်ဘၣ်ဝဲနီၢ်ဖီန့ၣ်, ဝ့ၢ်နီၢ်ဖီတဂၤမ့ၢ်နၢမူဒၣ်မ့ၢ်ဧါနၤ ခိၣ်သၣ်ဃံန့ၣ် ဆီဝဲဒၣ်ဖီဝါဝါန့ၣ်တဲဝဲ. အ့ ဒီးဖျီၣ်ဒ့မုၣ်, ဒီးမၤဂ့ၤမၤဝါနၤဝံၤလံဒီး တၢ်တခီလီၤတၢ်အံၤနဟဲက့ၤဒီး နသံလံတမ့ၢ်ဧါနၤ. သးဒုးသးသံလံကၠီဧၢ, သးမိၢ်ဒီးသးပၢ်ဒီးသးအံၤနီၤ ဘၣ်မနုၤဃိလဲၣ် ပဝဲအံၤ ပကဲထီၣ်ဝဲဒၣ်ထူကစၢ်စ့ကစၢ်လံ. တၢ်ဂ့ၢ်တၢ်ကျိၤအံၤ ဒဲမုၣ်ကတဲပျးနၤ, ဖဲသးမိၢ်သးပၢ်န့ၣ်နီၤ ဟးက့ၤထီၣ်ကၠီၤဝဲဒၣ်ကျိၣ်ဖိစ့ဖိဆၢကတီၢ်န့ၣ်, ပှၤန့ၢ်အတၢ်တဝံၣ်တဝါဒီးက့ၤဖးညါ, အိၣ်တ့ၢ်ယတဝံၣ်တဝါတၢ်ထူးတၢ်တီၤ, ဘၣ်ဃးဒီးတၢ်မျၢ်ပလဲသ့ၣ်တဖၣ်န့ၣ် အိၣ်ဒီဒူၣ်ညါ. သးပၢ်န့ၣ်သ့ၣ်ညါဝဲလံနီၤ တၢ်ဂ့ၢ်ကကဲထီၣ်သးဒ်အဃိန့ၣ်, အဝဲန့ၣ်မ့ၢ်နီၤ သနာ်က့ခိၣ်လီၤဘံၣ်ခိၣ်လီၤဘၢဝဲအကျိၣ်ဖိစ့ဖိ, ဖဲတဝီလးခီထံဖိကျိဝၣ်ခီ, န့ၢ်ကဒါလၢပကတဲမးနီၤ ပှၢ်ဖိတဘ့ၣ်န့ၣ်နၤ, မၤသးအဝဲဒၣ်တဝးကျဲကျဲန့ၣ်ဝဲ, အိၣ်ဒီးသ့ၣ်ဖးဒိၣ်ဖဲတခိၣ်, ပကဲထီၣ်ထူကစၢ်စ့ကစၢ်နီၤ ဘၣ်အိၣ်ခိးဝဲထူကစၢ်စ့ကစၢ်ဖဲလီၤ. သနာ်က့သးမိၢ်ဒီးသးပၢ်န့ၣ် ဒီးသးန့ၣ်ထံၣ်လိာ်သးလံ, ပကဲထီၣ်ထူကစၢ်စ့ကစၢ်နီၤ, ပတမ့ၢ်ဝဲဒၣ်ပတၢ်နီၤ နါထံတၢ်ဝံတၢ်နါသရဲတခးသ့ၣ်တဖၣ်န့ၣ်ဘၣ်. ပဝဲပမၤတၢ်ဘူၣ်တၢ်ဘါ ပအိၣ်မူခါန့ၣ် မၤတၢ်ဘူၣ်တၢ်ဘါအါလၢာ်ဒီးယ့ၣ်, အဝဲကျိၣ်ဖိစ့ဖိသ့ၣ်တဖၣ်န့ၣ် ပအိၣ်ခိးက့ၤနီၤ ပကဲထီၣ်ထူကစၢ်စ့ကစၢ်လီၤ. အဝဲအံၤဒီးမၤတဘၣ်ဒီးယ့ၣ်တဘၣ် နဲဟီဒီးနမ့ၢ်ပှၤကညီလၢခိ, သးဝဲအံၤမ့ၢ်ဒၣ်ပှၤကညီလၢပျုၤလီၤနီၤ နာ်က့ဒီးဘၣ်ဃးလၢလါဒိၣ်လါထီဒုး ကဲအိၣ်တကိးနၤတဘျီဘျီကၠီ. အၢယၤအၢယၤ ပှၤတဘျီန့ၣ်နၤ တုၤလၢသ့ၣ်ညါက့ၤဝဲနီၤ နီၢ်ဖီဒီးမိၢ်ပၢ်န့ၣ် ကဲထီၣ်ဝဲထူကစၢ်စ့ကစၢ်တဲဝဲ, အိၣ်ခိးဝဲဒၣ်ထူအိၣ်ခိးဒၣ်စ့မ့ၢ်နီၤ. လၢခံဘျီန့ၣ်နီၤ ပှၤမံမီၢ်ဒီးတဲဝဲ ကၠီၤကၠံာ်တဖၣ်န့ၣ်တဲအီၤဒ်လဲၣ် အဝဲနကဘၣ်ဃုက့ၤတၢ်ဂ့ၤတၢ်ဝါနီၤ, နကဘၣ်အါထိးစ့ယါလၢသံၣ်ဖိပှၢ်ပူၤလီၤ ဖါတၢ်ဒုးဧၢ, ကူထီၣ်ကၤထီၣ်က့ၤတၢ်ဝါန့ၣ်မ့ၢ်နီၤ, ဃုက့ၤတၢ်ဂ့ၤတၢ်ဝါ, စးထီၣ်တနံၤညါခဲမုၢ်ဆ့ၣ်န့ၣ်နီၤ သ့လံ. အဝဲအံၤဘၣ်မနုၤဃိလဲၣ် နမံၤနသၣ်ကဒိၣ်ထီၣ်, နမံၤနသၣ်မ့ၢ်ဒိၣ်ဘျီန့ၣ် လၢခံန့ၣ် နဒုၣ်ဒါကတုၤအိၣ်နၤနာ်က့သ့ၣ်န့ၣ်, အဝဲဘၣ်ကိၢ်ဘၣ်ဂီၤတဂ့ၤမ့ၢ်နီၤ, တၢ်ဂ့ၤတၢ်ဝါသ့ၣ်တဖၣ်န့ၣ် ကဒီသဒၢစၢၤနၤခဲလၢာ်လီၤ. နလၢဖျၢၣ်န့ၣ် ဟ့ၣ်လီၤပှၤညီနီတဂၤတဂ့ၤ ပာ်ဃာ်အီၤနီၤ. ကၠီၤကၠံာ်တဖၣ်န့ၣ် တဲထီၣ်ဝဲဒ်န့ၣ်လီၤန့ၣ် ဒီးစးထီၣ်ဝဲန့ၣ် တုၤလၢမုၢ်ဆ့ၣ်ဝီလီၤန့ၣ် တဲဝဲ ဖါတၢ်ဒုးန့ၣ် ကူကၤထီၣ်က့ၤတၢ်ဝါတဲဝဲ, ကူတၢ်ဝါတဘျီဘျီတကူဂၤဘျီဘျီဒ်န့ၣ်နီၤ, တဘျီန့ၣ်နၤ လဲၤဃ့ထီၣ်န့ၢ်ဝဲဒၣ် ဖဲလၢသီခါဖၠၣ်တပျံၤတဲဝဲ, တဘျီန့ၣ်နၤ ပှၤမၤသးနးဖဲနီၤ, လဲၤထီၣ်မၤဘူၣ်မၤဘါလၢဖၠၣ်မုာ်ဘၣ်, ယံာ်ထီၣ်ယံာ်ထီၣ်နၤ ပှၤလၢခံဘျီနီၤ ဖါတၢ်ဒုးန့ၣ် ပှၤကွၢ်န့ၣ် ဖျါအိၣ်ဒီးဟံးတဲဝဲ အိၣ်ဒီးဟံးဘျီန့ၣ်နၤ တဘျီန့ၣ်နီၤ လီၤဂာ်သ့ၣ်ညါတၢ်နီၤ ထံၣ်တၢ်နီၤ လီၤဂာ်ဒီးပှၤထံၣ်တၢ်ခံကတၢၢ်ဒ်န့ၣ်တဲဝဲ, ပှၤတၢ်တနံၤန့ၣ် မုၢ်ဂၤန့ၣ်နီၤ ကျီၢ်လီၤမးခံဒုတဲဝဲ, မုၢ်ဂၤကျီၢ်လီၤမးခံဒုလီၤန့ၣ်နီၤ ဟးဃုလဲၤလိၤလီၤဘှံးလီၤတီၤတဲဝဲ, ဆ့ၣ်နီၤအိၣ်ဘှံးအိၣ်သါဒီးဒီမိၢ်ဝၤခံဂၤဖဲတဝီဃၢၤန့ၣ်, ဘၣ်လၢဖါတၢ်ဒုးန့ၣ် လဲၤထီၣ်လၢဖၠၣ်န့ၣ် ဟဲက့ၤနီၤ, ဟဲက့ၤလၢကျဲန့ၣ် နးယၤဖဲဃဲ ဃဲဃဲဃဲနၤ, ပှၤဖါတၢ်ဒုးကွၢ်လီၤဝဲန့ၣ် သ့ၣ်ညါဝဲလီၤနၤ အပှၤတမ့ၢ်ဘၣ်နၤ, မုၢ်ဂၤဖါတံၢ် သုတၢ်အံၤသုဟးဃုမနုၤလဲၣ်နၤ, အပှၤဖိဒိၣ်ဖါတၢ်ဒုးဧၢ, နၤတဘျီညါနၤဒီးဖဲကူတၢ်ကၤတၢ်ဝါဒီး, ပှၤတဲတဘၣ်ဘၣ်နၤ ဖိဒိၣ် ကျီၢ်ခံဒုဟးဃုညါဒီဒီနံၤနၤ, မုၢ်လီၤယၢၤဘီဘီဒ်အံၤ တထံၣ်ဘၣ် မ့ၢ်လဲၤဖဲလဲၣ်က့ၤဖဲလဲၣ် ကျီၢ်ဒီးတအါထီၣ်က့ဘၣ် အိၣ်ဒီးခံဒုဒီးယ့ၢ်လီၤ, မ့ၢ်လဲၤလီၤမၢ်ဒ်လဲၣ် မၢ်န့ၣ်တသ့ၣ်ညါလီၤယ့ၢ်ဘၣ် ကဲကဲ မ့မ့ၢ်ဒ်န့ၣ် နအဲၣ်ဒိးထံၣ်က့ၤနကျီၢ်ဧါနီၤ မုၢ်ဂၤဖါတံၢ်, အဲၣ်ဒိးထံၣ်ဝဲယၤဖိဒိၣ်, မ့ၢ်ထံၣ်န့ၣ်အိၣ်ခိးနီၤ, တဘျီန့ၣ်ဖါတၢ်ဒုးန့ၣ် ဆၢထၢၣ်ဂၢၢ်တ့ၢ်နီၤ, ဘံၣ်လီၤမဲာ်တဖျၢၣ်ဖိနီၤ, ပှၤကၠီၣ်ထီၣ်ဝဲမဲာ်လီၤန့ၣ်, ကဲမုၢ်ဂၤနကျီၢ်န့ၣ်, လီၤဝဲဒၣ်လၢတဝီလးခီတပၤန့ၣ်မ့ၢ်နီၤ, လီၤဖဲတဝီလးခီတပၤန့ၣ် နကျီၢ်န့ၣ် အဝဲလီၤမံၤထီၣ်ကယီယီလံ ကျီၢ်န့ၣ်လီၤမံၤဒ်န့ၣ်လီၤ နဘၣ်ကၢတံၢ်နီၤ တလိၣ်ဟးပျၢ်လၢပှၢ်ကျါအါတဂ့ၤ, သနာ်က့နလဲၤဖဲတဝီဆၢလၢ်န့ၣ်မ့ၢ်နီၤ, အိၣ်ဒီးထံကျိဖိဖဲန့ၣ်တဘိ, နကထံၣ်လီၤနီၤ နကျီၢ်ခံဒုအိၣ်ဖဲလီၤ, သနာ်က့တၢ်လီၢ်တီၤန့ၣ် အိၣ်ဒီးနီၣ်လါတကွဲးဖိ ကျီၢ်ခံဒုန့ၣ် အီၣ်ဝဲနီၣ်ဖဲန့ၣ်လီၤ. အပှၤတဘျီန့ၣ်နီၤ ဖါတၢ်ဒုးတဲထီၣ်ဝဲဒ်န့ၣ်လီၤဒီး, မုၢ်ဂၤဒီးဖါတံၢ်ကနၣ်ထံဝဲဒၣ်လံနၤဧၢ အပှၤတမ့ၢ်ဘၣ်နၤ ဖိဒိၣ်မ့ၢ်မ့ၢ်ဧါဒီး, လဲၤဃုဒီးနဖါတံၢ်အိၣ်တနံၤတထံၣ်ဒီး, ထံၣ်လီၤထံၣ်လီၤထံၣ်လီၤ နၤအီၣ်ယၤလဲၤကွၢ်ကွၢ်တဝဲ, သးက့ၤလီၤနီၤ လဲၤကွၢ်ကွၢ်သုထံၣ်လီၤဖိ အဝဲမုၢ်ဂၤဖါတံၢ်တဝဲ, ဖ တၢ်ဒုးန့ၣ် တအိၣ်လီၤခိၣ်ဘျီန့ၣ်နၤ က့ၤလီၤတဝဲ. ပှၤမုၢ်ဂၤတဖါတံၢ်ဂၤနၤ ပှၤနာ်အီၣ်ကဲးကဲး တနာ်အီၣ်ကဲးကဲးနၤ ပှၤမၤသးလၢအဝၤတဂၤတဲဝဲ ကဲကဲကဲ လဲၤကွၢ်ကွၢ်တဘျီဖိ, ဖါတၢ်ဒုးတဲတၢ်ခါအံၤ တတဲကြီတၢ်ဘၣ် တဲတၢ်တၢ်မ့ၢ်တၢ်တီလီၤ ပှၤတကြီလံၣ်အီၣ်ကြီတၢ်ဘၣ်နၤ. တဲလိာ်သးဘၣ်နၢ်ဘၣ်နၢ် ဒီမါဝၤခံဂၤလီၤနၤ လီၤလီၤ တအိၣ်ထံဖိကျိတဘိဒ်သိး ဖါတၢ်ဒုးတဲန့ၣ်ဝဲ, ထီၣ်ဝဲဒၣ်လၢမဲာ်ညါတကိးထံၣ်အီၤန့ၣ်, ကျီခံဒုန့ၣ်နၤ ဆ့ၣ်နီၤအီၣ်ယၤနီၣ်ညဲ ညဲညဲညဲနၤ ပှၤတၢ်ကွၢ်ထံဝဲသ့ၣ်နီၤယံၤတဝဲ, သနာ်က့အိၣ်ဒီးပျံၤမူနီၢ်လီၤနၤ. ပှၤခံဂၤန့ၣ် တုၤလၢထံၣ်ထီၣ်ဝဲကျီခံဒုမိၢ်ထီၣ်ဘျီန့ၣ် တၢ်က့ၤပိာ်ဝဲသ့ၣ်ခံညီကၢ်က့ၤနီၤယံၤလီၤတဝဲ. အပှၤတမ့ၢ်ဘၣ်နၤ ပှၤဖုပှၢ်, တၢ်ဖိဒိၣ်ဖါတၢ်ဒုးဂၤတဘျီညါ တဲတၢ်တီလဲၣ်နၤ. အမၤတၢ်ဂ့ၤတၢ်ဝါဒုးတဲတၢ်တီဝဲယၤ. စးထီၣ်ဖဲအဝဲတူၢ်ဘၣ်ဝဲနီၤ နကွၢ်မး, ဟဲက့ၤမၤက့ၤတၢ်ဂ့ၤတၢ်ဝါလီၤ နကွၢ်မၤဘူၣ်မၤဘါဆူၣ်မး, အဝဲဘၣ်ဒီးထံၣ်ကြီတၢ်ခံကထၢဒီးတဲတဘၣ်ဘၣ်နၤ. အိ မ့ၢ်ဒီးယ့ၤ မ့ၢ်ဒီးယ့ၤ, အဝဲဘၣ်ဒီးကဲထီၣ်ကျီသရၣ်တဂၤဒီးတဘၣ်ဘၣ်. ခိးကွၢ်ဝဲယၤနၤ. ပှၤလၢခံဘျီန့ၣ်ဒီး ဖါတၢ်ဒုးန့ၣ် တဲဝဲနီၤ အိၣ်ဝဲမၤသးတဘျုးနံၣ်ညါတဲဝဲ. ပှၤဒွးတၢ်တီနၤ, ဒ်သိးပကတဲမးနီၤ ပှၤတၢ်လီၤမၢ်မ့ၢ်ဂ့ၤနီၤ, ဒ်သိးတၢ်လီၢ်တီၤန့ၣ် အိၣ်ဒီးကစူၤကစၢ်မ့ၢ်ဂ့ၤနီၤ, ဖါတၢ်ဒုးန့ၣ်နီၤ လဲၤဟ့ၣ်အီၤလၢတၢ်သိၣ်တၢ်သီနီၤ ဖဲယါတယါနၤ ပှၤမၤသးဒ်သိးတၢ်လီၢ်တီၤနီၤ အကစၢ်တအိၣ်လီၤတဲဝဲ. ဒ်သိးဘၣ်နီၤနီၤနီၤ, တၢ်လီၢ်လၢပကတဲမးနီၤ ဒ်သိးပှၢ်ပူၤနီၤ ပှၤလဲၤဃုအီၣ်ဃုအီၣ်ဒ်သိးတၢ်ဂဲၤပှၤညီသ့ၣ်တဖၣ်န့ၣ်တဲဝဲ. ဖါတၢ်ဒုးမ့ၢ်လဲၤဃုတၢ်ဂ့ၤတၢ်ဝါတၢ်လီၢ်တီၤန့ၣ် ဒီးလၢခံတၢ်ဂဲၤကျီပှၤညီလီၤတဲဝဲ. ဖါတၢ်ဒုးန့ၣ်မံၤဒိၣ်ထီၣ်လံနီၤ, မံၤဒိၣ်ထီၣ်ဒ်လဲၣ်န့ၣ်နၤ, ပှၤဘၣ်ဃးလၢပှၤဆိးက့ဆါဘီနီၤ ဖိသၣ်ကလူးကလါနၤ, ပှၤဘံၣ်လီၤမဲာ်ဖီၣ်ဝဲဖိသၣ်ဃံနၤဧၢ, ဒ်သိးဒုးအီဝဲဒီးထံမတၤနီၤ တၢ်ထုကဖၣ်န့ၣ်တဲဝဲ ပှၤဘျါကဃဲလီၤယ့ၢ်လီၤတဲဝဲ. ဖါတၢ်ဒုး ဖါတၢ်ဒုးနီၤ ဝံၤတဘျီန့ၣ်နၤဧၢ မံၤဟူသၣ်ဖျါထီၣ်လံတဲဝဲ. မံၤဟူသၣ်ဖျါဘျီန့ၣ်တဲဝဲ တဝီလးခီတပၤန့ၣ်နၤဧၢ တဲဝဲဒၣ် မၤသးဖါတံၢ်ဂၤန့ၣ်နီၤ, အဝဲဒၣ်န့ၣ် အဲၣ်ဒိးတဲအထူဘိၣ်တဘိၣ်ဒီးယ့ၢ်တဲဝဲ ထူဘိၣ်တဘိၣ်တမ့ၢ်လၢအါဘၣ်နီၤ, ဒ်သိးဖဲလၢညါတဘးခံပျံၤသၢပျံၤဒုး မၤသးမၤသံအီၤအိၣ်ကယီယီလီၤယ့ၢ်တဲဝဲ. အဖဲတဘိၣ်န့ၣ်လီၤမၢ်တဲဝဲ. အဖဲတဘိၣ်န့ၣ်လီၤမၢ်လီၤန့ၣ်ဒီး ပှၤဃုကးဒံၣ်ဖိဒီးတကျၢၤဒီးယ့ၢ်ဘၣ်တဲဝဲ. တဘျီန့ၣ်နၤ တဲလိာ်သးဘၣ်နၢ်ဘၣ်နၢ်ဟဲထီၣ်ဝဲန့ၣ်တဲဝဲ. ဟဲထီၣ်အိၣ်ခံဂၤသၢဂၤဒီးယ့ၢ်နီၤ ဟဲတဘျီဃီလၢဖါတၢ်ဒုးအီၤတဲဝဲ. ပှၤတမ့ၢ်ဝဲနၤဖိဒိၣ်သရၣ်တနံၤညါဒီး ဒွးန့ၢ်ယၤ သးတၢ်ဘိၣ်တဘိၣ်လီၤမၢ်ဒီး မ့ၢ်လဲၤလီၤမၢ်ဒ်လဲၣ်မးန့ၣ် တဲတဘၣ်ဘၣ်နၤ. သံလီၤသံလီၤ ဟဲသုးဘူးသးလံနီၤ. ဖါတၢ်ဒုးန့ၣ် ဖီၣ်လီၤဝဲဒၣ်ဖါတံၢ်အခိၣ်သၣ်ဃံန့ၣ် ဘံၣ်လီၤမဲာ်ကွံာ်တဲဝဲ. တဘျီန့ၣ်နၤ တဲဝဲအပှၤ အဝဲပာ်ဒ့ၣ်ပာ်ကမၣ်နဖိတဂ့ၤ နဖိလၢ အဝဲၢ်ကိတဂၤန့ၣ်မ့ၢ်နီၤ. သနာ်က့ပာ်ခူသူၣ်နတၢ်နီၤ ခူၣ်လီၤဘၢတၢ်ဖဲနဟံၣ်ဖီလာ်န့ၣ် ခူၣ်လီၤဝဲဒၣ်ဖဲနဟံၣ်ဖီလာ်န့ၣ် အိၣ်ဒီးသ့ၣ်ထီၣ်တထီၣ် နဟံၣ်ဖီလာ်န့ၣ် သ့ၣ်ထီၣ်တထီၣ်န့ၣ် မၤသးဟဲမဲထီၣ်ကယီကယီတဲဝဲ. နကွၢ်ဝဲဖဲန့ၣ် နခူၣ်ဖဲန့ၣ် တၢ်ဘိၣ်တဘိၣ်န့ၣ်အိၣ်ဖဲန့ၣ်လီၤတဲဝဲ မုၢ်ဂၤဖါတံၢ်တဲဝဲ. အပှၤကမ့ၢ်ဧါဒီးဖိဒိၣ်ဒၣ်အံၤ မ့ၢ်လီၤမ့ၢ်လီၤတဲဝဲ. တဘျီတဘျီဒီး ဘၣ်တဲလၢဖုန့ၣ်နီၤ ဖါတံၢ်ခံဂၤန့ၣ်က့ၤ ဒီးမါန့ၣ်နီၤ က့ၤခူၣ်ဝဲဒီးတၢ်အိၣ်ကဲဃဲၤဒီးယ့ၢ်တဲဝဲ ထူဘိၣ်တဘိၣ်. အပှၤထံဆၣ်နၤဧၢ, ဖိဒိၣ်ခွါဖါတၢ်ဒုးဂၤဒွးတၢ်ဖးတီတဲဝဲ. လၢခံဘျီန့ၣ်နီၤ ပှၤယံာ်ထီၣ်ယံာ်လီၤဖါတၢ်ဒုး ဖါတၢ်ဒုးနီၤ ပှၤကိးလူၤကိးဃီၤက့ၤလၢသရၣ်ဖါတၢ်ဒုးဒ်န့ၣ်လီၤတဲဝဲ. တယံာ်တမီၢ်ဘျီန့ၣ်နီၤ လၢခံဘျီန့ၣ် ပှၤသးပှၢ်ဟဲထီၣ်တဂၤတဲဝဲ. ပှၤသးပှၢ်တမ့ၢ်လၢသးပှၢ်ထဲန့ၣ်တၢ်ဘၣ်မ့ၢ်နီၤ သနာ်က့န့ၣ် အဝဲန့ၣ်မၤသးအဝဲ အပျဲၢ်ပာ်တဂၤခံဂၤဒီးယံာ်နီၤ ပှၤကညီလၢဟးဃုဝဲ ပကတဲမ့ၢ်နီၤ တၢ်ထူးတၢ်တီၤပ့ၢ်စံဟီနီၤ မ့ၢ်အိၣ်ဖဲလဲၣ်အိၣ်ဖဲလဲၣ်နီၤ မၤဝဲဒီးတၢ်အူတၢ်ပီတဲဝဲ. ပှၤတဘျီန့ၣ်နၤ ဟဲထီၣ်တဘျီဃီလၢဖါတၢ်ဒုးန့ၣ်တဲဝဲ. ပှၤသရၣ်သု သရၣ်ဖးဒိၣ်သုတဲဝဲ ပှၤဒီးပျဲၢ်ခံဂၤန့ၣ် ဆ့ၣ်နီၤကျိးကျိးကျါနၤ တၢ်ဖးဒိၣ် တၢ်ဖိဒိၣ်နီၤ ကွၢ်နၤဒုးညါဘီဘီဖိလီၤ ဒွးတၢ်တီနီၤ ပှၤနမ့ၢ်သရၣ်ဖးဒိၣ်ဒီတဂၤညါနၤ. ဖါတံၢ်ဒုးဂဲၤလဲၤလိာ်ဂဲၤတန့ၢ်ဘၣ်နီၤ အဝဲတိစၢၤမၤစၢၤဝဲဖါတံၢ်တဘျီဝဲဘၣ်ကသ့ညါဒီး ဖါတၢ်ဒုးန့ၣ်ကွၢ်လီၤသ့ၣ်ညါဝဲလီၤ ဖါတံၢ်ဂၤဟဲန့ၣ် တမ့ၢ်ဟဲဂ့ၤဟဲဝါဘၣ်. ဟဲဃုသ့ၣ်ညါနီၤ ဒ်သိးပကတဲမးနီၤ တၢ်ကစူၤကစၢ် ပှၤခူၣ်လီၤဘၢတၢ်ထူးတၢ်တီၤ ဒ်သိးလီၢ်ကီဝဲတၢ်ထူးတၢ်တီၤသ့ၣ်တဖၣ်န့ၣ်လီၤနီၤ. တဘျီန့ၣ်နၤ ဖါတၢ်ဒုးန့ၣ် တဲထီၣ်ဝဲယံာ်ဘၣ်မၤစၢၤနၤမးတလဲၣ်နၤဖုတဲဝဲ. တမ့ၢ်ဘၣ်နၤ ကိးလၢဖုသ့ၣ်နံၤလီၤ ဖါတံၢ်သ့ၣ်နံၤလီၤ. နာ်က့သ့ၣ်န့ၣ် လၢတဝီလၢ်ခီထံကျိဝၣ်ခီ န့ၣ်ဒီးပှၢ်ဖိတဘ့ၣ်န့ၣ် လီၤတဝးကျဲန့ၣ် အိၣ်ဒီးသ့ၣ်ဖးဒိၣ်ဖဲန့ၣ်ခိၣ် တၢ်ထူးတၢ်တီၤအိၣ်ဖဲန့ၣ်တကတံၤမးနီၤ. တၢ်ထူးတၢ်တီၤအိၣ်ဖဲတကတံၤန့ၣ် သနာ်က့နၤ နမ့ၢ်လဲၤဒုးဘၣ်ဒီးကန့ၢ်လီၤ. နမ့ၢ်တလဲၤဘၣ်ဒုးတန့ၢ်ဘၣ်. သးဂဲၤလဲၤလိာ်ဒီးတၢ်အူတၢ်ပီ သးတၢ်သ့တၢ်ဘၣ်နာ်က့သ့ၣ်န့ၣ် သးမၤတန့ၢ်ဘၣ်. အဝဲဒီးမ့ၢ်သ့မ့ၢ်ဘၣ်ဒီးတိစၢၤမၤစၢၤကွၢ်ဖါတံၢ်ဘျးအိၣ်ဘၣ်လဲၣ်. ဖါတံၢ်ဟ့ၣ်လီၤနၤတဝး ဖါတံၢ်ဟ့ၣ်တဝးတဲဝဲ. ပှၢ်တဘျီန့ၣ်နၤ ဖါတၢ်ဒုးန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ. အပှၤသ့ဘၣ် ဖါတံၢ်တၢ်ဂ့ၢ်တၢ်ကျိၤ ယအဲၣ်ဒိးတဲနၤဒ်အံၤနီၤ, ဖါတၢ်ဒုးန့ၣ် စံးပၠးဝဲတတီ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 ဘျီန့ၣ်, ဝံၤဒီးဖါတံၢ်ဒီးသရၣ်ဖုသးပှၢ်န့ၣ် ကနၣ်ထံတၢ်မဲာ်ကျိၤထီၣ်မးယ့ၢ်လီၤ. ပှၤမၤသးဝဲကိၢ်ထီၣ်ဖးလီၤတၢ်တဘျၢလၢၤဘၣ်နၤဧၢ, ပှၤတဘျီန့ၣ်နၤ တဲထီၣ်ဝဲပျဲၢ်န့ၣ် ကဲဖျီဖျီတဝဲ, ကဲဖိဒိၣ်မ့မ့ၢ်ဒ်န့ၣ် ဖါတံၢ်က့ၤလီၤနီၤ ဖုက့ၤလီၤတဝဲ ကံၣ်လီၤကျီကျီကျီကျါဒီးပျဲၢ်ခံဂၤန့ၣ်နၤ ထိၣ်လီၤကိၢ်ဖဲတဝီလီၤဂီၢ်န့ၣ် ဖျီလီၤတဝဲ, မ့ၢ်တုၤဖဲလဲၣ်တုၤဖဲလီၤတဲတဘၣ်ဘၣ်. တဘျီန့ၣ် တဝီသးပှၢ်ဒီးပှၤန့ၣ် ပၢထီၣ်လံနၤဧၢ, ဧၢဖိဒိၣ်, ဧၢဖိဒိၣ်, အိၣ်လီၤမုာ်နၤဖါတံၢ်နၤဖဲတဝဲ, အပှၤမိၢ်ကီၢ်လီၤဂာ်သရၣ်လိၤလိၤဘၣ်လိၤလိၤ ဟဲထီၣ်ဖဲနဟံၣ်ပူၤအိၣ်တဂၤခံဂၤဒီး, ဟဲထီၣ်ထီၣ်ဖါတံၢ်တၢ်ဂ့ၢ်တၢ်ကျိၤ အဲၣ်ဒိးတဲနၤဒ်အံၤနီၤ, ခဲန့ၣ်ဖါတၢ်ဒုးန့ၣ် တဲပၠးဝဲနီၤ ပှၤသ့ၣ်တဖၣ်ဟဲဃုဝဲတၢ်ထူးတၢ်တီၤလၢနီၢ်ဖီ, အမိၢ်အပၢ်ခူၣ်လီၤပာ်ဝဲသ့ၣ်တဖၣ်န့ၣ်ဒီး အနီၢ်ကီၢ်န့ၣ်မၤဝဲတန့ၢ်ဘၣ်. အဝဲမၢယလဲၤမၤစၢၤအီၤဒ်န့ၣ်လီၤဖါတံၢ်, သနာ်က့တၢ်သ့ၣ်တဖၣ်န့ၣ် မ့ၢ်ဒၣ်ပှၤတူာ်ပှၤတၢ်နီၤ ပှၤကစၢ်အိၣ်ဒီးကစူၤကစၢ်အိၣ်ခိးဝဲအိၣ်ဒၣ်ဝဲ, မၤပံၤပူၤတဂ့ၤ, အဝဲအဲၣ်ဒိးလိၣ်ဘၣ်ဝဲတၢ်သ့ၣ်တဖၣ်န့ၣ်နီၤ အဲၣ်ဒိးလၢယလဲၤမၤစၢၤအီၤ သးဒုးသးတမၤစၢၤအီၤဘၣ်တဝဲ. ပှၤတဘျီန့ၣ်နၤဧၢ, ပကတဲမးနီၤ တဝီသးပှၢ်န့ၣ်နၤ သ့ၣ်ညါဝဲဒ်န့ၣ်လီၤဒီး, တဲထီၣ်ဝဲန့ၣ် အဝဲဒုးဘၣ်ပလီၢ်သးဖိဒိၣ်ဧၢ, ပှၤဝၤသီနုာ်လီၤပတဝီပူၤလံတဝဲ, တၢ်ဂ့ၢ်တၢ်ကျိၤန့ၣ်ဒ်န့ၣ်ဧါဖါတံၢ်, ပှၤမၤတၢ်ဂ့ၤတၢ်ဝါလီၤကဘၣ်ကိၢ်ဘၣ်ဂီၤတဂ့ၤ. တဘျီန့ၣ်တဝီသးပှၢ်ဒီးပှၤန့ၣ်က့ၤလီၤနီၤ, ဖါတၢ်ဒုးန့ၣ်တနံၤန့ၣ်နီၤ ခဲန့ၣ်နၤ အီၣ်မ့ၤအီထံမတၤဝံၤဘၣ်တၢ်နါဖဲလီၤမံလီၤတဝဲ. ပှၤမံလီၤနၤဧၢ, ပှၤဟဲထီၣ်ဝဲသူသူဖျါခံဂၤတဝဲ, ပှၤဟဲထီၣ်ဝဲသူသူဖျါခံဂၤန့ၣ်နီၤ, ပှၤမ့ၢ်စီၤသူဂၤမ့ၢ်စီၤဝါဒုးတဲတဘၣ်အီၤတဝဲ, မၤသးကၠီဒီးပျံၤကစၢထီၣ်ဝဲဖါတၢ်ဒုးမူနီၢ်လီၤယလီၤတဝဲ. သနာ်က့တဘျီန့ၣ်နၤဧၢ, လီၤဂာ်မးဒ်သိးအဝဲသ့ၣ်န့ၣ်နီၤ လီၤဃံၤလီၤတဝဲ, လၢလီၤဃံၤကိးပသူဝဲဒ်န့ၣ် ဖါတၢ်ဒုးတနီၤသးတဝဲ, ဖါတၢ်ဒုးနီၣ်လီၤန့ၣ် နၤလီၤဃံၤကိးပသူဖုလီၤန့ၣ် အ့ဟ့, ဒီးပှၤတဂၤဟံၣ်ပူၤဒီးဂုၢ်လဲၤလဲၤကလီၤ ဂုၢ်သီလဲၤလဲၤတဝဲ. ပှၤခံဂၤန့ၣ် ဖုလီၤမၤကျီကျီကျါကျါနၤဧၢ, ထိလီၤကိၢ်လီၤန့ၣ် က့ၤလီၤကံၣ်ဖဲတဝီလၢ်ဂီၢ်န့ၣ် ပှၤဒူဖိတဝီလူၤလီၤယလီၤဝဲ, ပှၤဒူဖိတဝီလူၤမးပလူၤပလါလူၤချုးဘၣ်တဝဲ, ပှၤဒူဖိတဝီဝဲလူၤချုးဘၣ်လီၤန့ၣ်ဒီး ပှၤတဘျီန့ၣ် ပှၤဒူဖိတဝီတဝီသးပှၢ်န့ၣ်နၤဧၢ, တၢ်သီၣ်တၢ်သဲကဲထီၣ်သးခီၣ်ထံးခီၣ်ဘိန့ၣ် လၢဖါတၢ်ဒုးဟံၣ်အီၤတဝဲ. လဲၤကွၢ်ဘျီန့ၣ် ဝ့ၢ်ဖါတၢ်ဒုးဟံၣ်ဖဲလါမ့ၢ်ဂ့ၤ ဟံၣ်ပူၤမ့ၢ်ဂ့ၤနၤ ဂုၢ်သီလဲၤလဲၤနၤဧၢ, ဂုၢ်သီမဲာ်သၣ်ချံအိၣ်မးဂီၤအိၣ်နၤ ဃိသၣ်ခံကရၢဒါတဝဲ. ပှၤတဘျီန့ၣ် ဖါတၢ်ဒုးန့ၣ် ဆ့ၣ်နီၤနးဖဲဃဲဃဲနၤ ဝ့ၢ်ပှၤဒူဖိတဝီသ့ၣ်ညါထံၣ်ဝဲဒၣ်ဒီတဝီန့ၣ်ဝဲ. အ့ဟ့ဒီးဖျီ ဖိဒိၣ်ဖါတၢ်ဒုးန့ၣ် ဟံၣ်ပူၤဒီးဂုၢ်သီလဲၤလဲၤကလီၤ, ဟံၣ်ဖဲလါဒီးကလီၤကလီၤ ကလဲၤထီၣ်တကိးနၤဒီး ပှၤတဘျီန့ၣ် ဖါတၢ်ဒုးန့ၣ် ကဲထီၣ်နးဖဲလီၤန့ၣ် တဲထီၣ်ဝဲဂုၢ်သီသ့ၣ်တဖၣ်န့ၣ်, ကဲကဲ ဖိသ့ၣ်လံၤသ့ၣ်ဒ့ တီၢ်ပြံပြါက့ၤသးနီၤ, အဝဲတဝီသးပှၢ်ကအိၣ်သကိးသးတဝဲ. ပှၤတဘျီန့ၣ် ဂုၢ်သီသ့ၣ်တဖၣ် အိၣ်ယံာ်ယံာ်လီၤမၢ်တဘိခံဘိ, ယံာ်ယံာ်လီၤမၢ်တဘိခံဘိလီၤဒီး တီၢ်ပြါသးလီၤမၢ်လၢပျီတဝဲ. အပှၤတဘျီန့ၣ် တဝီသးပှၢ်န့ၣ်နၤဧၢ ဟံၣ်ဖိဒိၣ် လဲၤထီၣ်ဘူးဧါဒီး, လဲၤထီၣ်ဘူးလီၤဖါတံၢ် ဘၣ်နီတမံၤလီၤတဝဲ. လဲၤထီၣ်ကျီကျီကျါကျါလီၤနၤ ဆ့ၣ်နီၤနၤ, ဒီးဖျီမတၤဒုးကဲထီၣ်သးလီၤဒၣ်အံၤ, ဟံၣ်ပူၤဒီးဂုၢ်လဲၤလဲၤ ဟံၣ်ဖဲလါဒီးဂုၢ်လဲၤလဲၤ, ဒီးနၢ်ဟူဒီးနဟံၣ်ပူၤဒီးတၢ်သီၣ်တၢ်သဲနၤ, မ့ၢ်ဒၣ်ပှၤအၢပှၤသီလီၤ ဖါတံၢ်နီၤ, အဝဲသ့ၣ်န့ၣ်မၤဒၣ်ဝဲ ခါဆူညါန့ၣ် ကထံၣ်ဘၣ်ဝဲလၢ်လီၤ. နသုလူၤမဲာ်ချံနာ်က့သ့ၣ်န့ၣ်နီၤ မၤအီၤနီတမံၤတဂ့ၤ ပျၢ်က့ၤအီၤဟီ သနာ်က့န့ၣ်နၤ တၢ်ဒဲးဘးတကစၢ်န့ၣ် ခဲကိာ်န့ၣ်ကတုၤတၢ်တၢ်အဝဲသ့ၣ်လီၤတဝဲ. ပှၤတဘျီန့ၣ် မ့ၢ်ဘၣ်တဲလၢဖုန့ၣ်နီၤ ဖါတၢ်ဒုးန့ၣ်နီၤ စးထီၣ်ဖဲန့ၣ်နၤ အိၣ်တနံၤဘၣ်တနံၤ တသီဘၣ်တသီတဝဲ. ပှၤလၢခံဘျီန့ၣ်နီၤ ဘၣ်ဃးလၢတၢ်အူတၢ်ပီသရၣ်တဂၤန့ၣ်တဝဲ အဝဲန့ၣ်လီၤမၢ်တတဲာ်တတီၤဖိယံၤနီၤ. လၢခံဘျီန့ၣ်နၤ ဟဲထီၣ်ဝဲဒီးနၤ ပှၤကူတၢ်ကၤတၢ်ဝါဒီးယ့ၢ်လီၤတဝဲ ဖုသးပှၢ်ဒီးယ့ၢ်လီၤ. သနာ်က့န့ၣ်နၤ မၤသးဒ်သိး ပကတဲမးနီၤ စယၤယံၢ်လိၤလိၤဘၣ်လိၤဒီးယ့ၢ်လီၤတဝဲ. ဟဲထီၣ်အိၣ်သကိးဝဲဖါတၢ်ဒုးနီၤ တဲနၢ်ပၢၢ်ဝဲလၢအဝဲဒၣ် ကလဲၤဟံးန့ၢ်ဝဲတၢ်ထူးတၢ်တီၤခါန့ၣ်နီၤ တဲဝဲဖါတၢ်ဒုးဒ်လဲၣ်. ကဲ အဝဲအံၤဖိဒိၣ်ဧၢ နဲနမၤသ့နီၤ နမၤတၢ်ဘၣ်နအိၣ်ဒီးတၢ်သ့တၢ်ဘၣ်လီၤ. ဘၣ်ဃးလၢတၢ်ထူးတၢ်တီၤဖဲအံၤ အဝဲဒၣ်ဖုသးပှၢ်လၢညါ ဟဲထီၣ်အိၣ်သကိးနၤတဘျီလံ. ကလဲၤခူၣ်က့ၤဝဲဘၣ်ဃးလၢတၢ်ထူးတၢ်တီၤသ့ၣ်တဖၣ်န့ၣ် မ့ၢ်သ့မ့ၢ်ဘၣ်န့ၣ် လဲၤတိစၢၤမၤစၢၤကွၢ်တဘျီဖိ. အဝဲဒီးမ့ၢ်န့ၢ်လီၤဒီး ပကမၤဘူၣ်မၤဘါက့ၤမးနီၤ. ပှၤလၢအိၣ်ခိးတၢ်သ့ၣ်တဖၣ်န့ၣ် ဘၣ်သ့ၣ်န့ၣ် က့ၤကျဲတဘၣ်ဝဲ လဲၤကျဲတဘၣ်ဝဲ ကဘၣ်အိၣ်ဖဲန့ၣ်လီၤ. ပှၤတဘျီန့ၣ် ဖါတၢ်ဒုးန့ၣ် တဲဝဲတညီဘၣ်မးနီၤ. အဝဲသ့ၣ်န့ၣ် တမ့ၢ်လၢကဲထီၣ်ဝဲတၢ်တဂ့ၤတဝါဘၣ်, အိၣ်ခိးဝဲတၢ်ထူးတၢ်တီၤလဲၤတဘၣ်က့ၤတဘၣ်ဒ်န့ၣ်တမ့ၢ်ဘၣ်. အဝဲသ့ၣ်န့ၣ် အပတီၢ်ထီန့ၢ်ပှၤဒံး ကဲထီၣ်ထူကစၢ်စ့ကစၢ်လံ. အိၣ်ဝဲတၢ်လီၢ်တၢ်ကျဲဖဲန့ၣ် အိၣ်ခိးဝဲထူအိၣ်ခိးဝဲစ့လီၤ. ဘၣ်မနုၤအဃိလဲၣ် သုမၤတန့ၢ်ဘၣ်မးနီၤ. နသုဂုာ်ကျဲးစၢးမၤဖဲလဲၣ်မၤနာ်က့သ့ၣ်န့ၣ် ခဲကိာ်န့ၣ် ကကဲထီၣ်သုတၢ်သံတၢ်ပှၢ်လီၤ. အပှၤဖုသးပှၢ်ကူတၢ်ဝါတဂၤန့ၣ် ကဲထီၣ်မၤရီနီၤ. ဆဲးထူလီၤမၤခီၣ်ဖဲ ဖါတၢ်ဒုးမဲာ်ညါန့ၣ် ခါခါ, ဖိဒံဖိသၣ်ဒီးဃုတၢ်ဂ့ၤတၢ်ဝါလၢပလီၢ်ခံဒံးဒီး တၢ်အိၣ်မူဒီးကသ့ကဘၣ်ညီဒ်သိးပှၤဒုး အပတီၢ်ကအိၣ်ဝဲလဲၣ်နၤ. ကဲကဲကဲ ဖိသ့ၣ်လံၤသ့ၣ် တီၢ်ပြၢသးတီၢ်ပြၢသးတဲဝဲ, စံၣ်လီၤကျီကျီကျါကျါနၤဧၢ, တဝီသးပှၢ်ဘၣ်သဂၢၢ် တဝီသးပှၢ် တဝီသးပှၢ်ကိးနာ်က့သ့ၣ်တကျၢၤလီၤဘၣ်တဲဝဲ. ဒ်သိးပှၤယီၤနၤန့ၣ် က့ၤလီၤကဒၢကဒၢကဒၢဒီး ဖဲတဝီန့ၣ်ဃဲလီၤမးတဲဝဲ ဖးတၢ်ဒုးန့ၣ်သ့ၣ်ညါဝဲလီၤနီၤ ကဲတဝီသးပှၢ်ဧၢ ဟဲထီၣ်ဟဲထီၣ်တဲဝဲ တဝီသးပှၢ်ဒီးပှၤဒူတဝီဒီး ကးထံၣ်ထီၣ်ဒီးဖးတၢ်ဒုးတဲပျးဝဲနီၤ ဟဲဃံတၢ်ထူးတၢ်တီၤလီၤတဲဝဲ လၢခံဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ် တဲဝဲ တယံာ်တမီၢ်လီၤန့ၣ် နၢ်ဟူလံအပရၢပစၢၢ်န့ၣ်တဲဝဲ နၢ်ဟူအပရၢပစၢၢ်ဒ်လဲၣ် တဲဝဲဒၣ် ဖုဝါနီၤ ဒ်သိးဆဲးဂ့ၤသးတဂၤန့ၣ် ဒီးသရၣ်တၢ်အူတၢ်ပီလၢညါတဂၤ ဒီးပျဲၢ်ခံဂၤန့ၣ်တဲဝဲ ပျံၤဒီးတအိၣ်လၢၤ မဲာ်ချံဒီးတအိၣ်လၢၤနီၤ ပှၤဒူတဝီထံၣ်ဝဲဒၣ်လၢထံကျိနံၤတဲဝဲ သံတဂၤ တဂၤတဂၤနီၤ သံန့ၣ်လီၤဂာ်အုၣ်လၢအုၣ်လါ ပျံၤတအိၣ် မဲာ်ချံတအိၣ်တဲဝဲ တုၤလၢခံပှၤဒူဖိတဝီသ့ၣ်တဖၣ်န့ၣ်နီၤ ဟဲထီၣ်တဲကျၢၤဘၣ်က့ၤဝဲတဝီသးပှၢ်တဲဝဲ ဒီးဖးတၢ်ဒုးန့ၣ်မ့ၢ်နီၤ ဖးတၢ်ဒုးန့ၣ်သ့ၣ်ညါဝဲလံ အဝဲတၢ်ဒဲးဘးတုၤအိၣ်ဝဲသ့ၣ်လံနီၤ ကူၣ်ထီၣ်ဖးလီၤတၢ်လၢ တၢ်ကစူၤတၢ်ကစၢ်အဂ့ၤအဝါဖီခိၣ်တလိၤဘၣ်န့ၣ် တၢ်ဂဲၤဝဲသ့ၣ်လီၤဒီး ပှၤဖးတၢ်ဒုးန့ၣ် အိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ်နၤ ဘၣ်ဘျီဘျီန့ၣ်နၤဧၢ အလၢာ်လီၤန့ၣ် ကပီၤကပြၢပာ်ဝဲ ဝ့ၢ်ဒီးပှၤကွၢ်ဝဲဖးတၢ်ဒုးဟံၣ်ပူၤဒီးတၢ်ကပီၤဂၤအံၤနၤဧၢ လီၤဂာ်မုၢ်ဆါခီန့ၣ်တဲဝဲ ပှၤလဲၤကွၢ်လီၤန့ၣ် လီၤပံာ်ကယီကယီကယီနီၤ ဖးတၢ်ဒုးပာ်ဝဲဖုလၢမလဲၣ်လၢပယါစ့ၢ်ကီးန့ၣ်ဝဲ ပှၤယံာ်ထီၣ်ယံာ်လီၤနၤ ပှၤနၢ်ဟူဝဲဖးတၢ်ဒုးန့ၣ် အလၢာ်အိၣ်တဖျၢၣ်နီၤ လၢာ်ပံလၢာ်ကျၢၤနီၤ မ့ၢ်လၢာ်လၢာ်လၢအိၣ်ဝဲစိကမီၤတဲဝဲ ယံာ်ထီၣ်ယံာ်လီၤလၢခံလီၤသထ့ဖးဒိၣ်တဂၤဒီးယ့ၢ်တဲဝဲ ကၠီပှၢ်တဲဝဲ အိၣ်ဒီးအပျဲၢ်အိၣ်ဒီးကသ့ၣ်ကဆီမူနီၢ်နီၢ်တဲဝဲ ဟဲထီၣ်ဃ့ပှ့ၤဒၣ်ဖးတၢ်ဒုးအလၢာ်ပံလၢာ်ကျၢၤလၢနီၤ သနာ်က့န့ၣ်တဲဝဲ ဖးတၢ်ဒုးတဆါဘၣ်နီၤ ဖးတၢ်ဒုးတဆါဘၣ်လၢခံဘျီန့ၣ်နၤ ကူၣ်ထီၣ်ဖးလီၤတၢ်ဒုး ငါဝဲအပျဲၢ်ဒီးကျိၣ်ဒီးစ့မ့ၢ်နီၤ ပှၤတဂၤလၢလၢဒုးမ့ၢ်န့ၢ်ဒုးမူနီၢ်လီၤ ပှၤကညီလၢမၤဝဲလၢလၢမ့ၢ်န့ၢ်တဂၤန့ၣ် ကွၢ်လၢတၢ်ထူးတၢ်တီၤနီၤ ကျိၣ်ဖိစ့ဖိ သနာ်က့န့ၣ် သးခံလီၤလီၤတဲဝဲ ပှၤတဘျီန့ၣ်နၤဧၢ ဘၣ်တဲလၢဖုၣ်န့ၣ်နီၤ မုၢ်နၤခီနၤဧၢ ဟဲလီၤနၤ တၢ်န့ၣ်ကထီၣ်ဟုၣ်ဝဲဒၣ်လၢာ်လၢဖးတၢ်ဒုးပာ်ဝဲဖျၢၣ်န့ၣ်ဝဲ ဟဲထီၣ်ဒီးတုၤဒီးဘၣ်န့ၣ် နၤဂုၢ်သီလဲၤလဲၤနၤဧၢ ခိၣ်သၣ်ဃံဂီၤပာ်တဲဝဲ မဲာ်သၣ်ချံဂီၤပာ်နၤဧၢတဲဝဲ ဝ့ၢ်ညိမးကျိကျိကျါကျါကျိကျိကျါကျါနၤဧၢ ပှၤတဘျီန့ၣ်က့ၤလီၤတဲကျၢၤဘၣ်သထ့န့ၣ်နၤ သထ့အအိၣ်တဝီဃၢၤဒီးပျဲၢ်တဝီလီၤယ့နၤ ပှၤလီၤကီလၢလၢဖးဒိၣ်ညါတဲဝဲ တဘျီန့ၣ်နၤ တဲထီၣ်ဝဲအပှၤသံကွၢ် မၤန့ၢ်ဘၣ်ပှၤတဂၤဒုး က့ၤလီၤက့ၤလီၤ အပှၤလဲၤတတုၤဟံၣ်ဒီးနၤ ဂုၢ်သီလဲၤလဲၤနၤဧၢ ခိၣ်သၣ်ဃံဂီၤပာ် မဲာ်သၣ်ချံဂီၤပာ်န့ၣ်တဲဝဲ အ့ဟ့ၣ်ခွံလၢအမ့ၢ်ဒီး အမ့ၢ်မ့ၢ် နမ့ၢ်လဲၤလဲၤ မ့ၢ်သးဒုးသးတလဲၤလၢၤဘၣ်တဲဝဲ လၢခံလီၤဒီး သ့ၣ်ကွၢ်သ့ၣ်ညါဝဲလၢ ပကတဲမးနီၤလၢလၢန့ၣ် မ့ၢ်ဝဲဒၣ်ထံးတၢ်ဒီးဖးတၢ်ဒုးလီၤမးနီၤ တထံးတၢ်ဒီးပှၤညီနီတဂၤဘၣ်တဲဝဲ လၢခံလီၤဒီးကစၢ်န့ၣ်နီၤ သ့ၣ်ညါပီၢ်ယၢ်လီၤသးလီၤန့ၣ် ဟဲဃ့ဝံသးစူၤဝဲဒၣ်ဖးတၢ်ဒုးနီၤ တဘျီဖးတၢ်ဒုးန့ၣ် ပျၢ်ဝဲသ့ၣ်တၢ်ကမၣ်လီၤတဲဝဲ ဖးတၢ်ဒုးန့ၣ်လၢခံလီၤနီၤ တချုးလၢအဝဲန့ၣ်နီၤ ဃုက့ၤဝဲတၢ်ဂ့ၤတၢ်ဝါလၢပှၢ်ပူၤဒံးဘၣ်န့ၣ် ကၠီၤကၠံန့ၣ် ဒုးမံမီၢ်တဘျီဒီး နကဘၣ်ဃုက့ၤတၢ်ဂ့ၤတၢ်ဝါလီၤ တၢ်ဆၢကတီၢ်ဘၣ်လံမးနီၤ လၢခံလီၤဒီး အဝဲမံမီၢ်ဝဲဝံၤလီၢ်ခံ တချုးဝဲဃုဝဲဒၣ်တၢ်ဂ့ၤဒံးဘၣ်န့ၣ် အဝဲန့ၣ်နီၤ မံမီၢ်ဝဲနီၢ်ဖီတဘျီနီၤ နီၢ်ဖီဟဲဒၣ်န့ၣ် ကူတၢ်ကၤတၢ်ကပြုၢ်ကပြီၤနီၤ တလီၤဂာ်ဒ်သိး ပှၤကညီမုၢ်ဆ့ၣ်မုၢ်ဂီၤဘၣ်တဲဝဲ လီၤဂာ်ဒ်သိးသထ့သ့ၣ်ခိၣ်ဝၣ်ဘိဖိမုၣ်လၢကူတၢ်ကၤတၢ်နီၤ ဒီးထံခွံၣ်ထူသ့ၣ်ကိးဘိလိၤဖဲထူတဘျံးဒိၣ်မးတဲဝဲ တဲထီၣ်ဝဲဖးတၢ်ဒုးဒ်လဲၣ် ကၠီဧၢ အဝဲဒီးဒ်သိးကၠီၤကၠံတဖၣ်ဒီးဘၣ်လီၤနၤန့ၣ် ဃုက့ၤတၢ်ဂ့ၤတၢ်ဝါလၢသ့ၣ်ပှၢ်ပူၤနီၤ နီၢ်ဖီန့ၣ် ဒုးမံမီၢ်ညါလၢခံဘျီဒီး ဖးတၢ်ဒုးန့ၣ် တဲကျၢၤဘၣ်က့ၤဝဲဒၣ်တဝီသးပှၢ်ပှၤဒူဖိတဝီဖိတဲဝဲ လၢခံဖးတၢ်ဒုးန့ၣ်နီၤ ကၠီၤထီၣ်ဝဲတၢ်ဘိၣ်တၢ်စၢၤတဘျီန့ၣ် ဝံထီၣ်ဝဲဒီးအလၢာ်ဖျၢၣ်နီၤ ကၠီၤထီၣ်သီခါဖဲတပျံၤန့ၣ် ထီၣ်လၢမုၢ်ထီၣ်တခီလီၤ ဖးတၢ်ဒုးန့ၣ် စးထီၣ်ဝဲဖးတၢ်ဒုးန့ၣ်နီၤ အဝဲန့ၣ်တဲဝဲလီၤမၢ်ဝံၤလီၢ်ခံန့ၣ် ပှၤဃုပရၢပစၢၢ်ဒီးပှၤထံၣ်လၢၤဘၣ်နီၤ မ့ၢ်သံဧါမ့ၢ်မူဧါ မ့ၢ်လဲၤဖဲလဲၣ်က့ၤဖဲလဲၣ် ဘၣ်နီၢ်နီၢ်တဲပှၤဝဲဒုးထံၣ်က့ၤဝဲဒၣ်တၢ်သူတၢ်ပိၤနီၤ က့ၤအိၣ်က့ၤလၢတၢ်သူတၢ်ပိၤအဒိတဝီဒီးတဲတဘၣ်ဘၣ်မးနီၤ OK ဒီပုၢ်ဒီဝဲၢ်နီၤ ဖးတၢ်ဒုးဒီးအလၢာ်ပံလၢာ်ကျၢၤအံၤ ကတၢၢ်ဝဲဖဲလီၤ ဒီပုၢ်ဒီဝဲၢ်နီၤ သနာ်က့တၢ်တဲလၢအံၤနၤ ပှၤဆၢန့ၣ်အိၣ်တုၤဝဲဖဲလီၤနီၤ တနံၤညါလီၤတူၢ်လီၤဆီအိၣ်ဒီးမ့ၢ်အိၣ်ဒီးပှဲၤလီၤ တဲဒၣ်မ့ၢ်လီၤတူၢ်လီၤတဲာ် မ့ၢ်ဘုတံၢ်ဘုတၢ် လဲၤသးမ့ၢ်ဘျ့တစီဒီး ဃ့ဝံသးစူၤအဒိတၢ်ဖိကိးနံၤဂီၢ်ဂၤဒဲး မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ် မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.